ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. ဒီးတချုးလၢလဲၤလၢတၢ်တဲဒံးဘၣ်န့ၣ်နီၤ, အဲၣ်ဒိးသကွံကညးဃ့ဝံသးစူၤဘၣ်စ့ၢ်ကီးမိၢ်ပၢ်ဒီပုၢ်ဒီဝဲၢ်ဒ့မုၣ်ဒ့ခွါမုၢ်ဂၢ်ဖါတံၢ်လၢပှၤသီသီဖိလၢ မၢနုာ်လီၤကနၣ်ဘၣ်စီၤဟ့ၣ် Karen Story သ့ၣ်တဖၣ်န့ၣ်နီၤ, ဝံသးစူၤဟ့ၣ်ဂံၢ်ဘါစ့ၢ်ကီးလၢ subscribe ဒီး ဒီးသုတံၤဖိသကိး သုတံၤဖိသုသကိးဖိလၢကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ်နီၤ, သုဆှၢန့ၢ်ဘၣ်ဆူ သုတံၤဖိသုသကိးဖိန့ၣ်သ့စ့ၢ်ကီးန့ၣ်လီၤ. ဒီးအဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ, ဒီးတၢ်တဲတယုၢ်န့ၣ်နီၤ ဘၣ်ဃးဝဲဒၣ်လၢ ဖုထီ, ဖုထီ, ဖုထီဒီးအလံၤခွါစီၤဃုမုၣ်န့ၣ်လီၤ. အဃိန့ၣ်ဒုးဘၣ်ဃးလၢပှၤဒီဖုလံၤခံဂၤအံၤအဂ့ၢ်အကျိၤဒုးကမၤသးဒ်လဲၣ်ဒီပုၢ်ဒီဝဲၢ်သ့ၣ်နီၤ, ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတၢ်လီၢ်တတီၤန့ၣ်နီၤ, ပဘၣ်တဲန့ၣ် ပှၤဒီဖုလံၤအိၣ်ဖဲန့ၣ်ခံဂၤနီၤ, လၢအဖုတဂၤန့ၣ်နီၤ, ဘၣ်တၢ်ယုၢ်န့ၢ်ဝဲဒၣ်မံၤလၢဖုထီ, ဖုထီနီၤ. တၢ်လၢဖုထီန့ၣ် အဝဲဒၣ်န့ၣ်န့ၣ် အိၣ်စ့ၢ်ကီးဒီးအလံၤခွါတဂၤနီၤ, အလံၤခွါတဂၤန့ၣ် ယုၢ်န့ၢ်ဝဲဒၣ်မံၤလၢစီၤဃုမုၣ်, စီၤဃုမုၣ်နီၤ. ဒီးမ့ၢ်ဘၣ်တဲန့ၣ်နီၤ, တၢ်လၢဖုထီတဂၤန့ၣ် အိၣ်စ့ၢ်ကီးဝဲဒၣ်ဒီးအကဆီမိၢ်ပှၢ်တဒုနီၤ. အကဆီမိၢ်ပှၢ်တဒုန့ၣ် မ့ၢ်ဘၣ်တဲန့ၣ်နီၤ, အဲၣ်ဝဲဒိၣ်မး ကွၢ်ထွဲဝဲဂ့ၤဒိၣ်မးနီၤ. တၢ်လၢဖုထီန့ၣ်န့ၣ် အကဆီမိၢ်ပှၢ်တဒုန့ၣ်နီၤ, မ့ၢ်ဘၣ်တဲ ပှၤသူအီၤပှၤမၢအီၤန့ၣ် အါဒိၣ်မး, မ့ၢ်ဘၣ်တဲလၢ သဝီတၢ်လီၢ်ဖဲန့ၣ်မ့ၢ်ဂ့ၤ, သဝီဖဲတၢ်ကပိာ်တၢ်ကပၤဖဲ သဝီကပိာ်ကပၤဖဲ သဝီအိၣ်သ့ၣ်တဖၣ်န့ၣ်နီၤ, မ့ၢ်ဘၣ်တဲလၢဖုထီကဆီမိၢ်တဒုန့ၣ်နီၤ, ကဆီမိၢ်ပှၢ်တဒုန့ၣ်, ပှၤမၢလၢလဲၤတွံၢ်သ့ၣ် လဲၤတွံၢ်ဝၣ် လဲၤတွံၢ်န့ၢ်ပှၤမတၤဒု လဲၤတွံၢ်န့ၢ်ပှၤဟံၣ်ထူၣ်ဧါ လဲၤတွံၢ်န့ၢ်ပှၤသ့ၣ်မုၣ်ဃိဝၣ် လဲၤမၤန့ၢ်ပှၤသ့ၣ်မုၣ်ဃိဝၣ် လဲၤတွံၢ်န့ၢ်နၤဒုလဲၣ်န့ၣ်နီၤ, ပှၤမၢန့ၣ်နီၤဆူၣ်မး, တကးဒံးဘၣ်တၢ်လၢဖုထီတဂၤန့ၣ်နီၤ, မ့ၢ်စ့ၢ်ကီးပှၤတဂၤလၢသူၣ်ဂ့ၤသးဝါစ့ၢ်ကီးတဂၤလီၤ. ဒီးမ့ၢ်ဘၣ်တဲန့ၣ်နီၤ, ပှၤမၢမၢအကဆီတဘျီတဘျီန့ၣ်နီၤ, ပှၤဟ့ၣ်အီၤလၢဘုဘ့ၣ်ဟုသး, ဒီးမ့ၢ်ဘၣ်တဲန့ၣ် ပှၤမၤစၢၤလၢကျိၣ်ဖိစ့ဖိတဆံးတက့ၢ်က့ၤနီၤ, မ့ၢ်ဘၣ်တဲန့ၣ် ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ, တၢ်လၢဖုထီန့ၣ် အိၣ်စ့ၢ်ကီးဒီးအလံၤခွါစီၤဃုမုၣ်တဂၤနီၤ. ဒီးအလံၤခွါစီၤဃုမုၣ်တဂၤန့ၣ်နီၤ, မ့ၢ်ဘၣ်တဲ ဘၣ်ဃးလၢစီၤဃုမုၣ်တဂၤအံၤနီၤ, မ့ၢ်ဘၣ်တဲပှၤန့ၣ်နီၤ, ပှၤကွၢ်ကဆီန့ၣ်န့ၣ် စးထီၣ်လၢအဖိသၣ်ခါနီၤ. စးလၢအဖိသၣ်ခါန့ၣ် မ့ၢ်ဘၣ်တဲကွၢ်ဝဲဒၣ်ကဆီဘၣ်ဃးလၢအဖုကဆီမိၢ်ပှၢ်တဒုန့ၣ်နီၤ, စီၤဃုမုၣ်န့ၣ်ကွၢ်ညါမးမးနီၤ, မ့ၢ်ဘၣ်တဲန့ၣ်န့ၣ်, တၢ်လၢစီၤဃုမုၣ်တဂၤန့ၣ်ဒုးနီၤ ကွၢ်ကံၣ်ဒုၣ်ခီၣ်ဒုၣ်ဧါ, အဖျီၣ်ခံဧါ, မ့ၢ်ဘၣ်တဲ အခံကိၢ်တကပၤန့ၣ် အိၣ်န့ၣ်ထဲတၢ်ဖီလဲၣ်လဲၣ်နီၤ, မ့ၢ်ဘၣ်တဲန့ၣ် တၢ်လၢနကွၢ်ကဆီန့ၣ်နီၤ, တၢ်လၢနဒိးကဆီန့ၣ် တၢ်ဖီအီၣ်နၤဆူၣ်မး, ဒီးဘၣ်တဲစီၤဃုမုၣ်န့ၣ်နီၤ ကွၢ်ဝဲဒၣ်ဖုကဆီမိၢ်ပှၢ်ဒုန့ၣ်လဲၤလိၤနီၤ, မ့ၢ်ဘၣ်တဲန့ၣ်, ဒီးမ့ၢ်ဘၣ်တဲန့ၣ် ပှၤအါဒံအါဂၤန့ၣ်နီၤ, မ့ၢ်ဘၣ်တဲမုၢ်လၢ်ဆၢသၢဝဲဒၣ်ဘၣ်ဃးလၢပှၤမ့ၢ်တွံၢ်ဝဲဒၣ်ဟံၣ်ထူၣ်ဖးဒိၣ်မ့ၢ်ဂ့ၤ, ပှၤမ့ၢ်တွံၢ်ဘၣ်ဃးလၢပှၤသူၣ်ထီၣ်တၢ်သူၣ်ထီၣ်မ့ၢ်ဂ့ၤ, အဟံၣ်ထူၣ် အဝဲသ့ၣ်ထူၣ်ဝၣ်ထူၣ်သ့ၣ်တဖၣ်န့ၣ်နီၤ, ပှၤမၢဝဲဒၣ်ဖုထီအကဆီမိၢ်တဒုန့ၣ်မးမးနီၤ. ဖဲန့ၣ်န့ၣ်နီၤ တၢ်လၢစီၤဃုမုၣ်န့ၣ်ဒုး ဒ်မ့ၢ်ကဆီကွၢ်တဂၤအသိးန့ၣ်နီၤ, ဘၣ်ကွၢ်ဝဲဒၣ်ကဆီတဒုန့ၣ်မးမးအံၤလီၤနီၤ. ဖဲန့ၣ်တၢ်လၢစီၤဃုမုၣ်န့ၣ် ကအိၣ်ဝဲဒၣ်ဖဲ 15 နံၣ် 16 နံၣ်အရွဲၣ်ဒံးလီၤ. ဖဲန့ၣ်အခါန့ၣ် အကစၢ်ညါဘီဒံးလီၤမး. ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢဖုထီန့ၣ်နီၤ, အဝဲန့ၣ်ဘၣ်တနံၤန့ၣ် ကွၢ်လီၤလံၤခွါစီၤဃုမုၣ်န့ၣ် တဲဝဲလံၤခွါဧၢနီၤ, ဘၣ်လၢကဆီမိၢ်ပှၢ်တဒုနာ်က့န့ၣ်, ပှၤ ပမ့ၢ်မၢကၢမးမးဒုန့ၣ် ဆူမဲာ်ညါဒုန့ၣ် ပှၤတညီလၢၤဘၣ်နီၤ. အဃိန့ၣ်န့ၣ် ပအဲၣ်ဒိးဝဲဒၣ်လၢကဆီမိၢ်ပှၢ်ဒုနာ်က့နီၤ, ပကလဲၤလူၤန့ၢ်အီၤနီၤ, ပကလဲၤလူၤ ပကလဲၤဒုးဘၣ်ကၠီ ပကလဲၤလူၤန့ၢ်အီၤဒီး မ့ၢ်ဘၣ်တဲန့ၣ် အဖိမိၢ်န့ၣ်နီၤ လၢကလီၤဂ့ၤလၢအဖိနာ်က့န့ၣ်နီၤ, ဘၣ်သ့ၣ်သ့ၣ်နာ်က့အဖိန့ၣ်ဒုး မ့ၢ်အိၣ်ဘျီဒီး လၢအဂီၢ်နာ်က့ဒီးကကိညၢ်ဝဲန့ၣ် တကးဒံးဘၣ်နာ်က့နီၤ, ပှၤအဖိမိၢ်ဘျီဒီး ပကဆီနာ်က့ကအါထီၣ်က့နီၤ လံၤခွါနီၤ. အဃိန့ၣ်ဒုး ပကအဲၣ်ဒိးလၢပကလဲၤလူၤန့ၢ်ဝဲဒၣ် ပကဆီမိၢ်ပှၢ်အံၤနီၤ, ပအဲၣ်ဒိးလီၢ်ကီန့ၢ်လၢအဖိဂီၢ်တဒုနီၤ. ဒီးဒီဖုကလံၤခံဂၤန့ၣ် ဘၣ်တနံၤန့ၣ်နီၤ, ဖုထီဒီးလံၤခွါစီၤဃုမုၣ်န့ၣ် ပအိးထီၣ်လိာ်သးခံခံဂၤန့ၣ် ဃဲ ဒိးထီၣ်ဒီးကဆီမိၢ်တဒုန့ၣ်လဲၤလီၤနီၤ. လဲၤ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 လၢ တဲဝဲပှၤမၤသ့ၣ်မၤဝၣ်လၢကဆီသ့ၣ်တဖၣ်အကျါ ကဆီဖါသ့ၣ်တဖၣ်အကျါဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ ဖုထီန့ၣ် လဲၤဃ့ဝဲဒၣ်တၢ်ခွဲးတၢ်ယာ်ဘၣ်ဃးလၢ ပှၤလၢအိၣ်ဒီးကဆီဖါသ့ၣ်တဖၣ်န့ၣ် သ့ၣ်ခိၣ်သ့ၣ်တဖၣ်န့ၣ်နီၤ, လၢအအိၣ်ဒီးကဆီဖါသ့ၣ်တဖၣ်န့ၣ်နီၤ, ဖုထီန့ၣ်တဲဝဲဒၣ်လၢ ယအဲၣ်ဒိးလၢ သုကဆီဖါန့ၣ်နီၤ ကလူၤဘၣ်ဝဲဒၣ်ယကဆီမိၢ်နီၤ တကးဒံးဘၣ်န့ၣ်, ယလိၣ်ဘၣ်ယကဆီမိၢ်န့ၣ်လၢ ယလိၣ်ဘၣ်စ့ၢ်ကီးယကဆီလၢကအါထီၣ်နီၤ, ယလိၣ်ဘၣ်စ့ၢ်ကီးကဆီဖိတဒုနီၤ. အဃိန့ၣ်န့ၣ် ယအဲၣ်ဒိးလၢ ယဟဲကွဲဝဲဒၣ်ယကဆီမိၢ်တဒုလၢ ကဟဲဒုးဘၣ်ကၠီအဂီၢ်န့ၣ်လီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ပှၤအါဂၤနာ်က့န့ၣ် ကွၢ်ဘၣ်ဃးလၢဖုထီန့ၣ် တဘျီတဘျီလီၤန့ၣ်နီၤ, တပိၢ်အါတတဲအါဘၣ် လၢအကျါအိၣ်တဂၤန့ၣ် တဲဝဲဒၣ် အၢ န့ၣ်လီၤဖုဧၢနီၤ, ဘၣ်မနုၤဃိလဲၣ် သးကဆီဖါနာ်က့န့ၣ် ပှၤ ဘၣ်ဘျီဘျီဒီး ပှၤ ready ထီၣ်ဝဲယနၤ နာ်က့ဒီးကဆီမိၢ်တအိၣ်ဘူးယဘၣ်အဃိန့ၣ်ဒုး မ့ၢ်ကန့ၣ်ဒုးဒီးမ့ၢ်ဘၣ်တဲန့ၣ်နီၤ, အဃိန့ၣ်န့ၣ် ပကဒုးဘၣ်ကၠီန့ၣ် ယကဒုးဘၣ်ကၠီန့ၢ်နၤဒီးကဆီဖါနီၤ. ဖဲန့ၣ်ဘျီန့ၣ် ပှၤမူၤထီၣ်ကဆီဖါတဒုန့ၣ်ဒီးကဆီမိၢ်ဒုန့ၣ် လဲၤပျဲဝဲဒၣ်လၢပှၢ်ပူၤန့ၣ်နီၤ, လဲၤပျဲဝဲခံဒုလီၤ. ဖဲတၢ်လီၢ်ယၤကျါ ဝၣ်ကျါ ဝၣ်ဖိကျါ ယၤကျါ တၢ်လီၢ်ဖဲတၢ်လီၢ်တတီၤန့ၣ်ဘျီန့ၣ်နီၤ, ပျဲဝဲဖဲန့ၣ်လီၤ. ဒီးကိးမုၢ်နံၤန့ၣ်နီၤ, ပျဲဝဲဖဲန့ၣ် တနွံခံနွံသၢနွံညါ တဲဝဲဒၣ်ဖဲန့ၣ်ဘျီန့ၣ် ပှၤ ဖုထီဒုးဒွးဒုးတဘျီညါဒုး ယကဆီမိၢ်ဒုး ကဲထီၣ်ဒၣ်ဟီ တဘျီန့ၣ်, ဘျီန့ၣ်နီၤ ဖုထီန့ၣ် ဟ့ၣ်လီၤဝဲဒၣ်လၢပှၤကဆီဖါကစၢ်န့ၣ် ဟ့ၣ်လီၤဝဲဒၣ်လၢကျိၣ်တဒုတဲဝဲ, ဟ့ၣ်လီၤဝဲကျိၣ်တဒု, ဟ့ၣ်လီၤဝဲဒၣ်ကျိၣ်တဒုဘျီန့ၣ်နီၤ မ့ၢ်ဘၣ်တဲလၢပှၤကဆီဖါကစၢ်တဂၤန့ၣ် တဲဝဲဒၣ်ဒ်လဲၣ်န့ၣ်, ဖုထီဧၢနီၤ ဖုဧၢနီၤ, ဖါတံၢ်ဧၢ ဖုဧၢနီၤ, ယတလိၣ်ဘၣ်ဘၣ် ဘၣ်ဃးလၢကျိၣ်တဒုညါဒ်န့ၣ် အါတလၢနီၤ, နမ့ၢ်ဟ့ၣ်ယၤလၢနစ့ဖိ နကျိၣ်ဖိ နစ့ဖိ နတိၢ်ဖိထးဖိဖဲ အပီၢ်အခွဲးန့ၣ်ဘၣ်လီၤနီၤ. ဖုထီတဲဝဲဒၣ် မ့ၢ်ကန့ၣ်န့ၣ်နီၤ ကွၢ်လၢနကစၢ်နီၤ, အဃိန့ၣ်ဒီး နမ့ၢ်ကျိၣ်တဒုအံၤန့ၣ် နမ့ၢ်တဟံးဘၣ်န့ၣ် နမ့ၢ်ဟံးလၢတိၢ်ဖိထးဖိလၢစ့ဖိဒီး မတၤဖိဒီးယဟ့ၣ်နၤသ့လီၤ, ဘၣ်နီတမံၤဘၣ်, ယစ့နာ်က့တအိၣ်အါဘၣ်နာ်က့ယစ့အိၣ်နီၤ. ဖဲန့ၣ်ဘျီန့ၣ်နီၤ ဖုထီန့ၣ်ဟ့ၣ်လီၤဝဲဒၣ်စ့တပီၢ်န့ၣ်ဆိ တဲဝဲဒၣ်ပှၤကဆီဖါတဒုန့ၣ် အကစၢ်အိၣ်န့ၣ်လီၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢ ဖုထီလံၤခွါစီၤဃုမုၣ်န့ၣ် ဒိးထီၣ်ဝဲဒၣ်ကဆီမိၢ်ပှၢ်တဒုဘျီန့ၣ် ဟဲက့ၤဃီၤဆူဒူပူၤသဝီပူၤဘျီန့ၣ်နီၤ, မ့ၢ်ဘၣ်တဲဖဲန့ၣ်ဘျီန့ၣ် ဘၣ်ဃးလၢဖုထီနာ်က့စံးဘျုးစံးဖှိၣ်ဝဲဒၣ်ဘၣ်ဃးလၢ ပှၤကဆီဖါကစၢ်န့ၣ်လီၤ. ဒီးဖဲန့ၣ်ဒီဖုလံၤခံဂၤန့ၣ် ဒိးထီၣ်က့ၤဒၣ်ကဆီမိၢ်တဒုဘျီန့ၣ် ဟဲက့ၤနီၤ, ဟဲက့ၤ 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 ဝဲတုၤဝဲဒၣ်လၢ အကစၢ်ဒူ အကစၢ်သဝီ အကစၢ်တၢ်လီၢ် အကစၢ်တၢ်ကျဲန့ၣ်လီၤနီၤ. တုၤမ့ၢ်လၢဒီဖုလံၤခံဂၤန့ၣ် ဟဲက့ၤတုၤလၢအဒူအသဝီဘျီန့ၣ်နီၤ, စးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢပှၤအါဒံအါဂၤန့ၣ် ဟဲမၢအကဆီမိၢ်နာ်က့နီၤ, ဘၣ်မနုၤဃိလဲၣ်န့ၣ် ဖုထီန့ၣ်နီၤ တအဲၣ်ဒိးဝဲဒၣ်လၢအကဆီတဒုန့ၣ် ကအဲၣ်ဒိးလဲၤတွံၢ်န့ၢ်ပှၤသ့ၣ်ပှၤဝၣ် ကမၤတၢ်ဆူၣ်ဆူၣ်ကိၤကိၤလၢၤဘၣ်. ဒီးဘၣ်မနုၤဃိလဲၣ်နီၤ ဖုထီဒွးလၢအကဆီမိၢ်တဒုန့ၣ် ဒၢထီၣ်လံအဃိန့ၣ်နီၤ, စးထီၣ်ဖဲဘျီန့ၣ် ဘၣ်ဃးလၢစီၤဃုမုၣ်န့ၣ်နီၤ, ဖုထီလံၤခွါစီၤဃုမုၣ်န့ၣ် ကိးမုၢ်နံၤ ကိးမုၢ်နံၤ လဲၤကွၢ်ကဆီ လဲၤပျဲဒုးအီၣ်ဝဲဒၣ်ကဆီဆၣ်န့ၣ်နီၤ, ဒီးမ့ၢ်ဘၣ်တဲန့ၣ် လဲၤကွၢ်ဟုၣ်ဝဲတဘျီတဘျီလၢပှၢ်ဖးယီၤပူၤန့ၣ်နီၤ, မ့ၢ်ဘၣ်တဲလၢစီၤဃုမုၣ်နာ်က့န့ၣ်ဒီး အဖုမၢအီၤအသိးန့ၣ် အဝဲန့ၣ်နၢ်လိၤမး မၤစၢၤဖုတၢ်အံၤလီၤနီၤ, မၤစၢၤဒၣ်ဖုထံဆးလီၤ. ဘၣ်ဃးလၢဒီဖုလံၤခံဂၤန့ၣ် လုၢ်အီၣ်သးသမူလၢ တၢ်ဖဲးအီၣ်ဃုာ်ဖဲးအီၣ်သံၣ်ဒ်တမ့ၢ်ဘၣ်, လုၢ်အီၣ်သးသမူန့ၣ်လၢကွၢ်ကဆီ ဒီးဟးတီန့ၢ်ပှၤသ့ၣ်ပှၤဝၣ် ဟးတွံၢ်န့ၢ်ပှၤသ့ၣ်ပှၤဝၣ် ပှၤမ့ၢ်ဒုးအီၣ်ဘုဘ့ၣ်ဟုသးမ့ၢ်ဂ့ၤ ပှၤမ့ၢ်ဟ့ၣ်အီၤကျိၣ်စ့မ့ၢ်ဂ့ၤနီၤ, အဝဲသ့ၣ်န့ၣ်မၤလုၢ်အီၣ်သးသမူ ဒီဖုလံၤခံဂၤန့ၣ် လုၢ်အီၣ်ဒၣ်သးသမူယါန့ၣ်လီၤနီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ, ပှၤဖုထီန့ၣ်နီၤ အကဆီမိၢ်တဒုန့ၣ် တယံာ်တမီၢ်ဘျီန့ၣ်နီၤ, အဝဲန့ၣ်အဖိအိၣ်ဖျဲၣ်လီၤ ကဆီတဒုန့ၣ်နီၤ. ကဆီတဒုန့ၣ် ကဆီမိၢ်တဒုနီၤ အဖိအိၣ်ဖျဲၣ်န့ၣ် အိၣ်ဖျဲၣ်ဝဲဒၣ်န့ၣ်နီၤ, အဖိန့ၣ်နီၤ အဖါတဲဝဲဒၣ် ကဆီမိၢ်တဒုန့ၣ် အဖိန့ၣ် အိၣ်ဖျဲၣ်လၢအဖါတဒုဘျီန့ၣ်နီၤ, အဖိဖါဖိတဒု တဲဝဲလီၤအဲၣ်လီၤကွံဒိၣ်မး. ဖဲန့ၣ်ဘျီန့ၣ်နီၤ, ဖုထီဒီးစီၤဃုမုၣ်ခံဂၤန့ၣ်နီၤ, ကွၢ်လိာ်သးမ့ၢ်ဒီဖုလံၤခံဂၤန့ၣ် တဲဝဲဒၣ်ဒ်လဲၣ်, ကဆီဖါဖိတဒုအံၤန့ၣ်နီၤ လီၤအဲၣ်လီၤကွံမး, အဃိန့ၣ်န့ၣ် ပကယုၢ်န့ၢ်အမံၤဒ်လဲၣ်နီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢစီၤဃုမုၣ်န့ၣ် ကွၢ်ထီၣ်ဖုမဲာ်တဲဖုဧၢနီၤ, ကဆီဖါဖိတဒုဒု ယအဲၣ်ဒိး မ့မ့ၢ်လၢယၤတဂၤန့ၣ် ယအဲၣ်ဒိးယုၢ်န့ၢ်အမံၤလၢဖါခုဖိ ဖါခုဖိနီၤ. အဃိန့ၣ်ဒုနဲဒု နကယုၢ်န့ၢ်အမံၤဒ်လဲၣ်ဒု ယတသ့ၣ်ညါဘၣ်. ဘၣ်ဆၣ်နာ်က့ မ့မ့ၢ်လၢယၤဒု ယစဲးလၢယကကိးန့ၢ်အမံၤလၢဖါခုဖိလီၤ ဘၣ်ဃးလၢကဆီဖါတဒုန့ၣ်. ဒီးမ့ၢ်တဲဖဲန့ၣ်ဘျီန့ၣ်နီၤ ဖုထီတဲဝဲ ဒီးလံၤခွါ, နယုၢ်န့ၢ်ကဆီဖါဖိတဒုအမံၤယါန့ၣ် ယကနၣ်မုာ်ကဲ ဘၣ်မနုၤဃိလဲၣ်န့ၣ်နီၤ မ့ၢ်ဒိၣ်ထီၣ်န့ၣ် မ့ၢ်မၤသးလံကျိလံကျိ မ့ၢ်မၢအီၣ်မ့ၢ်ခုန့ၣ်မ့ၢ် ပှၤနကိးဖါခုဖိ ဖါခုဖိန့ၣ် အမံၤမုာ်မး. အဃိန့ၣ်ဒီး ဒီဖုလံၤခံဂၤန့ၣ် ကိးန့ၢ်ဝဲဒၣ်ကဆီဖါဖိတဒုအမံၤလၢ ဖါခုဖိန့ၣ်လီၤနီၤ. မ့ၢ်ဘၣ်တဲလၢဖါခုဖိတဒုအံၤန့ၣ်နီၤ ပှၤ ကဆီဖါဖိတဒုန့ၣ်ဒီး ပှၤထံဆးလီၤနၤ ပ့ၢ်တဒဲးအံၤလီၤ. ပှၤဖဲမ့ၢ်စီၤဃုမုၣ်န့ၣ် ဘၣ်ကွၢ်ဒၣ် ကဆီဖါဖိတဒုန့ၣ်က့ ဘၣ်ကွၢ်ဒီးအမိၢ်က့ အမိၢ်ပှၢ်တဒုန့ၣ်က့ ယံာ်ထီၣ်ယံာ်ထီၣ်ဘျီန့ၣ်နီၤ ပှၤစီၤဃုမုၣ်န့ၣ် ကွၢ်ထီၣ်ဖုမဲာ်တဲ ပှၢ်ဖု ကဆီခံဒုကွၢ်တဂၤဘျီမၤတပ့ၢ်လၢၤလဲၣ်. အဃိန့ၣ်ဒုး ပကဆါဝံၤလၢမိၢ်ပှၢ်တဒုယါနၤ မ့မ့ၢ်လၢဖိတဒုအံၤဒီး မ့မ့ၢ်လၢဖါခုဖိတဒုအံၤန့ၣ် အိၣ်တ့ၢ်ဒၣ်ဝဲ. ဖဲန့ၣ်ဘျီန့ၣ် ဖုထီန့ၣ်ဒွးဝဲ မ့ၢ်နၤ လံၤဖိ မ့ၢ်ကန့ၣ်ဟီန့ၣ်နီၤ ပကဆါဝံၤအမိၢ်ပှၢ်တဒုန့ၣ် ပကဆါမိၢ်ပှၢ်တဒုဘျီန့ၣ်နီၤ ပကပာ်တ့ၢ်န့ၢ်ထဲလၢ အဖိဖါဖိတဒုအံၤလီၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ စီၤဃုမုၣ်ဒီးဖုထီန့ၣ် ကွၢ်လိာ်သးမဲာ်ခံဂၤန့ၣ် တဲဝဲဒၣ် မ့ၢ်ကန့ၣ်ဟီဒုး မတၤကဟံးလဲၣ် ကဆီမိၢ်ပှၢ်ဒုး ပှၤမ့ၢ်ဟံးန့ၣ် ပကလဲၤဆါနီၤ. ပကပာ်တ့ၢ်လီၤဝဲဒၣ်အဖိ ဖါခုဖိတဒုအံၤဘၣ်လီၤ. ဖဲန့ၣ်ဘျီနီၤ မ့ၢ်ဘၣ်တဲဒီဖုလံၤခံဂၤန့ၣ်ဒုး ပှၤ ကွၢ်လိာ်သးမဲာ်လံၤဝါလံၤဝါန့ၣ် လဲၤဆါဝဲဒၣ်ဖါခုဖိအမိၢ်ပှၢ်န့ၣ်လီၤနီၤ. လဲၤဆါဝဲဒၣ်ကဆီမိၢ်ပှၢ်ဒုန့ၣ်ဘျီန့ၣ် လဲၤဆါဝဲဒၣ် မ့ၢ်န့ၢ်အန့ၢ်ကျိၣ်န့ၢ်စ့န့ၣ်နီၤ ဒီဖုလံၤခံဂၤန့ၣ် ဟ့ၣ်လိာ်သးပှဲၤသီသီလီၤ တဲဝဲခံဂၤန့ၣ် ဟ့ၣ်လိာ်သးပှဲၤသီသီ. ဖဲန့ၣ်ဘျီန့ၣ် ဖုထီန့ၣ်နီၤ ကွၢ်လီၤဝဲဒၣ်လံၤခွါစီၤဃုမုၣ်န့ၣ် တဲဝဲလံၤခွါဧၢနီၤ ဖုဟ့ၣ်နၤစ့ပှဲၤသီသီဒီးဖုန့ၣ် ဘၣ်မနုၤဃိလဲၣ်န့ၣ် နကွၢ်ကဆီဆူၣ်မး, နကွၢ်ကဆီကိးမုၢ်နံၤ ကိးမုၢ်နံၤအဃိန့ၣ် နဘၣ်န့ၢ်ဘၣ်စ့ပှဲၤသီဖုယ့ၢ်လီၤအဃိန့ၣ်, ဘၣ်ဆၣ်နာ်က့အိၣ်ဒံးလၢကဆီဖါဖါခုဖိတဒုအံၤန့ၣ်နီၤ, အဝဲဒုးဘၣ်ဃးလၢဖါခုဖိတဒုဒုး ဖုအးလီၤက့ၤဆူနစုပူၤန့ၣ်လီၤနီၤ. တမ့ၢ်ပှၤဂုၤပှၤဂၤတၢ်လၢၤဘၣ်, တမ့ၢ်ဖုတၢ်စ့ၢ်ကီးလၢၤဘၣ်, ဒီးမ့ၢ်ဝဲဒၣ် ဖုဖုလံၤခွါစီၤဃုမုၣ်အကဆီဖါဖိန့ၣ်လီၤ. ပှၤမ့ၢ်တဘျီန့ၣ် စီၤဃုမုၣ်န့ၣ် ကွၢ်ထီၣ်ဖုဖုထီမဲာ်န့ၣ် တဲဖုဧၢ ပှၤ တမ့ၢ်ဘၣ်, နဟ့ၣ်ယၤနာ်က့သ့ၣ်န့ၣ် ကဲနကစၢ်န့ၣ် ကဲနတၢ်ယ့ၢ်လီၤ. ပမၤဒ်သိးဟးတွံၢ်သ့ၣ်တွံၢ်ဝၣ် ဟးမၤမ့ၢ်န့ၢ်န့ၣ်နီၤ, ပကကွၢ်ထွဲလိာ်သးခံဂၤလီၤ ဒီဖုလံၤ ပဒီဖုလံၤအိၣ်ခံဂၤလီၤအဃိန့ၣ်န့ၣ်, ပကဘၣ်အဲၣ်လိာ်သး, ပာ်ဒ်သိးနကစၢ်တၢ် ယကပာ်ဒ်သိး ယကစၢ်တၢ်ယ့ၢ်လီၤဖဲန့ၣ်. ဖဲလီၤန့ၣ် ဖုထီတဲအီၤနီၤ လံၤခွါဧၢ, ကဆီဖါဖိတဒုဒုး ကွၢ်ထွဲမူနီၤ, နကွၢ်ထွဲမူမူနီၢ်ဒုး ဆူမဲာ်ညါဒုး မၤအီၣ်သ့ၣ်မၤအီၣ်ဝၣ်ဒုး နကွၢ်ဂ့ၤ, တမ့ၢ်လၢမဲာ်ထီၣ်ဖးထီထီၣ်ခဲကမီၤ ပှၤတဘျီန့ၣ်ဒုး နကွၢ်ဂ့ၤဂ့ၤလီၤယၤဝဲန့ၣ်. ဖဲန့ၣ်နီၤ စီၤဃုမုၣ်န့ၣ်နီၤ ပှၤ ဘၣ်ဃးလၢဖါခုဖိတဒုန့ၣ် ကွၢ်နီၣ်ဝဲဒၣ်ကစၢ်ဘၣ်ဃးလၢစီၤဃုမုၣ်န့ၣ်ဘၣ်ဒိၣ်မးတဲဝဲ ဒီးစီၤဃုမုၣ်န့ၣ် သိၣ်လိအီၤကိးမုၢ်နံၤ ကိးမုၢ်နံၤ, ပှၤမ့ၢ်ဘၣ်တဲကဆီဖါဖိတဒုနာ်က့နီၤ မ့ၢ်ဘၣ်တဲန့ၣ် သ့ၣ်ညါကစၢ်တကးဒံးဘၣ်န့ၣ် သ့ၣ်ညါဖီၣ်ပှၤတၢ်ကတိၤဘၣ်နၤဧၢတဲဝဲ. စီၤဃုမုၣ်န့ၣ် ကလုၢ်မသီၣ်တနီၤ, ကဆီဖါဖါခုဖိတဒုန့ၣ်န့ၣ် ပှၤ ဟဲဃီၤလၢအအိၣ်ဒၣ်ရဲလီၤတဲဝဲ. ဒီးမ့ၢ်ဘၣ်တဲနီၤ စီၤဃုမုၣ်န့ၣ် တုၤမ့ၢ်လၢ ဖါခုဖိတဒုန့ၣ် ဒိၣ်ထီၣ်ကယီကယီလီၤန့ၣ် ပှၤအဝဲန့ၣ်သိၣ်ဝဲလီၤနၤ, ကစၢ်သိၣ်လီၤ တမၢအဖုသိၣ်န့ၢ်အီၤဘၣ်. သိၣ်ဝဲဒၣ်ဖါခုဖိတဒုန့ၣ်လၢအကစၢ်လီၤ. ဘၣ်သိၣ်ဝဲဒ်လဲၣ် ဘၣ်မၤယဲလဲၣ် ဘၣ်တွံၢ်သ့ၣ်ဘၣ်မၤယဲလဲၣ် သိၣ်လိဝဲ. စီၤဃုမုၣ်န့ၣ်နီၤ သိၣ်လိဝဲဒၣ်ကဆီဖါခုဖိတဒုန့ၣ် တုၤမ့ၢ်လၢတဲဝဲဒၣ် သိၣ်လိဝဲနီၤ တုၤမ့ၢ်ဖါခုဖိတဒုန့ၣ် နၢ်ပၢၢ်ပှၤတၢ်ကတိၤ ပှၤတၢ်စံးတၢ်ကတိၤ နၢ်ပၢၢ်ဝဲခဲလၢာ်ခဲဆ့ဘျီန့ၣ်နီၤ စီၤဃုမုၣ်န့ၣ်ဒုးသိၣ်လိအပှဲၤန့ၣ်လီၤန့ၣ် ဘၣ်လံ စီၤဃုမုၣ်ဒွးဒုး ဖါခုဖိတဒုဒုး တဘျီဒုးမ့ၢ်မၢအီၤဒုးကျၢၤထီၣ်လံနီၤ. တၢ်တဘျီညါန့ၣ် ဖါခုဖိနာ်က့နီၤ မ့ၢ်ဘၣ်တဲလၢအဖုၣ်န့ၣ်ဒုး ဒိၣ်ထီၣ်ဖးဒိၣ်လံနီၤ. ကအိၣ်ဝဲဒၣ်ဖဲအနံၣ် 10 နံၣ် 10 ဧါန့ၣ်, တၢ်မ့ၢ်ဘၣ်တဲကဆီနံၣ် 10 န့ၣ်နီၤ ပှၤဖးဒိၣ်လီၤ. ဒီးအမဲာ်နာ်က့နီၤ ထီၣ်ဖးထီဖိထီၣ်လံနီၤ တဘျီန့ၣ်. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဃုမုၣ်န့ၣ်နီၤ စီၤဃုမုၣ်န့ၣ် ပှၤကွၢ်ဝဲဒၣ်ကဆီဖါဖိတဒုဒုး ပှၤကဆီဖါဖိတဒုဒုး ပှၤအံၤဒုးထံဆါနၤ, မၢအီၣ်ဝဲကျၢၤမးတဲဝဲ. တဘျီနီၤ ဟးဘၣ်ဃးလၢပှၤဒူဖိသဝီဖိ ပှၤသဝီဖဲတၢ်ခိၣ်တၢ်ဃၢၤ မ့ၢ်ဘၣ်တဲန့ၣ် လဲၤဘၣ်တနံၤမုၢ်ကျဲ တမုၢ်ထူၣ်ကျဲ တသီကျဲကျါန့ၣ် ပှၤဟဲမၢဝဲဒၣ်ဘၣ်ဃးလၢ ဖါခုဖိတဒုန့ၣ်ဆူၣ်မးနၤ. ဒီးမ့ၢ်ဘၣ်တဲတဘျီန့ၣ်နီၤ သဝီအိၣ်တဖျၢၣ်နီၤ, သဝီတဖျၢၣ်န့ၣ် ဘၣ်တၢ်ကိးဝဲဒၣ်မံၤလၢကျ့ၣ်ဒ့သဝီ, ဒီးတၢ်လၢကျ့ၣ်ဒ့သဝီဖဲန့ၣ်န့ၣ် ပှၤသဝီဖိတဂၤက့နီၤ အဝဲဒၣ်န့ၣ်န့ၣ် ဒွးလၢကအဲၣ်ဒိးတ့ထီၣ်အဟံၣ်န့ၣ်နီၤ, ကတ့ထီၣ်ဟံၣ်လၢဘၣ်ဂီၢ်တက့ၢ် ဘၣ်မနုၤဃိလဲၣ်နီၤ အဲၣ်ဒိးလီၤကိးလၢဟံၣ်ထူၣ်န့ၣ် ဘၣ်တဖီၣ်ဟုတဖီၣ်ဟုယါန့ၣ်မး. အဃိန့ၣ်န့ၣ် အဝဲဒၣ်န့ၣ် ဟဲဝဲဒၣ်ဆူ တဲဝဲဒၣ်စီၤဃုမုၣ်န့ၣ် ဟဲဝဲဒၣ်လၢစီၤဃုမုၣ်ဘျီန့ၣ် တဲဝဲဒၣ်ဖိဒိၣ်ခွါဧၢနီၤ, ဝံသးစူၤလီၤနီၤ, ပ ပှၤဖါတံၢ်ဒုး အဲၣ်ဒိးလီၤကီန့ၢ်ညီလၢနကဆီဖါတဒုအံၤန့ၣ်နီၤ ကလဲၤတွံၢ်န့ၢ်ညီဝဲဒၣ်ဖါတံၢ်သ့ၣ်နီၤ. အဝဲဒၣ်ဘၣ်ဃးလၢတံၢ်အသ့ၣ်န့ၣ် တံၢ်ကမၤဟံၣ်ထူနီၤ အဃိန့ၣ်န့ၣ် မ့ၢ်သ့မ့ၢ်ညီန့ၣ်နီၤ နမ့ၢ်ချုးနမ့ၢ်ဒၣ် ဒီးနကဆီတဒုမ့ၢ်ချုးန့ၣ်နီၤ ဝံသးစူၤလဲၤတွံၢ်န့ၢ်ညီ ဖါတံၢ်အဝဲ ဖါတံၢ်ဟံၣ်ထူၣ်န့ၣ်မး. ဖဲန့ၣ်ဘျီဒီး စီၤဃုမုၣ်န့ၣ် ကွၢ်ထီၣ်ဖါတံၢ်ဒီးန့ၣ် မ့ၢ်တဲဝဲဒၣ် အၢ ဒီးတံၢ်ဒီးသ့လီၤမးလဲၣ်, ဒီးဆံးယံာ်ဆံးမီၢ်လီၤနတၢ်န့ၣ် နကမၤဆံးယံာ်လဲၣ်. အလါ မ့မ့ၢ်လၢသ့ၣ်ဒုးပကိၢ်လီၤဃာ်ဝံၤလံ တံၢ်တဲ, အိၣ်ဂ့ၤလၢနကဘၣ်လဲၤတွံၢ်န့ၢ်က့ၤပှၤလီၤ. ဒီးမ့ၢ်ဘၣ်တဲဖဲန့ၣ်ဘျီနီၤ စီၤဃုမုၣ်န့ၣ် ဒိးထီၣ်ဝဲဒၣ်ကဆီဖါခုဖိတဒုန့ၣ်, ဒိးထီၣ်ကဆီဖါခုဖိတဒုန့ၣ် ဃဲကနၤ, တီၢ်ထီၣ်ဝဲဒီးကဆီအဂီၤကၢ်မူနီၢ်ခဲလၢာ်ခဲဆ့နီၤ. တဘျီန့ၣ် တီၢ်ထီၣ်က့ၤဒီးဝဲဒၣ်လၢ အဝဲဖါတံၢ်တဂၤဃီလၢအိၣ်လၢကျ့ၣ်ဒ့သဝီတဂၤန့ၣ်, က့ၤတီၢ်ဝဲဒၣ်ဒီးဖါတံၢ်တဘျီန့ၣ် က့ၤနီၤ လဲၤနီၤ ဘၣ်ဃးလၢစီၤဃုမုၣ်ဒုဒီးအကဆီဖါခုဖိန့ၣ်လဲၤလီၤ. လဲၤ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 တုၤလၢ တဲဝဲကျ့ၣ်ဒ့သဝီဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ်, ပှၤစီၤဃုမုၣ်လဲၤတုၤဖဲန့ၣ်ဘျီန့ၣ်န့ၣ် လဲၤဒုးအီၣ်ကဆီဆၣ်နီၤ ပာ်ဃာ်ဝဲဒၣ်လၢတၢ်ကပၤနီၤ, ကဲတံၢ်ဝဲဒၣ်ကဆီဘၣ်ဂီၢ်ဒီးသ့ၣ်ဖးဒိၣ်ဖဲန့ၣ်တထူၣ်ဘျီန့ၣ်, ပှၤဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် မုၢ်ဆ့ၣ်ထီၣ်သီတနံၤဘျီန့ၣ်, စီၤဃုမုၣ်န့ၣ် မၢဝဲဒၣ်ကဆီဖါခုဖိတဒုန့ၣ် လဲၤတွံၢ်သ့ၣ်လီၤနီၤ. ဖဲန့ၣ်ဘျီန့ၣ် မုၢ်ဆ့ၣ်ထီၣ်ဘျီန့ၣ်နီၤ, စီၤဃုမုၣ်န့ၣ် လဲၤကွဲထီၣ်ဒီးကဆီဖါခုဖိတဒုန့ၣ်လီၤန့ၣ်, လဲၤတွံၢ်န့ၢ်ပှၤသ့ၣ်မၤန့ၢ်ပှၤသ့ၣ်တသီခံသီလဲၤ မ့ၢ်ဘၣ်တဲတီတီန့ၣ်နီၤ, တွံၢ်န့ၢ်ဝဲဒၣ်ပှၤဟံၣ်ထူၣ်ဖါတံၢ်တဂၤန့ၣ် ဟံၣ်ထူၣ်န့ၣ်ယၢၤညီနီၤ. တုၤလၢတွံၢ်န့ၢ်ဖါတံၢ်တဂၤန့ၣ် ဟံၣ်ထူၣ်ယၢၤဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ်, ပှၤသဝီဖိဒံးတဘျုးဂၤညါလၢ အဲၣ်ဒိးမၢဝဲဒၣ်စီၤဃုမုၣ်လၢ အကဆီဖါခုဖိတဒုန့ၣ် ကတွံၢ်န့ၢ်ဝဲဒၣ်ဘၣ်ဃးလၢသ့ၣ်မုၣ်အဃိဝါ, တကးဒံးဘၣ်န့ၣ် တ့န့ၢ်ဝဲဒၣ်ဒဲထူၣ်ဧါ, ဘၣ်ဃးလၢက့ဒဲထူၣ်ဧါ, ဟံၣ်ထူၣ်ဧါနီၤ, အိၣ်ဒံးနၤ. ဖဲဘျီဒီးမ့ၢ်ဘၣ်တဲနီၤ, ဒ်သိးပှၤမၢအသိးန့ၣ်ဘျီန့ၣ် စီၤဃုမုၣ်န့ၣ် မၤလီၤနၤ. မၤဖဲန့ၣ်ဘၣ်တနံၤ တဲဝဲဒၣ်, ပှၤစီၤဃုမုၣ်န့ၣ်ကွၢ်ဝဲဒၣ်ကဆီဖါခုဖိတဒုန့ၣ်က့ လီၤဘှံးလီၤတီၤနၤ, အဲၣ်ဒိးပျဲအိၣ်ဘှံးဝဲဒၣ်တသီနီၤ. အဲၣ်ဒိးပျဲအိၣ်ဘှံးဝဲဒၣ်တသီဘျီန့ၣ် စီၤဃုမုၣ်န့ၣ် ဒိးဝဲဒၣ်ကဆီဖါခုဖိတဒုန့ၣ် လဲၤကွၢ်ဒၣ်လၢတၢ်လီၢ်တၢ်ကျဲ အၢ တၢ်လီၢ်တတီၤဒုးယါကျါ ဒီးဝၣ်ခိၣ်ဖိမတၤဖိတၢ်လီၢ်တၢ်ကျဲဖဲန့ၣ်တကျးဒုးဘၣ်လီၢ်ဘၣ်စးလီၤ. အဃိန့ၣ်နီၤ မ့ၢ်ဘၣ်တဲစီၤဃုမုၣ်န့ၣ် ပျဲလီၤကဆီဖါခုဖိတဒုန့ၣ် ဖဲန့ၣ်ဘျီန့ၣ် တဲထွဲဝဲဒ်လဲၣ်န့ၣ်, ဖါခုဖိဧၢနီၤ, တဘၣ်ဟးယံၤတဂ့ၤ, အီၣ်နဆၣ်ဖဲတၢ်လီၢ်တၢ်ကျဲဖဲလီၤနီၤ, ယါကျါအိၣ်ဖဲဒီဘ့ၣ်ညါ, ယါလၣ် ယါထူၣ်ဧါ ယါပျိၢ်ဧါ, ကွၢ်လၢအီၣ်န့ၣ်, ဒီးတၢ်ကပၤနာ်က့နီၤ ဝၣ်ခိၣ်ဝၣ်ဒံးအိၣ်ဒီဒူၣ်ညါအဃိန့ၣ်န့ၣ် နအီၣ်သ့လီၤ. ဖဲန့ၣ်ဘျီန့ၣ်နီၤ စီၤဃုမုၣ်န့ၣ်ဒီး ကၠီထီၣ်ကဒါနးဒီးဒီဖးထီတဘ့ၣ် ဟဲက့ၤသွါနီၤ. ဟဲက့ၤဘျီန့ၣ် ကၠီဒီးကဆီဖှဲၣ်ဘိတဘိန့ၣ် ဟဲက့ၤ ဟဲက့ၤတုၤလၢ တဲဝဲဒၣ်ပှၤဟံၣ်ပှၤဃီတၢ်လီၢ်ဖဲန့ၣ်ဘျီန့ၣ်, အဝဲမံမုၢ်နၤခီန့ၣ်နီၤ တပာ်သူၣ်ပာ်သးနီတမံၤဘၣ် တၢ်တနံၤညါန့ၣ်, ဒီးဖဲသဝီဖဲန့ၣ်န့ၣ် တဲဝဲဒၣ် ပှၤအိၣ်ဒီးဖဲန့ၣ်တဂၤက့နၤတဲဝဲ, ပှၢ်ဝဲဒၣ်န့ၣ်ဒုးညါကၢ်ညါဘီဒံးလီၤ တမ့ၢ်လၢသးပှၢ်ဒံးဘၣ် ကအိၣ်ဝဲဒၣ်ဖဲ 35 နံၣ် 36 နံၣ်အရွဲၣ်န့ၣ်, ဒီးဘၣ်တၢ်ကိးဝဲဒၣ်မံၤလၢဖါကမူၣ် ဖါကမူၣ်နီၤ. ဒီးတၢ်လၢဖါကမူၣ်တဂၤန့ၣ် ကွၢ်ဝဲဒၣ်ဘၣ်ဃးလၢဖါခုဖိတဒုန့ၣ်နီၤ ပှၢ်ဘၣ်သူၣ်ဘၣ်သးဝဲ, တကးဒံးဘၣ်တဲဝဲဒၣ်ဘၣ်ဃးလၢဖါခုဖိတဒုန့ၣ် အနၢ်လိၤဒိၣ်မး, ဒီးအကစၢ်စီၤဃုမုၣ်တဲဒၣ်ဒီးန့ၣ်နီၤ, ပှၢ်နၢ်ပၢၢ်ဝဲနီၤ နၢ်လိၤညါန့ၣ် တဘျီန့ၣ်နီၤ မ့မ့ၢ်ဖဲသဝီပူၤပှၤမံၤလၢဖါကမူၣ်တဂၤန့ၣ်နီၤ, ကွၢ်ဟုၣ်ဝဲဃဲဃဲလီၤ ကွၢ်ဟုၣ်ဝဲဒၣ်စီၤဃုမုၣ်အကဆီဖါ ဖါခုဖိတဒုန့ၣ်, ပှၢ်ကွၢ်ဟုၣ်ဝဲဃဲဃဲဖဲန့ၣ်ဘျီန့ၣ်နီၤ ပှၢ်တုၤမ့ၢ်လၢစီၤဃုမုၣ်န့ၣ်ဒုး လဲၤပျဲအီၣ်ဝဲဒၣ်ဆၣ်ဘျီန့ၣ်နီၤ, ဘၣ်ဃးလၢ ဖါကမူၣ်န့ၣ် ပိာ်ကၠိလဲၤကွၢ်ဟုၣ်ဝဲဒၣ်ဘၣ်ဃးလၢစီၤဃုမုၣ်န့ၣ် အကဆီတဒုန့ၣ် လဲၤပျဲဒုးအီၣ်ဝဲဆၣ်ဖဲလဲၣ်. တၢ်တနံၤညါန့ၣ် ကလဲၤပျဲဖဲလဲၣ်နီၤ. ပှၢ်ဒွးဝဲဒုးတဘျီန့ၣ် ကဘၣ်ဟုၣ်ဝဲဒၣ်ဘၣ်ဃးလၢ စီၤဃုမုၣ်ကဆီဖါဖိ ဖါခုဖိတဒုလီၤနီၤ. ဖါကမူၣ်န့ၣ် ပာ်လီၤသးလၢကဟုၣ်ဝဲဒၣ်ဘၣ်ဃးလၢ ကဆီဖါဖိတဒုလီၤတဘျီန့ၣ် ဒီးတုၤမ့ၢ်လၢစီၤဃုမုၣ်တၢ်တဟါန့ၣ်နီၤ, လဲၤပျဲလီၤအီၣ်ဝဲဒၣ်ကဆီဖါဖိဒုန့ၣ် အဆၣ်ဟဲက့ၤအိၣ်ဘှံးအိၣ်သါဘျီန့ၣ်နီၤ, ဖါကမူၣ်ဒုတဘျီန့ၣ်နီၤ ကတဲာ်ကတီၤထီၣ်သးမူနီၢ်ညါတဲဝဲဒၣ်, တဘျီန့ၣ်နီၤ ကၠီဒီးဘၣ်ဃးလၢဖှဲၣ်ဘိအဒီအမတၤဒုန့ၣ်နီၤ, ဖျိးလီၤ. ဖျိးဝဲဒၣ်န့ၣ်ဘျီန့ၣ် ဒွးလၢကလဲၤဟုၣ်ဝဲဒၣ်ဘၣ်ဃးလၢစီၤဃုမုၣ်ကဆီန့ၣ်လီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲဖါကမူၣ်န့ၣ်နီၤ လဲၤတုၤဝဲဒၣ်လၢ ဖါခုဖိအိၣ်တဘျီန့ၣ် လၢကဆီဖါဖိတဒုန့ၣ်အိၣ်ဘျီန့ၣ်နီၤ, ဖါကမူၣ်န့ၣ် တိၢ်နီၣ်ဝဲဘၣ်ဝဲဒၣ် လဲၤကိးဝဲဖါခုဖိ ဖါခုဖိနီၤ. ဖါခုဖိတဒုနာ်က့နီၤ အကိာ်ကျိၤသီၣ်ညံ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 နီၤ. ဖဲန့ၣ်ဘျီန့ၣ်နီၤ ပှၢ်ဖါခုဖိန့ၣ်နီၤ ဆိကမိၣ်ဝဲဒၣ်အၢ ယကစၢ်လၢသု ယကစၢ်ဟဲအိၣ်ယၤလီၤဝဲဒုး ကဘၣ်မ့ၢ်ယကစၢ်တၢ်ဟီတၢ် ပှၤကိးယမံၤဘၣ်န့ၣ်နီၤ ပ ပှၤတဂၤကလုၢ်န့ၣ် ဘူးကလီၤဂာ်လၢယကစၢ်ယဲနီၤ, ကဆီဖါခုဖိဒုန့ၣ်ဒွးဝဲနီၤ. ဖဲလီၤန့ၣ် ဖါခုဖိဒုန့ၣ် ကလုၢ်သီၣ်ညံ ကီၢ်ကျိၤသီၣ်ညံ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 လီၤန့ၣ် ဖးကမူၣ်လဲၤကိးဖါခုဖိ ဖါခုဖိနီၤ. ဖဲလီၤန့ၣ်ဒီး ဖါခုဖိဒၣ်အဝဲအနၢ်လိၤလီၤ. တမ့ၢ်ကဆီတဒုလၢအပ့ၢ်အကီအဆါဘၣ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲဖါခုဖိဒုန့ၣ် တုၤမ့ၢ်လၢဖးကမူၣ်လဲၤတုၤလၢအအိၣ်ဘျီန့ၣ်နီၤ, မုၢ်ဟါလီၤညီညါညီညါလံတဘျီန့ၣ် တဘျီန့ၣ်နီၤ ကွၢ်လိာ်သးပီဖျါပီဖျါလီၤနၤ. ဖဲန့ၣ်နီၤ ဖးကမူၣ်န့ၣ် ဒိးထီၣ်ဝဲဒၣ်ကဆီဖါခုဖိဒုန့ၣ်လီၤ လွဲၤလီၤ. ဖဲန့ၣ်နီၤ ဖါခုဖိဒၣ် ကွၢ်နီၣ်အကစၢ်တဘၣ်ဒီးမုၢ်ခံဂၤန့ၣ်, ဘျီန့ၣ်ဒီး မ့ၢ်ဘၣ်တဲဖါခုဖိဒုန့ၣ် တုၤမ့ၢ်လၢဖးကမူၣ်ဒိးထီၣ်န့ၣ်ဖျိးလီၤ. ဖးကမူၣ်န့ၣ်နီၤ တၢ်တနၤန့ၣ် ဒိးဒီးဖါခုဖိဒုန့ၣ် ပိာ်ထီၣ်ကျဲန့ၣ် လဲၤညါန့ၣ် တဲဝဲဒၣ်တၢ်ဘိးဘၣ် တဲဝဲဒၣ်ဖျိဖးယံၤဖးစၢၢ်န့ၣ် ဘၣ်ကဒီးဝဲဒၣ်လၢလါပှဲၤမုၢ်အဃိန့ၣ်န့ၣ်နီၤ, ပှၤ မ့ၢ်ဘၣ်တဲကွၢ်ကျဲန့ၣ်ထံၣ်ကျဲနီၤ လဲၤဖျိဖးယံၤနီၤ. မ့ၢ်ဘၣ်တဲဖဲဘျီန့ၣ် တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ်နီၤ, စီၤဃုမုၣ်ဒၣ် အဝဲန့ၣ် မ့ၢ်ဘၣ်တဲဂဲၤဆၢထၢၣ်ဂီၤလီၤ. လဲၤကွၢ်ကဆီဒုးလုၢ်အကဆီထံအမတၤဒုး လဲၤကွၢ်က့ၤအကဆီဂီၤလီၤ. ဒီးတၢ်တဂီၤန့ၣ်နီၤ စီၤဃုမုၣ်န့ၣ် ကၠီဒီးအနးဖိတဘ့ၣ်နီၤ အဒီတဘ့ၣ်န့ၣ်, ဘျီန့ၣ်နီၤ လဲၤဝဲဒၣ်လၢပှၢ်ပူၤ လဲၤကွၢ်ဝဲဒၣ် လဲၤဂ့ၤဒၣ်လၢအကဆီဖါဖိအိၣ်တၢ်လီၢ်န့ၣ်လီၤနီၤ. တုၤတဘျီန့ၣ်နီၤ စီၤဃုမုၣ်န့ၣ် လဲၤဃုကွၢ်က့ၤအကဆီတဒုဒီး တအိၣ်လၢၤဘၣ်နၤ လဲၤကိးဝဲဖါခုဖိ ဖါခုဖိဒီး ကဆီကီၢ်ကျိတဖျၢၣ်ဒီးတသီၣ်လၢၤဘၣ်. တၢ်အိၣ်ညီဘှ့ၣ်ယုာ်ကနၤဖဲန့ၣ် တၢ်တသီၣ်တၢ်တသဲလၢၤဘၣ်နီၤ. ပှၤမ့ၢ်တဘျီန့ၣ်နီၤ ဖါဃုမုၣ်ဒုး စီၤဃုမုၣ်ဒုးဒွးလၢပှၢ်တဘျီန့ၣ် ကက့ၤလဲၣ်, ယကဆီဖါဖါခုဖိတဒုလဲၤက့ၤဖဲလဲၣ်နၤတဘျီညါဒုး. ဖဲန့ၣ်ဆၢကတီၢ်ဘျီန့ၣ်နီၤ စီၤဃုမုၣ်န့ၣ်ဒုး ပိာ်ကွၢ်ဒၣ်ကဆီဖါတဒု ကဆီဖါဖိဒုခီၣ်လီၢ်အိၣ်နၤ. အါ ဝဲန့ၣ်ဘျီန့ၣ် စီၤဃုမုၣ်န့ၣ် ပိာ်ထီၣ်ကဆီဖါဖိတဒုန့ၣ် အခီၣ်လီၢ်လီၤ. ပိာ်ထီၣ်ဝဲ ပိာ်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  ကဆီဖါတဒု ကဆီဖိတဒုတမ့ၢ်လၢၤဘၣ်. ကဘၣ်ဟးညီကျဲတဘၢဘၢဒုး တမ့ၢ်လၢတၢ်လီၢ်တၢ်ကျဲဖဲ တမ့ၢ်ဟဲဘၣ်ဝဲနီၢ်ခီၣ်နီၢ်ခီၣ် နီၢ်ခဲနီၢ်ခီၣ်ဘၣ်ဒုးတမ့ၢ်လၢၤဘၣ်နၤ. ဒီးစီၤဃုမုၣ်န့ၣ်နီၤ ဒီးအထၢၣ်အမီၢ်န့ၣ် အိၣ်တ့ၢ်ကဒီးဝဲဒၣ်လၢသဝီပူၤန့ၣ်, ပှၢ်တဘျီန့ၣ် စီၤဃုမုၣ်န့ၣ် ဟဲက့ၤကရီလီၤ. ဟဲက့ၤ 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 ဟဲက့ၤတုၤလၢသဝီပူၤဖဲန့ၣ်ဘျီန့ၣ်နီၤ, ပှၢ်စီၤဃုမုၣ်န့ၣ် တဲဘၣ်ပှၤဒူဖိသဝီဖိန့ၣ် တမ့ၢ်ဘၣ်, ယကဆီဖါဖိတဒုတနံၤညါဒုး ယတထံၣ်လၢၤဘၣ်အဃိန့ၣ်န့ၣ် ယကလဲၤလူၤပိာ်ကၠိက့ၤလီၤ. အဃိန့ၣ်နီၤ ယကဘိၣ်ထီၣ်သုမ့ၤ ယကဘိၣ်ထီၣ်သုမ့ၤ ဘိၣ်ထီၣ်သုထံနီၤ. ပှၢ်စီၤဃုမုၣ်န့ၣ် ဘိၣ်ထီၣ်မ့ၤဘိၣ်ထီၣ်ထံ ကၠီဒီးမ့ၤ ကၠီဒီးထံ ဒီးအထၢၣ်ဒီးအမီၢ်န့ၣ် ဝံထီၣ်က့ၤဒီးအထၢၣ်ဒီးအမီၢ်န့ၣ်, ဒီးဝံထီၣ်ဒီးကဆီဖါပျံၤတဘိန့ၣ် တဲဝဲဒၣ်ဖျီလီၤ. တဘျီန့ၣ်ဒုး ပှၢ် အိၣ်ဝဲတမုာ်အိၣ်ဝဲတယုၢ်လၢၤဘၣ် တဘျီန့ၣ်နီၤ ဖျီလံနၤ, လဲၤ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 ပိာ်ကဆီကျိန့ၣ်နီၤ, ထီၣ်ကစၢၢ်လီၤကလိ လီၤတၢ်ကပီၤတၢ်ကပၤ ပိာ်လီၤကျဲလီၤတၢ်တြီပူၤ ဖျီနၤ. လဲၤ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 တုၤလၢစံာ်ပျီတဘ့ၣ်ဘျီန့ၣ်နီၤ, ပှၢ်တဲဝဲစံာ်ပျီတဘ့ၣ်န့ၣ် နာ်က့ဒုးအိၣ်ညါတၢ်လီၢ်ပျီဖးလဲၢ်န့ၣ် ကွၢ်ကဆီခီၣ်လီၢ်န့ၣ် လီၤမၢ်တကုာ်တကုာ် ဖျါတထံၣ်ခီၣ်လီၢ်ဖျါပူၤစဲးပူၤစဲး လီၤမၢ်တစဲးတစဲး, နာ်က့နီၤ စီၤဃုမုၣ်ဒုးပိာ်လီၤနၤတဘျီန့ၣ်ဒုး လွဲၢ်ချ့ထီၣ်ရုၢ်ရုၢ်လီၤ. ဖျီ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  လဲၤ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 တုၤလၢပှၤသဝီတဖျၢၣ်နီၤ. စီၤဃုမုၣ်န့ၣ် လဲၤတုၤလၢပှၤသဝီသီတဖျၢၣ်ဘျီန့ၣ် မ့ၢ်ဘၣ်တဲဖဲန့ၣ်နီၤ စီၤဃုမုၣ်စံးပှၤဒူဖိသဝီဖိသ့ၣ်တဖၣ်လီၤ. မုၢ်ဂၤဖါတံၢ်သ့ၣ်ဧၢနီၤ, တံၤဖိသကိးဖိသ့ၣ် မ့ၢ်သုထံၣ်ဘၣ်ကဆီတဒုဒုဧါ ဟဲကျဲဖဲန့ၣ်, အ့ ပှၤတဲအီၤနီၤ, ပထံၣ်ကဆီတဒုဝဲသု မုၢ်ဂီၤန့ၣ် ပှၤဒိးဝဲတဂၤနၤ, ဒီးကဆီဖါဖိတဒုဒု လီၤအဲၣ်လီၤကွံမး အမဲထီၣ်တိၤလံၤကွံန့ၣ် အမဲထီၣ်န့ၣ် တမဲထီၣ်ဒိၣ်ဒိၣ်ဒံးဘၣ် ကဆီဖါဖိဒုန့ၣ် ဒီးလီၤအဲၣ်လီၤကွံနၤ, အဃိန့ၣ်နီၤ ဟဲကျဲဖဲလီၤ. ဒီးဟဲဂီၤမးမုၢ်ဂီၤကၢန့ၣ် ဟဲလၢမုၢ်ဝါဝါတဝါဝါန့ၣ် ပၢထီၣ်ဖဲလီၤ. အဃိန့ၣ် ဟဲန့ၣ်ချ့မး လွဲလီၤစွးစွးလဲၤရုၢ်ရုၢ်လီၤနၤ. အဃိန့ၣ်ဒီးပှၤ ယဘၣ်ဘၣ် ဒီးနဟဲစးယါန့ၣ်ဒီး မ့ၢ်နလိၣ်မံၤမံၤဧါ ဖါတံၢ်တဲဖိဒိၣ်ခွါဧၢ, မုၢ်ဂၤတဲ နလိၣ်မံၤမံၤဧါနၤ. အါ အဝဲန့ၣ်မ့ၢ်ဒၣ်ယကဆီလီၤ. အဃိန့ၣ်န့ၣ်နီၤ မ့ၢ်မတၤတဂၤလဲၣ်နီၤ. ဖဲန့ၣ်ဘျီန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်အကျါတဂၤန့ၣ် တဲဝဲ ပကွၢ်ကစၢ်ဒုး ပှၤဒိးကဆီတဂၤန့ၣ်နီၤ ပကွၢ်ကစၢ်န့ၣ် ပကွၢ်ယၤတဘၣ်ဒိၣ်ဒိၣ်ဘၣ်နၤ. အဃိန့ၣ်ဒီးဖဲမုၢ်ဂီၤန့ၣ် တၢ်မုၢ်ဆ့ၣ်ထီၣ်ဂီၤတလၢအံၤနၤ ပကွၢ်န့ၣ်နီၤ ပှၤမုၢ်ဝါထီၣ်ကယီကယီန့ၣ် ဟဲဖျိးထီၣ်လံဒီး အဃိန့ၣ်ဒီးဒူဖိသဝီဖိဒီးပှၤထံၣ်တဘျုးဂၤညါ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဒုးစီၤဃုမုၣ်န့ၣ်ဒုးတဲဝဲ မုၢ်ဂၤဖါတံၢ်ဧၢ ကန့ၣ်လီၤ တၢ်ဘျုးတၢ်ဖှိၣ်လီၤ ယကလူလီၤနၤ. ဖဲန့ၣ်စီၤဃုမုၣ်န့ၣ်နီၤ ဝံထီၣ်က့ၤဒီးထၢၣ်ပာ်ပိဖျၢၣ်န့ၣ်ဘျီဖျိးလီၤ. လဲၤလူၤ လဲၤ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 ဖျိတဘူးဘၣ် တဲဝဲဒၣ်တဘျီန့ၣ်နီၤ စီၤဃုမုၣ်နာ်က့တဘျီန့ၣ်ဒုးပှၤမုၢ်ဟါလီၤနၤ. မုၢ်ဟါလီၤဝဲမံတ့ၢ်ဖဲန့ၣ်လီၤ လဲၤဝဲတပ့ၢ်လၢၤဘၣ်ဒီး တထံၣ်တၢ်လၢၤဘၣ်. တုၤမ့ၢ်လၢအဝဲမံတ့ၢ်လၢပှၢ်ကျါဖဲန့ၣ် မုၢ်ဆ့ၣ်ထီၣ်ဘျီန့ၣ်နီၤ မ့ၢ်ဘၣ်တဲလဲၤလူၤက့ၤအကဆီလီၤနၤ. လဲၤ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 တုၤဝဲဒၣ်လၢ တဲဝဲဒၣ်ကဆီသ့ၣ်တဖၣ်အကျါနီၤ လဲၤတုၤလၢပှၤမၤသ့ၣ်မၤဝၣ် ပှၤမၤသ့ၣ်တၢ်လီၢ်တတီၤနီၤ. ကဆီန့ၣ်အိၣ်ညါကလုာ်ကလုာ်န့ၣ် တဲဝဲဒၣ် ကဆီဖါဖိဧါ အိၣ်ကဆီမိၢ်ဖိဧါ အိၣ်ကဆီမိၢ်ပှၢ် အိၣ်ကဆီန့ၣ်နီၤ, အိၣ်ညါကလုာ်ကလုာ်န့ၣ်နီၤ. မ့ၢ်ဘၣ်တဲဖဲန့ၣ်န့ၣ်နီၤ, စီၤဃုမုၣ်လဲၤတုၤဖဲန့ၣ်ဘျီန့ၣ် ဟးကွၢ်ဝဲဒၣ်ကဆီန့ၣ် ဟးကွၢ်ဝဲဒၣ်ကဆီန့ၣ် တဒု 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 တလီၤဂာ်လၢအကစၢ်အကဆီဖါခုဖိနီတဒုဘၣ်နီၤ. ဖဲဘျီန့ၣ် စီၤဃုမုၣ်သံကွၢ်ဒ်လဲၣ်နီၤ, စီၤဃုမုၣ်တဲဝဲဒၣ် အၢ တံၤဖိသကိးဖိသ့ၣ်ဧၢနီၤ, သုအိၣ်ဖဲနီၤ သုထံၣ်ဘၣ်ပှၤဟဲဒိးကဆီဖါဖိတဒုဧါနီၤ. အါ ပှၤအါဒံအါဂၤန့ၣ်တဲအီၤ အၢ ပတထံၣ်ဘၣ်ကဆီနီတဒုဘၣ်ဒီး, ဒီးကဆီဒီးအိၣ်တၢ်ကျဲလီၤ, ဘၣ်ဃးလၢ ပတထံၣ်ကဆီဟဲဖဲလၢအဂုၤအဂၤတအိၣ်နီတဒုဘၣ်. ဒီးစီၤဃုမုၣ်တဲဝဲဒၣ်ဒ်လဲၣ်န့ၣ်နီၤ, တမ့ၢ်ဘၣ်, ယကဆီဖါဖိန့ၣ် အခီၣ်လီၢ်ဟဲဝဲဒၣ်ဖဲတၢ်လီၢ်ဖဲလီၤ ဟဲတုၤဝဲဒၣ်ဖဲ ကဆီတဒူၣ်အံၤအကျါလီၤ. ဖဲန့ၣ်ဘျီန့ၣ် လၢအကျါန့ၣ်နီၤ, ပှၤအိၣ်ဖဲန့ၣ်တဂၤနၤ, ပှၤအိၣ်ဖဲန့ၣ်တဂၤန့ၣ်နီၤ, ဘၣ်တၢ်ယုၢ်န့ၢ်အမံၤလၢတပုၢ်ဂ့ၤ, တပုၢ်ဂ့ၤ, တၢ်လၢတပုၢ်ဂ့ၤတဂၤန့ၣ်နီၤ မ့ၢ်ဘၣ်တဲဝဲဒၣ်ဖဲတၢ်လီၢ်တၢ်ကျဲဖဲကဆီသ့ၣ်တဖၣ်အကျါန့ၣ်နီၤ, မ့ၢ်ပှၤတဂၤလၢအိၣ်ဒီးကျိၣ်အိၣ်ဒီးစ့ မ့ၢ်ဝဲဒၣ်သ့ၣ်ခိၣ်ဖိတဂၤလီၤ. ဒီးအဝဲဒၣ်န့ၣ်နီၤ မ့ၢ်ဘၣ်တဲန့ၣ် ဟဲဃီၤဝဲဒၣ်ဆူစီၤဃုမုၣ်န့ၣ် တဲဝဲဒၣ်ဒ်လဲၣ်န့ၣ်, နဟဲသံကွၢ်ကဆီ, ကဆီဒုးပတထံၣ်နကဆီဘၣ်နီၤ, နဟဲသံကွၢ်ကဆီန့ၣ်, ဒီးနကဆီန့ၣ်မၤသးဒ်လဲၣ်နီၤ. စီၤဃုမုၣ်န့ၣ်တဲကၠီတဆီတဆီတဆီကဆီဖိန့ၣ် ကန့ၣ်ကန့ၣ်နီၤ. ဖဲဘျီန့ၣ်နီၤ ဘၣ်ဃးလၢတပုၢ်ဂ့ၤန့ၣ် တဲဝဲဒၣ်ပတထံၣ်ဘၣ်, ဝံသးစူၤလီၤနီၤ, sorry လီၤနီၤ, ပတထံၣ်ဘၣ်, နကဆီဖါဖိတဒုန့ၣ်ဒုး ပတထံၣ်ဟဲဖဲဘၣ်နီၤ. စီၤဃုမုၣ်န့ၣ်ဒုးဒွးတၢ်တဘၣ်လၢၤဘၣ်, တဘျီန့ၣ်ဒုးနီၤ ထံၣ်ကဆီတဒၢန့ၣ်ဒီးတၢ် ကဆီခီၣ်လီၢ်ခီၣ်တ့ဒီးအိၣ်ဒီဒူၣ်ဒီထၢဒီးတၢ်လီၢ်ဖဲန့ၣ်ဒီး နကွၢ်တၢ်ကဆီဟဲမၤသ့ၣ်မၤဝၣ်, ဟဲမၤတၢ်ဒီးကဆီခီၣ်လီၢ်ဒီးအိၣ်ကလုာ်ကလုာ်ဒီးဒိၣ်အိၣ်ဆံးအိၣ်ဒီးအဃိန့ၣ်နီၤ, အဝဲဟးဃုကွၢ်နာ်က့နီၤ ဟးဃုဝဲယၤတဘၣ်လၢၤဘၣ် တဘျီန့ၣ်န့ၣ် မ့ၢ်ဘၣ်တဲလၢတပုၢ်ဂ့ၤန့ၣ်နီၤ, အဝဲန့ၣ်မၤသကိးဃုာ်တၢ်ဒီးဖးကမူၣ်တဂၤဃီလၢ အဟုၣ်ဝဲဒၣ်စီၤဃုမုၣ်အကဆီဖါဖိဖါခုဖိတဒုန့ၣ်လီၤနီၤ. ဒီးဖးကမူၣ်န့ၣ်နီၤ, အဝဲန့ၣ်လဲၤတုၤဝဲဒၣ်လၢမ့ၢ်ဘၣ်တဲသ့ၣ်ခိၣ်ဖိတပုၢ်ဂ့ၤအအိၣ်ဘျီန့ၣ် မ့ၢ်ဘၣ်တဲလၢပှၤမၤသ့ၣ်မၤဝၣ်အလီၢ်တၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ, ပှၤအဝဲသ့ၣ်တဖၣ်န့ၣ် အီၣ်လိာ်သးတၢ်ကူၣ်ပြးလီၤ. တဂၤဒီးတဂၤန့ၣ် တသီၣ်တသဲနီတဂၤလၢၤဘၣ် တဲလိာ်သးန့ၣ်နီၤ, ပ့းထးခိၣ်န့ၣ်ပြးလီၤ. ဘၣ်ဃးလၢကဆီဖါခုဖိတဒုန့ၣ်ဒုး ဟဲဖဲန့ၣ်ဒုးလီၤတံၢ်လီၤမး. ဘၣ်ဆၣ်သနာ်က့နီၤ အဝဲသ့ၣ်န့ၣ်တဲဝဲလၢတထံၣ်ကဆီဖါဖိတဒုန့ၣ်နီတဂၤလၢၤဘၣ်. ဒီးမ့ၢ်တဲန့ၣ်နီၤ တပုၢ်ဂ့ၤန့ၣ်နီၤ အီၣ်လိာ်သးတၢ်ကူၣ်ဒီးဖးကမူၣ်ဘျီန့ၣ်နီၤ, ဖးကမူၣ်နာ်က့န့ၣ်နီၤ ပှၤအဝဲဒၣ်န့ၣ် မ့ၢ်ဘၣ်တဲနီၤ ပာ်ခူသူၣ်ဝဲဒၣ်ကဆီဖါဖိဖါခုဖိတဒုန့ၣ်ဘျီန့ၣ် လဲၤပာ်ဝဲဒၣ်န့ၣ် တလဲၤပာ်ဝဲဒၣ်ဖဲအဘူးဖဲန့ၣ်ဘၣ် တဲဝဲဒၣ်, လဲၤပာ်ဝဲဒၣ်ဖးယံၤ တဲဝဲဒၣ်, လဲၤပာ်ဝဲဒၣ်လၢတၢ်လီၢ်တၢ်ကျဲတတီၤန့ၣ်နီၤ ဒ်သိးလၢပှၤတလ့ထီၣ်လ့လိၤဘၣ်အလီၢ် ဒီးတဘူးဒီးကျဲဘၣ်န့ၣ်နီၤ တၢ်လီၢ်တတီၤန့ၣ်. ဖဲန့ၣ်ဘျီန့ၣ်ဒီး မ့ၢ်ဘၣ်တဲဖဲန့ၣ်ဒၣ် အိၣ်တက့ၢ်အါတက့ၢ်လီၤလၢပှၤမၤသ့ၣ်ဖိ ပှၤမၤဝၣ်ဖိသ့ၣ်တဖၣ် ဒီးပှၤကွၢ်ကဆီဖိသ့ၣ်တဖၣ်အိၣ်အလီၢ်န့ၣ်လီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖးကမူၣ်န့ၣ်နီၤ အဝဲဒၣ်န့ၣ် တုၤမ့ၢ်လၢမၤသကိးတၢ်ဒီးပုၢ်ဂ့ၤတပုၢ်ဂ့ၤဖဲန့ၣ်ဘျီန့ၣ်နီၤ အဝဲသ့ၣ်တဖၣ်န့ၣ်န့ၣ် ပှၤကတဲာ်ကတီၤရဲၣ်ကျဲၤထီၣ်ဝဲဒ်လဲၣ်န့ၣ် ပှၤဒွးဝဲဒၣ်လၢကဆီဖါဖိတဒုအံၤန့ၣ်နီၤ ကဆါဝဲဒၣ်ဆူပှၤတဂၤအအိၣ်န့ၣ်လီၤ. ကလဲၤဆါဝဲဖဲလဲၣ်န့ၣ် ကလဲၤဆါဝဲဒၣ်ဆူတၢ်လီၢ်တၢ်ကျဲအိၣ်တတီၤ တဲဝဲဒၣ်, တၢ်လီၢ်တတီၤနာ်က့နီၤ ပှၤအါတက့ၢ်လၢပှၤမၤသ့ၣ်မၤဝၣ် တကးဒံးဘၣ်အါတက့ၢ်လၢကဆီသ့ၣ်တဖၣ်န့ၣ်နီၤ ပှၤဆါကဆီဒီးဆူၣ် ပှၤမၤလဲၤမၤကၤအီၣ်ကဆီတၢ်လီၢ်တတီၤက့ၤနီၤ ဖဲန့ၣ်န့ၣ် ဘၣ်တဲတပုၢ်ဂ့ၤဒီးဖးကမူၣ်ခံဂၤန့ၣ်ဒီးဒွးလၢ တယံာ်တမီၢ်ဘၣ်ဒီးကလဲၤဆါဝဲဒၣ်ဖးခုဖိတဒုန့ၣ်လီၤ. ပှၤတုၤမ့ၢ်လၢစီၤဃုမုၣ်န့ၣ်နီၤ တုၤမ့ၢ်လၢလဲၤတုၤဖဲတၢ်လီၢ်တၢ်ကျဲဖဲန့ၣ် ပှၤတဲဝဲလၢပှၤတထံၣ်အကဆီတဒုန့ၣ်ဘၣ်ဘျီန့ၣ် အဝဲနာ်က့မၤတဘၣ်လၢၤဘၣ်တဘျီန့ၣ် ကၢထီၣ်ခံနီၤ ဟဲက့ၤဝဲဒၣ်ဆူအတၢ်လီၢ်တၢ်ကျဲလၢဆူအကစၢ်သဝီန့ၣ်လီၤ. ဟဲက့ၤတုၤလၢအကစၢ်သဝီလီၤန့ၣ် ဟဲက့ၤတဲဘၣ်ဖုန့ၣ် ပှၤကသးဟုကသးဃီၤတဘျီန့ၣ် ကွၢ်ထီၣ်ဖုမဲာ်န့ၣ်တဲဖုဧၢနီၤ, ပှၤ ကဆီဖါဖးခုဖိတဒုန့ၣ်ဒုး ပှၤဟုၣ်လံနၤ, ပှၤဟုၣ်လံဖု, မၤတဘၣ်လၢၤဘၣ် ကဘၣ်မၤကစၢ်လဲၣ်န့ၣ်, အါ ဖုထီကွၢ်လီၤဝဲဒၣ်လံၤခွါန့ၣ် မတၤလၢအဟုၣ်နကဆီလဲၣ် လံၤခွါဧၢနီၤ, အဃိန့ၣ်ဒုး ပကဘၣ်မၤဒ်လဲၣ် နတၢ်အံၤ, သ့ၣ်ညါဝဲဖု, ဘၣ်ဃးလၢကဆီဖါဖိတဒုန့ၣ် အခီၣ်လီၢ်ဒုးလဲၤဝဲဒၣ်တုၤဝဲဒၣ်လၢပှၤမၤကဆီ, ပှၤမၤသ့ၣ်မၤဝၣ်ကဆီဒီဒူၣ်ဒီထၢအကျါဖဲန့ၣ်န့ၣ်, အဃိန့ၣ်ဒီး ယလဲၤသံကွၢ်ပှၤအါဒံအါဂၤဖဲန့ၣ်နာ်က့နီၤ, ပှၤသ့ၣ်တဖၣ်န့ၣ်န့ၣ် တတဲဆၢယၤတၢ်နီတမံၤဘၣ် တကးဒံးဘၣ်န့ၣ်နီၤ တဲယၤလၢတထံၣ်ဝဲဒၣ်ယကဆီတဒုန့ၣ် ဟဲဖဲနီတဘျီဘၣ်နီၤ. အါ ဖုထီတဘျီန့ၣ်ဒုးကွၢ်လီၤဝဲဒၣ်လံၤခွါစီၤဃုမုၣ်မဲာ်န့ၣ် တဲဝဲလံၤခွါဧၢ, တဘၣ်နကိၢ်တဂ့ၤဖုတဲ, ဘၣ်ဃးလၢနကဆီဖါဖိဒုဒုန့ၣ်နီၤ ပကလူၤဃုကဒါဒံးအဘၣ်လီၤ တဘၣ်ကိၢ်ဒံးတဂ့ၤနီၤ ပကလဲၤလူၤဃုဒၣ်ဝဲ. ဖဲန့ၣ်ဘျီနီၤ ဒီဖုလံၤခံဂၤန့ၣ် ဒီးဝံထီၣ်ထၢၣ်ဝံထီၣ်မီၢ်ကတဲာ်ကတီၤထီၣ်သးခံဂၤန့ၣ် တဂၤလၢလီၢ်တဂၤလၢကျဲန့ၣ်နီၤ ဖျိးလီၤတဘျီန့ၣ် လဲၤလူၤဝဲဒၣ်ကဆီဖါဘၣ်ဃးလၢဖါခုဖိတဒုန့ၣ်လီၤ. အဝဲစီၤဃုမုၣ်န့ၣ်နီၤ ပှၤမၢဝဲဒၣ်ဖုပှၢ်ခံလီၤတဘျီန့ၣ် တဘျီန့ၣ် လဲၤလီၤခံဂၤန့ၣ် ဒီဖုလံၤခံဂၤန့ၣ်လဲၤလံနီၤ လဲၤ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  ပိာ်ဝဲဒၣ်ဘၣ်ဃးလၢဖါခုဖိတဒုန့ၣ် အခီၣ်လီၢ်န့ၣ်နီၤ ပိာ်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 ဘျီန့ၣ် မ့ၢ်ဘၣ်တဲလၢအဖုၣ်နီၤ လဲၤတုၤဝဲဒၣ်လၢပှၤဒီဒူၣ်ဒီထၢလၢပှၤမၤသ့ၣ်မၤဝၣ်တၢ်လီၢ်တၢ်ကျဲဖဲန့ၣ်အလီၢ်န့ၣ်လီၤနီၤ. ဖဲဘျီန့ၣ်နီၤ တုၤမ့ၢ်လၢဖုထီလဲၤဝၢ်လီၤဖဲန့ၣ်န့ၣ် ဖုထီသံကွၢ်လီၤဘၣ်ဃးလၢ တပုၢ်ဂ့ၤန့ၣ် အလါ လံၤခွါသ့ၣ်ဧၢနီၤ ဘၣ်ဃးလၢတၢ်ဟုၣ်န့ၣ်နီၤ တဘၣ်မၤတဂ့ၤ ဖုတဲ ဘၣ်ဃးလၢဖုန့ၣ်ဒုး ဖုတအဲၣ်ဒိးမၤသုဘၣ်နီၤ ဖုတအဲၣ်ဒိးမၤဆိးမၤဆါသုဘၣ်နီၤ. အဃိန့ၣ်န့ၣ် ဘၣ်ဃးလၢဖုကဆီန့ၣ် ဟ့ၣ်က့ၤဖုနီၤ. အဃိန့ၣ်ဒုး ကဆီဖါဖိတဒုဒုး အခီၣ်လီၢ်ဟဲဃီၤတုၤဖဲလီၤန့ၣ် အလီၤမၢ်န့ၣ်န့ၣ် တသ့ဘၣ်နီၤ. အဃိန့ၣ်န့ၣ် လံၤခွါသ့ၣ်ကိးဒံနီၢ်ဒဲးနီၤ ဝံသးစူၤနီၤ ဖုဃ့က့ၤသုလၢတၢ်အဲၣ်တၢ်ကွံတၢ်သူၣ်အိၣ်သးအိၣ်လၢ တၢ်ဆီၣ်လီၤသူၣ်တၢ်ဆီၣ်လီၤသးလီၤနီၤ. ဖုတမၤဆိးမၤဆါ ဖုတတဲအၢတဲသီနီတမံၤဘၣ်. အဃိန့ၣ်န့ၣ် ဟ့ၣ်က့ၤဖုကဆီကယီဒီဖိဒီး ဟ့ၣ်က့ၤဖုန့ၣ်ဝံၤလီၤနီၤ. ဖဲဘျီန့ၣ် တပုၢ်ဂ့ၤန့ၣ်နီၤ ပှၤဆဲးထီၣ်ကျိလီၤ တဲဝဲဒၣ် ဃးတံၢ်လီၤဝဲဒၣ်ဘၣ်ဃးလၢဖုထီန့ၣ် နသူၣ်ပှၢ်နသးပှၢ် နဟဲလၢနအဲၣ်ဒိးဟဲဃ့တၢ်အ့ၣ်လိာ်ဆိးက့ နဟဲဃုတၢ်အ့ၣ်လိာ်ဆိးက့ဒီး တကးဒံးဘၣ်လၢနအဲၣ်ဒိးဟဲဃ့ခီလီက့ၤကဆီဒ်လဲၣ်နၤ နကဆီဒုးပတထံၣ်နီတဒုဘၣ် ဒီးပတထံၣ်နကဆီဘၣ်. ပှၤဖုထီန့ၣ် ကွၢ်ဃီၤဝဲဒၣ်တပုၢ်ဂ့ၤမဲာ်န့ၣ် တဲဝဲဒၣ်လံၤခွါဧၢနီၤ တၢ်ကတိၤလၢတကြၢးတဘၣ်န့ၣ် မၤတဲတဂ့ၤနီၤ တၢ်လံၣ်တၢ်လီန့ၣ်တဘၢဘၣ်. အဃိန့ၣ်န့ၣ် ဟ့ၣ်လီၤက့ၤဖုကဆီနီၤ ဖုတအဲၣ်ဒိးတဲအါတၢ်ဘၣ်နီၤ. ပှၤတဘျီန့ၣ်နီၤ တပုၢ်ဂ့ၤဟဲဃီၤ တဲဝဲတကးဒံးဘၣ်န့ၣ်နီၤ ဖါကမူၣ်န့ၣ် လၢတၢ်ကပၤန့ၣ် ကွၢ်တၢ်တဘျီတဘျီနီၤ ကွၢ်ဝဲဒၣ်ဒီးစီၤဃုမုၣ်ဂၤန့ၣ် မဲာ်တဘျီတဘျီ ကွၢ်ဃီၤဝဲဒၣ်ဒီးဖုထီဒီးန့ၣ် မဲာ်တဘျီတဘျီဘျီန့ၣ် ပှၤ ဖါကမူၣ်န့ၣ်နီၤ ကိးဝဲဒၣ်တပုၢ်ဂ့ၤန့ၣ် တဲဝဲဒၣ် ဝ့ၢ်ခွါ ယဲ ဟဲက့ၤအီၣ်မ့ၤအီထံလံဟီ မၤဃုဒီးပှၤတဒူၣ်န့ၣ်တဂ့ၤ. ပှၤခံဂၤန့ၣ်န့ၣ် မ့ၢ်အိၣ်ဖျဲၣ်အိၣ်ဖျီၣ် အဟဲပ့ၤပိာ်ဟဲဘှံးပှၤတၢ်လဲၣ်နၤ တၢ်တခံဂၤဒီးအကဆီအိၣ်ဖျီၣ် တထံၣ်မ့ၢ်လၢတနၢ်ဟူမးလၢပှၤကဆိကဆီအိၣ် ပှၤဒီဖုလံၤအကဆီအိၣ်နီတဘျီလဲၣ်. တၢ်ခံဂၤန့ၣ် မ့ၢ်အိၣ်သဝီအိၣ်တၢ်လီၢ်တၢ်ကျဲဖဲလဲၣ် တထံၣ်ဘၣ်နီတဘျီဘၣ်နၤ. တုၤမ့ၢ်လၢဖါကမူၣ်န့ၣ် ကိးဃီၤဝဲဒၣ်တပုၢ်ဂ့ၤလီၤန့ၣ် တပုၢ်ဂ့ၤန့ၣ် က့ၤဃီၤဝဲသွါနီၤ. က့ၤဃီၤလၢတဲဝဲဖါကမူၣ်န့ၣ် အီၣ်မ့ၤခံဂၤန့ၣ် တဲသကိးတၢ်တဲနံၤတဲအ့တၢ်ဃဲဃဲနီၤ. ဖုထီဒုးကိၢ်လိာ်ထီၣ်လံနၤ. ဖုထီတဲဝဲဒၣ်ဒ်လဲၣ်န့ၣ် ဖဲတၢ်လီၢ်တၢ်ကျဲဖဲန့ၣ် မတၤကဲအခိၣ်လဲၣ်, မတၤကဲသထ့လဲၣ် တကးဒံးဘၣ် ပှၤလၢအကွၢ်ကဆီ ကဆီကွၢ်ကိးဒံနီၢ်ဒဲး မတၤကဲအခိၣ်လဲၣ် ဖဲတၢ်လီၢ်ဖဲန့ၣ် လၢပှၤဖိသၣ်ကျါတဂၤန့ၣ် တဲဝဲဒၣ်ကွၢ်ထီၣ်ဖုထီမဲာ်န့ၣ် တဲဝဲဒၣ်ဒ်အံၤနီၤ, အဝဲဒၣ် ပသထ့န့ၣ်တဂၤဃီဖဲလဲၤတဲဒၣ်ဒီးနၤမုၢ်ကီၢ်တဂၤန့ၣ်လီၤနီၤ. ဘၣ်လံ တလိၣ်ဘၣ်လံၤဖိ တၢ်ဘျုးလီၤ. ဖဲလီၤန့ၣ် ဖုထီန့ၣ် ဝါဃီၤဝဲဒၣ်ဆူတပုၢ်ဂ့ၤအိၣ်န့ၣ်, ကွၢ်လီၤတပုၢ်ဂ့ၤမဲာ်တဲဝဲဒၣ်ဒ်လဲၣ်န့ၣ်နီၤ. လံၤဖိဧၢနီၤ ဖုတဲနၤလၢတၢ်အဲၣ်တၢ်ကွံလီၤ. ဖုတအဲၣ်ဒိးမၤဆိးမၤဆါသုဘၣ် ဖုတဲနၤ. ဘၣ်ဆၣ်သနာ်က့နီၤ ဖုတအဲၣ်ဒိးတဲနၤအါဘျီလၢၤဘၣ်နီၤ. ဖုနာ်က့ဒ့တဲဒ့ကိၢ်လိာ်ထီၣ်လီၤတဘျီညါအံၤဒုး. ဖဲလီၤန့ၣ်နီၤ ဖးကမူၣ်န့ၣ်နီၤ ထုးထီၣ်ကျိလီၤတဘျီန့ၣ်, လၢဖးကမူၣ်ထုးထီၣ်ကျိန့ၣ်နီၤ ခးဝဲဒၣ်ဖုထီဒီးကျိန့ၣ် တုၤမ့ၢ်လၢဖးကမူၣ်န့ၣ် ခးဝဲဒၣ်ဖုထီဒီးကျိဘျီန့ၣ်နီၤ, ပှၤဖုထီနီၤ တဆ့ညီသးဖးနၤတဲဝဲဒၣ်. တုၤမ့ၢ်လၢဖုထီနီၤ တဆ့သးဖးဘျီန့ၣ်နီၤ, ပှၤဂဲၤဆၢထၢၣ်တဲဝဲဒၣ်ဖုထီန့ၣ်, ဂဲၤဆၢထၢၣ်ကဒါဘျီန့ၣ် တပျုၢ်လီၤဆ့ကၤဖးဖး ပျုၢ်လီၤဆ့ကၤန့ၣ်, တပျုၢ်လီၤဝဲဒၣ်ဆ့ကၤဖးဖးဘျီန့ၣ် ကွၢ်ဒၣ်အသးနါပှၢ်လိၤန့ၣ်နီၤ, ပှၤဆ့ကၤဖျိတကိးနၤ တဘျီန့ၣ်န့ၣ်နီၤ မ့ၢ်ဘၣ်တဲဖးကမူၣ်န့ၣ် ဒုးကၠီၣ်ထံအသးလီၤတဘျီန့ၣ်, တုၤလၢဖးကမူၣ်န့ၣ်နီၤ ကွၢ်ဒၣ်လၢဖုတဂၤအံၤနီၤ တပျုၢ်လီၤသးနါပှၢ်ဖူဖူဖူဖဲန့ၣ်ဒီး အသးနါပှၢ်လီၢ်ဖျိတကိးဖဲန့ၣ်ဘျီန့ၣ်နီၤ, ဖးကမူၣ်န့ၣ်ဒုး ပှၤတဘျီနီၤ ဖုထီဟဲဃီၤဆူအအိၣ်နီၤ, ဖုထီတဲအီၤဒ်လဲၣ်န့ၣ်, နအဲၣ်ဒိးသံမ့ၢ်နအဲၣ်ဒိးမူလဲၣ် နခးဒီးကျိန့ၣ်န့ၣ် နပၢ်ခီပညီလဲၣ်နီၤ, နအဲၣ်ဒိးမၤသံတၢ်နၤ နသူၣ်လီၤသးကွံတၢ်ဒိၣ်မး, အဃိန့ၣ်ဒုးတနံၤညါဒုးနၤဒုးယကယါနၤနၤ, လၢဖုထီတဲအီၤကန့ၣ်ဝံၤဘျီန့ၣ်နီၤ ဖးကမူၣ်မ့ၢ်ဂ့ၤ တပုၢ်ဂ့ၤမ့ၢ်ဂ့ၤနီၤ တဘျီန့ၣ်ဒီးကၢထီၣ်ခံန့ၣ်နီၤ, ထုးထီၣ်ကျိထုးထီၣ်ဝဲပှီပှီလီၤနီၤ နဲၣ်ဃီၤဝဲဒၣ်ဆူ စီၤဃုမုၣ်တနီၤ နဲၣ်ဃီၤဆူဖုထီတနီၤနီၤ ဒီးဖဲန့ၣ်ဘျီန့ၣ်နီၤ တပုၢ်ဂ့ၤန့ၣ် ဂဲၤဆၢထၢၣ်သွါတဲဝဲသထ့ဖိတဂၤန့ၣ်, သ သထ့ဖိတပုၢ်ဂ့ၤန့ၣ် ဂဲၤဆၢထၢၣ်သွါဘျီန့ၣ်နီၤ တဲဝဲဒၣ်ဒ်လဲၣ်နၤ, သုဃုက့ၤသုကဆီမ့ၢ်ဘၣ်န့ၣ် ဟံးက့ၤ တကးဒံးဘၣ်နီၤ, သုဃုသုကဆီမ့ၢ်ဘၣ်န့ၣ် ဟံးက့ၤတကးဒံးဘၣ်န့ၣ် ဟံးဃုာ်ဒီးပကဆီသ့ၣ်တဖၣ်အံၤန့ၣ်, သုမ့ၢ်တဲလၢပဟုၣ်သုကဆီန့ၣ်, ပတဟုၣ်သုတၢ်ဘၣ်ဒီး သုတဲလၢပဟုၣ်န့ၣ်နီၤ, သုဆိကမိၣ်အခီပညီ သုဆိကမိၣ်ဘၣ်ယၤလဲၣ်နၤ. ပှၤဖဲန့ၣ်ဘျီန့ၣ်နီၤ, ဖုထီန့ၣ်ကွၢ်လီၤလံၤခွါစီၤဃုမုၣ်တဘျီ, တဲလံၤခွါ တဘၣ်ကိၢ်တဂ့ၤဖုတဲ, တၢ်လၢတၢ်ဟုၣ်န့ၣ်နီၤ, အဆၢဖျါထီၣ်တၢ်တၢ်လီၤ. တကးဒံးဘၣ်တၢ်လၢတၢ်ဟုၣ်န့ၣ် တဘၢဘၣ်ဖုတဲ, ကဖျါထီၣ်တၢ်လီၤ. ဖဲန့ၣ်န့ၣ် ဖုထီန့ၣ်နီၤ, တုၤမ့ၢ်လၢစီၤဃုမုၣ်ဒီးဖုထီဒီဖုလံၤခံဂၤန့ၣ် ပှၤနဲၣ်တံၢ်အီၤဒီးကျိဒီးဝၣ်လီၤန့ၣ်နီၤ, တက့ၤလီၢ်ခံဘၣ်, လဲၤဆူမဲာ်ညါလီၤတဘျီန့ၣ် တဲဝဲဒၣ်. ဖုထီန့ၣ်ဖျိးလီၤဆူမဲာ်ညါန့ၣ် လဲၤဃီၤဆူတၢ်ကပၤတလၢတကဲးနီၤ. ဖုထီန့ၣ်တဘျီန့ၣ်ဒုး ပှၤ စးထီၣ်ဘၣ်ဃးလၢအတၢ်ဂ့ၤတၢ်ဝါတၢ်အူတၢ်ပီ အကသံၣ်ကသီသ့ၣ်တဖၣ်နီၤ, တဘျီန့ၣ်ဒုး ပှၤကွၢ်ဝဲဒၣ်ကဆီတဒုန့ၣ်လီၤနၤ. ကွၢ်ဒၣ်ကဆီဖါဖိဖါခုဖိတဒုန့ၣ်လီၤ. ဖဲန့ၣ် ဃုကွၢ်ဒၣ်ကဆီဖါဖိတဒုန့ၣ်ဘျီန့ၣ်နီၤ, ဖဲန့ၣ်ဆၢကတီၢ်န့ၣ် ဖုထီန့ၣ် ထံၣ်ဝဲဒၣ်ကဆီဖါခုဖိတဒုန့ၣ် အိၣ်ဝဲဒၣ်လၢထံခံနီၤ. အိၣ်ဝဲဒၣ်လၢထံခံတၢ်လီၢ်တတီၤန့ၣ်နီၤ, ပှၢ်ဖးယီၤမး. အဃိန့ၣ်ဘျီန့ၣ်နီၤ ဖုထီန့ၣ်နီၤ, တဲဘၣ်ဒၣ်လံၤခွါစီၤဃုမုၣ်န့ၣ် လံၤခွါဧၢ, ဘၣ်ဃးလၢ နကဆီဖါခုဖိန့ၣ်နီၤ အိၣ်လၢထံခံန့ၣ်, ပှၤကဲတံၢ်ဝဲမးလံကံနီၤ. အဃိန့ၣ် ပှၤဒုးအီၣ်ဝဲဒၣ်ဆၣ်ပှၤပျဲလၢထံခံန့ၣ်, အဃိန့ၣ်န့ၣ် နကွၢ်အံၤကဆီခီၣ်လီၢ်ကဘၣ်ဟဲထီၣ်ဖဲတဘိဖဲတခါနီၤ. ဖဲန့ၣ်စီၤဃုမုၣ်န့ၣ် ဒုးတဘျီန့ၣ် အဲၣ်ဒိးထံၣ်က့ၤအကဆီဖါတကဲလၢၤဘၣ်လံဒီး, ဖဲနီၤ ဖုထီဒီးစီၤဃုမုၣ်န့ၣ် ဖျိးလီၤတဘျီန့ၣ် ထီၣ်လဲၤထီၣ်က့ၤဝဲဒၣ်လၢအကဆီဖါဖါခုဖိန့ၣ် လဲၤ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 ထီၣ်တုၤလၢ အကဆီတဒုန့ၣ်အိၣ်ဘျီန့ၣ်နီၤ, ပှၤ စီၤဃုမုၣ်ဒီးအကဆီဖါဒီးအကစၢ်ဒီးတၢ်တိၢ်နီၣ်ဝဲဘၣ်ဝဲသုဒၣ်, တၢ်ကွၢ်ဝဲဒၣ်လၢနီၢ်ဆံးခါတုၤလၢနီၢ်ဒိၣ်ထီၣ်ဘျီဒီး သ့ၣ်ညါဝဲလီၤ ကဆီတဒုန့ၣ် အက့ၢ်အဂီၤခီၣ် အစုဒ့အပူၤလီၢ်ပှဲၤကိ ခိၣ်ပူၤလီၢ်ပှဲၤကိ ကျီဝဲဒီးဃဲပှဲၤထံၣ်န့ၣ် သ့ၣ်ညါဝဲခဲလၢာ်လီၤ. ဖဲန့ၣ်နီၤ စီၤဃုမုၣ်န့ၣ်ကိးထီၣ်ဖါခုဖိ, ဖါခုဖိဘျီန့ၣ် ပှၤဖါခုဖိတဒုန့ၣ်ဒုး ပှၤထံၣ်ဒီးမ့ၢ်လၢအကစၢ်တဘျီန့ၣ်နီၤ သူၣ်ခုသးခုညါ တဲဝဲဒၣ်ဖဲန့ၣ်ဘျီန့ၣ်နီၤ ဖုထီန့ၣ်လဲၤထီၣ်လၢကဆီဖါခုဖိတဒုန့ၣ်အခိၣ်ဒီး တဲဝဲဒၣ်အလံၤခွါစီၤဃုမုၣ်ခံဂၤန့ၣ် ဟဲက့ၤဒိးဝဲဒၣ်ကဆီဖါဖါခုဖိန့ၣ်လီၤနီၤ. တုၤမ့ၢ်လၢဟဲက့ၤဒိးဝဲအကဆီဘျီန့ၣ် က့ၤကျဲက့ၤတရံးကျဲလၢအဂၤလီၤတဲဝဲ, က့ၤတရံးကျဲလၢအဂၤဘျီန့ၣ် က့ၤတုၤလၢပှၤဂၤသဝီနၤ, က့ၤတုၤလၢပှၤသဝီဂၤတဖျၢၣ်ဘျီန့ၣ်နီၤ မ့ၢ်ဘၣ်တဲ အဝဲသ့ၣ်န့ၣ်နီၤ တအိၣ်တ့ၢ်လၢၤဘၣ် ပှၤဒီဖုလံၤခံဂၤန့ၣ် ဟဲက့ၤ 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 ဟဲက့ၤတုၤလၢအကစၢ်ဒူအကစၢ်သဝီလီၤန့ၣ်နီၤ မ့ၢ်ဘၣ်တဲဖဲန့ၣ်ဘျီန့ၣ် ပှၤ တုၤမ့ၢ်လၢစီၤဃုမုၣ်ဒီးဖုခံဂၤနီၤ ဟဲက့ၤဒီးအကဆီဖါခုဖိတဒုန့ၣ် ဟဲက့ၤတုၤလၢအကစၢ်သဝီဘျီန့ၣ်နီၤ ဖးကမူၣ်တဲဝဲဒၣ်, ဖးကမူၣ်မ့ၢ်ဂ့ၤ တပုၢ်ဂ့ၤမ့ၢ်ဂ့ၤနီၤ တဘျီန့ၣ်ဒုး ပှၤဒီးခ့ဒီးပှၤပှၤကဆီကွါသ့ၣ်တဖၣ်န့ၣ်နီၤ တဘျီန့ၣ်ဒုး လဲၤကွၢ်ဝဲဒၣ်ဘၣ်ဃးလၢကဆီဖါဖိတဒုန့ၣ် လီၤမၢ်ဘျီန့ၣ်နီၤ ဖးကမူၣ်န့ၣ်ဒုး ပှၤတဘျီန့ၣ်ဒုး သူၣ်ပှံၢ်ထီၣ်သးပှံၢ်ထီၣ်နီၤ ကွၢ်လီၤဝဲဒၣ်တပုၢ်ဂ့ၤမဲန့ၣ် တဲဝဲဒၣ်ဟ့ တဘျီန့ၣ်ဒုး ပှၤဒီဖုလံၤခံဂၤန့ၣ်ဒုး ပကဘၣ်လဲၤလၢအသဝီဒီး ပကဘၣ်လဲၤမၤသံလီၤ. ပမ့ၢ်တမၤသံဘၣ်ဘၣ်ဒီး ပှၤတမုာ်ဘၣ်နၤ အဝဲန့ၣ်ဒုး ပကဘၣ်မၤသံလီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ မ့ၢ်ဘၣ်တဲလၢဖးကမူၣ်ဒီးတပုၢ်ဂ့ၤခံဂၤန့ၣ်ဒုး ကတဲာ်ကတီၤထီၣ်သးဒီးအခ့ဒီးပှၤသ့ၣ်တဖၣ်န့ၣ် လဲၤသွါနၤ လဲၤဘျီန့ၣ်နီၤ လဲၤမ့ၢ်ဘၣ်တဲ လဲၤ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 တုၤဝဲဒၣ်လၢဖုထီအတၢ်လီၢ်တၢ်ကျဲ ဖုထီအသဝီဘျီန့ၣ်နီၤ ဖဲန့ၣ်န့ၣ်နီၤ ဖုထီန့ၣ် အိၣ်လၢဟံၣ်တဂၤလီၤ. ဘၣ်ဃးလၢလံၤအလံၤခွါစီၤဃုမုၣ်န့ၣ်နီၤ လဲၤကွၢ်ဝဲဒၣ်ကဆီဖါလၢပှၢ်ပူၤန့ၣ် လဲၤဒုးအီၣ်ဝဲဒၣ်အကဆီဖိဆၣ်န့ၣ် ဃဲဃဲနီၤ ဘၣ်ဃးလၢစီၤဃုမုၣ်ဒုး မ့မ့ၢ်လၢဖုထီန့ၣ်နီၤ တုၤမ့ၢ်လၢအိၣ်ဟံၣ်တၢ်တဘျီန့ၣ် ပှၤဖးကမူၣ်ဒီးတဲဝဲတပုၢ်ဂ့ၤဒီးဖှဲးတဒူၣ်န့ၣ် ဟဲတုၤမ့ၢ်လၢသဝီတဘျီန့ၣ်နီၤ သူၣ်ဂဲၤဖးခူလီၤနၤ ကိးပသူကိးပတီၤဃ့ဘူၣ်တၢ်ညါန့ၣ် တဲဝဲဒၣ်ဃ့ဘူၣ်ပှၤဒီသဝီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ပျံၤတၢ်ဒိၣ်မး တဲဝဲဒၣ် ဖဲလီၤန့ၣ်နီၤ ဖုထီကနၣ်တကဲ ဖုထီကနၣ်တကီလၢၤဘၣ်န့ၣ် ဖုထီန့ၣ်ဖုလီၤကၠိတဲဝဲ ဖုထီလဲၤလီၤလၢသဝီခၢၣ်သးဘျီန့ၣ် ဖုထီတဲဝဲဒၣ်ဒ်လဲၣ်နီၤ သုအခီၣ်ထံးန့ၣ် သုတဲလၢသုတဟုၣ်ယကဆီဘၣ်နီၤ ကဆီန့ၣ်န့ၣ် သုဟုၣ်ဒီး တကးဒံးဘၣ်န့ၣ် ကဆီန့ၣ်နီၤ အိၣ်တၢ်လီၢ်တၢ်ကျဲန့ၣ် သုဆိကမိၣ်လၢယတထံၣ်ဘၣ်န့ၣ်တဂ့ၤ ယထံၣ်ခဲလၢာ်လီၤ. သုဟုၣ်တၢ်န့ၣ်နီၤ သုမဲာ်သၣ်သ့ၣ်တဖၣ်န့ၣ် သုကွၢ်လီၤသုသးန့ၣ် သုဆိကမိၣ်လီၤသုသးလၢသုမဲာ်သၣ်ဃံရၤသုန့ၣ် ဖဲန့ၣ်ဘျီန့ၣ်နီၤ ဖုထီန့ၣ်တဲအီၤဒ်လဲၣ်နီၤ တၢ်လံၤဖိသ့ၣ်ဧၢနီၤ သုညါဘီၣ်ညါကၢ်ဒ်ဖုတဲက့ၤ ဖုတမၤသုတၢ်နီတမံၤဘၣ်, ဖုတအဲၣ်ဒိးမၤဆူးမၤဆါသုဘၣ်နီၤ က့ၤကွံာ်နီၤ. လၢက့ၤကွံာ်ဘျီန့ၣ် ဖးကမူၣ်န့ၣ်ဒုးဟဲဃီၤလီၤတဘျီန့ၣ်, ဟဲဃီၤဝဲဒၣ်ဆူဖုထီန့ၣ် ထိတံၢ်တီတံၢ်ကျီတံၢ်ဝဲဒၣ်ဖုထီဒီး အဝဲဃဲဒီးဘီန့ၣ် တဲဝဲဒီးနၤန့ၣ်, ကျီတံၢ်ဝဲတကးဒံးဘၣ်န့ၣ်နီၤ, ခးတံၢ်လီၤဝဲဒၣ်ဖုထီဒီးကျိဖဲန့ၣ်လီၤ တဲဝဲ. တုၤမ့ၢ်လၢခးတံၢ်လီၤဝဲဒၣ်ဖုထီဒီးကျိဖဲန့ၣ်နီၤ မ့ၢ်ဘၣ်တဲပှၤ ဖုထီန့ၣ်တဘျီန့ၣ်ဒုး ပှၤထဲကူန့ၣ်လီၤလိၢ်လီၤနၤ. လၢထဲကူလီၤလိၢ်န့ၣ် ကူဘၣ်ဂီၢ်ထီၣ်ထဲကူကွံာ်ခံထီၣ်လၢအခံပူၤဘၣ်ဂီၢ်ဘၣ်ဂီၢ်န့ၣ်နီၤ ခးချံၣ်ထီၣ်ဘၣ်ဂီၢ်ဘၣ်ဂီၢ်ဘျီန့ၣ် ဖုထီန့ၣ်ဖုလီၤကၠိဒဲလီၤသးနၤ ပှၤဖးဖးဖးဒဲလီၤ စုအခီၣ်ဒဲလီၤကံၣ်ဒုန့ၣ်နီၤ တဲဝဲဒၣ်တဘျီန့ၣ် ဖုထီန့ၣ်ကံၣ်ဒုန့ၣ်နီၤ ထိၣ်ကွ့ဟဲဖျါထီၣ်ညါသူကြၢးကနၤလၢအခီၣ်ထံးန့ၣ်နီၤ ပှၤတထံၣ်အဆဲးလိာ်ဆဲးယီၣ်ဘၣ်တဘျီန့ၣ် တုၤမ့ၢ်လၢဒဲလီၤသးနၤ ပှၤဒဲလီၤစုခီၣ်ဘျီန့ၣ်နီၤ အထဲထူအဆဲးလိာ်အယီၣ်ရၢၢ်န့ၣ် ဟဲဖျါထီၣ်ညါလၢအလိၤန့ၣ် ပြးပြးနၤ. ဖဲဘျီန့ၣ်နီၤ ဖုထီတုၤမ့ၢ်တဘျီန့ၣ် ကိၢ်ထီၣ်ဘျီန့ၣ်နီၤ ဖုထီဝၣ်ဃီန့ၣ် ဖုထီထူဝဲဒၣ်ပှၤကညီန့ၣ်နီၤ ဘၣ်ဃးလၢဖးကမူၣ်ဒီးတပုၢ်ဂ့ၤအဖှဲးတဒူၣ်န့ၣ် ဖုထီထူတဂၤန့ၣ် တဲဝဲဒၣ်ဖျီညါတၢ်ကပၤန့ၣ် ဖိန့ၣ် ခိၣ်သၣ်ဃံဘၣ်ထံးဒီးတခိးထူၣ်ဖဲန့ၣ်န့ၣ် ခိၣ်သၣ်ဃံသ့ၣ်ဖးခွါတဲဝဲ ဟဲဃီဒီးတဂၤ ဖုထီ လၤဒီးသီတထံၣ်န့ၣ် တဲဝဲဒၣ်စုဒ့ပပၢဘၣ်ပှၤခိၣ်သၣ်ဃံန့ၣ်နီၤ ပှၤခိၣ်သၣ်ဃံတဖျၢၣ်န့ၣ်နီၤ သ့ၣ်ဖးခွါနၤ. ဟဲဃီဒီးတဂၤ တဲဝဲဒၣ် ဖုထီကွၢ်တၢ်တဂၤဒုး ဆ့မၢာ်လဲၣ်နၤ ဖုထီဘျၢၣ်ဒီးခိၣ်သၣ်ဃံန့ၣ် တဲဝဲဒၣ်ပှၤတဂၤန့ၣ် ဆ့ၣ်နီၤထံးခံထၢ သံတဘျီဃီလီၤ. ဖုထီထိဘၣ်တထံၣ်န့ၣ်သံတဂၤ, ဘျၢၣ်တထံၣ်သံတဂၤ, ထူတထံၣ်န့ၣ်ဖျိးသံတဂၤလီၤဖဲန့ၣ် ပှၤမ့ၢ်ဖးကမူၣ်ဒီးတပုၢ်ဂ့ၤခံဂၤန့ၣ် ဒုးဂုၤအခံကယီကယီ တဲလိာ်သးန့ၣ် တၢ်သးပှၢ်တၢ်ဒုးဆူၣ်လံ, တၢ်သးပှၢ်ဒုးဆူၣ်လံနၤ. ဖဲန့ၣ်နီၤ မ့ၢ်ဘၣ်တဲလၢတပုၢ်ဂ့ၤဒီးဖးကမူၣ်န့ၣ်နီၤ ထုးထီၣ်ကျိခးတံၢ်ညီဝဲဒၣ်ဘၣ်ဃးလၢဖုထီဒီးကျိဖဲန့ၣ်န့ၣ် တုၤမ့ၢ်လၢခးတံၢ်ဝဲဒၣ်ဖုထီဒီးကျိန့ၣ်နီၤ ခံဂၤန့ၣ် ခးခးခးတုၤလၢကျိချံလၢာ်န့ၣ် ဖဲန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ်နီၤ ဖုထီန့ၣ်လူၤကၠီဝဲဒၣ်ဖးကမူၣ်န့ၣ်နီၤ လူၤကၠီဝဲဘိချုးဘိချုးနၤ တဘျီန့ၣ် ဖးကမူၣ်ဒီးပှၤဖိဒီးတပုၢ်ဂ့ၤဒီးအပျဲၢ်အဘီၣ်သ့ၣ်တဖၣ်န့ၣ် ကၢထီၣ်ခံက့ၤစံၣ်လၢကၠီနၤ. မ့မ့ၢ်လၢအပျဲၢ်ဖိသံသၢဂၤဖဲန့ၣ်န့ၣ်နီၤ ပှၤ ဖုထီကိးပသူနၤ ပှၤတ့န့ၢ်ယၤ ပှၤသံယၤကၠိဖဲယသဝီပူၤတဂ့ၤ က့ၤကၠီဝံၤခဲအံၤတဘျီဃီနၤ. ပှၤဖဲန့ၣ်န့ၣ်မ့ၢ်ဘၣ်ဃးလၢဖးကမူၣ်ဒီးတပုၢ်ဂ့ၤဖဲန့ၣ် ဒုးကၢထီၣ်ခံန့ၣ် က့ၤစံၣ်လၢကၠီနီၤ. ဖဲန့ၣ်န့ၣ် ဖုထီန့ၣ်နီၤ ပှၤတဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒၣ် သ့ၣ်ညါဘၣ်ဃးလၢဖုထီအဂ့ၢ်အကျိၤလီၤဒီး ဘၣ်ဃးလၢဖုထီန့ၣ် တပှ့ၤထီၣ်ကြီတၢ်ဘၣ်နီၤ. ဖဲန့ၣ် ပှၤသ့ၣ်ညါဃာ်ဘၣ်ဃးလၢဖုထီန့ၣ်နီၤ မ့ၢ်ပှၤဒ်လဲၣ်ဒ်လဲၣ်န့ၣ် ပှၤဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် သ့ၣ်ညါအဂ့ၢ်အကျိၤခဲလၢာ်လီၤ တဲဝဲဒၣ်. ဒီးဘၣ်တဲဖဲန့ၣ်န့ၣ်နီၤ စီၤဃုမုၣ်န့ၣ် ဟဲက့ၤတုၤအံၤလီၤ ဖဲန့ၣ် အဖုယါဒီးဝဲဒၣ်ဒီးတၢ်တဖှဲးန့ၣ်ဝံၤန့ၣ် ဒီးစီၤဃုမုၣ်န့ၣ် ဟဲက့ၤကွၢ်နၤအၢဒီးပှၤရ့လီၤသၢဂၤ ခိၣ်သၣ်ဃံသဲၣ်ဖးဖျီၣ်ဘၣ်လီၤ. ဖဲန့ၣ်မးန့ၣ်နီၤ ဟဲသံကွၢ်ဖုဧၢ, ဘၣ်လီၤပှၤသၢဂၤအံၤ, အါနထံၣ်သၢဂၤန့ၣ် စှၤဖုမ့ၢ်ယါဒီးသံဒီဒူၣ်ဝဲတၢ်မၤဖုတမၤဘၣ်ဟီ, ဖုယါသၢဂၤလၢဖုပှ့ၤထီၣ်တၢ်ဆၢကတီၢ်ဒီး ဖုယါကမၣ်ဘၣ်သၢဂၤဒီးသံညီသၢဂၤန့ၣ်, ဖုအဲၣ်ဒိးမၤသံလၢအဝဲခံဂၤန့ၣ်နီၤ, ဘၣ်ဃးလၢဖးကမူၣ်ဒီးတပုၢ်ဂ့ၤခံဂၤန့ၣ် ဖုအဲၣ်ဒိးမၤသံဖးဆါညါမ့ၢ်ပှၤခံဂၤန့ၣ်ဒုး ဟဲခးတံၢ်ဒီးဖုဒီးကျိန့ၣ်တဘျုးထံၣ်ညါနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, ပဝဲစီၤဃုမုၣ်န့ၣ် ကွၢ်ထီၣ်ဖုထီမဲာ်န့ၣ် တဲဖု, တလိၣ်ဘၣ် ပှၤခံဂၤန့ၣ်ဒုး ဘၣ်ကျဲၤဝဲ, မ့ၢ်တကျဲၤဘၣ်တပ့ၢ်ဘၣ် တၢ်ခံဂၤန့ၣ်ဒုး လီၢ်ခံဒုး ကဟဲကူၣ်အၢကူၣ်သီယၤဒ်, နမ့ၢ်တအိၣ်ဘၣ်လီၢ်န့ၣ်နီၤ ယဘၣ်ပျံၤတၢ်ပှၤခံဂၤန့ၣ်ဒုး မ့ၢ်ဘၣ်တဲဘျီဖုထီန့ၣ်နီၤ ကွၢ်လီၤဝဲဒၣ်လံၤခွါစီၤဃုမုၣ်မဲာ်တဲလံၤခွါ, ဘၣ်နီတမံၤဘၣ်ဖုတဲ, ဘၣ်ဃးလၢဖုန့ၣ်နီၤ ဖုတကိၢ်ဘၣ်. ဒီးမုၢ်တနံၤန့ၣ်နီၤ ဖုနာ်က့ဒုးဖုသးပှၢ်ထီၣ်လီၤ. ဘၣ်ဆၣ်နာ်က့နီၤ ဖုဒုး တအဲၣ်ဒိးဟးယံာ်ယံာ်လၢၤဘၣ် ဖုကအိၣ်ဝဲဒၣ်ဖဲဖုသဝီဒီး ဖုကတြီဆၢဖုကကွၢ်ထွဲဒၣ်ဘၣ်ဃးလၢဒူဖိသဝီဖိဖဲသ့ၣ်တဖၣ်လီၤနီၤ. မ့မ့ၢ်လၢနၤဒုးန့ၣ်နီၤ နမ့ၢ်အဲၣ်ဒိးလီကီန့ၢ်ကျိၣ်စ့ နမ့ၢ်အဲၣ်ဒိးဃုကျိၣ်ဃုစ့န့ၣ်နီၤ ဖုကတဲနၤဒ်အံၤနၤ လဲၤထီၣ်ဆူမုၢ်ဟဲထီၣ်တကပၤန့ၣ်န့ၣ် ဖုတဲ, လဲၤဆူမုၢ်ဟဲထီၣ်တကပၤန့ၣ်နီၤ ပှၤမၤသ့ၣ်မၤဝၣ်ဒီဒူၣ်တကးဒံးဘၣ် နကဆီဖါဒုအံၤန့ၣ်နီၤ, နမ့ၢ်လဲၤမၤသ့ၣ်မၤဝၣ်လၢတၢ်တကပၤန့ၣ်န့ၣ် နကန့ၢ်ဘၣ်ကျိၣ် နကန့ၢ်ဘၣ်စ့ဒီဒူၣ်, ယိၤဧါ, ပယီၤဧါ, ပှၤကညီဧါ, ပှၤအါဂၤန့ၣ်နီၤ လဲၤဆူတၢ်တကပၤန့ၣ် ပှၤလဲၤမၤသ့ၣ်မၤဝၣ်ကဆီသ့ၣ်တဖၣ်န့ၣ် အိၣ်ဒီဒူၣ်လၢန့ၣ်တကပၤန့ၣ်, ဘၣ်ဃးဖဲတကပၤန့ၣ် မၤစိာ်နသးဖဲပှၤတဒူၣ်အံၤအကျါတဂ့ၤ, ဖုကကွၢ်ကျဲၤဝံၤပှၤတဒူၣ်အံၤထံနီၤ. ဖဲန့ၣ်ဘျီန့ၣ်နီၤ, စီၤဃုမုၣ်န့ၣ် ကွၢ်ထီၣ်ဖုထီမဲာ်တဲဖု, သ့ဝဲလဲၣ် သ့ဝဲလဲၣ် ဘၣ်ဃးဒီးယၤက့ဒီးပှၤဒူၣ်န့ၣ်, နမ့ၢ်အဲၣ်ဒိးရှဲဝဲပှၤဒူၣ်န့ၣ်ဒုး ယကဘၣ်လဲၤဒီးနၤလီၤ. ဖဲဘျီန့ၣ် ဖုထီတဲအီၤဒ်လဲၣ်န့ၣ်, လိၣ်ဘၣ်, ဖုကလဲၤထံၣ်, တၢ်တဘၢဘၢန့ၣ် ပှၤခံဂၤန့ၣ်ဒုး ဘၣ်ကျဲၤဝံၤ ဘၣ်မၤဘှ့ၣ်မၤဘှီၣ်ဝံၤအီၤတကဲးနၤ. ဖဲဘျီန့ၣ် စီၤဃုမုၣ်န့ၣ် ကွၢ်ထီၣ်ဖုမဲာ်တဲဖု, ယကလဲၤဒီးနၤလီၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး နမ့ၢ်လဲၤဒုး ယလဲၤပိာ်နခံလီၤ. ဘၣ်ဆၣ်နီၤ တဲဝဲဒၣ်ဖးကမူၣ်ဒီးတပုၢ်ဂ့ၤန့ၣ် က့ၤတုၤလၢအဝဲသ့ၣ်မၤကသ့ၣ်ကဆီတၢ်လီၢ်တၢ်ကျဲဘျီန့ၣ်နီၤ, အဝဲသ့ၣ်တဖၣ်န့ၣ် အက့ၤပျံၤဝဲဒၣ်လီၤ. ဘၣ်မနုၤဃိလဲၣ် ပျံၤဝဲဒၣ်လၢဖုထီန့ၣ် ကဟဲဆူအဝဲသ့ၣ်အအိၣ်နီၤ. ဖဲလီၤန့ၣ် ဖးကမူၣ်ဒီးတပုၢ်ဂ့ၤခံဂၤန့ၣ်ဒီး အပျဲၢ်အဘီၣ်သ့ၣ်တဖၣ်လၢအအိၣ်မူဒံးသ့ၣ်တဖၣ်န့ၣ်နီၤ မူထီၣ်ကသ့ၣ် မူထီၣ်ကဆီဘျီန့ၣ်နီၤ ဒိးထီၣ်က့ၤဒီး ဒိးထီၣ်ကသ့ၣ် ဒိးထီၣ်ကဆီဒီး မ့ၢ်ဘၣ်တဲအပၢ်တ့ၢ်ဒီးသ့ၣ်ဝၣ်တရၢန့ၣ်တနီၤ, က့ၤတွံၢ်ဒီးသ့ၣ်ဝၣ်တနီၤ တဲဝဲဖဲန့ၣ်န့ၣ်. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖျိးကဒါဝဲဒၣ်လၢ တဲဝဲမုၢ်ဟဲထီၣ်တကပၤနီၤ, ဖးကမူၣ်ဒီးတပုၢ်ဂ့ၤန့ၣ် ဖျိးကဒါလၢမုၢ်ဟဲထီၣ်တကပၤ လၢပှၤမၤသ့ၣ်မၤဝၣ်လၢ ပှၤကညီဒီဒူၣ်ဒီထၢကဆီသ့ၣ်တဖၣ်အိၣ်အါလီၢ် ဒီးပှၤမၤသ့ၣ်မၤဝၣ်ဒီဒူၣ်တဲဝဲ ပှၤကလုာ်အိၣ်ဆိး ပှၤကညီအိၣ် ပယီၤအိၣ် ယိၤအိၣ် တလၢၤအိၣ်, ဘၣ်တဲပယီၤသ့ၣ်အိၣ် အိၣ်တၢ်လီၢ်အိၣ်ဆိးန့ၣ် ဖဲတၢ်လီၢ်တတီၤန့ၣ် ပှၤကညီသ့ၣ်တဖၣ်နာ်က့လဲၤမၤသ့ၣ်မၤဝၣ်အါဒိၣ်မး ဖဲတၢ်လီၢ်တတီၤန့ၣ်, ဖဲမုၢ်ဟဲထီၣ်တကပၤန့ၣ်, ဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲဖဲန့ၣ်ဘျီန့ၣ် ဖးကမူၣ်ဒီးတပုၢ်ဂ့ၤန့ၣ် လဲၤဘျီန့ၣ်နီၤ, ပှၤလဲၤတိၢ်ကီၢ်စ့ၢ်ကီးဒီးဖုသးပှၢ်တဂၤ အဝဲသ့ၣ်တဖၣ်န့ၣ် လဲၤဝဲဒၣ်လၢကျဲဆၢကတီၢ်န့ၣ်နီၤ, လဲၤတိၢ်ကီၢ်စ့ၢ်ကီးဒီးဖုသးပှၢ်တဂၤနီၤ. ဖုသးပှၢ်တဂၤန့ၣ် ဘၣ်တၢ်ကိးဝဲဒၣ်မံၤလၢဖုတၢ်မံၤ, ဖုတၢ်မံၤနီၤ. တုၤမ့ၢ်လၢဖးကမူၣ်ဒီးတပုၢ်ဂ့ၤခံဂၤန့ၣ် တုၤမ့ၢ်လၢလဲၤတုၤဝဲဒၣ်လၢသဝီတဖျၢၣ်န့ၣ် လဲၤထံၣ်ဝဲဒၣ်ဒီးဖုတၢ်မံၤဘျီန့ၣ်နီၤ, အဝဲသ့ၣ်တဖၣ်တဲဝဲဒၣ်ဒ်လဲၣ်န့ၣ်, ပှၤဖုဧၢနီၤ, ပှၤလၢသဝီဖဲန့ၣ်န့ၣ်, လၢဘူးဒီးကျ့ၣ်ဒ့သဝီဖဲန့ၣ်န့ၣ်, ပှၤဖဲန့ၣ်ပှၤမံၤလၢဖုထီ, ဖုထီ ဖုထီဖဲန့ၣ်တဂၤနၤ, ပှၤတဂၤဒုးမၤယုၢ်နၤဖုဧၢ, ပှၤတဂၤဒုးဒၣ်ခးဒီးကျိနာ်က့ဒၣ်ဒီးတကးဝဲဒီးပှၤတဂၤ, ဒီးတကးဒံးဘၣ်နာ်က့နီၤ, ပှၤဆူၣ်ရၣ်, ထိဘၣ်တၢ်တထံၣ်ဒုး ထိနၤဘၣ်တထံၣ်နဖျိးနသံလီၤတဲဝဲ, ဘျၢၣ်နၤတထံၣ်နသံလီၤ, ထိဘၣ်နၤတထံၣ်နခိၣ်နပဲ, ပှၤန့ၣ်ဖးဆူၣ်ညါမးလဲၣ်ဖုဧၢ. ဖဲဘျီန့ၣ်နီၤ ဖုတၢ်မံၤန့ၣ် ကွၢ်လီၤဒၣ်ဖးကမူၣ်ဒီးတပုၢ်ဂ့ၤမဲာ်န့ၣ်, အလါလါ, ဘၣ်ဃးလၢဖုထီန့ၣ်ဒုးဆူၣ်ဝဲသု တၢ်လံၤဖိသ့ၣ်, သုဝဲသ့ၣ်ဒၣ်သုညါဘီၣ်ဧဲ, ဘၣ်ဃးလၢဖုအံၤဒုး ဖုတပာ်လၢဆူၣ်ဝဲလဲၣ်, ပှၤရၢန့ၣ်ဒုး ဖုတပာ်နီတမံၤဘၣ်နီၤ. ဝ့ၢ်တဘျီန့ၣ် ဖးကမူၣ်ဒီးတပုၢ်ဂ့ၤဒွးဒီးဝ့ၢ်နၤ, ဖုတၢ်မံၤတဂၤဒုး ပာ်မးလၢဖုထီလၢပှၤယိယိဖိလီၤဒုးမ့ၢ်ဝဲလဲၣ်. ပှၤတကၠိၢ်ဖိန့ၣ်နီၤ ဖုတၢ်မံၤတဲဝဲဒၣ်ဒ်လဲၣ်န့ၣ်, လံၤဖိသ့ၣ်, သုမ့ၢ်အဲၣ်ဒိးစးကွၢ်ဒီးဖုန့ၣ် သုစးကွၢ်သ့လီၤ, သုမ့ၢ်ဆိကမိၣ်ဆံးဖုန့ၣ်နီၤ, ပှၤဖးကမူၣ်ဒီးအဲၣ်ဒိးစးကွၢ်, တပုၢ်ဂ့ၤနာ်က့နီၤ သထ့ဖိတပုၢ်ဂ့ၤနာ်က့ အဲၣ်ဒိးစးကွၢ်ဒီးဖုတၢ်မံၤလီၤ တဲဝဲဖဲန့ၣ်. အဝဲသ့ၣ်န့ၣ်နီၤ ထုးထီၣ်ဃဲထုးထီၣ်ဒီးကျီဝဲဒၣ်ဖုတၢ်မံၤဒီးဃဲဒီးဒီန့ၣ်, ဖုတၢ်မံၤန့ၣ် တဘၣ်နီတမံၤဘၣ်နၤဖဲန့ၣ်. တကးဒံးဘၣ်န့ၣ်နီၤ ဖုတၢ်မံၤန့ၣ် ကွၢ်ကဒါက့ၤဖးကမူၣ်ဒီးတပုၢ်ဂ့ၤမဲာ်တဲ သုနါအီၤလံဧါဝဲဒၣ်န့ၣ်, သုနါအံၤ သုဖုအံၤ သုနါ ပှၤခံဂၤန့ၣ်နီၤ ဘၣ်ဃးလၢတပုၢ်ဂ့ၤ သထ့ဖိတပုၢ်ဂ့ၤန့ၣ် တဲဝဲအနၤလီၤဖုဧၢ. ဒီးမ့ၢ်သ့မ့ၢ်ညီန့ၣ်နီၤ မၤန့ၢ်ဘၣ်လိာ်သးတစဲးဖိနီၤ တၢ်ဂ့ၤတၢ်ဝါနတၢ်ဂ့ၤတၢ်ဝါနတၢ်သ့တၢ်ဘၣ်သ့ၣ်တဖၣ်န့ၣ်, ဖဲနီၤ ဖုတၢ်မံၤတဲဝဲဒၣ်ဒ်လဲၣ်န့ၣ်, ပှၤမ့မ့ၢ်ဘၣ်ဃးလၢဖုန့ၣ်နီၤ ဖုဟ့ၣ်လီၤသုတသ့လၢၤဘၣ် ဘၣ်မနုၤဃိလဲၣ်, ဖုဟ့ၣ်လီၤပှၤကညီအဂၤပှဲၤလံနီၤ, ပှၤကညီန့ၣ် ဖုဟ့ၣ်လီၤပှဲၤလၢာ်လံ. ခဲကၢန့ၣ် အိၣ်က့ၤလၢဖုဂီၢ်တဂၤလီၤ. ဘၣ်ဃးလၢသုခံဂၤအံၤန့ၣ်နီၤ ဖုဟ့ၣ်သုတသ့လၢၤဘၣ်နီၤ. ဖဲန့ၣ်ဘျီဒီး ဖးကမူၣ်ဒီးတပုၢ်ဂ့ၤခံဂၤန့ၣ်ဒုး မၤတဘၣ်ဒွး, ဖုသးပှၢ်ဒုး တကျၢၤသံဘၣ်နၤ အိၣ်ဒၣ်ဝဲဒၣ်ကစၢ်ကျီကစၢ်ကျါ မၤစူၤအဃိတကဲဘၣ်နၤ. ဖဲလီၤန့ၣ် ဖုတၢ်မံၤတဲဝဲဒၣ်ဒ်လဲၣ်န့ၣ်, မ့ၢ်ကဲန့ၣ်နီၤ သုမ့ၢ်လိၣ်တၢ်ဘၣ်တၢ်မၤစၢၤတမံၤမံၤန့ၣ်, သုမ့ၢ်ဟ့ၣ်ယၤကျိၣ် သုမ့ၢ်ဟ့ၣ်ယၤစ့န့ၣ်နီၤ ယကမၤစၢၤသုနၤ. ဖဲန့ၣ်ဘျီန့ၣ်နီၤ တပုၢ်ဂ့ၤဒီးဖးကမူၣ်ခံဂၤန့ၣ်ဒုး ပှၤဆဲးထီၣ်အနၢ်ခံဂၤန့ၣ် ပြးပြးနၤ. အတဲဝဲဒၣ်ဒ်လဲၣ်န့ၣ်, ကွၢ်ဃီၤဒၣ်ဖုတၢ်မံၤမဲာ်န့ၣ် တဲဝဲဒၣ်, ဖုဧၢ, မ့ၢ်ကၢ်န့ၣ်န့ၣ်နီၤ ပီၢ်ယခံနီၤ, ခဲခဲဒုး နမ့ၢ်ပီၢ်ယခံဒုး ယကဟ့ၣ်နၤကျိၣ် ယကဟ့ၣ်နၤစ့တကးဒံးဘၣ်န့ၣ်နီၤ, ယကဒုးအီၣ်နၤတၢ်အီၣ်တၢ်အီဝံၣ်ဝံၣ်ဆၢဆၢလီၤ. ဘၣ်မနုၤဃိလဲၣ်န့ၣ် ယပျံၤလီၤယသး ဘၣ်ယိၣ်လၢဖုထီဒီးအလံၤခွါစီၤဃုမုၣ်န့ၣ်နီၤ, ကလူၤဘၣ်ဖုးယၤလီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢဖုတၢ်မံၤန့ၣ် ကွၢ်လီၤဝဲဒၣ်ဘၣ်ဃးလၢတပုၢ်ဂ့ၤ သထ့ဖိတပုၢ်ဂ့ၤန့ၣ် အမဲာ်န့ၣ် တဲဝဲဒၣ်ဒ်လဲၣ်န့ၣ်, လံၤဖိဧၢနီၤ တဘၣ်ကိၢ်ဘၣ်ဂီၤလၢတၢ်နီတမံၤတဂ့ၤ, ဖုမ့ၢ်ပီၢ်ဘၣ်နခံန့ၣ် တဘၣ်ကိၢ်ဘၣ်ဂီၤတဂ့ၤနီၤ. ဘၣ်ဆၣ် နကဘၣ်ဟ့ၣ်လီၤဆိစ့, နကဘၣ်ဟ့ၣ်လီၤဆိစ့ဆူယအိၣ်န့ၣ်, ဝံၤမးန့ၣ် ယကပီၢ်နခံလီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲတပုၢ်ဂ့ၤဒီးဖးကမူၣ်န့ၣ်နီၤ ထုးထီၣ်စ့နၤ, ထုးထီၣ်ကျိၣ်ထုးထီၣ်စ့တဘျီန့ၣ်, ထုးထီၣ်ကျိၣ်ထုးထီၣ်စ့န့ၣ်, ဟ့ၣ်လီၤဝဲဒၣ်ဆူတဲဝဲဒၣ် ဖုတၢ်မံၤအအိၣ်န့ၣ်ဘျီန့ၣ်နီၤ, ဖုတၢ်မံၤန့ၣ် က့ၤဟ့ၣ်လီၤဆူအဖိအလံၤအဖိအမါအိၣ်ဘျီန့ၣ် တဲဝဲဒၣ်ဒ်လဲၣ်နီၤ, တဘျီညါအံၤန့ၣ်နီၤ ယကစးထီၣ်ဟးလီၤလၢဟံၣ်ပူၤလီၤ. အဃိန့ၣ်နီၤ ယကဘၣ်ပီၢ်ဝဲဒၣ်တၢ်လံၤဖိသ့ၣ်တဖၣ်အခံနီၤ လၢအဝဲသ့ၣ်မၤသ့ၣ်မၤဝၣ်မၤကၤကသ့ၣ်ကဆီအဃိန့ၣ် ယကဘၣ်ပီၢ်ဝဲသ့ၣ်ခံလီၤ. ဒ်သိးလၢယကလဲၤကဒီသဒၢဝဲသ့ၣ်အဂီၢ်န့ၣ်လီၤနီၤ. ဖဲန့ၣ်ဘျီန့ၣ် ဖုတၢ်မံၤန့ၣ် ပိာ်ထီၣ်ဝဲဒၣ်တပုၢ်ဂ့ၤအခံန့ၣ်, တုၤမ့ၢ်လၢဖုတၢ်မံၤန့ၣ် ဟ့ၣ်လီၤကျိၣ်ဟ့ၣ်လီၤစ့ဆူအဖိအလံၤအဖိမါအိၣ်ဝံၤဘျီန့ၣ်နီၤ, အဝဲန့ၣ်ပိာ်ထီၣ်တပုၢ်ဂ့ၤခံလီၤတဘျီန့ၣ် ပှၤ လွဲၢ်လံနီၤ. လဲၤဆိကမုၢ်ထီၣ်တကပၤန့ၣ်, လဲၤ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 တုၤဝဲဒၣ်လၢတၢ်လီၢ်တတီၤနီၤ, ပှၤ ကဆီဖါညါန့ၣ် ဒီဒူၣ်တဲဝဲဒီး ပှၤမၤသ့ၣ်မၤဝၣ်န့ၣ်အါမး တၢ်လီၢ်တတီၤန့ၣ်. ဖဲန့ၣ်ဘျီန့ၣ်နီၤ ဘၣ်တဲဖဲန့ၣ်နာ်က့ ပှၤဟဲပှ့ၤသ့ၣ် ပှၤဟဲပှ့ၤဝၣ် သထ့သ့ၣ်တဖၣ်န့ၣ် ပှ့ၤသ့ၣ်ပှ့ၤဝၣ်နီၤ ဒီဒူၣ်ယံလီၤနၤ. ဒီးမ့ၢ်ဘၣ်တဲန့ၣ်နီၤ ဖုတၢ်မံၤန့ၣ် အဝဲဒၣ်န့ၣ်နီၤ ပှၤ အၢမးဝဲန့ၣ်, တုၤမ့ၢ်လၢလဲၤတုၤတၢ်လီၢ်တၢ်ကျဲဖဲန့ၣ်နီၤ ကွၢ်ပှၤကညီလၢပှၤမ့ၢ်ဘၣ်တဲပှၤလၢအိၣ်ဒီးကျိၣ်အိၣ်ဒီးစ့ ပှၤထိးပှၤတီၤအိၣ်ဒီးကသ့ၣ်ကဆီအါအါထီၣ်န့ၣ်နီၤ ဖုတၢ်မံၤန့ၣ်ဒုး ကွၢ်ဟုၣ်ဝဲတဘျါတဘျါဘျီန့ၣ်နီၤ တဲဘၣ်ဝဲဒၣ်တပုၢ်ဂ့ၤန့ၣ်ဒ်လဲၣ်န့ၣ်, ကွၢ်လီၤသထ့ဖိတပုၢ်ဂ့ၤန့ၣ် မ့ၢ်တဲဝဲလံၤခွါ နအဲၣ်ဒိးလီၢ်ကီလၢနကန့ၢ်ဘၣ်ပှၤကျိၣ်ပှၤစ့ နအဲၣ်ဒိးလီၢ်ကီလၢနကန့ၢ်ဘၣ်ပှၤကသ့ၣ်ပှၤကဆီသ့ၣ်တဖၣ်ဒီဒူၣ်ဧါ. ဖုကအိၣ်ဃူနၤဒီးဖုကမၤစၢၤနၤ. ပှၤမ့ၢ်ဘၣ်ဃးလၢဖးကမူၣ်ဒီး ပှၤဒဲညါစုဖးဖးဖးဘျီန့ၣ် ကွၢ်ထီၣ်ဖုတၢ်မံၤ မ့ၢ်တဲဖုလီၢ်ကီဝဲသု, နမၤသ့ဧါ နမၤဘၣ်. ဒီးဖဲန့ၣ်န့ၣ် တပုၢ်ဂ့ၤနၤ သထ့ဖိတပုၢ်ဂ့ၤနာ်က့နီၤ ကွၢ်ထီၣ်ဖုတၢ်မံၤ မ့ၢ်တဲဝဲဖု, နမၤမ့ၢ်ဘၣ်န့ၣ်နီၤ ပကယးလၢပျးပှၤဒူၣ်အံၤ, ပယးမ့ၢ်ပျးဝံၤဘျီန့ၣ်နီၤ ကသ့ၣ်ကဆီမ့ၢ်ဂ့ၤ, ဘၣ်ဃးလၢသ့ၣ်ဖိဝၣ်ဖိသ့ၣ်တဖၣ်နီၤ ပှၤကျိၣ်ပှၤစ့သ့ၣ်တဖၣ်န့ၣ် ကကဲထီၣ်လၢပတၢ်ခဲလၢာ်လီၤ. အဃိန့ၣ်န့ၣ်နီၤ နမ့ၢ်ယါဒုန့ၣ်နီၤဖု ပှၤအဝဲန့ၣ်ဒုးကွဲးတံၢ်လီၤဝဲန့ၣ်န့ၣ်ဒုး လၢပဂီၢ်ဒီးနဂီၢ်ဒုးနီၤ ပကထိးထီၣ်တီၤထီၣ် ပကကဲဒိၣ်ကဲထီထီၣ်ဖးဒိၣ်ဖးယွဲလီၤနၤ. ဖဲလီၤန့ၣ်နီၤ ဘၣ်တဟါန့ၣ် ဖုတၢ်မံၤတဲဝဲဒၣ်လံၤဖိသ့ၣ်ဧၢနီၤ, တၢ်တဟါညါအံၤန့ၣ် အိၣ်လၢဟံၣ်ပူၤကိးဒံနီၢ်ဒဲး တဘၣ်စံၣ်လီၤလၢဟီၣ်ခိၣ်လိၤနီတဂၤတဂ့ၤနီၤ. တဲဘၣ်ဒီးနခ့နပှၤနပျဲၢ်နဘီၣ်သ့ၣ်တဖၣ်န့ၣ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ ဒ်အမ့ၢ်အပျဲၢ်အဘီၣ်ဒ်သိး ပှၤကွၢ်ကဆီကဆီကွၢ်သ့ၣ်တဖၣ်နီၤ အိၣ်တဂၤလၢလီၢ်တဂၤလၢလီၢ်လီၤ. တၢ်တဟါနီၤ အိၣ်ဃိဃဲနီၤ, မ့ၢ်ဘၣ်တဲလၢပှၤဂုၤပှၤဂၤသထ့လၢအဂုၤအဂၤသ့ၣ်တဖၣ်န့ၣ်နီၤ တဘျီန့ၣ်န့ၣ် ဟါလီၤခီဘျီန့ၣ် တုၤမ့ၢ်လၢမၤသ့ၣ်မၤဝၣ်ဟါလီၤခီဘျီ အိၣ်ဘှံးအိၣ်သါန့ၣ် အီသံးအီမ့ၤမူၤထီၣ်လံနီၤ. တုၤမ့ၢ်လၢပှၤသ့ၣ်တဖၣ်န့ၣ် မူၤသံးမူၤမ့ၤပှီၤပှီၤဘျီန့ၣ်နီၤ ဖုတၢ်မံၤန့ၣ် ဖုလီၤကၠီတဝဲဒၣ်လၢဒၢးခီၣ်ထံးန့ၣ်, ဖုလီၤလီၤန့ၣ် လဲၤစံၣ်လီၤလီၤန့ၣ် လီၤမၢ်လီၤတဝဲ. တုၤမ့ၢ်လၢလီၤမၢ်လီၤန့ၣ် ဖုတၢ်မံၤန့ၣ် အဝဲဒၣ်န့ၣ်န့ၣ် ပှၤသ့လီၤပှၤန့ၣ်, မ့ၢ်ဘၣ်တဲကိးဘီၣ်သိၣ်ဘီၣ်သိၣ်ဟဲလီၤပှၤန့ၣ်, မ့ၢ်ဘၣ်တဲရိးထီၣ်တၢ်အူတၢ်ပီကိးလီၤဘီၣ်သိၣ်ဘျီန့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ် ဟဲလီၤတဝဲ. တုၤမ့ၢ်လၢဘီၣ်သိၣ်ဟဲလီၤဘျီန့ၣ် ကဆီသ့ၣ်တဖၣ်နီၤ ပျံၤတၢ်ဖုးတၢ်ညါတဝဲ. တကးဒံးဘၣ်န့ၣ်နီၤ တုၤမ့ၢ်လၢဘီၣ်သိၣ်သ့ၣ်တဖၣ်န့ၣ် ဟဲလီၤလွံၢ်ဒုယဲၢ်ဒုဘျီန့ၣ် အီၣ်တိၢ်အီၣ်ကလီၤအ့ၣ်သံပှၤကညီလီၤတဝဲ. ဒီးဘီၣ်သိၣ်လၢအကျါတဒုန့ၣ်နီၤ ဘီၣ်သိၣ်ဖးဒိၣ်တဒုန့ၣ်နီၤ ဖုတၢ်မံၤဒိးဝဲလီၤတဘျီန့ၣ် တုၤမ့ၢ်လၢဖုတၢ်မံၤဒိးထီၣ်ဘီၣ်သိၣ်တဒုန့ၣ် အခိၣ်ဘျီန့ၣ် ဘီၣ်သိၣ်တဒုန့ၣ်နီၤ ဟးအ့ၣ်သံပှၤကညီန့ၣ် ပှၤသံညါတဟါညါန့ၣ် ပှၤသံညါဒီဒူၣ်န့ၣ် ဒီးပှၤပျံၤတၢ်ရဲၣ်န့ၣ်နီၤ ကၢထီၣ်ခံကၠီထီၣ်ကျိကၠီထီၣ်ဝဲနၤ စံၣ်ဒိးထီၣ်က့ၤဒီးကဆီန့ၣ် စံၣ်လီၤမုာ်လီၤမၢ်ကလၢ်နၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲတၢ်ပြူထီၣ်ဖးဒိၣ်တၢ်တနၤညါန့ၣ်န့ၣ်နီၤ ဘီၣ်သိၣ်နီၤ အ့ၣ်သံပှၤကညီတစှၤဘၣ်တဲဝဲ, ဒီးအ့ၣ်သံစ့ၢ်ကီးဝဲဒၣ်ဒီးသထ့န့ၣ်နီၤ တစှၤဂၤဘၣ်. ဖဲန့ၣ်ဆၢကတီၢ်ဘျီန့ၣ် တုၤမ့ၢ်လၢမုၢ်ဝါထီၣ်ဘျီန့ၣ်နီၤ ဖုတၢ်မံၤန့ၣ် တဲဘၣ်ဝဲဒၣ်ဘၣ်ဃးလၢဖးကမူၣ်ဒီးတပုၢ်ဂ့ၤန့ၣ်အံၤ, ပှၤသံအကၠိၣ်ရဲၣ်န့ၣ် ဝၢ်လီၤရှဲကွံာ်, ရှဲကွံာ်ဘျီန့ၣ်နီၤ မၤကဆှဲကဆီထီၣ်က့ၤတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ်န့ၣ်, မၤရှဲဝံၤပျီဝံၤဒၣ်ဘၣ်ဃးလၢပှၤသံအကၠိၣ်သ့ၣ်တဖၣ်န့ၣ် ခူၣ်လီၤတပူၤဃီစၢၤလီၤဖဲန့ၣ်န့ၣ်, ဒီးတကးဒံးဘၣ်န့ၣ် အကသ့ၣ်ကဆီသ့ၣ်တဖၣ်န့ၣ် လၢသုဂီၤလီၤနီၤန့ၣ် တကးဒံးဘၣ်ကျိၣ်စ့တၢ်ထိးတၢ်တီၤအိၣ်ဖဲလဲၣ်, လဲၤဃုကွၢ်ဘၣ်ဃးလၢအဝဲသ့ၣ်အိၣ်တၢ်လီၢ်န့ၣ်န့ၣ်, ဖဲလီၤဖးကမူၣ်မ့ၢ်ဂ့ၤ တပုၢ်ဂ့ၤမ့ၢ်ဂ့ၤနီၤ တပုၢ်ဂ့ၤသထ့ဖိတပုၢ်ဂ့ၤဒီး ပျဲၢ်အဘီၣ်သ့ၣ်တဖၣ်န့ၣ်နီၤ ကိးထီၣ်ဝဲအပှၤန့ၣ် ကအိၣ်ဝဲဒၣ်ဖဲပှၤဂၤ 10 ဘျဲၣ် 20 ယါန့ၣ်န့ၣ် လဲၤခူၣ်လီၤလဲၤရှဲလီၤဝဲဒၣ်ဘၣ်ဃးလၢ တဲဝဲ ဘၣ်ဃးလၢဖုတၢ်မံၤအဘီၣ်သိၣ်သ့ၣ်တဖၣ်န့ၣ် ဟဲအ့ၣ်သံဒၣ်န့ၣ်န့ၣ်, ပှၤရှဲပျီဝဲဒၣ်ပှၤဒၣ်န့ၣ် ပှၤလဲၤခူၣ်လီၤဝဲတဂၤတဂၤတဂၤနီၤ မ့ၢ်ဘၣ်တဲတနီၤနီၤဒီး ဘီၣ်သိၣ်က့ၤကၠီ ဘီၣ်သိၣ်က့ၤကၠီအီၣ်ပၠးဝဲတဲဝဲ, ဒီးမ့ၢ်ဘၣ်တဲန့ၣ်နီၤ တနီၤန့ၣ်ဒုး အိၣ်ဂ့ၤနထဲအပှ့ၤလီၤလဲၣ်ကုလီၤလဲၣ် အိၣ်ဂ့ၤစုဒ့ခီၣ်ဒ့နီၤ, မ့ၢ်ဘၣ်တဲဖဲန့ၣ် ပှၤခူၣ်လီၤတပူၤဃီတပူၤဖဲန့ၣ်, ဒီးမ့ၢ်ဘၣ်တဲဖဲန့ၣ် တပုၢ်ဂ့ၤန့ၣ်နီၤ, ကွၢ်ကဆီတဒူၣ်န့ၣ်ဒုး ပှၤဝဲန့ၣ်ဒုး ယဂီၢ်လဲၤလဲၤလီၤနၤ, တပုၢ်ဂ့ၤမ့ၢ် ဖးကမူၣ်မ့ၢ်ဂ့ၤ ဒီးဖုတၢ်မံၤနီၤ သၢဂၤန့ၣ်န့ၣ် မ့ၢ်ဘၣ်တဲတီတီအဝဲသ့ၣ်န့ၣ်နီၤ ကဲဝဲဒၣ်ပှၤခိၣ်သၢဂၤလၢာ်လီၤတဘျီန့ၣ်န့ၣ်, ဒီးဖုတၢ်မံၤန့ၣ် မ့ၢ်ဘၣ်တဲနီၤ တပုၢ်ဂ့ၤပာ်ဒ်သိးဖုတဂၤလၢ အခိၣ်ဒိၣ်ကတၢၢ်ဖဲအဝဲသ့ၣ်တဖၣ်အကျါန့ၣ်လီၤ. ဒီးပှၤဒူဖိသဝီဖိမ့ၢ်ဂ့ၤ တဲဝဲဒၣ် ဘၣ်ဃးလၢပှၤဟဲမၤသ့ၣ်မၤဝၣ်ဖဲန့ၣ် ပှၤလၢဟဲလၢအကစၢ်ကဆီသ့ၣ်တဖၣ်န့ၣ်နီၤ တဘျီန့ၣ် ကၢထီၣ်ခံက့ၤစံၣ်ပှီၤပှီၤပျံၤတၢ်ဒိၣ်မးနီၤ, ဒီးဖဲန့ၣ်န့ၣ်နီၤ လၢအကျါတဂၤန့ၣ် ဟဲက့ၤကဒါဆူတၢ်လီၢ်တၢ်ကျဲဆူမုၢ်နုာ်တကပၤန့ၣ်, ဟဲက့ၤကဒါဆူဖုထီအိၣ်တၢ်လီၢ်တကပၤန့ၣ်နီၤ, ဖဲန့ၣ်ဆၢကတီၢ်ဖုထီဒီးစီၤဃုမုၣ်နာ်က့န့ၣ် အဝဲသ့ၣ်န့ၣ်ဒွးလိာ်သးလၢ အကကွဲထီၣ်ဝဲဒၣ်ကဆီဖါဖါခုဖီတဒုန့ၣ် ကလဲၤမၤသ့ၣ်မၤဝါလၢတၢ်လီၢ်တကပၤန့ၣ်က့လီၤ, လၢမုၢ်ဟဲထီၣ်တကပၤန့ၣ်လီၤနီၤ, လၢမုၢ်ထီၣ်တကပၤန့ၣ်လီၤနီၤ. ဖဲန့ၣ်နီၤ မ့ၢ်ဘၣ်တဲမ့ၢ်ဖုထီဒီးစီၤဃုမုၣ်ခံဂၤန့ၣ် ကတဲာ်ကတီၤသးဒီးဖုလံၤခံဂၤန့ၣ် လဲၤလၢကျဲဆၢကတီၢ်န့ၣ်နီၤ, တိၢ်ကီၢ်ဒီးပှၤဟဲက့ၤဒိးကဆီတဖှဲးတဲဝဲ, ပှၤတိၢ်ကီၢ်ဒီးပှၤဟဲက့ၤဒိးကဆီဘျီန့ၣ်နီၤ ပှၤတဲအီၤဒ်လဲၣ်န့ၣ် အါ လဲၤသုကလဲၤဖျီဖု, သုကလဲၤဖျီဒ့ခွါ. ဖုထီတဲဝဲဒၣ် ဒီးကလဲၤကွၢ်ဆူမုၢ်ထီၣ်တကပၤဧၢ, ဒ်န့ၣ်တကပၤဒီးပှၤမၤသ့ၣ်မၤဝါအါက့ၤတကးဒံးဘၣ် သထ့ဒီးအါက့ၤ ပှၤဟ့ၣ်တၢ်ဘူးတၢ်လဲဒီးပှၤဟ့ၣ်ကျိၣ်စ့ အလုၢ်အပှ့ၤအါက့ၤနၤ, အဃိန့ၣ်ဒုး ပှၤကလဲၤလၢန့ၣ်ပာ်တဘျါနၤ. ဖဲန့ၣ်န့ၣ်နီၤ လၢပှၤဟဲက့ၤအကျါတဂၤန့ၣ် ကွၢ်ထီၣ်ဒၣ်ဖုထီမဲတဲဝဲဖုဧၢနီၤ, သုမ့ၢ်တလဲၤဘၣ်ဂ့ၤလီၤ. တၢ်ကဲထီၣ်သးဖဲမဟါကၢတဟါကၢန့ၣ်န့ၣ် ပှၤလီၤဘီလီၤမုၢ်ဒိၣ်မး, ဘီသိၣ်သ့ၣ်တဖၣ်န့ၣ်နီၤ လိၤအ့ၣ်သံပှၤကညီတကးဒံးဘၣ်န့ၣ် ဖဲအကျါန့ၣ်နီၤ, ဖုသးပှၢ်တဂၤမံၤလၢဖုတၢ်မံၤ ဖုတၢ်မံၤန့ၣ် ဒိးဒီးဘီသိၣ်အခိၣ်ဘျီန့ၣ်နီၤ, တကးဒံးဘၣ်ဘီသိၣ်ဒၣ်န့ၣ် ဟးလိၤအ့ၣ်သံဝဲဒၣ်သထ့ဒီးအပျဲၢ်အဘီၣ်ဖဲန့ၣ်သ့ၣ်တဖၣ်န့ၣ် တစှၤဂၤဘၣ်. တကးဒံးဘၣ်န့ၣ်နီၤ အဝဲသ့ၣ်တဖၣ်န့ၣ် ဟံးတ့ၢ်ဒီးပှၤကသ့ၣ်ပှၤကဆီသ့ၣ်တဖၣ်န့ၣ်လီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဖုထီတဲဝဲဒၣ်နၤ, အါ လံၤဖိသ့ၣ် ပိာ်ဖုခံ ပိာ်ဖုခံ, ဘၣ်ကိၢ်တဂ့ၤနီၤ, ဘၣ်ဃးလၢတၢ်လီၢ်ဖဲန့ၣ်န့ၣ်န့ၣ် ဖုနၢၤလၢာ်လံ ပိာ်ဖုခံ သုမ့ၢ်အဲၣ်ဒိးပိာ်ဖုခံန့ၣ် ပိာ်ဖုခံန့ၣ်နီၤ, တဘၣ်ကိၢ်တဂ့ၤ ဖုကလဲၤကၢၤနၤ, တဘၣ်ပျံၤတၢ်တဂ့ၤနီၤ. ပှၢ်ပှၤဒူၣ်န့ၣ်ဒုးန့ၣ် တနာ်ဘၣ်ဃးလၢဖုထီနီတဂၤဘၣ်, ကၢထီၣ်ခံန့ၣ်ဒီး က့ၤဆူအကစၢ်ဒူအကစၢ်သဝီ ပြးပြးဒိးထီၣ်က့ၤဒီးကသ့ၣ်ဒီးကဆီန့ၣ်က့ၤကၠီတဝဲ. ဖဲန့ၣ်ဘျီန့ၣ်နီၤ ဘၣ်လၢဖုထီဒီးစီၤဃုမုၣ်ဒုးကွၢ်လိာ်သးနၤ, လံၤခွါဧၢ, တဘၣ်ကိၢ်တဂ့ၤဖုတဲ, ဘၣ်ဃးလၢတၢ်လီၢ်တၢ်ကျဲလၢန့ၣ်တကပၤန့ၣ် ဖုအိၣ်ဒိၣ်ထီၣ်ဘၣ်လၢန့ၣ်တကပၤလီၤ. ဖုဟဲအိၣ်ဘၣ်က့ၤလၢမုၢ်နုာ်တကပၤန့ၣ် ဖုဟဲဘၣ်လၢ မ့ၢ်ဘၣ်တဲနီၤ ဖုဟဲဘၣ်လၢဖုပှၢ်ထီၣ်လံနီၤ, ဘၣ်ဃးလၢန့ၣ်တကပၤန့ၣ် ဖုတၢ်လီၢ်တၢ်ကျဲလီၤလၢန့ၣ်တကပၤန့ၣ်, ဖုထီ ဖုထီန့ၣ် အါတက့ၢ်လၢပှၤသ့ၣ်ညါပြးလီၤနၤ. ဖဲန့ၣ်ဘျီန့ၣ် ဖုထီန့ၣ် တဲဘၣ်လံၤခွါဘျီန့ၣ် လံၤခွါန့ၣ် က့ၤလီၤခံဂၤန့ၣ် ဒိးထီၣ်ဒီးဖါခုဖိဒုန့ၣ် ဖျိးလီၤ. လဲၤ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  မ့ၢ်တဲလၢဖုန့ၣ်နီၤ က့ၤတုၤဝဲဒၣ်လၢသဝီတဖျၢၣ်နီၤ. တုၤမ့ၢ်လၢက့ၤတုၤလၢသဝီတဖျၢၣ်န့ၣ်ဘျီန့ၣ်နီၤ ပှၤသ့ၣ်ညါထီၣ်ဝဲဒၣ်ဖုထီလံတဘျီန့ၣ် ပှၤတဲ အိ ဖုထီ နဟဲက့ၤကဒီးလၢပၢ်လံဧါ, ဒီးနလဲၤအိၣ်လၢမုၢ်နုာ်တကပၤန့ၣ် မၤသးကၢ်လီၤ တၢ်လီၢ်တၢ်ကျဲလၢန့ၣ်တကပၤ မုာ်ယဲၢ်ဧါ ပျီယဲၢ်ဧါ. ဖုထီတဲဝဲ ဒီးလၢန့ၣ်ဒီးပၢ်ဒုးမုာ်နီၤ. အါတက့ၢ်လၢပှၤခုၣ်ပှၤမုာ်လီၤလၢန့ၣ်တကပၤန့ၣ်, ဒီးသ့ၣ်ဖိဝၣ်ဖိနာ်က့မးတဲနီၤ ကစၢၢ်ကလိတၢ်လူၢ်တၢ်တြီၤဒ်န့ၣ်တကပၤဒုးဘၣ်ဂီၢ်ဒိၣ်တကဲး, ဒီးသ့ၣ်ဖိဝၣ်ဖိနာ်က့အိၣ်ဘၣ်ဂီၢ်လီၤ. ဘၣ်ဆၣ်လၢတကပၤနာ်က့သ့ၣ်ဖိဝၣ်ဖိဒုးအိၣ်လီၤနၤ, ဘၣ်ဆၣ်နာ်က့နီၤ လၢန့ၣ်တကပၤကစၢၢ်ထီတကဲးနၤ. ဖဲလၢဖုထီန့ၣ် ဟဲက့ၤအူကလံ လၢပှၤသဝီပူၤဖဲန့ၣ် တဟါညါန့ၣ် ဟဲက့ၤအူကလံနီၤ. ဒီးပှၤတဲအီၤဒီးဖုထီဧၢ, နမ့ၢ်ဟဲက့ၤလၢတကပၤဒုး အါတက့ၢ်လၢနကစၢ်ဒူနကစၢ်သဝီလီၤ, ဘၣ်ဆၣ်သနာ်က့နီၤ နကက့ၤတုၤလၢနကစၢ်သဝီလၢမူၤတီၢ်သဝီန့ၣ်ဧါ. ဖုထီတဲအီၤ ဆိကမိၣ်သးဒုးကက့ၤတုၤလၢမူၤတီၢ်သဝီမ့ၢ်ဝံၤမး, ကက့ၤအိၣ်ဘှံးအိၣ်သါမ့ၢ်ဝံၤမးန့ၣ်နီၤ, ဆိကမိၣ်သးဒုးကမၢဝဲဒီးယကဆီဖါဖိ, အဝဲဖါခုဖိတဒုလဲၤမၤဝဲသ့ၣ်ဖဲန့ၣ်တပျၢ်ဧါနၤ. ဒီးကန့ၢ်နၤကကျိၣ်ဖိစ့ဖိဖဲန့ၣ်တဆံးတက့ၢ်နၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖုထီန့ၣ် တဲတၢ်ဒီးပှၤဒူဖိသဝီဖိဖဲန့ၣ်နီၤ ပှၤသ့ၣ်ညါဝဲပီပီဒီး, ဖဲန့ၣ် အလံၤခွါစီၤဃုမုၣ်နၤဖုးဘၣ်သးနၤ, အလၢယဖုရၤဒီး ပှၤသ့ၣ်ညါအီၤဒီသဝီလဲၣ်နၤ, အါတက့ၢ်လၢပှၤသူၣ်ပှၢ်သးပှၢ်ကျါသ့ၣ်ညါအီၤလဲၤလဲၤလီၤမးလဲၣ်. အယဖုတအူမၢနၤ, စီၤဃုမုၣ်ဒွးဝဲ ဖဲလီၤန့ၣ် ဃုမုၣ်န့ၣ်နီၤ, က့ၤပိာ်ဖုခံတဘျီန့ၣ် မ့ၢ်ဘၣ်တဲနီၤ မံဖဲန့ၣ်သီလီၤ က့ၤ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 တုၤဝဲဒၣ်လၢတၢ်လီၢ်တၢ်ကျဲလၢမူၤတီၢ်သဝီန့ၣ်လီၤ. လၢဖုထီအကစၢ်အိၣ်ဖျဲၣ်လီၤဒ့ပီးလီၢ်သဝီန့ၣ်တဲဝဲ, က့ၤတုၤလၢမူၤတီၢ်သဝီဘျီန့ၣ်နီၤ, ဖုထီတဲဝဲဒၣ်အလံၤခွါန့ၣ် စီၤဃုမုၣ်တဲဝဲလံၤခွါ, ဘၣ်ဃးလၢသဝီပူၤဖဲန့ၣ်ဖုတဲ အီၣ်အီ ကွၢ်လၢနကသူၣ်ဂဲၤဖးခု ကွၢ်လၢနကယါ ကွၢ်လၢနကမၤ ကွၢ်လၢနကအဲၣ်ဒိးမနုၤလဲၣ်န့ၣ်, ပှၤဘှ့းဘှးတဘူၣ်နီတဂီၤဘၣ်. ဖုပျဲၢ်ဖိ ဖုဖိ ဖုလံၤ ဖုလံၤဖိ ပိာ်ဖိလဲၣ်လဲၣ်လီၤ. ဘၣ်ဃးလၢပှၤတသ့ၣ်ညါဖုဘၣ်န့ၣ် တအိၣ်နီတဂၤဘၣ် ဝၢ်လီၤစၢ်ကွၢ် ပှၤဖဲန့ၣ်ဘျီန့ၣ်နီၤ, စီၤဃုမုၣ်န့ၣ် ဝၢ်လီၤသွါဆူဒူပူၤသဝီပူၤယဲနီၤ, ဟးကွၢ်တၢ်အီပီအီပီ ဟးကွၢ်တၢ်ဃဲဃဲနီၤ, ဟးကွၢ်ဟးကွၢ်ဟးကွၢ်တၢ်ပှၢ်သဝီတဖျၢၣ်ဒုး တၢ်လၢမူၤတီၢ်သဝီန့ၣ်နီၤ တပြဲဘၣ်တဲဝဲ, ပှၤအူကူပှၤကညီမုၣ်ကနီၤဖိသၣ်ခွါန့ၣ် အိၣ်ညါဒီဒူၣ်ဒီထၢန့ၣ် ပှၢ်သဝီတဖျၢၣ်ဒီး တမ့ၢ်သဝီဖိဒီး ဟံၣ်ခိၣ်န့ၣ် ကအိၣ်ညါလၢ 500 600 ညါ တဲဝဲဒၣ်ဖဲန့ၣ်န့ၣ်. အဃိန့ၣ်နီၤ စီၤဃုမုၣ်န့ၣ် ဟးထံၣ်န့ၣ် တနီၢ်ကွၢ်လီၢ်ခံလၢၤဘၣ်နီၤ, လဲၤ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  ပှၢ်တိၢ်နီၣ်က့ၤဟံၣ်လၢအဖုဟဲက့ၤအိၣ်တတီၤတဘၣ်လၢၤဘၣ်နၤ ဟးဖျိးသွၣ် က့ၤလံနပၢ်ကွၢ်ကျဲလီၤဂာ်ဒ်သိး ကွ့ကွ့ဃီလံနပၢ် က့ၤလံနပၢ်ဒီးကွၢ်က့ၤပှၤကျဲလီၤဂာ်ဒ်သိး ဟးဟးဟးမုၢ်ဘိခံညါနၤ တဘျီန့ၣ်ဒုးပှၢ်မၤတဘၣ်လၢၤဘၣ်နၤ ဃုမုၢ်န့ၣ် ကွၢ်လၢတၢ်ကပၤန့ၣ် ထံၣ်ဝဲဒၣ်ဖါတံၢ်တဂၤနၤ, တဲဝဲဒၣ်ဒ်လဲၣ်န့ၣ်နီၤ, ဖါတံၢ်ဧၢ, ဘၣ်ဃးလၢဖုထီအဒၢး အဒၢးလီၢ်လံၤ အဒၢးတဖျၢၣ်န့ၣ်အိၣ်က့ၤဖဲလဲၣ်. ဒီးပှၤတဲဒီးဖုထီဟံၣ် ဒီးဖုထီတၢ်ဟဲက့ၤဧါ, ဖုထီဒၣ်လဲၤလၢမုၢ်ထီၣ်တကပၤဖးယံာ်လံဒီး, တမ့ၢ်ဘၣ်. ဃုမုၢ်တဲ ဖုထီန့ၣ်ဟဲက့ၤဒီးယၤ တၢ်နံၤညါ, ကန့ၣ်ဃီဧါ, အလလလ မ့ၢ်ဖုထီဒုးတၢ်သ့ၣ်ညါကဲလၢၤဝဲလဲၣ် နတၢ်ဖုထီလၢညါတၢ်အီသံးဒီးပှၤဒုးတၢ်လိၣ်နတဲလၢၤဝဲလဲၣ် ထံၣ်သ့ၣ်ညါလိာ်သးကိးမုၢ်နံၤဒီး, ဖီအီၣ်ညါတၢ်ကိးမုၢ်နံၤ အီၣ်ကိးမုၢ်နံၤ အီၣ်ကိးမုၢ်နံၤဒီး ဖုထီဒုးတၢ်သ့ၣ်နီၣ်ဘၣ်ဝဲသုတဘျီန့ၣ်နီၤ. ဖါတံၢ်ဒၣ်န့ၣ် တဲဝဲဒၣ်လံၤဖိ ပိာ်ဖါတံၢ်ခံနၤ, ပှၢ်တဘျီန့ၣ် ဖါတံၢ်န့ၣ် ဟဲဝဲဒၣ်ဆူဖုထီန့ၣ် တဘျီန့ၣ်ထံၣ်ထီၣ်ခံဂၤန့ၣ် တၢ်ဖုထီလၢညါပှၤအီသံးဖိဟဲ, တုၤမ့ၢ်လၢ ပှၤအီသံးဖိတကိးအီသံးဖိထံၣ်လီၤကဒါသးဘျီ ဒီသကိးတၢ်သ့ၣ်နီၣ်လိာ်သးယံာ်လၢကျီလၢကျါန့ၣ်နီၤ ပှၢ်ဖီအုဖီလဲလိာ်သးန့ၣ်နီၤ တဲသကိးနံၤဝဲပျီကဒီးပှီၤပှီၤန့ၣ်, ဖဲမ့ၢ်န့ၣ်နီၤ ဃုမုၢ်ကွၢ်ထီၣ်ဖုထီမဲာ်တဲဖု နကမၤဒ်လဲၣ်နီၤ နဟဲက့ၤတုၤလၢနတၢ်လီၢ်တၢ်ကျဲဖဲဘျီန့ၣ်, နတၢ်ရဲၣ်တၢ်ကျဲၤလၢနကလဲၤမၤသ့ၣ်မၤဝၣ်န့ၣ် နကဆိကမိၣ်ဒ်လဲၣ်. အလါဖုတဲကိၢ်တဂ့ၤ တၢ်ရဲၣ်န့ၣ်, ဘူးဒီးဖုသဝီလီၤ နလဲၤတမုၢ်ထူၣ်န့ၣ်တုၤလၢပှၤမၤသ့ၣ်မၤဝၣ်ကဆီသ့ၣ်တဖၣ်န့ၣ်အိၣ်တၢ်လီၢ်လီၤ. အဃိန့ၣ်န့ၣ် တဘၣ်ကိၢ်ဘၣ်ဂီၤဒီး ဟဲက့ၤအိၣ်ဆိးဝဲဖုသဝီန့ၣ်, အီၣ်အီအိၣ်အီအိၣ်အီကးကးဝံၤမးန့ၣ် ပကလဲၤမၤသ့ၣ်မၤဝၣ်န့ၣ် တဘၣ်ကိၢ်တဂ့ၤ. ဒီးတဲဝဲဒၣ်လၢဘၣ်တဟါန့ၣ်နီၤ, ပှၤဖုထီန့ၣ် အိၣ်လၢဒၢးပူၤဒီး မ့ၢ်ဘၣ်တဲဒီးအလံၤခွါစီၤဃုမုၢ်န့ၣ်, တၢ်တဟါန့ၣ်နီၤ ပှၤအိၣ်ဃဲခံဂၤန့ၣ်ဒီး တသီၣ်တသဲယံၣ်ဘၣ် ကနၣ်ထံတၢ်ကယီကယီ, တတဲတၢ်က့ဘၣ်ခံဂၤန့ၣ်, ကနၣ်တၢ်တကၠိၢ်န့ၣ်နီၤ, လၢသဝီခၢၣ်သးန့ၣ် နၢ်ဟူလၢဘီၣ်သိၣ်ကညီၤသီတဝဲ တုၤမ့ၢ်လၢနၢ်ဟူလၢဘီၣ်သိၣ်ကညီၤသီဘျီန့ၣ်နီၤ ပှၤစီၤဃုမုၢ်ဒုးကွၢ်ထီၣ်ဖုမဲာ်မဲာ်ချံကျိၣ်ထီနၤ, ဖု, ဖု, ဝဲဖု, နကနၣ်ဝဲဒ်အံၤ, ဘီၣ်သိၣ်ကညီၤသီတၢ်တခါဒုး, တမ့ၢ်ဆၣ်ဖိကီၢ်ဖိလၢအဂုၤအဂၤလၢၤဘၣ် ကနၣ်ထံထံၣ်, ဘီၣ်သိၣ်ကညီၤသီမ့ၢ်ဧါဖု. အါ လံၤဖိ လံၤဖိ သီၣ်တက့ၢ် သီၣ်တက့ၢ် ကနၣ်ထံဝဲထံ, ဆိကမိၣ်သးဒုး ကဘၣ်မ့ၢ်ဝဲဒၣ်ဘၣ်ဃးလၢတၢ်ဝဲန့ၣ်ဒုး, ကဘၣ်မ့ၢ်ဝဲဒၣ်ဖုတၢ်မံၤလီၤ. ဘၣ်ဃးလၢပှၤအံၤန့ၣ် ဖုသ့ၣ်ညါဒၣ်ရဲလီၤ. ကဘၣ်မ့ၢ်ဖုတၢ်မံၤ, ဖုတၢ်မံၤ. တၢ်လၢဖုတၢ်မံၤန့ၣ်နီၤ, အဝဲဒၣ်န့ၣ် ဘၣ်ဃးလၢအဂဲၤဝဲဒၣ်ဘၣ်ဃးလၢကသံၣ်ကသီတကးဒံးဘၣ်န့ၣ်နီၤ, အဝဲန့ၣ်ကိးဘီၣ်သိၣ်န့ၣ်ဟဲ သုးဝဲဒၣ်ဟီၣ်ခိၣ်သ့ၣ်တဖၣ်န့ၣ် သုးဝဲသ့လီၤ. မ့ၢ်ဒီးလဲၤတၢ်လီၢ်တနံၤဃီန့ၣ် သုးဟီၣ်ခိၣ်တထံၣ်ဃီန့ၣ်နီၤ, လဲၤပြးလီၤ. ပှၤမ့ၢ်ဘၣ်လဲၤဒီးလၢကျဲန့ၣ် လဲၤလၢတမုၢ်ထူၣ်န့ၣ်တအိၣ်ဘၣ်လဲၤတုၤလီၤ. တကးဒံးဘၣ်န့ၣ်နီၤ ပှၤန့ၣ်သုးဟီၣ်ခိၣ်သ့, တကးဒံးဘၣ်န့ၣ်နီၤ, ဘၣ်ဃးလၢကိးဘီၣ်သိၣ်န့ၣ် ဘီၣ်သိၣ်ဟဲလီၤနီၤ, မၤတၢ်အူတၢ်ပီန့ၣ် ပှၤန့ၣ် ဘၣ်ဃးလၢဖုတၢ်မံၤ, ဖုတၢ်မံၤ, ဘၣ်ဃးလၢပှၤအံၤဒုးဟဲအိၣ်ဘူးဖဲန့ၣ် ဖုသ့ၣ်ညါလီၤ. စးထီၣ်ဖဲန့ၣ်ဘျီန့ၣ်နီၤ, ဘၣ်ဃးဝဲဒၣ်လၢဖုထီန့ၣ် တဲကၠီၤဝဲဒၣ်လံၤခွါစီၤဃုမုၢ်ယါန့ၣ်ဝံၤဘျီန့ၣ်နီၤ, စီၤဃုမုၢ်န့ၣ်ကွၢ်ထီၣ်ဖုမဲာ်တဲဖု, မ့ၢ်ကန့ၣ်န့ၣ် နကမၤက့ၤဒ်လဲၣ်, နမၤဒ်လီၤတဘျီညါအံၤ, ဒီးပှၤန့ၣ်နပျံၤအီၤဟီ. ဖုထီန့ၣ်ကွၢ်ဃီၤအလံၤခွါစီၤဃုမုၢ်မဲာ်တဲ, လံၤခွါဧၢ, ဘၣ်ဃးလၢဖုဒုးကပျံၤပှၤညီဒုး တပျံၤပှၤညီနီတဂၤဘၣ်. ဘၣ်ဆၣ်သနာ်က့ဒုး တလိၣ်မၤဖုဘၣ်. မ့ၢ်မၤဖုဒုး ဖုနာ်က့ဒုးကကျဲၤအီၤလၢဘျီၣ်အံၤလီၤဝဲဒၣ်အံၤဒုး. နဖုအံၤတမ့ၢ်ပိာ်မုၣ်တမ့ၢ်လီၤမိၢ်ဘၣ်နီၤ, ဖုအံၤဖုဆးဆံၣ်ဒ့ၣ်လီၤ. အဃိန့ၣ်ဒုး ဖုကပျံၤပှၤအဂီၢ်ဒုး ဖုတပျံၤညီညီဘၣ်. အဃိန့ၣ်ဒုးဒီး ဟဲစးဝဲဒီးဖုမၢ်နၤ. ဖဲန့ၣ်ဒီးတဲဝဲဒၣ်တကၠိၢ်ဖိန့ၣ်နီၤ, ဘီၣ်သိၣ်န့ၣ်နီၤ ဟဲကညီၤသီၣ်န့ၣ် ဖဲမုၢ်ကၢန့ၣ် သီၣ်ကၠီၤစုၤယံၤတကဲးနၤ. တဘျီန့ၣ်ဒုး တဘျီညါအံၤဒုးန့ၣ်နီၤ ဘီၣ်သိၣ်တဟဲကညီၤထီၣ်တီတီဝဲဒၣ်လၢဖုထီဟံၣ်ခါလါတီတီန့ၣ်လီၤ. တုၤမ့ၢ်လၢဘီၣ်သိၣ်ဟဲကညီၤထီၣ်လၢဖုထီဟံၣ်ခါလါဘျီန့ၣ် ဖုထီတဲဝဲ, လံၤခွါပျံၤတၢ်တဂ့ၤ, နအိၣ်ဒီးဖုန့ၣ် ဘၣ်ပျံၤနီတမံၤတဂ့ၤ, ဘၣ်ကိၢ်တဂ့ၤ, ဟဲထီၣ်ဝဲလၢဒၢးမး, ဖုကယါအံၤနၤနကွၢ်က့ၤ. ဖဲန့ၣ်နီၤ ဖုထီန့ၣ်ဒုးပှၤ အဝဲတဲဒၣ်ယဲန့ၣ်ဝံၤဘျီန့ၣ်နီၤ ဘၣ်ဃးလၢဖုတၢ်မံၤန့ၣ်နီၤ, ဖဲန့ၣ်န့ၣ် လၢပှၤဒၢးခါလါန့ၣ်နီၤ ဖုတၢ်မံၤန့ၣ် ဒိးဝဲဒၣ်ဒီးဘီၣ်သိၣ်န့ၣ်လီၤ. ဖုတၢ်မံၤန့ၣ် ဟဲကွၢ်မတၤလဲၣ်န့ၣ်နီၤ, ဟဲကွၢ်ဝဲဒၣ်ဖုထီန့ၣ်တၢ်လီၤနီၤ, ဟဲကွၢ်ဟုၣ်ဝဲဒၣ်ဖုထီန့ၣ်လီၤ. စးထီၣ်ဖဲန့ၣ်ဝံၤလီၢ်ခံန့ၣ်နီၤ ဖုတၢ်မံၤန့ၣ် ကိးမုၢ်ဟါကိးမုၢ်ဟါန့ၣ်နီၤ, အမၢဝဲဒၣ်ဘီၣ်သိၣ်သ့ၣ်တဖၣ်န့ၣ် ဟဲအီၣ်ဝဲဒၣ်ဘၣ်ဃးလၢပှၤကူပှၤကညီဝဲဒၣ်လၢ မူၤတီၢ်သဝီဖဲ ဖုထီအသဝီဖဲန့ၣ်လီၤနီၤ. ဖုတၢ်မံၤန့ၣ် မၢလီၤဝဲဒၣ်ဘီၣ်သိၣ်တနၤခံဒုသၢဒုလၢဟဲလီၤယူၤထုးအီၣ်ပှၤကူပှၤကညီန့ၣ်, ပှၤစးထီၣ်ဖဲလီၤန့ၣ်န့ၣ် ဖုထီန့ၣ်ဒုး ပှၤအဝဲဒၣ်န့ၣ်နီၤ, တုၤမ့ၢ်လၢသ့ၣ်ညါဝဲဒၣ်လၢဘီၣ်သိၣ်န့ၣ်နီၤ ဟဲအီၣ်ဝဲဒၣ်ပှၤကညီကိးမုၢ်ဟါ, ကိးမုၢ်ဟါဘျီန့ၣ်နီၤ ဖုထီန့ၣ်ကွၢ်လီၤလံၤခွါစီၤဃုမုၣ်မဲာ် တဲဝဲလံၤခွါဧၢ, ဖုကတဲနၤဒ်အံၤနီၤ တဟါညါအံၤန့ၣ် အိၣ်လၢဟံၣ်အီၤ, ဟးနီၤလိၣ်ရ့ၣ် ပ့းတံၢ်တြဲၤမးမး ဖုတဲ, ဖုဒုးတဟါညါနာ်က့ဒုး ဖုကလီၤရီၢ်ကွၢ်သဝီပူၤဒီး ဖုကလီၤကွၢ်ကၠူၣ်ဝဲဘၣ်ဃးလၢ ဒူဖိသဝီဖိတၢ်အိၣ်သးတဘျီလီၤ. ဟါလီၤခီဘျီန့ၣ်နီၤ ဖုထီန့ၣ်ဝံထီၣ်ဒီးထၢၣ်ဖးဂီၤတဖျၢၣ်တဲဝဲ, ဝံထီၣ်ဒီးထၢၣ်ဖးဂီၤတဖျၢၣ်န့ၣ်နီၤ ကွၢ်လီၤလံၤခွါစီၤဃုမုၣ်န့ၣ် လံၤခွါအိၣ်ဖဲအီၤဖုတဲ, ဖုကလဲၤလီၤရီၢ်ကွၢ်တဘျီနီၤ. ဖဲန့ၣ်ဆၢကတီၢ်န့ၣ်နီၤ မုၢ်နၤယီထီၣ် မုၢ်နၤယီထီၣ်လံဧါနီၤ ဒူဖိသဝီဖိကိးပသူကိးပတီၤထီၣ်လၢသဝီခၢၣ်သးန့ၣ်, ဘီၣ်သိၣ်ဟဲအီၣ်ဒီးတၢ်လံ ဘီၣ်သိၣ်ဟဲယူၤထုးလီၤဒီးပှၤကညီလံနၤ. ဖဲန့ၣ်ဘျီန့ၣ်နီၤ ဖုထီန့ၣ်ဒုးကိးထီၣ်ဝဲဒၣ်ဘၣ်ဃးလၢဖုထီနာ်က့အတၢ်သ့တၢ်ဘၣ်အိၣ်လီၤ. စးထီၣ်ရိးထီၣ်တၢ်အူတၢ်ပီနၤ ကိးထီၣ်ဝဲဒၣ်တၢ်ဖိတၢ်လံၤယ့လီၤဘျီန့ၣ်, ပှၢ်နကနၣ်နီၤ တၢ်ဟဲစံၣ်သီၣ်ညီထူဖူထူဖူထူဖူနၤ, တကၠိဖိန့ၣ်နီၤ ဖုထီန့ၣ်တခွ့ထီၣ်လၢအခိၣ်သီၣ်ကၠိကနၤ. ဖဲန့ၣ်နီၤ တၢ်လၢဖုထီန့ၣ် တဒိးတၢ်ဂုၤတၢ်ဂၤဘၣ် တဲဝဲဒၣ် ဒိးဝဲဒၣ်ထိးမံၤဖးတံၢ်တဒုနၤတဲဝဲ. ဖုထီန့ၣ်ဒိးဝဲဒၣ်ထိးမံၤဖးတံၢ်တဒုန့ၣ်နီၤ ထိးမံၤဖးတံၢ်တဒုန့ၣ် အဆူၣ်န့ၣ် တဲဝဲဒၣ်ဘၣ်ညီတပျၢ်တပျၢ်န့ၣ်, ထိးမံၤဖးတံၢ်တဒုနာ်က့နီၤ အမဲခံခီန့ၣ်ဒုး ပှၢ်အ့ၣ်ဆံဆိနၤ တဲဝဲဒၣ် မဲခံခီန့ၣ်ဒုးလိၣ်နတဲဘၣ်. ဖှဲးတထံၣ်ဒုးနကပၤလီၤလဲၤ ဖှဲးတထံၣ်ဒုးနထီၣ်တဲခံကၢအံၤလီၤတဲဝဲ. ပှၢ်ထိးမံၤဖးတံၢ်တဒုန့ၣ်ဒုး တမ့ၢ်ထိးမံၤဖးတံၢ်ယိယိဘၣ်တဲဝဲ. ဖဲမ့ၢ်တုၤမ့ၢ်လၢတဲဝဲ ဖုထီန့ၣ်ဒိးထီၣ်ဝဲဒၣ်ထိးမံၤဖးတံၢ်တဒုန့ၣ် လိၤဝဲဒၣ်ဘၣ်ဃးလၢဘီၣ်သိၣ်လၢဟဲအီၣ်တၢ်သ့ၣ်တဖၣ်န့ၣ်လီၤနၤ. တုၤမ့ၢ်လၢဘီၣ်သိၣ်သ့ၣ်တဖၣ်န့ၣ် ဟဲအီၣ်ပှၤကူပှၤကညီ ဖဲန့ၣ်တၢ်တနၤန့ၣ်နီၤ, ပှၢ်ဖဲန့ၣ် အဝဲဖုထီန့ၣ် ဒိးထီၣ်ထိးမံၤဖးတံၢ်လူၤဘျီန့ၣ် လူၤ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 ဘျီန့ၣ်နီၤ, ဖုထီန့ၣ်တဲထိးမံၤဖးတံၢ်ဒုန့ၣ် ဖှဲးဝဲဒၣ်ဘီၣ်သိၣ်လၢအဟုးဖၢန့ၣ်လၢလီၤလဲၤတဒုနၤ. ဖဲန့ၣ်လီၤန့ၣ် ထိးမံၤဖးတံၢ်ဒုန့ၣ် ဒ်သိးဖုထီတဲအီၤအသိးန့ၣ်နီၤ ထိးမံၤဖးတံၢ်ဒုန့ၣ် လူၤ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 ဖှဲးညီ တဲဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ် တဲဝဲဒၣ်အဟုးဖၢန့ၣ် အပှ့ၤအကဖုလီၤလဲၤဟုနၤ. ဖဲန့ၣ်ဘီၣ်သိၣ်တဒုန့ၣ် ကိးပသူန့ၣ် မၤတပ့ၢ်မၤတပီလၢၤ ထိးမံၤဖးတံၢ်ဒုန့ၣ် ဖှဲးတံၢ်ဒ့ဒီဖဲန့ၣ်တပျၢ်န့ၣ် တဲဝဲဒၣ် ဘၣ်ဃးလၢဘီၣ်သိၣ်တဒုန့ၣ်နီၤ အပှ့ၤအကဖု ဘၣ်တဲနီၤ ဖျိးထီၣ်လၢာ်လီၤနၤ. ဖဲန့ၣ်န့ၣ် ဘီၣ်သိၣ်တဒုန့ၣ်သံလီၤနီၤ. တုၤမ့ၢ်လၢဘီၣ်သိၣ်တဒုန့ၣ်သံဘျီန့ၣ်နီၤ, ဘၣ်ဃးလၢဖုထီန့ၣ် ကိးကဒါထိးမံၤဖးတံၢ်တဒုန့ၣ်ဘျီန့ၣ်နီၤ, ထိးမံၤဖးတံၢ်တဒုန့ၣ်ဟဲက့ၤလီၤနၤ. တုၤမ့ၢ်လၢထိးမံၤဖးတံၢ်တဒုန့ၣ် ဟဲက့ၤဆူအအိၣ်လီၤန့ၣ် ဖုထီန့ၣ်တခွ့ထီၣ်ကဒါလၢထိးမံၤဖးတံၢ်တဒုန့ၣ် အခိၣ်န့ၣ်ကၠိကနၤ. ထိးမံၤဖးတံၢ်တဒုန့ၣ် ဟဲက့ၤကံၣ်တူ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  ဟဲက့ၤတုၤဝဲဒၣ်လၢဖုထီဒၢးခီၣ်ထံးဘျီန့ၣ်နီၤ, ဖုထီတဲဝဲဒ်လဲၣ်န့ၣ်, ဘၣ်ဃးလၢစီၤဃုမုၣ်န့ၣ် ကနၣ်ထံအဖုတဲတၢ်သီၣ်န့ၣ်, သကိးခွါဧၢ, ခဲမုၢ်ဆ့ၣ်မး ပထံၣ်ကဒါလီၤက့ၤပသးနီၤ, တၢ်ဘျုးလီၤ ပထံၣ်ဘၣ်လီၤသးဘၣ်ဖးယံာ်လံ. အဃိန့ၣ်န့ၣ်နီၤ ခဲမုၢ်ဆ့ၣ် ပကထံၣ်ဘၣ်လီၤကဒါက့ၤဒီးပသးနီၤ. ဖဲမ့ၢ်န့ၣ်နီၤ ဘၣ်တဲထိးမံၤဖးတံၢ်တဒုန့ၣ်န့ၣ်, ကိးညါကိးကနၤ တထံၣ်န့ၣ် ဖျိးလီၤမၢ်ပ့နီၤ က့ၤကံၣ်လီၤမၢ်ပ့နၤ. ဒီးဘၣ်တဲလၢထိးမံၤဖးတံၢ်တဒုန့ၣ်န့ၣ်နီၤ, ပှၤတမ့ၢ်ပှၤဂုၤပှၤဂၤဘၣ် မ့ၢ်ဝဲဒၣ်ဖုထီအသကိးလၢအနီၢ်ဆံးခါန့ၣ်လီၤတဲဝဲ. ဒီးဖုထီန့ၣ်နီၤ ဟဲက့ၤထီၣ်လၢဒၢးပူၤလီၤန့ၣ် အလံၤခွါစီၤဃုမုၣ်တဲအီၤ ဖု, ဒီးမတၤလဲၣ် နတဲဒၣ်ထံၣ်လိာ်သးလၢခဲမုၢ်ဆ့ၣ် နတဲမတၤလဲၣ်ဖု. အလါ ဖုဟးတဲကြီတၢ်လီၤ, ဘၣ်ဃးလၢ ဒီးတမ့ၢ်တၢ်နီတမံၤဘၣ်နၤ. အလါ ဖုတမ့ၢ်ဘၣ် တၢ်စံၣ်သီၣ်ကျူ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 ဟါန့ၣ် တၢ်သီၣ်လီၤဆီလီၤဂာ်လၢထိးကိးလၢမဟဲမကၢတထံၣ်. အလါ ဒီးကမ့ၢ်ထိးဖဲဒူပူၤသဝီပူၤလၢသုနၤ. ဖုထီတဲဘၣ်ဒၣ်လံၤခွါစီၤဃုမုၣ်န့ၣ် ကမ့ၢ်လီၤထိးဖဲဒူပူၤသဝီပူၤ စံၣ်ဝ့ၢ်စံၣ်ဝီၤလၢသု, ဒီးဖဲန့ၣ်ဃုမုၣ်နာ်က့ စီၤဃုမုၣ်န့ၣ်နီၤ, ဒွးဒီးကမ့ၢ်လၢသု, တၢ် ဘၣ်ဆၣ်နာ်က့နီၤ, စီၤဃုမုၣ်န့ၣ် ဒွးဒီးအဖုန့ၣ်ဒုး တၢ်ဂ့ၤတၢ်ဝါကဘၣ်အိၣ်တမံၤနၤ. ဖဲန့ၣ်မ့ၢ်ဘၣ်တဲဘျီန့ၣ်နီၤ, ဒီဖုလံၤခံဂၤန့ၣ် မံအိၣ်ဘှံးအိၣ်သါလီၤနၤ. မံအိၣ်ဘှံးအိၣ်သါနီၤ, မံအိၣ်ဘှံးအိၣ်သါ မုၢ်ဆ့ၣ်ထီၣ်လီၤန့ၣ် ပှၢ်ဝဲတဲ ဘီၣ်သိၣ်သံလၢသဝီခၢၣ်သးတဒု ပှ့ၤလီၤလဲၤ ဟုးဖၢလီၤလဲၤပှ့ၤလီၤလၢ်လၢာ်, ဒီးပှၤဖိဒံဖိသၣ်သ့ၣ်တဖၣ်န့ၣ် စံၣ်သီၣ်ညါန့ၣ်နီၤ, တဒိးခီၣ်ဖံးခီၣ်ဖျီၣ်န့ၣ် စံၣ်သီၣ်ညါတူၢ်ကျူတၢ်ကျါ ကိးပသူကိးပတီၤညါ ဘီၣ်သိၣ် ဘီၣ်သိၣ်သံ ဘီၣ်သိၣ်သံနၤ. ပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲ တၢ်သဝီတဖျၢၣ်န့ၣ် တမ့ၢ်သဝီဖိဒီး သဝီဖးဒိၣ်, ဟံၣ်ခိၣ်ညါလၢဖျၢၣ်လၢကယဲၢ်ကယၤဃုကယၤညါတဝဲအဃိန့ၣ်န့ၣ် ဟံၣ်ခိၣ်န့ၣ် ကအိၣ်လၢယဲၢ်ကယၤဃုကယၤအဃိန့ၣ်နီၤ ပှၤအိၣ်ဒီဒူၣ်ပှၤဟဲကွၢ်ကၠူၣ်ညါဘီၣ်သိၣ်တဒုန့ၣ် ပီၤပီၤန့ၣ်နီၤ. ဘၣ်ဆၣ်တဲဝဲတၢ်တနံၤညါန့ၣ်န့ၣ် ပှၤဟဲကွၢ်ကၠူၣ်တၢ်ကျါန့ၣ်နီၤ ဖ ဖုတၢ်မံၤမ့ၢ်ဂ့ၤ, ဖးကမူၣ်မ့ၢ်ဂ့ၤ, တပုၢ်ဂ့ၤမ့ၢ်ဂ့ၤ, လၢပှၤကျါန့ၣ် ဟဲလီၤကွၢ်တၢ်လီၤ တဲဝဲ. ဖုတၢ်မံၤဒုန့ၣ်နီၤ ပှံထီၣ်တၢ်တဲ အဲၣ်ဒိးထံၣ်ဝဲဒၣ်လၢ စီၤဃုမုၣ်ဒီးအဖုထီန့ၣ်လီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဘၣ်ဃးလၢစီၤဃုမုၣ်န့ၣ် လဲၤလၢပှၤကျါနၤ လဲၤကွၢ်ကၠူၣ် လဲၤကွၢ်အဲၣ်ဒိးထံၣ်ဘၣ်ဘီၣ်သိၣ်တဒုန့ၣ်က့နၤ, အဝဲလဲၤလီၤနၤ. လဲၤဘျီန့ၣ် စီၤဃုမုၣ်န့ၣ် ကွၢ်ဝဲနၤ ထံၣ်ဝဲဒၣ်လၢဖးကမူၣ်ဒီးတပုၢ်ဂ့ၤ တဲဝဲဒၣ်. ဒီးတုၤမ့ၢ်လၢထံၣ်ဝဲဒၣ်ဖးကမူၣ်ဒီးတပုၢ်ဂ့ၤဘျီန့ၣ်နီၤ, ပှၤစီၤဃုမုၣ်န့ၣ် သ့ၣ်ညါဝဲတဘျီဃီလီၤ ပှၤခံဂၤဒုးအိၣ်ဖဲလီၤမးလဲၣ်. ဖဲန့ၣ်စီၤဃုမုၣ်န့ၣ် ကၢထီၣ်ကၢထီၣ်အခိၣ်န့ၣ်နီၤ, ဃၣ်သးဆူတၢ်ကပၤဃဲနီၤ, ကွၢ်ကၠူၣ်လီၤဘီၣ်သိၣ်တဒုန့ၣ် ဘျးအၢဘီၣ်သိၣ်တဒုဒီးပှ့ၤလီၤလဲၤနီၢ်ကီၢ်နၤ. ဖဲလီၤစီၤဃုမုၣ်န့ၣ် ဟဲက့ၤဃီၤလီၤနၤ. လၢဟဲက့ၤဃီၤန့ၣ်နီၤ ဖးကမူၣ်ကွၢ် ကွၢ်ကၠူၣ်ဝဲဒၣ် ပှၤတဂၤလီၤဂာ်လၢစီၤဃုမုၣ်နၤ. ဖဲန့ၣ်ဖးကမူၣ်ဒီးတပုၢ်ဂ့ၤန့ၣ် ခွဲးလိာ်သးထဲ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 နၤ. ပှၤဖျါဖဲမုၢ်ကၢတဂၤ လီၤဂာ်လၢစီၤဃုမုၣ်ဃီလဲၣ်, လၢဖုထီလံၤခွါဃီလဲၣ် လီၤဂာ်ကဲလီၤ. အဃိန့ၣ် လဲၤလူၤစါဝဲနၤ. ဖုတၢ်မံၤတဲဝဲဒၣ် လူၤလူၤလံၤခွါလူၤ, သုခံဂၤန့ၣ် လဲၤလူၤထံၣ် လဲၤလူၤကၠီၤတ့ၢ်န့ၢ်ယၤထံၣ်, လူၤကၠီၤတ့ၢ်န့ၢ်ယၤမုၢ်ချၢန့ၣ် ယကမၢနၤလၢဘီၣ်သိၣ်အီၣ်ပၠးလီၤ. ဖဲန့ၣ်နီၤ ဖုတၢ်မံၤတဲခူသူၣ်ဘၣ်ဃးလၢ ဖးကမူၣ်ဒီးတပုၢ်ဂ့ၤန့ၣ်, လူၤမုၢ်ချၢန့ၣ် ကမၢနၤလၢဘီၣ်သိၣ်အီၣ်သံသူၣ်အီၣ်ပၠးလီၤ. ဖဲန့ၣ်ဘျီနီၤ ဖးကမူၣ်ဒီးတပုၢ်ဂ့ၤန့ၣ် ခွဲးလိာ်သးခံဂၤန့ၣ်လီၤလူၤလီၤနၤ. လူၤဒၣ်ဒီးစီၤဃုမုၣ်န့ၣ်, စီၤဃုမုၣ်ကွၢ်န့ၣ် ပှၤခံဂၤလူၤယၤနီၢ်ကီၢ်ဒီး လၢလူၤယၤဘျီန့ၣ် စီၤဃုမုၣ်က့ၤစံၣ်လီၤနၤ. က့ၤစံၣ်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 ဘျီန့ၣ် ကိးပသူကၢ်တၢ် စီၤဃုမုၣ်ဒီး, မၤစၢၤ မၤစၢၤ, ဒူဖိသဝီဖိသ့ၣ်ဧၢ, မၤစၢၤ မၤစၢၤ ပှၤလူၤယၤ, ပှၤအဲၣ်ဒိးပှၤကမၤသံယၤ, ပှၤလူၤယၤ. ဖဲန့ၣ်န့ၣ်နီၤ ဖုထီကနၣ်နၤ အလံၤခွါ လီၤဂာ်လၢစီၤဃုမုၣ်ကလုၢ်လီၤနၤ. ပှၤမ့ၢ်မတၤလူၤဒီးလဲၣ် တၢ်အံၤဒုး မ့ၢ်မတၤလဲၣ် ပှၤဒူဖိသဝီဖိသ့ၣ်တဖၣ်မ့ၢ်တသ့ၣ်ညါဘၣ်ယဂံၢ်နီတဘျီဘၣ်ဒံးဧါနၤ. ဖုထီန့ၣ်နီၤ တဲဘၣ်ယၤန့ၣ် တဲဆိကမိၣ်လၢသးန့ၣ်မး သဝီတဖျၢၣ်န့ၣ် ပှၤသ့ၣ်ညါယၤဒီး အါတက့ၢ်ပှၤမိၢ်ပှၤပၢ် ပှၤသ့ၣ်ညါယၤကိးဂၤဒဲးဒီး ပှၤတသ့ၣ်ညါယၤဘၣ်တအိၣ်နီတဂၤလဲၣ်နၤ. ဒီးမ့ၢ်မတၤဟဲလူၤဒီးယလံၤခွါတဂၤလဲၣ်နၤ. ဖုထီန့ၣ် ကွၢ်ကၠူၣ်လၢဖုဒါကဆိးဃဲ အိၣ်ဃိဒိဃဲကနၤ, ကွၢ်နၤအ့ၣ် ပှၤခံဂၤဒုးတၢ်ဖးကမူၣ်ဒီးတပုၢ်ဂ့ၤနၤ. လၢဖးကမူၣ်ဒီးတပုၢ်ဂ့ၤန့ၣ်နီၤ ဖုထီန့ၣ် ဖုလီၤလၢဒၢးခီၣ်ထံးန့ၣ်ကၠိကနၤ. လၢဖုလီၤလၢဒၢးခီၣ်ထံးကၠိကနၤန့ၣ်နီၤ ပှၤစီၤဃုမုၣ်တဲဝဲ ဖု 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 ပှၤခံဂၤဒုးကမၤသံယၤလီၤ. ပှၤ ဖဲန့ၣ်ဘျီန့ၣ်နီၤ ဖုထီဖုလီၤကၠိန့ၣ်နီၤ ဖးကမူၣ်ဒီးတပုၢ်ဂ့ၤန့ၣ် ဒုးဆၢထၢၣ်အိၣ်ဂၢၢ်ဃဲနီၤ. ထံၣ်ဒၣ်ဒီးလၢဖုထီထံၣ်ဃီန့ၣ် ဖးကမူၣ်ဒီးတပုၢ်ဂ့ၤန့ၣ် ဘျဲးထီၣ်က့ၤအခိၣ်န့ၣ် ဟဲက့ၤကဒါဆူတဲဝဲလၢဘီၣ်သိၣ်သံတဒုန့ၣ် အလီၢ်လၢ ပှၤအိၣ်ဒီဒူၣ်ဒီထၢအလီၢ်န့ၣ်လီၤနီၤ. ဖုထီတဲဝဲဒၣ်စီၤဃုအလံၤခွါ စီၤဃုမုၣ်န့ၣ် လံၤခွါ, လံၤဖိဟဲက့ၤထီၣ်လၢဒၢးပူၤဖုတဲ လဲၤလၢပှၤကျါတဂ့ၤ ခဲကီးပှၤကယါဘၣ်ဖုနၤ တၢ်ခံဂၤန့ၣ်ဒုး တမ့ၢ်ဝဲဒၣ်ဖဲ ဖုသဝီဖိဘၣ်နၤ. မ့မ့ၢ်လၢဖုသဝီပူၤဖဲပှၤသဝီဖိဒုး ကမၤနၤအဂီၢ်ဒုး ပှၤမၤနၤတဘူၣ်နီတဂၤဘၣ် ဖုသ့ၣ်ညါတၢ်ဟီ. ဘၣ်ဆၣ်ပှၤခံဂၤန့ၣ်ဒုး တမ့ၢ်ဝဲဒၣ်ပဒူပသဝီဖဲအံၤဘၣ်နီၤ, တမ့ၢ်ပှၤဒူဖိသဝီဖိဖဲဘၣ်အဃိန့ၣ်ဒုး အဲၣ်ဒိးယါနၤဖးယံာ်လံ, အဲၣ်ဒိးယါယၤက့ တၢ်ခံဂၤ တကးဒံးဘၣ်န့ၣ် အိၣ်စ့ၢ်ကီးဒီးဖုတၢ်မံၤတဂၤ, ဖုထီတဲအီၤန့ၣ်, ဟဲက့ၤထီၣ်လံခွါ, ဖုကတဲနၤတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးနၤ, ဟဲက့ၤထီၣ်က့ၤလၢဟံၣ်ပူၤန့ၣ်, ဟဲက့ၤအီၣ်မ့ၤအီထံအိၣ်ဘှံးအိၣ်သါ ဟဲက့ၤတဲသကိးဒီးဖုလ့ဘှၢဘှၢ ဖုကတဲနၤတၢ်တမံၤနီၤ. ဖဲန့ၣ်စီၤဃုမုၣ်န့ၣ် ဟဲက့ၤထီၣ်လၢဒၢးပူၤနီၤ, ဟဲက့ၤထီၣ်လၢအဖုအိၣ်ဘျီန့ၣ်, တဲသကိးတၢ်ဃဲဃဲလီၤန့ၣ် ဖုထီတဲအီၤနီၤ လံခွါဧၢနီၤ, ဘၣ်ဃးလၢဖုတၢ်မံၤလီၤ. ဖဲမနၤကၢန့ၣ်နီၤ ဖုတၢ်မံၤန့ၣ်ဒုး ယယါသံဝဲဒၣ်ဘီၣ်သိၣ်တဒု, ယမၤသံအဘီၣ်သိၣ်တဒုအဃိန့ၣ်န့ၣ်နီၤ, မ့ၢ်ဘၣ်တဲန့ၣ်ဒုး အသူၣ်တမုာ်သးတမုာ်ယၤဘၣ်လံခွါ. အဃိန့ၣ်န့ၣ် အအဲၣ်ဒိးဟဲလၢဆူယအိၣ်နာ်က့ ဟဲဝဲတဘူၣ်ဘၣ် ယသ့ၣ်ညါတၢ်ဟီ, ပှၤန့ၣ်န့ၣ် ကဘၣ်ယီၢ်ယၤကဲကဲ, အဃိန့ၣ်ဒီး တမ့ၢ်လၢကဟဲဆူယအိၣ်န့ၣ် ဟဲဝဲတဘူၣ်ဘၣ် ဘၣ်ဆၣ်သနာ်က့နီၤ, ဘၣ်သးလၢမုၢ်နၤခီန့ၣ်ဒုး ဘၣ်ကိၢ်ဒိတကဲနီၤ, ဘၣ်မနုၤဃိလဲၣ် ဖဲသဝီပူၤဖဲနာ်က့န့ၣ်နီၤ ပှၤအါဒံအါဂၤအဃိန့ၣ် ဘၣ်ယိၣ်လၢ အဝဲန့ၣ်ကမၢဒီးဘီၣ်သိၣ်ကဟဲအီၣ်ဒီးတၢ်လီၤ. အဃိန့ၣ်ဒုးဒီး ဘၣ်နီတမံၤဘၣ်, ဒ်ဖုတဲနၤအသိးန့ၣ်န့ၣ် တဘၣ်ကိၢ်ဘၣ်ဂီၤတဂ့ၤ, ဖုအိၣ်ဖဲနကပၤလီၤနီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်ဃးလၢဖးကမူၣ်ဒီးတပုၢ်ဂ့ၤန့ၣ်နီၤ, က့ၤကဒါဆူတဲဝဲဖုတၢ်မံၤအိၣ်ဘျီန့ၣ် တဲဝဲဒၣ်ဒ်လဲၣ်န့ၣ်, အါ ဖုတၢ်မံၤဧၢ ဖုဧၢနီၤ, ပှၤ စီၤဃုမုၣ်န့ၣ် ပလူၤအဘိၣ်ချုးညါဘျီန့ၣ်နီၤ, ဖဲန့ၣ်န့ၣ် အဖုန့ၣ် ဟဲတခွ့လီၤလၢအမဲာ်ညါကၠိထံၣ်ဃီန့ၣ်နီၤ, ပပျံၤတဲာ်မ့ၢ်ဖုထီတၢ်န့ၣ်ဒုး, ပမၤဘူၣ်ဝဲလဲၣ်ဖု ပှၤန့ၣ်ဒုးတၢ်လၢညါကၢ ပှၤထိပှၤညီထံၣ်ပှၤသံဒီး, အဃိန့ၣ်ဒုးပပျံၤနီၣ်တဲာ် ပခးဒီးကျိနၤသ့ၣ်တကးဝဲ, တနုာ်, အဃိန့ၣ်ဒုးပပျံၤဝဲသ့ဖု, အဃိန့ၣ်ဒုးဟဲက့ၤတဲနၤလီၤ ပမ့ၢ်လဲၤဒူဒူ ပကလဲၤဖီၣ်အလံၤခွါ ပလဲၤဖီၣ်တဘူၣ်လၢၤဒီး အဃိန့ၣ်ဒုးဟဲက့ၤတၢကျၢၤနၤကန့ၣ်လီၤနီၤ. ဖဲန့ၣ်ဖုတၢ်မံၤကွၢ်လီၤဖးကမူၣ်ဒီးတပုၢ်ဂ့ၤ သထ့ဖိတပုၢ်ဂ့ၤဧါန့ၣ်မဲာ်န့ၣ်, လံၤခွါဖိသ့ၣ်, က့ၤဟီ က့ၤဒိးထီၣ်က့ၤကဆီန့ၣ် ပက့ၤလီၤ. ဖဲန့ၣ်အဝဲသ့ၣ်န့ၣ်က့ၤဒိးထီၣ်က့ၤကဆီလီၤန့ၣ် က့ၤဆူၣ်တဲဝဲပှၤမၤသ့ၣ်မၤဝါလီၢ်တၢ်လီၢ်တၢ်ကျဲဘျီန့ၣ်နီၤ, ဖုတၢ်မံၤန့ၣ် တဲဘၣ်တပုၢ်ဂ့ၤဒီးဖးကမူၣ်ဒ်လဲၣ်န့ၣ်, တဘၣ်ကိၢ်ရ့ဖုတဲ, ခဲမနၤကၢန့ၣ် ခိးကွၢ်, ဖုကဟဲယါယနၤဖဲသဝီတဖျၢၣ်န့ၣ်, ဖုကဟဲယါနၤလၢပျးလီၤ. တကးဒံးဘၣ်န့ၣ်, ဘၣ်ဃးလၢဖုထီဒီးလံၤခွါစီၤဃုမုၣ်န့ၣ်နီၤ, ခိးကွၢ်ခဲမနၤကၢန့ၣ်, ဖုကဟဲဒ်လဲၣ်ဒ်လဲၣ်န့ၣ် ဖုတတဲယသုဘၣ် ဘၣ်ဆၣ်သနာ်က့နီၤ, ဖုထီဒီးလံၤခွါစီၤဃုမုၣ်န့ၣ်ဒုန့ၣ်, ကဘၣ်စံၣ်ဒိၣ်ပျ့ၢ်လၢခဲမနၤတၢ်ဃီနၤ, ဖုကမၤလၢအကွဲးတံၢ်လီၤ. ဖဲန့ၣ်ဘျီန့ၣ်နီၤ, ဘၣ်ဃးလၢဖုတၢ်မံၤန့ၣ် ကတဲာ်ကတီၤထီၣ်သးဃဲဃဲနီၤ, ဒီးဟါလီၤခီလံဧါ, ဟါလီၤခီလံဧါ, တဲဝဲဒၣ်ဖဲန့ၣ်ဘျီန့ၣ်နီၤ, ဖုထီန့ၣ်ဒုပှၤ အဝဲဒၣ်န့ၣ်န့ၣ် တဲဘၣ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်လၢ အိၣ်လၢဟံၣ်အိၣ်လၢဃီနီၤ, ဟးထီၣ်ဟးလီၤနီတစဲးတဂ့ၤ. ဘၣ်ဃးလၢတၢ်လီၢ်တၢ်ကျဲဖဲန့ၣ်နီၤ, တဘၣ်ဟးထီၣ်ဟးလီၤတဂ့ၤ. ဖဲန့ၣ်ဘျီန့ၣ်နီၤ, ဖုတၢ်မံၤန့ၣ် တဟါညါန့ၣ်ဒုပှၤ ရိးထီၣ်တၢ်အူတၢ်ပီကိးလီၤဝဲဒၣ်ဘၣ်ဃးလၢဘီၣ်သိၣ်န့ၣ်နီၤ. ဘီၣ်သိၣ်သ့ၣ်တဖၣ်န့ၣ် ဟဲပှၤဟဲလီၤညါတစှၤဘၣ်တဲဝဲဒၣ်. ဖဲန့ၣ်ဘျီန့ၣ် တၢ်တဟါန့ၣ်န့ၣ် ဖုတၢ်မံၤန့ၣ်နီၤ, လဲၤသွါနၤတဲဝဲဒၣ်, လဲၤဝဲဒၣ်လၢမူၤတီၢ်သဝီန့ၣ်, လဲၤနုာ်လီၤလၢသဝီပူၤဘျီန့ၣ်နီၤ, တဟါညါန့ၣ်ဒုန့ၣ် ပှၤဘီၣ်သိၣ်သ့ၣ်တဖၣ်န့ၣ်ဒု ကညီၤကိးသီၣ်ကလာ်နၤ. ဒီးဖဲန့ၣ်န့ၣ် မ့ၢ်ဘၣ်တဲလၢ တဲဝဲဒၣ်ဖုထီန့ၣ်ဒု ဒွးလိာ်သးဒုတဟါညါဒု ဘၣ်ဃးလၢဖုတၢ်မံၤဒု ကဟဲမၤတၢ်မူနီၢ်န့ၣ်ဒု လီၤတံၢ်လံ. ဒီးတကးဒံးဘၣ်နီၤ ပှၤဒူဖိသဝီဖိသ့ၣ်တဖၣ်ဒု ကဘၣ်အိၣ်ဒီးတၢ်ပလီၢ် ကဘၣ်အိၣ်ဒီးတၢ်ပလီၢ်ပဒီသ့ၣ်တဖၣ်မူနီၢ်လီၤ ဝဲဒၣ်အံၤဒု ဟးထီၣ်ဟးလီၤတဂ့ၤ. ဖဲန့ၣ်ဘျီန့ၣ်နီၤ ဖုထီန့ၣ်တၢ်တဟါန့ၣ်နီၤ ဘၣ်ဃးဝဲဒၣ်ဖဲသဝီန့ၣ် ဖုထီတဲဘၣ်ပှၤဖိဒံဖိသၣ်မ့ၢ်ဂ့ၤ ပှၤသူၣ်စၢ်သးဘီၣ်မ့ၢ်ဂ့ၤ ဒီးပှၤသူၣ်ပှၢ်သးပှၢ်သ့ၣ်တဖၣ်န့ၣ်နီၤ တဲဝဲဒၣ်ဒ်လဲၣ်န့ၣ် တဟါအံၤန့ၣ်ဒု တၢ်တဟါညါအံၤန့ၣ် တၢ်အိၣ်သးဒုတဘၣ်လီၢ်ဘၣ်စးဘၣ်အဃိန့ၣ် ဟးထီၣ်ဟးလီၤစံၣ်ထီၣ်စံၣ်လီၤလၢဒၢးခီၣ်ထံးတဂ့ၤ တဟါညါန့ၣ် တဲဝဲဒၣ်ဖဲန့ၣ်ဘျီန့ၣ် မုၢ်နၤယီၤထီၣ်လံဧါ, မုၢ်နၤယီၤထီၣ်လီၤန့ၣ် ဖုတၢ်မံၤဟဲသွါလီၤနီၤ. ဖုတၢ်မံၤန့ၣ် တုၤမ့ၢ်လၢဟဲတုၤလၢဒူသဝီဝဲဒၣ်လၢမူၤတီၢ်သဝီဘျီန့ၣ် ပှၤ ဖုတၢ်မံၤန့ၣ်နီၤ မၢလီၤဘီၣ်သိၣ်သ့ၣ်တဖၣ်န့ၣ်ဒု ဖုလီၤလံနၤ တဒု တဒု တဒုန့ၣ် ဝးလီၤဘျီန့ၣ်နီၤ တဲဝဲဒၣ်ထီၣ်လၢပှၤဟံၣ်ပူၤဃီပူၤဒီး အ့ၣ်ထုးပှၤကညီဒီး ကၠီပှၤကညီ အ့ၣ်သံအီၣ်ပှၤကညီလီၤ. တကးဒံးဘၣ်ဖဲန့ၣ်ဘျီန့ၣ်နီၤ ပှၢ်ဖုထီဒုဒွးဒုမၤတပ့ၢ်လၢၤဘၣ်. ဘၣ်ဃးလၢပှၤတဂၤအံၤဒု အဲၣ်ဒိးဟဲမၤသံဒူဖိသဝီဖိသ့ၣ်တဖၣ်ကါအံၤတခါဒု တမ့ၢ်တၢ်ဂ့ၤတၢ်ဝါဘၣ်. ဖုထီတဘျီနာ်က့ဒုဒီး တၢ်တဟါနာ်က့ဖုထီန့ၣ်နီၤ ဖုလီၤလီၤနၤ. တဲဘၣ်လံၤခွါစီၤဃုမုၣ်န့ၣ် လံၤခွါဧၢ နဲဒၣ်န့ၣ်ဒု အိၣ်လၢဒၢးပူၤ ဖုကတဲ ပ့းတံၢ်တရဲၣ်မ့ၢ်မးန့ၣ် အိၣ်လၢဒၢးပူၤ ဖုနာ်က့ဒုတဟါညါဒု ကဘၣ်တိဒီးဖုတၢ်မံၤဒီး မ့ၢ်တတိဘၣ်ဒုတသ့လၢၤဘၣ် တဟါညါအံၤဒု မ့ၢ်ဘၣ်တဲလၢအဖုၣ်ဘျီန့ၣ်နီၤ တဟါညါန့ၣ်န့ၣ် ဖုထီနာ်က့နီၤ ပှၤအဝဲဒၣ်န့ၣ်အိၣ်ဒီးသကိးလၢထိးမံၤဖးတံၢ်တဒုနီၤ. အဃိန့ၣ်ဒု ဖုထီနာ်က့ရိးထီၣ်ဝဲတၢ်အူတၢ်ပီန့ၣ်နီၤ မ့ၢ်ဘၣ်တဲတၢ်အူတၢ်ပီသ့လီၤနီၤ တၢ်ကိးထီၣ်ကဒါအသကိးထိးမံၤဖးတံၢ်တဒုန့ၣ်ဘျီန့ၣ် တုၤမ့ၢ်လၢတကၠိဖိန့ၣ်နီၤ ထိးမံၤဖးတံၢ်တဒုန့ၣ် ဟဲတုၤလၢအဒၢးခီၣ်ထံးဘျီန့ၣ် ဖုထီန့ၣ်ဒိးထီၣ်ထိးမံၤဖးတံၢ်တဒုန့ၣ်လီၤတဲဝဲ. တုၤမ့ၢ်လၢဖုထီန့ၣ်နီၤ ဒိးထီၣ်ထိးမံၤဖးတံၢ်တဒုန့ၣ်ဘျီန့ၣ်နၤ စံၣ်သီၣ်ညါတူၤကျိၤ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 န့ၣ်နီၤ. ဖဲန့ၣ်တကၠိဖိန့ၣ်နီၤ ဖုထီန့ၣ်ဒုပှၤအဝဲဒၣ်နာ်က့ ပှၤလၢအဖျဲးတဂၤလီၤမး. ဖဲန့ၣ်တိၢ်ကီၢ်ဒီးဖုတၢ်မံၤအဘီၣ်သိၣ်သ့ၣ်တဖၣ်န့ၣ်လီၤနၤ. ဒီးဘီၣ်သိၣ်န့ၣ် အီၣ်ထိးနီၤ ဘၣ်ဃးလၢထိးတၢ်လၢဘီၣ်သိၣ်န့ၣ် အါတက့ၢ်လၢအီၣ်ထိးလီၤနၤ. အဃိန့ၣ်ဒီးမ့ၢ်ဘၣ်ဃးလၢဖုထီန့ၣ်နီၤ ဒိးဒိးဒီးထိးဖးတံၢ်တဒုန့ၣ် ဖဲန့ၣ်ဘျီန့ၣ်နီၤ ဖုထီတဲဘၣ်ထိးဖးတံၢ်တဒုန့ၣ် ဘၣ်ဃးလၢဘီၣ်သိၣ်သ့ၣ်တဖၣ်အံၤန့ၣ်နီၤ ကဖီအီၣ်နၤအဂီၢ်ဒုတညီဘၣ် ဘၣ်မနုၤဃိလဲၣ်န့ၣ် ဘၣ်ဃးလၢဘီၣ်သိၣ်သ့ၣ်တဖၣ်အံၤန့ၣ်နီၤ ဖှဲးအတံၢ်ဝဲဒၣ်ဟုးဖၢန့ၣ် ဖှဲးလီၤလၢဘီၣ်သိၣ်ထီၣ်န့ၣ် အပှ့ၤအကဖုန့ၣ် ဖှဲးဖဲဟုးဖၢဟုးဖၢန့ၣ်နီၤ. ဖဲလီၤဖုထီန့ၣ်ဖုလီၤကၠိလၢခီၣ်ဘျီန့ၣ်နီၤ လူၤရီဝဲဒၣ်ဖုတၢ်မံၤန့ၣ်လီၤတဲဝဲ. တၢ်တဟါန့ၣ်လူၤရီဝဲဒၣ်ဖုတၢ်မံၤဃဲဃဲဘျီန့ၣ်နီၤ ဖုတၢ်မံၤန့ၣ် ပလၢၢ်ဘၣ်ဒ်သိးလၢပှၤကတိၢ်ကီၢ်ဒီးဖုထီ ကတိၢ်ကီၢ်ကတိၢ်ကီၢ်ဘျီန့ၣ် လၢတိၢ်ကီၢ်ဒီးဖုထီန့ၣ်နီၤ ဖုတၢ်မံၤန့ၣ်နီၤ တခွ့ဃီၤဆူဖုထီဘျီန့ၣ် ယါဒီးဖုထီလီၤတဲဝဲဒၣ်လၢတၢ်မုၢ်နၤခီန့ၣ် ကနိဝၤထိဝၤတယါလိာ်သးဒု ဘၣ်ဃးလၢ နၤဂံၢ်ဆူၣ်ယၤဂံၢ်ဆူၣ်န့ၣ်နီၤ ဖုထီထိဝဲဒၣ်ဖုတၢ်မံၤန့ၣ် ဘၣ်တဂၤထံၣ်ဘၣ်တဲဝဲ. ဖဲန့ၣ်နီၤ ဖုတၢ်မံၤဒုထိဖုထီန့ၣ်နီၤ ပှၢ်တန့ၢ်ဘၣ်နၤ ဖုထီန့ၣ်မၤသးဆူၣ်ဒိၣ်တကဲးနီၤ. အဃိန့ၣ်ဒီးဖုထီန့ၣ် ထိဝဲဒၣ်ဖုတၢ်မံၤန့ၣ် တဲဝဲဒၣ်ဖဲန့ၣ်ဘျီန့ၣ် ဖုတၢ်မံၤန့ၣ် တူၢ်ဝဲဒၣ်ဘၣ်ဃးလၢဖုထီန့ၣ်တန့ၢ်ဘၣ်နီၤ. တုၤမ့ၢ်လၢတူၢ်ဝဲဒၣ်ဖုထီအဂံၢ်အဘါတန့ၢ် စးဝဲအဂံၢ်အဘါတန့ၢ်အီၤဘျီန့ၣ် ဖုတၢ်မံၤန့ၣ် ကၢထီၣ်ခံန့ၣ် စံၣ်လီၤနၤ လၢစံၣ်ကိးထီၣ်က့ၤဝဲဒၣ်ဘၣ်ဃးလၢအဘီၣ်သိၣ်န့ၣ်နီၤ အဘီၣ်သိၣ်တရၢၢ်န့ၣ်ဒု က့ၤကဒါဖဲခံဒုသၢဒုလီၤ တဲဝဲဖဲန့ၣ်ဘျီန့ၣ် တုၤမ့ၢ်လၢဘီၣ်သိၣ်က့ၤခံဒုသၢဒုဘျီန့ၣ်နီၤ ဘီၣ်သိၣ်လၢအဂၤထီၣ်န့ၣ်န့ၣ် ထိးမံၤဖးတံၢ်ဒုဒုန့ၣ် ဖှဲးဒၣ်မဲာ်န့ၣ်နီၤ. မ့ၢ်ဘၣ်တဲန့ၣ် ဘီၣ်သိၣ်သ့ၣ်တဖၣ်န့ၣ်နီၤ သံဘိကလၢၤညါနီၤ. အိၣ်တ့ၢ်က့ၤဝဲဒၣ်ဖဲသၢဒုဧိၤလီၤတဲဝဲ. အိၣ်တ့ၢ်သၢဒုန့ၣ် ဘၣ်ဃးလၢဖုတၢ်မံၤန့ၣ် ကိးကဒါဝဲဘျီန့ၣ် ဘီၣ်သိၣ်သၢဒုန့ၣ် က့ၤစံၣ်လီၤနီၤ. တုၤမ့ၢ်လၢဘီၣ်သိၣ်သၢဒုန့ၣ် က့ၤစံၣ်ကဒါဆူဖုတၢ်မံၤအိၣ်ဘျီန့ၣ် ဖုတၢ်မံၤန့ၣ်နီၤ ဒိးထီၣ်က့ၤဘီၣ်သိၣ်သၢဒုဘျီန့ၣ် က့ၤလီၤနီၤ. ဖဲန့ၣ်ဘျီန့ၣ် တၢ်တနၤန့ၣ် ဖုထီန့ၣ်နီၤ တဲဘၣ်သကိးလၢထိးမံၤဖးတံၢ်ဒုဒုန့ၣ် တဲဝဲဒၣ်ဒ်လဲၣ် သကိးဧၢနီၤ, ဘၣ်သ့ၣ်သ့ၣ်ဒုး မၢအီၣ်နၤဒုးကတၢၢ်တၢ်တဘျီယ့ၣ်လီၤ. ဘၣ်ဃးလၢနၤဒီးယၤဖီခိၣ်န့ၣ်ဒုး ဖဲန့ၣ်ဘျီန့ၣ်နီၤ ဖုထီန့ၣ် စံးဘျုးစံးဖှိၣ်ဝဲဒၣ်ထိးမံၤဖးတံၢ်ဒုဒုန့ၣ်ဘျီန့ၣ် ထိးမံၤဖးတံၢ်ဒုဒုန့ၣ် ကၢထီၣ်ခံက့ၤစံၣ်လီၤမၢ်ပ့ၤလီၤနီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုထီန့ၣ် ဟဲက့ၤတုၤလၢအလံၤခွါစီၤဃုမုၢ်ဘျီန့ၣ် အလံၤခွါတဲအီၤဒီးဖုဒီး နမၤလီၤ တၢ်သီၣ်ကထူၣ်သီၣ်ကထီတၢ်လံ တၢ်တနၤညါအံၤဒုး ဖုထီန့ၣ်တဲဘၣ်လံၤခွါစီၤဃုမုၢ်န့ၣ်, ဒီးဃုမုၢ်ဧၢ ဖုတဲ, ဘၣ်ဃးလၢဖုဒုးနဒွးဘၣ်လီၤ. ဖုတၢ်လဲၤလီၤတဘျီညါ တမ့ၢ်လၢဖုလဲၤမၤပှၤဂုၤပှၤဂၤဘၣ်နီၤ. ဖုလဲၤတိၢ်ကီၢ်ဒီးဖုတၢ်မံၤန့ၣ်လီၤ. အဃိန့ၣ်ဒုးဒီး မ့ၢ်ဘၣ်တဲန့ၣ် ဖုတၢ်မံၤဒုး ခဲမုၢ်ဆ့ၣ်ဒုး ကနၣ်ကၠိဝဲကလုၢ်အကစီၣ်တဘျီ မ့ၢ်ပှၤတဂၤဒုးကမၤသးဒ်လဲၣ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, တုၤမ့ၢ်လၢဖုတၢ်မံၤန့ၣ် က့ၤတၢ်နၤညါဒုး ပှၤတူၢ်ဘၣ်တမုာ်လီၤနၤ. တူၢ်ဘၣ်လၢအလိၤဆါယီၢ်ဆါ စုဆါခီၣ်ဆါ, ဒီးတူၢ်ဘၣ်လၢအဂံၢ်အဘါန့ၣ်နီၤ လီၤစၢ်ဒီးမၤတပ့ၢ်လၢၤဘၣ်နၤ. ဖဲန့ၣ်ဘျီန့ၣ်နီၤ ဖုတၢ်မံၤတၢ်တနၤညါန့ၣ်ဒုး တုၤမ့ၢ်လၢတူၢ်ဘၣ်ဝဲမၤတပ့ၢ်လၢၤဘၣ်ဘျီန့ၣ်နီၤ, ပှၤမုၢ်ဆ့ၣ်ထီၣ်ဘျီန့ၣ် တဲဘၣ်ဝဲဒၣ်ဘၣ်ဃးလၢဖးကမူၣ်ဒီးတပုၢ်ဂ့ၤန့ၣ် တဲဝဲလံၤဖိသ့ၣ်ဧၢနီၤ, ဘၣ်ဃးလၢဖုဒုး ဖုကအိၣ်ဒီးသုက့က့ဒုး ဖုအိၣ်ဒီးသုတသ့ဘၣ်နီၤ. ဘၣ်မနုၤဃိလဲၣ်န့ၣ်, ပှၤဖုနာ်က့ဒုး ဘၣ်ဒိဖးဆါညါမဟါကတခီဒုးနီၤ. အဃိန့ၣ်ဒီး မ့ၢ်ဘၣ်တဲဖုတၢ်မံၤန့ၣ်န့ၣ်, ဘၣ်ဒီးဝဲဒၣ်လၢဖုတၢ်မံၤန့ၣ်နီၤ, အဖိမုၣ်န့ၣ် ဟဲအိၣ်ဝဲဒၣ်ဖဲဘၣ်ဃးလၢမူတီၢ်သဝီန့ၣ်တဂၤနီၤ. ဒီးဖုတၢ်မံၤအဖိမုၣ်န့ၣ်နီၤ, အဝၤန့ၣ် မ့ၢ်ဝဲဒၣ်ဖဲပှၤမူတီၢ်သဝီန့ၣ်လီၤ. ဒီးမ့ၢ်ဘၣ်တဲန့ၣ်န့ၣ်နီၤ, ဖုတၢ်မံၤန့ၣ် တုၤမ့ၢ်လၢအဖိမုၣ်ဟဲအိၣ်ဖဲန့ၣ်သ့ၣ်ညါဝဲဘျီန့ၣ်နီၤ, ဖုတၢ်မံၤန့ၣ် လဲၤအိၣ်ကိးဝဲဒၣ်အဖိမုၣ်န့ၣ်လီၤနီၤ. လဲၤအိၣ်ကိးအဖိမုၣ်ဘျီန့ၣ် ဘၣ်ဃးလၢဖုတၢ်မံၤန့ၣ် အိၣ်စ့ၢ်ကီးဒီးအလံၤမုၣ်တဂၤတဲဝဲ. အလံၤမုၣ်တဂၤန့ၣ် ဒိၣ်တၢ်ဂ့ၤဒိၣ်မး, ဒီးမ့ၢ်ဘၣ်တဲဖဲမူတီၢ်သဝီန့ၣ်နီၤ, ဟံၣ်ခိၣ်အိၣ်အါမး, ဟံၣ်ခိၣ်တုၤလၢ 500 ညါတဲဝဲ. အဃိန့ၣ်ဒီး ပှၤကညီအိၣ်ဒီဒူၣ် ပှၤကညီအိၣ်ဒီထၢန့ၣ်, မ့ၢ်တဲဝဲသဝီတဖျၢၣ်န့ၣ်အပူၤနီၤ, ပှၤကသ့ၣ်ညါလိာ်သးကိးဂၤဒဲးအဂီၢ်န့ၣ် ပှၤတသ့ၣ်ညါလိာ်သးကိးဂၤဒဲးဘၣ်. အါတက့ၢ်လၢတဲဝဲဒၣ် ပှၤသ့ၣ်ညါလိာ်သး ပှၤမ့ၢ်ရ့လိာ်သးတရၢၢ်န့ၣ် သ့ၣ်ညါလိာ်သးလီၤ. မ့ၢ်တရ့ဘၣ်လိာ်သးဘၣ်တရၢၢ်န့ၣ်န့ၣ်နီၤ တသ့ၣ်ညါလိာ်သးဘၣ်တဲဝဲ. မ့ၢ်ဘၣ်တဲဖဲန့ၣ်နီၤ, တၢ်လၢဖုတၢ်မံၤအဖိမုၣ်တဂၤန့ၣ်နီၤ, အဝဲဒၣ်န့ၣ် ဟဲအိၣ်ဖဲန့ၣ်န့ၣ်, ဟဲအိၣ်ဝဲဒၣ်လၢကဟဲမၤကၤဝဲဒၣ်ဘၣ်ဃးလၢ ကသ့ၣ်ကဆီမ့ၢ်ဂ့ၤ, ဒီးမ့ၢ်ဘၣ်တဲဟဲမၤအီၣ်သ့ၣ်မ့ၢ်ဂ့ၤနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုတၢ်မံၤအဖိမုၣ်တဂၤန့ၣ်နီၤ, ပှၤအဝဲနာ်က့မ့ၢ်ဘၣ်တဲ သ့ၣ်ခိၣ်မုၣ်ဖိတဂၤယ့ၣ်လီၤ. ဒီးမ့ၢ်ဘၣ်တဲန့ၣ် အိၣ်စ့ၢ်ကီးဒီးအဖိမုၣ်တဂၤ, ဒီးအဖိမုၣ်တဂၤန့ၣ်နီၤ မ့ၢ်ဘၣ်တဲန့ၣ်နီၤ ယုၢ်န့ၢ်ဝဲဒၣ်မံၤလၢနီၢ်အဲၣ်ပှ့ၤနီၤ. တၢ်လၢနီၢ်အဲၣ်ပှ့ၤတဂၤန့ၣ် ဒိၣ်ပိာ်မုၣ်ဂ့ၤဒိၣ်မး, ဒီးတုၤမ့ၢ်လၢဟဲအိၣ်ဝဲဒၣ်လၢမူတီၢ်သဝီတဘျီန့ၣ်နီၤ ပှၤဖိဒံဖိသၣ်မ့ၢ်ဂ့ၤ ပှၤသူၣ်စၢ်သးဘီၣ် ပှၤဖိသၣ်ခွါသ့ၣ်တဖၣ်န့ၣ်နီၤ, ထံၣ်ဘၣ်ဝဲဒၣ်နီၢ်အဲၣ်ပှ့ၤတဂၤန့ၣ်န့ၣ် ပှၤ ဒိၣ်တၢ်ဂ့ၤဒိၣ်မး တၢ်ပိာ်မုၣ်တဂၤဒုး ဒီးမံၤဝဲဒၣ်လၢနီၢ်အဲၣ်ပှ့ၤန့ၣ်, ဒီးပှၤအါဒံအါဂၤန့ၣ်နီၤ ပှၤထံၣ်ဒီးနီၢ်အဲၣ်ပှ့ၤန့ၣ်န့ၣ် ပှၤတကဲထးခိၣ်ပြးပြးလီၤ. တကးဒံးဘၣ်နီၤ ပှၤဖုလံၤဖုပှၢ်မ့ၢ်ဂ့ၤ ပှၤသူၣ်ပှၢ်သးပှၢ်မ့ၢ်ဂ့ၤ တကးဒံးဘၣ် ပှၤသးပှၢ်တနီၤနီၤလၢအပျိၢ်တကူဒၣ်လဲာ်န့ၣ် မ့ၢ်ထံၣ်ဒီးနီၢ်အဲၣ်ပှ့ၤတဂၤန့ၣ်နီၤ, တဆဲးတကူအပျိၢ်လၢၤဘၣ် ဆဲးဘျၢထီၣ်ပျိၢ်တဘျီဃီန့ၣ် ပြးကနၤန့ၣ် ဟးညီကိးကးကိးကးန့ၣ်, ဒီးမ့ၢ်ဘၣ်တဲနီၤ ပှၤကွၢ်က့ၤဝဲဒၣ်နီၢ်အဲၣ်ပှ့ၤတဂၤန့ၣ်ဂ့ၤဒိၣ်မး. ဒီးမ့ၢ်ဘၣ်တဲန့ၣ်န့ၣ်နီၤ, ဘၣ်ဃးဝဲဒၣ်လၢဖုထီန့ၣ် အိၣ်ဖဲသဝီဖဲနာ်က့နီၤ တၢ်တဟါန့ၣ်န့ၣ် ဖုတၢ်မံၤန့ၣ် ဟဲဝဲဒၣ်လၢဖုထီအိၣ်တၢ်တဟါန့ၣ်န့ၣ်နီၤ, မ့ၢ်ဘၣ်တဲဖုတၢ်မံၤအဘီၣ်သိၣ်သ့ၣ်တဖၣ်န့ၣ်နီၤ မ့ၢ်ဘၣ်တဲန့ၣ် သံတစှၤဒုဘၣ်. အဃိန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်နာ်က့တဲဒီးလံနၤ အါလၢ ဘီၣ်သိၣ်တဖၣ်သံဒီးလံ မ့ၢ်မတၤလဲၣ်နၤ. စးထီၣ်ဖဲန့ၣ်ဘျီနီၤ ဒူဖိသဝီဖိသ့ၣ်တဖၣ်န့ၣ် ပိၢ်သကိးတဲသကိးတၢ်ဟူထီၣ်ဒီသဝီတဲဝဲ ဟူထီၣ်ဒီသဝီလၢဖုထီန့ၣ်နီၤ, မၤသံဝဲဒၣ်ပှၤဘီၣ်သိၣ်သ့ၣ်တဖၣ်န့ၣ်လီၤနီၤ. ဒီးတၢ်လၢဘီၣ်သိၣ်သ့ၣ်တဖၣ်န့ၣ် ဟဲလၢကျဲဖဲလဲၣ်န့ၣ် ပှၤဃုသ့ၣ်ညါက့ၤကယီကယီနီၤ. မ့ၢ်ဘၣ်တဲန့ၣ် တမ့ၢ်ပှၤဂုၤပှၤဂၤဘၣ် မ့ၢ်ဝဲဒၣ်ဖုတၢ်မံၤန့ၣ်လီၤနီၤ. ပှၤတၢ်လၢဖုတၢ်မံၤတဂၤန့ၣ် အလံၤမုၣ်ဝဲဒၣ်လၢနီၢ်အဲၣ်ပှ့ၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ပှၤဒူဖိသဝီဖိဖဲန့ၣ်တကျါန့ၣ် ပှၤသူၣ်စၢ်သးဘီၣ် ပှၤဖိသၣ်ခွါသ့ၣ်တဖၣ်န့ၣ် တုၤမ့ၢ်လၢသ့ၣ်ညါဝဲဒၣ်လၢ ဖုတၢ်မံၤန့ၣ် အလံၤမုၣ်လၢနီၢ်အဲၣ်ပှ့ၤဘျီန့ၣ်နီၤ ပှၤပျံၤတၢ်ဖုးတၢ်လီၤ. တကးဒံးဘၣ်န့ၣ်နီၤ ပှၤကွၢ်နီၢ်အဲၣ်ပှ့ၤန့ၣ် ပှၤကွၢ်ဂ့ၤဘၣ်ဆၣ်နီၤ တဘျီန့ၣ်ပှၤပျံၤဘၣ်ဝဲလီၤနၤ. ဒီးမ့ၢ်ဘၣ်တဲလၢအဖုၣ်ဘျီန့ၣ်နီၤ, ဘၣ်ဃးလၢဖုထီန့ၣ်ဒုး အိၣ်ဖဲန့ၣ်ယံာ်ထီၣ်ယံာ်ထီၣ်တကးဒံးဘၣ်န့ၣ်နီၤ, စီၤဃုမုၣ်န့ၣ်, ဃုမုၣ်န့ၣ်နီၤ အဝဲလဲၤကွၢ်ဒီးအကဆီဖါခုဖိတဒုန့ၣ် ကိးမုၢ်နံၤကိးမုၢ်နံၤလီၤနၤ. ဘၣ်တနံၤနီၤ, ဘၣ်ဃးလၢဃုမုၣ်န့ၣ်နီၤ, ဟဲက့ၤဒုးလုၢ်ဝဲဒၣ်အကဆီထံနၤဧၢ တဲဝဲ. ဟဲက့ၤဒုးလုၢ်ဝဲဒၣ်အကဆီထံလၢတၢ်ကပၤထံကျိပူၤန့ၣ်နီၤ, ဒုးလုၢ်ဝဲဃဲဃဲဖဲန့ၣ်ဆၢကတီၢ်န့ၣ်, ကွၢ်လၢတၢ်ကပၤန့ၣ်နီၤ, ဘၣ်ဝဲဒၣ်လၢနီၢ်အဲၣ်ပှ့ၤန့ၣ်နီၤ, အဝဲနာ်က့န့ၣ် လဲၤဒၢၣ်အီထံနၤတဲဝဲ. လဲၤဒၢၣ်အီထံဒီး ပှၤတဘျီန့ၣ် နီၢ်အဲၣ်ပှ့ၤတဂၤန့ၣ်နီၤ ကွၢ်ဝဲဒၣ်ဒီး အဝဲစီၤဃုမုၣ်တဂၤန့ၣ် တဘျီတဘျီနီၤ. စီၤဃုမုၣ်န့ၣ် ကွၢ်ဒီးနီၢ်အဲၣ်ပှ့ၤတဂၤန့ၣ် တဘျီတဘျီလီၤ. ဒီးခံဂၤန့ၣ်နီၤ တပိၢ်သကိးတဲသကိးတၢ်ဘၣ်, ဘၣ်ဆၣ်ကွၢ်လိာ်သးဂၤဘျီဂၤဘျီနီၤ. မ့ၢ်ဘၣ်တဲန့ၣ်နီၤ ဘၣ်ဃးဝဲဒၣ်လၢဖုထီန့ၣ်နီၤ, အဝဲဒၣ်ဒီးဖုတၢ်မံၤခံဂၤန့ၣ်ဒုး ထီဒုၣ်ထီဒါလိာ်သးလီၤနီၤ. တကးဒံးဘၣ်န့ၣ် ဘၣ်တနံၤန့ၣ် ဖုတၢ်မံၤန့ၣ် ဟဲတဲဘၣ်ဝဲဒၣ်အဖိမုၣ်န့ၣ်, တဲဝဲဖိမုၣ်ဧၢနီၤ, ဘၣ်ဃးလၢဖုထီအိၣ်ဝဲသဝီဖဲတဂၤန့ၣ်နီၤ, အဝဲဒၣ်န့ၣ်ဒုးပှၤ တမ့ၢ်ပှၤယိယိဖိဘၣ်, ပာ်တဲ, ပှၤတဂၤန့ၣ်ဒုးမ့ၢ်ပှၤလၢအသူၣ်အၢသးခံးလီၤ. တကးဒံးဘၣ်န့ၣ် ဘၣ်တဟါန့ၣ်နီၤ မၤသံယဘီၣ်သိၣ်တစှၤဒုဘၣ်နီၤ. အဃိန့ၣ်န့ၣ်နီၤ, မ့မ့ၢ်ယၤဒုးယသးတမံအီၤဘၣ်ဒီးယသးတမုာ်အီၤဘၣ်နီၤ. ပှၤန့ၣ်ဒုးတၢ်ကူၣ်ထီၣ်တလိၤလၢယဖီခိၣ်ဘၣ်, ဘၣ်သ့ၣ်ဒုး ပှၤအံၤဒုးကကူၣ်မၤသံယၤနီၤ. ပှၤဖုတၢ်မံၤန့ၣ် တဲစၢၤဝဲဒၣ်အဖိမုၣ်တဂၤန့ၣ်ဝံၤဘျီန့ၣ်နီၤ, အဖိမုၣ်တဂၤန့ၣ်ဒုးပှၤဆိကမိၣ်ဃဲနၤ, အလါဖုထီ, ဖုထီဒုးသ့ၣ်ညါဝဲသုပှၤအံၤဒုး. ဒီးဖဲန့ၣ်ဘျီန့ၣ် တုၤမ့ၢ်လၢဖုတၢ်မံၤတဲယၤဖိမုၣ်ယၤန့ၣ်ဝံၤဘျီန့ၣ်နီၤ, ဖုတၢ်မံၤန့ၣ် ကၢထီၣ်ခံဟဲက့ၤကဒါလၢ ဘၣ်ဃးလၢတပုၢ်ဂ့ၤလၢသထ့တပုၢ်ဂ့ၤဖိတဂၤန့ၣ်အိၣ်န့ၣ်, သထ့ဖိတဂၤန့ၣ်အိၣ်န့ၣ်, ဘျီန့ၣ်မ့ၢ်ဘၣ်တဲန့ၣ်နီၤ, တပုၢ်ဂ့ၤသထ့ဖိတပုၢ်ဂ့ၤနာ်က့န့ၣ် တုၤမ့ၢ်လၢမၤသကိးဘၣ်တၢ်ဒီး ဖုတၢ်မံၤအဖိမုၣ်တဂၤန့ၣ် ယံာ်ထီၣ်ယံာ်ထီၣ်ဘျီန့ၣ်နီၤ, ပှၤတပုၢ်ဂ့ၤန့ၣ် ကွၢ်က့ၤဝဲဒၣ်လၢတဲဝဲဖုတၢ်မံၤအလံၤမုၣ်န့ၣ်လီၤနီၤ. ဒီးတပုၢ်ဂ့ၤန့ၣ် တုၤမ့ၢ်လၢကွၢ်က့ၤဝဲဒၣ်ဖုတၢ်မံၤအလံၤမုၣ်ဘျီန့ၣ်နီၤ, ပှၤဖဲန့ၣ်ဘျီန့ၣ် ဘၣ်သူၣ်ဘၣ်သးဝဲလီၤ. ဒီးဖုတၢ်မံၤန့ၣ် ဘၣ်သူၣ်ဘၣ်သးဝဲဒၣ်အလံၤမုၣ်န့ၣ်ဒီးတပုၢ်ဂ့ၤန့ၣ်လီၤနၤ. ဒီးတကးဒံးဘၣ်နာ်က့နီၤ, ဘၣ်ဃးဝဲဒၣ်လၢနီၢ်အဲၣ်ပှ့ၤအမိၢ်န့ၣ်နီၤ, ဘၣ်သူၣ်ဘၣ်သးစ့ၢ်ကီးဝဲဒၣ်အဖိမုၣ်ဒီးတပုၢ်ဂ့ၤန့ၣ်လီၤနၤ. ခီဖျိလၢတပုၢ်ဂ့ၤန့ၣ် မ့ၢ်ဝဲဒၣ်သထ့ဖိတဂၤဒီး အိၣ်ဒီးတၢ်အိၣ်တၢ်ယၢၤနီၤ, ကျိၣ်အိၣ်စ့အိၣ်, အိၣ်ဒီးခ့အိၣ်ဒီးပှၤအိၣ်ဒီးကသ့ၣ်အိၣ်ဒီးကဆီက့လီၤ မ့ၢ်ဘၣ်တဲန့ၣ် ဒီးမ့ၢ်ပှၤသးစၢ်တဂၤနီၤ. မ့ၢ်ဘၣ်တဲမ့မ့ၢ်လၢဖုထီန့ၣ်ဒုနီၤ, တုၤမ့ၢ်လၢအဝဲအိၣ်ဖဲသဝီဖဲန့ၣ် ယံာ်ထီၣ်ယံာ်ထီၣ်ဘျီန့ၣ်, ဖုတၢ်မံၤန့ၣ် လဲၤကူၣ်ဒီးအီၤလံတဲဝဲဒၣ်. ဖုတၢ်မံၤန့ၣ်နီၤ ကူၣ်သံဝဲဒၣ်ဖုထီတဘျီ, ခီဖျိလၢကူၣ်သံဝဲဒၣ်ဖုထီန့ၣ်နီၤ, ဖုထီန့ၣ်န့ၣ် ပှၤဘၣ်တၢ်တဘျီန့ၣ်န့ၣ် ဖုထီန့ၣ်နီၤ ပလီၢ်သးချုးတဲဝဲ. ဘၣ်လၢဖုထီပလီၢ်သးချုးဘျီဒီး ဖုတၢ်မံၤန့ၣ် ကူၣ်အီၤတသံဘၣ်တဲဝဲ. ဖုတၢ်မံၤန့ၣ် ကူၣ်အီၤတသံဘၣ်ဘျီန့ၣ် ဖုထီန့ၣ် ဘၣ်ဃးလၢအဝဲန့ၣ်နီၤ ကိၢ်လိာ်ထီၣ်တၢ်ဘျီန့ၣ်နီၤ, ဒွးဝဲဒၣ် ဘၣ်ဃးလၢဖုတၢ်မံၤတဂၤဒီး ယမ့ၢ်တမၤသံဘၣ်ဒီးတညီဘၣ်, အတၢ်ကူၣ်ထီၣ်ဖးလီၤလၢယဖီခိၣ်န့ၣ် တကတၢၢ်နီတဘျီဘၣ်နီၤ. ဘၣ်တနၤန့ၣ် တဲဝဲဖုထီန့ၣ် ကၠီဒီးဃဲၤတဘ့ၣ်တဲဝဲ, လၢမုၢ်နၤခီဖးဖီမုၢ်န့ၣ် ဖုထီန့ၣ်ဖျိးလီၤတဂၤလီၤ. ကွၢ်ဝဲဒၣ်လံၤခွါစီၤဃုမုၣ်န့ၣ် မံလံဧါ မံလံဧါဘျီန့ၣ်, ဖုထီန့ၣ် ကၠီဒီးဃဲၤမၤကူးလၢအ့ၣ်တဘ့ၣ်န့ၣ် ဖျိးသွါလီၤနၤ. လဲၤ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 ဝဲဒၣ်လၢဖုတၢ်မံၤအိၣ်န့ၣ်တဲဝဲ. လဲၤလၢဖုတၢ်မံၤအိၣ်လီၤန့ၣ်နီၤ ဖုထီန့ၣ် ကျီသံဝဲဒၣ်ဖုတၢ်မံၤန့ၣ်လီၤနၤ. လၢပှၤဂုၤပှၤဂၤန့ၣ်နီၤ ဘၣ်ဃးလၢဖုတၢ်မံၤန့ၣ် နကျီတန့ၢ် နကျီတနုာ်ဘၣ်, ဒီးနကျီတန့ၢ်ဘၣ်နၤ. ဘၣ်ဆၣ်နီၤ တၢ်လၢဖုထီန့ၣ် ကျီဝဲဒၣ်ဖုတၢ်မံၤန့ၣ် နုာ်လၢကျဲဒ်လဲၣ်န့ၣ်နီၤ. ခီဖျိလၢဖုထီန့ၣ်နီၤ အဝဲအတၢ်စိတၢ်ကမီၤအဂံၢ်အဘါ ဘၣ်ဃးလၢအတၢ်သ့တၢ်ဘၣ်န့ၣ် ဆူၣ်ဒိၣ်န့ၢ်ဒံးဖုတၢ်မံၤန့ၣ်လီၤနီၤ. ဖဲန့ၣ်တုၤမ့ၢ်လၢဖုထီန့ၣ်နီၤ လဲၤကျီသံဝဲဒၣ်ဖုတၢ်မံၤတၢ်နၤန့ၣ်န့ၣ် ဖုထီန့ၣ်ဟဲက့ၤကဒါလၢအဟံၣ်အဃီနီၤ. တုၤမ့ၢ်လၢဟဲက့ၤတုၤလၢအဟံၣ်ဘျီန့ၣ်နီၤ ထိၣ်မံသးဃဲၤလီၤ. ထိၣ်မံသးဃဲၤဘျီန့ၣ်နီၤ တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ် ဖုထီန့ၣ်ဒုးတသီၣ်တသဲဘၣ် အိၣ်လၢဟံၣ်ဒီးအလံၤခွါန့ၣ်, ဒီးမ့ၢ်ဘၣ်တဲဖးကမူၣ်ဒီးတပုၢ်ဂ့ၤန့ၣ် တုၤမ့ၢ်လၢမုၢ်ဆ့ၣ်ထီၣ်ထံၣ်ဝဲဒၣ်လၢ ဖုတၢ်မံၤန့ၣ်သံနီၤ, အသံန့ၣ်တမ့ၢ်သံယိယိဘၣ် တဲဝဲဒၣ် ပှၤကျီကိးဘိန့ၣ် ထီၣ်တဲထုနၤ. ဖဲလီၤန့ၣ် ပှၤတပုၢ်ဂ့ၤဒီးဖးကမူၣ်ဒီးအခ့ဒီးပှၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်ဒုးန့ၣ် ဟဲဝဲဒၣ်ဆူ တဲဝဲဒၣ်ဖုတၢ်မံၤအဖိမုၣ်အိၣ်န့ၣ်, ဟဲဝဲဒၣ်ဆူနီၢ်အဲၣ်ပှ့ၤအမိၢ်န့ၣ်, တဲဝဲဒၣ်အါ မုၢ်ဂၤဧၢနီၤ, ဘၣ်ဃးလၢနပၢ်ဒုး ကိာ်ဘိထီၣ်တဲလံ မ့ၢ်မတၤမၤသံမတၤမၤသံလဲၣ်ဒုးတသ့ၣ်ညါဘၣ်နီၤ, ဝဲဒၣ်ဒုး ပအဲၣ်အီၤပပၢ်ဒ်သိးဖုတဂၤလီၤ. အဃိန့ၣ်ဒုး မ့မ့ၢ်ဘၣ်ဃးလၢပကမၤသံအီၤန့ၣ်နီၤ ပတမၤသံအီၤဘၣ်. ဒီးမ့ၢ်အသံလၢကျဲကလဲၣ်နီၤ ပတသ့ၣ်ညါက့ဘၣ်ဒီး ပမံတပူၤဃီ ပဟံၣ်တဖျၢၣ်ဃီလၢဘၣ်ဆၣ်န့ၣ်နီၤ, အဝဲမံလၢတၢ်ပျီပူၤတစဲးနီၤ, ဝဲဒၣ်န့ၣ် ပမံလၢတၢ်ကပၤလၢတၢ်ဖီခိၣ်တစဲးအဃိန့ၣ် ပတနၢ်ဟူပှၤဟဲသီၣ်နီတဂၤဘၣ်, ဒီးတၢ်သီၣ်ဖူသီၣ်ဃါဒီး ပတနၢ်ဟူက့ဘၣ်နီၤ. ဒီးဖဲန့ၣ်ဘျီန့ၣ်နီၤ ဖုတၢ်မံၤအဖိမုၣ်လၢ အဝဲနီၢ်အဲၣ်ပှ့ၤအမိၢ်န့ၣ် ပှၤဆိကမိၣ်ထီၣ်ဝဲနၤ, ဘၣ်ဃးလၢယပၢ်တဂၤဒုး မတၤမၤသံအီၤလဲၣ်, ပှၤကျီကိးဘိထီၣ်တဲဒီး ယပၢ်တဂၤဒုးဒၣ် ဘၣ်ဃးလီၤလၢနါအီၤက့ဒီးယပၢ်အံၤ မ့ၢ်ဘၣ်ဃးလီၤလၢပှၤကျီဒီးဃဲ ပှၤကျီဒီးဒီဒၣ်တနၢၤဘၣ်ဒီး, အဃိန့ၣ်မ့ၢ်ပှၤမတၤလၢအလဲၤကျီညါအီၤလၢကိးဘိထီၣ်တဲတဂၤလဲၣ်န့ၣ်, ဖဲန့ၣ်ဘျီန့ၣ်နီၤ ဖုတၢ်မံၤအဖိမုၣ်တဂၤဒုးတယာ်တၢ်ကီနၤ, ဒီးမ့ၢ်ဘၣ်တဲဖဲန့ၣ်ဘျီအဝဲသ့ၣ်န့ၣ်နီၤ, ပှၤကွၢ်ကတဲာ်ကွၢ်ကတီၤမၤဂ့ၤမၤဝါဝဲဒၣ်ဖုတၢ်မံၤတဂၤန့ၣ် အကၠိၣ်န့ၣ်နီၤ, တဘျီန့ၣ်ဒုး ပှၤအဝဲသ့ၣ်တဖၣ်န့ၣ်ဒုး ဆီၣ်သီဝဲဒၣ်ဖုတၢ်မံၤန့ၣ် ပှီၤပှီၤနီၤ, မၤသံလီၤအီၣ်ထီၣ် မၤသံလီၤအီၣ်ဆီတကးဒံးဘၣ်န့ၣ်နီၤ, အီဒီးသ့အီဒီးမံၤမူၤပြါတဲဝဲ, ဒီးဖဲန့ၣ်သဝီပူၤဖဲန့ၣ်န့ၣ်နီၤ ဘၣ်ဃးလၢဖုထီန့ၣ်ဒုး အိၣ်ဃဲလၢအလီၢ်အကျဲန့ၣ် တသီၣ်ဘၣ်နၤ, ဒီးတၢ်တနံၤညါန့ၣ် ဘၣ်ဒီးလၢအလံၤခွါစီၤဃုမုၣ်န့ၣ်နီၤ, လဲၤကွၢ်ဝဲဒၣ်ကဆီဖါခုဖိတဒုန့ၣ်ဃဲနီၤ မ့ၢ်ဘၣ်တဲဖဲနာ်က့ၤနီၤ, ဘၣ်ဃးလၢဖုထီန့ၣ်ဒုး မၤသံဝဲဒၣ်ဖုတၢ်မံၤန့ၣ် အဝဲန့ၣ်မၤသံဝဲန့ၣ် ပၢ်သးမုာ်မုာ်လီၤ, တကးဘၣ်, မၤသံတၢ်ဝံၤလီၤ မၤသံလီၤမး ပိာ်ခွါလီၤတဲဝဲ, ဖဲန့ၣ်ဆၢကတီၢ်န့ၣ်နီၤ, ပှၤဘၣ်ဃးလၢဖုတၢ်မံၤအဖိမုၣ်န့ၣ် ဟဲနၤဧၢတဲဝဲ, ဟဲဝဲဒၣ်လၢဖုထီဟံၣ်န့ၣ် တဲဝဲဒၣ်ဖုထီန့ၣ်, ဒီးဖုဧၢ ဒီးတမ့ၢ်ဘၣ် ယပၢ်တအိၣ်လၢၤဘၣ်ဒီး မ့ၢ်နတလဲၤဟးဘၣ်နၤ, ဒီးဖဲသဝီဖဲဒီးပှၤပာ်နၤလၢမိၢ်လၢပၢ်တဂၤက့ မံၤကိးဝဲပှၢ်တဂၤက့အဃိန့ၣ်ဒီး နတလဲၤဘၣ်နၤ ဖုထီနာ်က့ၤတဲနၤ အၢဒီး လဲၤဒီးတသ့ၣ်ညါဒီးနပၢ်သံဒီး, နမ့ၢ်သ့ၣ်ညါလၢနပၢ်သံဒုးဒၣ် ပလဲၤဝဲသုနၤ, ဘၣ်မနုၤဃိလဲၣ်န့ၣ်ဒုး တၢ်ကိၢ်တၢ်ဂီၤတအိၣ်ဘၣ်, ဒီးအသံလၢကျဲယါလီၤ မ့ၢ်အဘၣ်မတၤလီၤ မ့ၢ်မတၤမၤသံလဲၣ်နၤ, ဖုထီန့ၣ်နီၤ သံကွၢ်ဝဲဒၣ်ဘၣ်ဃးလၢဖုတၢ်မံၤအဖိမုၣ်န့ၣ်, ဖုတၢ်မံၤအဖိမုၣ်န့ၣ်ဒုး ဒွးဒုး ပှၤမၤသံတၢ်ဒုး တမ့ၢ်ပှၤဂုၤပှၤဂၤဘၣ်, ကဘၣ်မ့ၢ်ဒၣ်ဖုထီမၤသံအပၢ်န့ၣ်လီၤနီၤ. ဒီးဘၣ်တဲဖုထီန့ၣ်နီၤ တုၤမ့ၢ်လၢဖုတၢ်မံၤအဖိမုၣ်န့ၣ် ဟဲကိးဘျီန့ၣ် အဝဲလဲၤနီၤ, လဲၤလၢပှၤသီပှၤကျါန့ၣ် လဲၤဃဲဃဲကွၢ်တၢ်လံၤဝါလံၤဝါနီၤ, လဲၤဒီးပှၤဒုးအီၣ်ဒီးသ့နာ်က့ၤအဝဲန့ၣ်အီလီၤ, အီဖဲအီနာ်က့ၤထံသးလီၤနၤ, အီသ့ဃဲဃဲအီအီအီတပျၢ်လီၤန့ၣ် ဟဲက့ၤလီၤနီၤ, ဖဲလီၤန့ၣ် ဖုထီန့ၣ် ဟဲက့ၤလၢအဟံၣ်အဃီန့ၣ်နီၤ ဟါလီၤခီလီၤန့ၣ် အလံၤခွါစီၤဃုမုၣ်ဟဲက့ၤဘျီန့ၣ်, ကွၢ်ထီၣ်လံၤခွါမဲာ်တဲဝဲဒၣ်လံၤခွါဧၢနီၤ နလဲၤကွၢ်ကဆီမၤသးဒ်လဲၣ် တနံၤညါအံၤ, နကဆီဖါန့ၣ် မၤသးဒ်လဲၣ်ဖါခုဖိန့ၣ်, အၢဒီးဖုဒီးကဆီဖါခုဖိတဒုတဘျီညါဒုး အမဲာ်နာ်က့ၤနီၤ ဟဲထီၣ်ဖးထီလံနီၤ, အဃိန့ၣ်ဒုးဒီးဂဲၤဒီးဟီၣ်ခိၣ်ဒီးကပ့ၤန့ၣ် ပှၢ်နကွၢ်လိၤန့ၣ်ဒုး ခုၣ်ပြိပာ်ဂီၤဖးလီၤနၤ, ဒီးမ့ၢ်ဘၣ်တဲနီၤ စီၤဃုမုၣ်န့ၣ်တဲဒၣ်ဒီးဖုထီဒီဖုလံၤခံဂၤန့ၣ် တဲသကိးတဲသကိးတၢ်ဖဲန့ၣ်နီၤ, ဒီးမ့ၢ်ဘၣ်တဲလၢသဝီပူၤန့ၣ်နီၤ တဘျီန့ၣ်ဒုး ပှၢ်တၢ်ကသီၣ်ကထူၣ်သီၣ်ဘးလီၢ်, တၢ်သီၣ်ပၢလၢသီၣ်ပၢလၢ် တၢ်သီၣ်ဝ့လ့သီၣ်ဝါလၢ်န့ၣ်နီၤ ဖဲဘျီန့ၣ် ဖုထီန့ၣ်ကနၣ်နၤ အါ တၢ်သီၣ်တခါဒုးတၢ်သီၣ်တမျိုးလဲၣ်နၤ, ပှၢ်ဖဲန့ၣ်န့ၣ်နီၤ, စီၤဃုမုၣ်န့ၣ် ကွၢ်ထီၣ်ဖုမဲာ်ဖုဒီး တၢ်သီၣ်ကထူၣ်ရၤလံနၤ, ဒီးယနၢ်ဟူလၢဖုတၢ်မံၤရၤသံလံလဲၣ်. ဖဲန့ၣ်ဘျီန့ၣ်နီၤ ဖုထီန့ၣ် ကိးဃီၤဝဲဒၣ်လံၤခွါစီၤဃုမုၣ်လၢအကပၤကစုဒုဖိန့ၣ်, တဲဝဲဒၣ်ဒ်လဲၣ်န့ၣ်, လံၤခွါဧၢနီၤ, ဘၣ်ဃးလၢဖုတၢ်မံၤန့ၣ်ဒုး ဖုကျဲၤဝံၤလံ, တဘၣ်ဆိကမိၣ်ကိၢ်ဆိကမိၣ်ဂီၤနီတမံၤတဂ့ၤ, တဘၣ်ဟးတဲတၢ်နီတမံၤတဂ့ၤအီၤ ဖုတဲ အိၣ်လၢတၢ်ခူသူၣ်ပူၤကစုဒုဖိတဘၣ်သီၣ်တဂ့ၤန့ၣ်ဝံၤလီၤ ဖုတဲသီၣ်တဂ့ၤ. ပှၢ်စီၤဃုမုၣ်တဘျီန့ၣ်ဒုး နၢ်ဆဲးနီၢ်ညါသးရၢန့ၣ်, အါဖု, ပှၢ်န့ၣ်ဒုးနမၤ မ့ၢ်ကျဲၤဝဲမဒါနၢ်ဒုးန့ၣ်နီၤ, ပှၢ်သဝီပူၤဒုး တၢ်ကမူကခုၣ်ဒီးဖးဒိၣ်နၤ, ပှၢ်မ့တမ့ၢ်ပှၤရၤအိၣ်ဒုး ပှၢ်တညီနီတစဲးဘၣ်နၤ. ဒီးဖုလံၤခံဂၤန့ၣ် တဲသကိးဒီးတၢ်ဖဲန့ၣ်တကၠိၢ်ဖိဘျီန့ၣ်နီၤ, ကနၣ်လၢတၢ်သီၣ်ခါဒုး တၢ်တမ့ၢ်တၢ်သီၣ်ယိယိလၢၤဘၣ်နၤ, ပှၤကိးဃါတၢ်ဘူၣ်ဧါ, ဘူၣ်ဧါ, မတၤလဲၣ် မတၤလၢဘူၣ်လဲၣ်, ကိးဃါတၢ်သီၣ်နၤဧၢ, တဘျီန့ၣ်နီၤ တဲဝဲပှၤတမ့ၢ်ပှၤဂုၤပှၤဂၤဘၣ်နီၤ, ပှၤကိးဃါတၢ်သီၣ်ဖဲသဝီတဂၤန့ၣ် မ့ၢ်ဝဲဒၣ်ဖါချၢၣ်ဒ့န့ၣ်လီၤနီၤ. ဒီးတၢ်လၢဖါချၢၣ်ဒ့တဂၤန့ၣ်နီၤ ပှၤ အဝဲဒၣ်န့ၣ်မၢးဒိၣ်မးက့လီၤနီၤ, မ့ၢ်ဘၣ်တဲန့ၣ်န့ၣ် ပှၤဘူၣ်ဒၣ် မ့ၢ်အီဘၣ်သ့န့ၣ်ဒုး ပှၤ သူၣ်ခုသးခုလီၤ. ဘၣ်ဆၣ်သနာ်က့နီၤ, မ့ၢ်အီဘၣ်သ့ဘၣ်ဃးလၢသ့ၣ်နၢအူ, သ့ၣ်နၢကိၢ်ဟ့ သ့ၣ်နၢအူ, မ့ၢ်ဘၣ်သ့ၣ်လၢဝဲဂၤဒုးန့ၣ်နီၤ ပှၤသူၣ်ဂဲၤဖးခူဒုးနလိၣ်နတဲဘၣ်တဲဝဲ ဟံၣ်ပှၤဟံၣ်ဖျိးတဲဝဲ. အဃိန့ၣ်ဒီးဖါချၢၣ်ဒ့န့ၣ်နီၤ တၢ်တဟါန့ၣ်နီၤ အီသ့ၣ်အီဘၣ်ဒီးလၢသ့ၣ်နၢကိၢ်ဟ့နၤဧၢ သ့ၣ်နၢခံအူနၤတဲဝဲ. ဖဲန့ၣ်ဘျီန့ၣ်နီၤ ပှၤ ထဲးထီၣ်ဒီးပှၤဟံၣ်ဒီးပှၤဃီန့ၣ်နီၤ, မ့ၢ်ဘၣ်တဲဃိလီၤပှၤဟံၣ် ဃိလီၤပှၤဃီ ပှၤဟံၣ်လီၤပှဲၤ ပှၤဟံၣ်လီၤပှီၤတဲဝဲ. ပှၢ်ပှၤကသီၣ်ကထူၣ်ဘးလီၢ်ပှၤပျံၤတၢ်နီၤ တကးဒံးဘၣ်န့ၣ် တဲဝဲဖါချၢၣ်ဒ့တဂၤန့ၣ် တအီၣ်ဒီးပှၤဖိဒံပှၤဖိသၣ်နီၤ စၢၤတံၢ်ဒီးဖိဒံပှၤဖိသၣ် ပှၤဖိသၣ်သ့ၣ်တဖၣ်န့ၣ် ဟီၣ်ကိးပသူပှီၤပှီၤနၤ. တဘျီန့ၣ် ပှၤလဲၤယူတံၢ်အီၤတဂၤခံဂၤသၢဂၤ ပှၤပာ်ဖှိၣ်လိာ်သးလွံၢ်ဂၤယဲၢ်ဂၤ ပှၤပလဲၤဖီၣ်နာ်က့နီၤ. ပှၤဖီၣ်ဖးချၢၣ်ဒ့တဂၤန့ၣ် တန့ၢ်နီတဂၤလၢၤဘၣ်နီၤ. ဖဲန့ၣ်ဘျီန့ၣ်န့ၣ် ပှၤဘၣ်ဃးလၢတဲဝဲဒၣ် နီၢ်အဲၣ်ပှ့ၤအမိၢ်န့ၣ်နီၤ, ပှၤကိးပသူထီၣ်ညါလၢသဝီပူၤန့ၣ်မး, ပှၤလၢမတၤအိၣ်လၢမၤဟဲမၤစၢၤ ပှၤတဂၤဒုးဂံၢ်ဆူၣ်ရါနၤ, မၤတနၢလၢၤဘၣ်, မၤတနၢလၢၤဘၣ်. ဖဲန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဝၢ်လီၤညါဒီဒူၣ်တဘျီန့ၣ် လၢ ဒီးနီၣ်တီၢ်ဂၤကျီဂၤကျီ ဝၢ်လီၤတီၢ်ညါဖးချၢၣ်ဒ့ဂၤန့ၣ်, ဒီးမ့ၢ်ဘၣ်တဲန့ၣ်နီၤ ပှၤတီၢ်ဖးချၢၣ်ဒ့တဂၤနာ်က့န့ၣ် တဘၣ်နီတမံၤဘၣ်နၤ, ပှၤတဂၤန့ၣ် ပှၤဒ့ၣ်တီၢ်ဒ့ၣ်ဆိဒီးပှၤဒ့ၣ်တီၢ်ပှၤဒ့ၣ်မၤထီၣ်လီၤနၤ. တဘျီနီၤ ဖးချၢၣ်ဒ့န့ၣ် တုၤမ့ၢ်လၢဖီန့ၢ်ညီပှၤဟံၣ်ထူၣ်တကျီၢ်န့ၣ်, ပှၤဖိးထီၣ်ညီဝဲဘၣ်ဂီၢ်န့ၣ် ဖီတံၢ်ဘၣ်ဘၣ်န့ၣ် တီၢ်တပျၢၤတီၢ်တပျီၤညီပှၤကညီန့ၣ် ပှၤသ့ၣ်တဖၣ်န့ၣ် စံၣ်ထီၣ်စံၣ်လီၤပြါတကဲဆီဖါလဲၣ်မူန့ၣ် တဲဝဲဒၣ်. ပှၤဘၣ်လွံၢ်ဂၤယဲၢ်ဂၤဃုဂၤနွံဂၤ တုၤလၢပှၤဂၤလၢအဂၤ 10 ညါသု တဲဝဲ စုဒ့ကၢ်ခီၣ်ဒ့ကၢ်န့ၣ်, ဖဲန့ၣ်ဘျီန့ၣ်နီၤ ပှၤကိးပသူညါမၤစၢၤ, ပှၤလိၣ်တၢ်မၤစၢၤ, ပှၤလိၣ်တၢ်မၤစၢၤ, ပှၤမၤစၢၤတဘၣ်နီတဂၤလၢၤဘၣ်ဖဲန့ၣ်ဆၢကတီၢ်န့ၣ်နီၤ. ဖုထီဒုးကနၣ်တကဲလၢၤဘၣ်နၤ, တၢ်သီၣ်ကထူၣ်တၢ်ခးဒုးတမ့ၢ်တၢ်ယိယိလၢၤဘၣ်, ဖုထီန့ၣ်ဝၢ်လီၤသွါနီၤ. တုၤမ့ၢ်လၢဖုထီလဲၤလီၤဘျီန့ၣ်နီၤ, ဖုထီန့ၣ်လဲၤကွဲဒီးလံၤခွါစီၤဃုမုၢ်လီၤတၢ်နံၤညါ, တၢ်နံၤညါန့ၣ်, တဲဝဲဒၣ်လံၤခွါန့ၣ်, ပီဖုခံနီၤ, တၢ်တဟါညါလဲၤလီၤထံၣ် တၢ်သီၣ်တခါသီၣ်တမုာ်တယုၢ်လၢၤလဲၣ်. ဖုထီလဲၤလီၤဘျီန့ၣ်နီၤ, တုၤမ့ၢ်လၢဖးချၢၣ်ဒ့န့ၣ် ထံၣ်ထီၣ်ဖုထီတထံၣ်ဃီန့ၣ်နီၤ, ဆၢထၢၣ်ညါဘျၢယွၤဧၢနၤ, ကၠီဒီးနီၣ်တီၢ်တကျီန့ၣ်, ကွၢ်ထံဃီညီဝဲဒၣ်ဖုထီန့ၣ်နီၤ. ဖဲန့ၣ်ဘျီန့ၣ် ဖုထီန့ၣ်နီၤ တုၤမ့ၢ်လၢထံၣ်ထီၣ်ဝဲဒၣ်အတၢ်တဂၤဘၣ်လၢဖးချၢၣ်ဒ့လီၤမးလဲၣ်. ဖဲန့ၣ်ဘျီန့ၣ် ဖုထီတဲဝဲဒၣ်လံၤခွါဖးချၢၣ်ဒ့ဧၢ, တဘၣ်မၤသးယါန့ၣ်တဂ့ၤဖုတဲ, ပှၢ်သုတၢ်အံၤသုကထူၣ်ဘၣ်လီၢ်ဒီးဒီးလီၤပှဲၤဒီးလီၤပှီၤဒီး နမၤပသ့ၣ်ပှၤဒီးပှၤလီၢ်ရၢၢ် လီၤပှဲၤလီၤပှီၤလၢလံလဲၣ်. ဖဲန့ၣ်ဖုထီန့ၣ်လဲၤဃီၤဆူတဲဝဲဖးချၢၣ်ဒ့အိၣ်ကယီကယီကယီန့ၣ်နီၤ, ဖုထီန့ၣ်နီၤ ဖီၣ်လီၤဝဲဒၣ်ဖးချၢၣ်ဒ့ခိၣ်တဲန့ၣ် တစဲးဖိဘျီန့ၣ်နီၤ ဖုလဲၤလီၤဝဲဒၣ်ဖးချၢၣ်ဒ့ခိၣ်ဖဲန့ၣ် ခံထံၣ်သၢထံၣ်သွးသွးသွးဘျီန့ၣ်, ဖးချၢၣ်ဒ့န့ၣ်နီၤ ပှၢ်လီၤကၢ်ပြဲကနၤ, လီၤတီၢ်အိၣ်ဘှံးမံနီၤလိၤဖဲန့ၣ် သးပ့ၤနီၣ်မံဘၣ်လိာ်သးဖဲန့ၣ်တဲဝဲ ဘၣ်မနုၤဃိလဲၣ်န့ၣ် တၢ်လၢဖးချၢၣ်ဒ့န့ၣ်နီၤ အိၣ်ဝဲဒၣ်ဒီးကဆီပျုၢ်သိတဲဝဲဒၣ်. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ်ဒုး ပှၤလဲၤခူၣ်လီၤဝဲဒၣ်ဖုတၢ်မံၤပှီၤပှီၤနီၤ. ဖဲန့ၣ်န့ၣ် ပှၤလဲၤခူၣ်လီၤဖုတၢ်မံၤအကျါန့ၣ်နီၤ စီၤဃုမုၢ်န့ၣ်လဲၤက့ၤနီၤ. စီၤဃုမုၢ်န့ၣ်လဲၤလၢပှၤကျါန့ၣ် ဖးကမူၣ်ဒီးတပုၢ်ဂ့ၤဒုး တုၤမ့ၢ်လၢထံၣ်ထီၣ်စီၤဃုမုၢ်ဘျီန့ၣ်နီၤ ပှၤအဲၣ်ဒိးကူၣ်သံဝဲဒၣ်စီၤဃုမုၢ်န့ၣ်လီၤ. တကးဒံးဘၣ်န့ၣ်နီၤ စီၤဃုမုၢ်န့ၣ်နီၤ လဲၤလၢပှၤကျါန့ၣ် လဲၤကွၢ်ဃုဝဲဒၣ်ဒီးနီၢ်အဲၣ်ပှ့ၤန့ၣ် အမဲာ်တဘျးတဘျးတကးဒံးဘၣ်န့ၣ်နီၤ. နီၢ်အဲၣ်ပှ့ၤန့ၣ် ကွၢ်ဝဲဒၣ်စီၤဃုမုၢ်အမဲာ်တဘျးတဘျးန့ၣ်နီၤ ခံဂၤန့ၣ်နံၤမိၢ်လံၤမိၢ်လံၤနီၤ. ပှၤဒ်မ့ၢ်ပှၤသူၣ်စၢ်သးဘီၣ်အသိးန့ၣ်နီၤ တဂၤဒီးတဂၤန့ၣ်လၢတၢ်အဲၣ်တၢ်ကွံန့ၣ်နီၤ လီၤဂာ်ဒ်သိးလၢအဲၣ်ဘၣ်လိာ်သးကယီကယီနီၤ. ဘၣ်ဆၣ်သနာ်က့စီၤဃုမုၢ်န့ၣ်နီၤ တတဲဒၣ်ဒီးနီၢ်အဲၣ်ပှ့ၤဘၣ်, ဒီးနီၢ်အဲၣ်ပှ့ၤနာ်က့တတဲဒၣ်ဒီးစီၤဃုမုၢ်ဘၣ်. ဘၣ်ဆၣ်သနာ်က့နီၤ မ့မ့ၢ်လၢတပုၢ်ဂ့ၤန့ၣ်နီၤ နီၢ်အဲၣ်ပှ့ၤအမိၢ်န့ၣ် ဘၣ်သူၣ်ဘၣ်သးဒီးအီၤ, ဒီးဖဲန့ၣ်ဘျီန့ၣ် တပုၢ်ဂ့ၤန့ၣ်နီၤ ဟဲက့ၤတဲဘၣ်ဝဲဒၣ်ဘၣ်ဃးလၢနီၢ်အဲၣ်ပှ့ၤအမိၢ်န့ၣ်, တဲဝဲဒၣ်ညါဧၢ နဖိမုၣ်န့ၣ် ပှၤ နပာ်န့ၢ်ယၤဒီးနကွၢ်န့ၢ်ယၤမူမူနီၤညါအီၤ, နကွၢ်န့ၢ်ယၤမ့ၢ်တမူနီၤဘၣ်ခဲကၢဒုး နဖိမုၣ်ဒုး ပှၤကကၠီဝဲလၢအဂၤတဂၤ. ပှၤဖဲန့ၣ်ဘျီန့ၣ်နီၤ နီၢ်အဲၣ်ပှ့ၤအမိၢ်န့ၣ် တဲဘၣ်ဝဲဒၣ်တပုၢ်ဂ့ၤဒ်လဲၣ် ဖိဒိၣ်ခွါဧၢနီၤ တဘၣ်ကိၢ်ရ့ညါတဲ ဘၣ်ဃးလၢယဖိမုၣ်ဒီးပှၤကၠီမ့ၢ်ဘူၣ်တဂၤဒီး ပှၤဟဲကၠီမ့ၢ်ဘူၣ်တဂၤဒီး ပှၤန့ၣ်ဒုး ယကမၤသံခဲလၢာ်လီၤ တကးဒံးဘၣ်န့ၣ်နီၤ. ယဖိမုၣ်န့ၣ်ဒုး ပှၤလၢဟဲထီဘိဟဲကၠီဘိ ပှၤလၢဟဲမၤဘိမ့ၢ်ဘူၣ်တဂၤဒီး ဒွးဝဲဘၣ်လီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်န့ၣ် ပှၤ စီၤဃုမုၢ်နီၤ တုၤမ့ၢ်လၢအဝဲလဲၤပာ်လီၤဝဲဒၣ်ဖုတၢ်မံၤတဂၤန့ၣ်ဝံၤလီၤန့ၣ် အဝဲဟဲက့ၤနီၤ ဟဲက့ၤလၢတၢ်လီၢ်တၢ်ကျဲ ဟဲက့ၤပှ့ၤဖိဆံၣ်သၣ်တယီဘီက့ၤလၢကျီလၢကျါန့ၣ်, ဟဲက့ၤပှ့ၤဖိဆံၣ်သၣ်တယီဘီလၢနီၤ တပုၢ်ဂ့ၤန့ၣ်ကွၢ်လီၤမးယုၢ်နၤ, တပုၢ်တဂ့ၤတဲအီၤဒ်လဲၣ်န့ၣ် တအဲၣ်ဒိးထံၣ်နၤဘၣ်နၤအံၤဒုး, ဖဲတၢ်လီၢ်တၢ်ကျဲဖဲအံၤန့ၣ် ယတအဲၣ်ဒိးထံၣ်နၤဘၣ် ဟဲယီၢ်နီတဘျီလၢၤတဂ့ၤ. နမ့ၢ်ဟဲယီၢ်ဒီးတဘျီဒုးနီၤ နကိာ်ဘိဒုးကထီၣ်တဲာ်ဒီးယၤလီၤ. ဖဲလီၤန့ၣ် စီၤဃုမုၢ်ဒုးနီၤ ကွၢ်ထီၣ်တပုၢ်ဂ့ၤအမဲာ်ဒီး, အါ, တပုၢ်ဂ့ၤ တပုၢ်ဂ့ၤ, နတဲတၢ်ကတိၤတခါဒုး လီၤဂာ်ညီလၢတၢ်လီၢ်တၢ်ကျဲဖဲန့ၣ် လၢနဟဲပှ့ၤအီၤလဲၣ်နၤ. ပှၢ်စီၤဃုမုၢ်ဒုးနီၤ ကွၢ်ထီၣ်တဘျီနီၤ ဆိကမိၣ်လၢသးပူၤလီၤ ဘၣ်ဆၣ်နီၤ တတဲဖျါဝဲဘၣ်နီၤ. ဟဲက့ၤပှ့ၤခိၣ်န့ၣ် ဟဲ ဟဲက့ၤပှ့ၤအခိၣ်ဝံၤလီၤန့ၣ် ဟဲက့ၤဖးထီနီၤ. ဟဲက့ၤဆူအဖုအိၣ်ဘျီန့ၣ် တဲဘၣ်ဖုန့ၣ် ဖုဧၢ, တပုၢ်ဂ့ၤတဂၤဒုးတဲယၤနၤ, ပှၢ်ဖးဆါညါနၤ အဃိန့ၣ်ဒုး ပှၢ်ပှၤတဂၤဒုး ယမ့ၢ်ထံၣ်လီၤန့ၣ် တၢ်အၢထီၣ်ယၤတဘျီဃီလီၤနၤ. လၢအဝဲဒၣ်န့ၣ် ဟုၣ်ယကဆီဖါတခုဖိန့ၣ်န့ၣ်, အါ ယသးပ့ၤနီၣ်တန့ၢ်နီတစဲးဒံးဘၣ်နီၤ. ပှၢ်မ့ၢ်ဘၣ်တဲန့ၣ်နီၤ ဖုထီန့ၣ်တဲလံၤခွါဧၢနီၤ, မၤဒံးတဂ့ၤ မၤဒံးတဂ့ၤ ဖုတဲ, ခိးကွၢ်ဘၣ်စၢၤ ကွၢ်ဘၣ်စၢၤ, နာ်က့ဒုး မ့ၢ်မၤညီလၢနသးသမူ မ့ၢ်အဲၣ်ဒိးကူၣ်ညီနသးသမူလၢ ကယါညီလၢနသးသမူလီၤဘၣ်ယိၣ်အလီၢ်ဘျီဒုး, ဖုတဲကွၢ်လၢနအဲၣ်ဒိးမၤန့ၣ်ဒုး နမၤသ့လီၤဖုတဲ, ဘၣ်ဆၣ်ဖုဒုးနီၤ ပှၤ တဘျီဒုး ဖုတအဲၣ်ဒိးမၤသံတၢ်လၢၤဘၣ်နီၤ. ဖဲမ့ၢ်န့ၣ် စီၤဃုမုၣ်န့ၣ် ကွၢ်ထီၣ်ဖုတဘျါနီၤ, ဘှ့ၣ်ယုၢ်ကနၤန့ၣ်နီၤ, တတဲဆၢအဖုတၢ်နီတမံၤဘၣ်နီၤ, အိၣ်ဃိးဃဲနီၤ. ဘၣ်ဆၣ်သနာ်က့ တၢ်တဲဝဲဒၣ်လၢနီၢ်အဲၣ်ပှ့ၤယၤမိၢ်န့ၣ်နီၤ, လၢဖုတၢ်မံၤအဖိမုၣ်နီၢ်အဲၣ်ပှ့ၤယၤမိၢ်န့ၣ်, အဝဲန့ၣ်အိၣ်ဃိတသ့ဘၣ်, ဘၣ်မနုၤဃိလဲၣ်န့ၣ်, မတၤမၤသံအပၢ် မတၤမၤသံအပၢ်လဲၣ်န့ၣ် ဆိကမိၣ်ဝဲလီၤတံၢ်လီၤဆဲးလၢ ကတဲဝဲလီၤတံၢ်လီၤဆဲးန့ၣ်နီၤ, တဲဝဲတဘၣ်ဒံးဘၣ်, ဘၣ်မနုၤဃိလဲၣ်, ဘၣ်ဆၣ်သနာ်က့န့ၣ် သ့ၣ်ညါဝဲဒၣ်လၢ ဘၣ်ဃးလၢသဝီဖဲန့ၣ်အပူၤန့ၣ်နီၤ, ပှၤလၢအကၠိဆူၣ်န့ၢ်ဝဲဒၣ်ဘၣ်ဃးလၢအပၢ်ဖုတၢ်မံၤန့ၣ်န့ၣ် ကအိၣ်ဝဲဒၣ်ဖဲဖုထီတဂၤလီၤ. ဘၣ်ဆၣ်သနာ်က့ ကတဲဖုထီလၢအမၤသံအပၢ်န့ၣ်နီၤ, တဲဝဲတဘူၣ်ဒံးဘၣ်, ဘၣ်မနုၤဃိလဲၣ် တသ့ၣ်ညါဝဲတၢ်လီၤတံၢ်လီၤဆဲးဘၣ်နီၤ. ဖဲလီၤန့ၣ် မ့ၢ်ဘၣ်တဲန့ၣ် နီၢ်အဲၣ်ပှ့ၤယၤမိၢ်န့ၣ်နီၤ, လဲၤဝဲဒၣ်လၢပှၤဒွးတၢ် ပှၤကၢ်တၢ် ပှၤဒွးတၢ်သ့တဂၤအိၣ်နီၤ. လဲၤဒွးလီၤန့ၣ် တဲဝဲဒၣ်ဒ်လဲၣ်န့ၣ် ဘၣ်ဃးလၢယပၢ်န့ၣ် မ့ၢ်မတၤမၤသံလဲၣ်နီၤ. လဲၤလီၤန့ၣ် ဟ့ၣ်လီၤဝဲဒၣ်ဒီးကျိၣ် ဟ့ၣ်လီၤဝဲဒၣ်ဒီးစ့ ဘၣ်ဃးလၢပှၤထိၣ်တၢ်ဒွးတၢ်န့ၣ်အိၣ်န့ၣ်, ဟ့ၣ်လီၤဝဲဒီးကျိၣ် ဟ့ၣ်လီၤဝဲဒီးစ့အါဂီၢ်ဘျီလၢအဝဲတဂၤန့ၣ်က့နီၤ, တုၤမ့ၢ်လၢကျိၣ်စ့န့ၢ်ဘၣ်လီၤဒီး သူၣ်ခုသးခုလီၤဒီး လုၢ်အီၣ်သးသမူယါန့ၣ်လီၤ အဝဲဒၣ်န့ၣ်, ဒွးဝဲဃဲဃဲန့ၣ် တဲဝဲဒၣ်ဒ်လဲၣ်န့ၣ်နီၤ, ပှၤမၤသံနပၢ်န့ၣ်န့ၣ် တမ့ၢ်ပှၤဂုၤပှၤဂၤဘၣ်နီၤ, မ့ၢ်ဝဲဒၣ်ဖုထီန့ၣ်လီၤ. ဒီးတုၤမ့ၢ်လၢနီၢ်အဲၣ်ပှ့ၤယၤမိၢ်န့ၣ်နီၤ, သ့ၣ်ညါဝဲဒၣ်လၢဖုထီမၤသံအပၢ်လီၤတံၢ်လီၤဆဲးဘျီန့ၣ် အဝဲဟဲက့ၤသွါလီၤ. တုၤမ့ၢ်လၢဟဲက့ၤတုၤလၢအဟံၣ်လၢအဃီဘျီန့ၣ် တဲဘၣ်အဖိအဝၤန့ၣ် တဲဘၣ်ဒီးအဖိမုၣ်မ့ၢ်ဂ့ၤ တဲဘၣ်ဝဲဒၣ်ဒီးအဝၤမ့ၢ်ဂ့ၤ တဲဝဲဒၣ်ဒ်လဲၣ်န့ၣ်, ဘၣ်ဃးလၢပပၢ်န့ၣ်နီၤ, နဖုန့ၣ်, နမံၤပှၢ်န့ၣ်နီၤ, အသံန့ၣ်န့ၣ် မ့ၢ်ဝဲဒၣ်ဖုထီမၤဟဲ ဖုထီမၤသံအီၤလီၤ. ပှၤမ့ၢ်စးထီၣ်ဖဲန့ၣ်ဘျီဒုး ပှၤ ဘၣ်ဃးလၢနီၢ်အဲၣ်ပှ့ၤအမိၢ်န့ၣ်နီၤ, ပှၤပှံၤထီၣ်တၢ် နီၢ်အဲၣ်ပှ့ၤနာ်က့ပှံၤထီၣ်တၢ်တကးဒံးဘၣ်န့ၣ်နီၤ, နီၢ်အဲၣ်ပှ့ၤအပၢ်န့ၣ်ပှံၤထီၣ်တၢ်လီၤတဘျီန့ၣ်နီၤ, တပုၢ်ဂ့ၤမ့ၢ်ဂ့ၤ ဖးကမူၣ်မ့ၢ်ဂ့ၤ ပှၤရဲၣ်န့ၣ်နီၤဒီး တပုၢ်ဂ့ၤအပျဲၢ်အဘီၣ်သ့ၣ်တဖၣ်လၢကဆီကွါသ့ၣ်တဖၣ်နာ်က့နီၤ, ပှၤဝဲသ့ၣ်တဖၣ်န့ၣ်ဒုးကၠီၣ်ထံဝဲဒၣ်ပှီၤပှီၤလၢ ဖုထီဖုထီန့ၣ်လီၤနီၤ. မ့ၢ်ဘၣ်တဲဘျီန့ၣ်နီၤ, ဘၣ်ဝဲဒၣ်တၢ်ဆၢကတီၢ်န့ၣ် ကၠီၤစုၤယံာ်ထီၣ် ယံာ်ထီၣ်ယံာ်ထီၣ်ဘျီန့ၣ်နီၤ, ပှၤဘၣ်ဃးလၢဖုထီနာ်က့ပှၢ်ထီၣ်လီၤတဘျီန့ၣ်, ဒီးစီၤဃုမုၣ်န့ၣ်နီၤ အဝဲန့ၣ်န့ၣ် အါတက့ၢ်လၢအဝဲဒၣ်န့ၣ် ကွၢ်ကဆီလီၤ. ဒီးမ့ၢ်လဲၤမၤသ့ၣ်မၤဝါနာ်က့သ့ၣ်နီၤ အဝဲသ့ၣ်န့ၣ်, အဝဲန့ၣ်နီၤ, ကွၢ်ဒီးကဆီတဒုန့ၣ် အဲၣ်ဘၣ်ဝဲဒၣ်ကဆီဖါခုဖိတဒုန့ၣ်ဒိၣ်မးနီၤ. မ့ၢ်ဘၣ်တဲတဘၣ်တနံၤနၤဧၢ တဲဝဲဒၣ်, ဘၣ်ဃးဝဲဒၣ်လၢနီၢ်အဲၣ်ပှ့ၤအမိၢ်န့ၣ်နီၤ, ပှၤဘၣ်ဒီးဝဲဒၣ်ဖဲသဝီဘၣ်လၢပှၤဟဲတ့ဟဲဖျီသး ပှၤကဖျီသးတဂၤနၤဧၢနီၤ, ပှၤကဖျီသးတဂၤန့ၣ်နီၤ, တမ့ၢ်ပှၤယိယိဖိဘၣ်နၤ, တဲဝဲဒၣ်မ့ၢ်ဒီးဝဲဒၣ်လၢသဝီသးပှၢ်အဖိမုၣ်န့ၣ်လီၤနၤ. ဒီးတၢ်လၢသဝီသးပှၢ်တဂၤန့ၣ် အဖိမုၣ်န့ၣ်နီၤ, ပှၤအတံၤဖိသကိးဖိန့ၣ်အါကဒီး ဒီဒူၣ်တဲဝဲဒၣ် ဘၣ်ဃးလၢအသမူသကိးသ့ၣ်တဖၣ်န့ၣ် အိၣ်ညါဒီသဝီန့ၣ် ပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် ကအိၣ်ညါလၢပှၤဂၤလၢအကယၤန့ၣ်တဲဝဲ. ဒီးဖဲန့ၣ်ဘျီန့ၣ်နီၤ ဘၣ်ဒီးလၢသဝီသးပှၢ်အဖိမုၣ်တဂၤန့ၣ် ကဖျီသးဆၢကတီၢ်ဘျီန့ၣ်နီၤ, ဘၣ်ဃးဝဲလၢနီၢ်အဲၣ်ပှ့ၤအမိၢ်န့ၣ်နီၤ, ကွၢ်ဟုၣ်ဝဲဒၣ်လၢဖုထီန့ၣ်လီၤ. လဲၤတၢ်က့ၤတၢ်ဖဲလဲၣ်, ကဆ့ၣ်နီၤအီၣ်ကဆ့ၣ်နီၤအီဖဲလဲၣ်န့ၣ်နီၤ, နီၢ်အဲၣ်ပှ့ၤအမိၢ်န့ၣ်နီၤ, ပှၤဒွးဒုးကဘၣ်ဘုၣ်သံဝဲဒၣ်ဖုထီရဲၣ်လီၤ. ပှၤမ့ၢ်ဘၣ်ဃးလၢတၢ်ဂုၤတၢ်ဂၤဒုးမၤတနၢၤဘၣ်. မ့ၢ်ဘၣ်ဃးဒုးမၤမ့ၢ်နၢၤဒုးကနၢၤလၢကဘၣ်ဘုၣ်သံအီၤတကွဲးအံၤလီၤနီၤ. ဖဲလီၤန့ၣ် နီၢ်အဲၣ်ပှ့ၤအမိၢ်န့ၣ် ပှၤတဲဒၣ်ဒီးဖုထီန့ၣ် ကပၢၤကပၢၤခုၣ်ယုၢ်မုာ်မးနီၤ. တဲဒၣ်ကတိၤန့ၣ်နီၤ ဆၢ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  ဘၣ်ဆၣ်သနာ်က့လၢအသးပူၤန့ၣ်နီၤ တၢ်အၢတၢ်သီတခွဲနွံဘ့ၣ် တခွဲ12 ဘ့ၣ်န့ၣ်ဒုး အိၣ်လၢအသးပူၤပှဲၤပှဲၤနီၤ. အဲၣ်ဒိးဝဲဒၣ်လၢကမၤသံဝဲဒၣ်ဖုထီအဂီၢ်န့ၣ်လီၤ. ပှၤဒီးဆၢကတီၢ်ဖဲနီၤ တုၤမ့ၢ်လၢတဲဝဲဒၣ်သဝီသးပှၢ်န့ၣ်နီၤ, လဲၤကိးဝဲဒၣ်ဖုထီဒ်သိးလၢဖုထီနာ်က့ကဟဲအိၣ်စၢၤဝဲဒၣ်လၢအဟံၣ်ဃီနီၤ. ဘၣ်မနုၤဃိလဲၣ် ဖုထီန့ၣ် ကဲဝဲဒၣ်ဖုတဂၤလၢ ကဲမံၤကိးဝဲပှၢ်ဝဲဒၣ်ဖဲသဝီတဖျၢၣ်န့ၣ်အပူၤအဃိန့ၣ်နီၤ, သဝီသးပှၢ်န့ၣ်ကိးလီၤ. ဖုထီန့ၣ်လဲၤနီၤ, ဖုထီလံၤခွါစီၤဃုမုၣ်နာ်က့လဲၤကီးလီၤနီၤ. လၢပှၤကျါန့ၣ် လဲၤမၤစၢၤတၢ် စီၤဃုမုၣ်န့ၣ် လဲၤမၤစၢၤတၢ် လဲၤဒိးလီၤစၢၤပှၤထိးပှၤဆီ မၤစၢၤတၢ်ဃဲဃဲနီၤ. မ့ၢ်ဘၣ်တဲနီၤ နီၢ်အဲၣ်ပှ့ၤန့ၣ်ဟဲမၤစၢၤတၢ်နာ်က့နီၤ ကွၢ်ဒၣ်စီၤဃုမုၣ်တဂၤန့ၣ် တမုာ်ဘၣ်နီၤ. ခီဖျိလၢသ့ၣ်ညါဝဲဒၣ်လၢအဖုန့ၣ်နီၤ မၤသံဝဲဒၣ်အဖုစ့ၢ်ကီးန့ၣ်လီၤ. ပှၤ ဖဲန့ၣ်ဘျီန့ၣ်နီၤ နီၢ်အဲၣ်ပှ့ၤန့ၣ် တုၤမ့ၢ်လၢထံၣ်ဒီးစီၤဃုမုၣ်နီၤ မဲာ်လးအုၣ်ကနၤ, အဲၣ်ဒိးမၤသံစီၤဃုမုၣ်ယဲလီၤ တဲဝဲနီၢ်အဲၣ်ပှ့ၤတဂၤန့ၣ်. ဖဲန့ၣ်မ့ၢ်ဘၣ်တဲလၢနီၢ်အဲၣ်ပှ့ၤအမိၢ်န့ၣ်နီၤ ဒ်ပှၤကဖျီသးသဝီသးပှၢ် ကဖျီအဖိမုၣ်ဂ့ၤဂ့ၤဝါဝါအဃိန့ၣ်နီၤ အဝဲလၢပှၤကျါန့ၣ်ဒုး လဲၤမၤစၢၤဒၣ်န့ၣ်နီၤ ကွၢ်ဟုၣ်ဝဲဒၣ်ဖုထီတဂၤန့ၣ်လီၤနီၤ. ဖုထီတဂၤန့ၣ် ကအီၣ်မ့ၤဖဲလဲၣ် ဒီးအထံခွးန့ၣ် ကပာ်ဝဲဖဲလဲၣ်, ဒီးအထံခွးန့ၣ် ကအီၣ်ဝဲဖဲလဲၣ် ဒီးကအီၣ်ကသူထံန့ၣ်ဖဲလဲၣ်နီၤ. ဖဲန့ၣ်နီၤ ပှၤနီၢ်အဲၣ်ပှ့ၤအမိၢ်န့ၣ်ဒုး ကွၢ်စူၣ်ဒၣ်ဃဲဃဲနီၤ. အီ ထံၣ်ဝဲဒၣ်လၢဖုထီန့ၣ်နီၤ အထံခွးအီၤဖဲန့ၣ်လီၤ. ဒီးအကသူထံခွးန့ၣ် ကအီၣ်မ့ၤဖဲန့ၣ်ဘျီန့ၣ်နီၤ နီၢ်အဲၣ်ပှ့ၤအမိၢ်န့ၣ်နီၤ ပှၤမၤထီၣ်ဒီးကသံၣ်ဘုၣ်သ့ၣ်တဖၣ်န့ၣ်နီၤ မ့ၢ်ဘၣ်တဲန့ၣ် ကသံၣ်စူၣ်န့ၣ်နီၤ လဲၤပၢနုာ်ဝဲဒၣ်လၢဖုထီထံခွးပူၤ တကးဒံးဘၣ်န့ၣ် ပၢနုာ်ဝဲဒၣ်လၢဖုထီကအီၣ်ကသူထံခွးပူၤဖဲန့ၣ်စ့ၢ်ကီးလီၤနီၤ. ဖဲဘျီန့ၣ်နီၤ ပှၤနီၢ်အဲၣ်ပှ့ၤအမိၢ်န့ၣ် ဟဲဃီၤလၢဖုထီကပၤန့ၣ် ပှၤဆဲးလီၤအဲၣ်သးတဲတၢ်မုာ်မုာ်ခုၣ်ခုၣ်နၤ ဖုထီဒုးတသ့ၣ်ညါလီၤသးလၢပှၤဘုၣ်အီၤဒီး ပှၤကဘုၣ်သံအီၤဒီး ပှၤကကူၣ်သံအီၤဘၣ်န့ၣ်နီၤ အဝဲတသ့ၣ်ညါလီၤသးဘၣ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တုၤမ့ၢ်လၢဖုထီန့ၣ်နီၤ ပှၤအီၣ်မ့ၤအီထံလီၤန့ၣ် ဖုထီန့ၣ် အီထံတကွၢ် အီထံတကွ့ၤကွ့ၤနီၤ. အီဝဲဒၣ်ဒီးကသူထံဒီးအီၣ်မ့ၤအီထံယါန့ၣ်နီၤ မ့ၢ်ဘၣ်တဲဖဲလီၤန့ၣ် ဖုထီန့ၣ်နီၤ တုၤမ့ၢ်လၢအီထံခွးတခွးန့ၣ်လၢကၠီ ဒီးကသူထံတခွးန့ၣ် အီဝဲလၢဖးညါနီၤ. အဃိန့ၣ်တဘျီန့ၣ် ဖုထီန့ၣ်နီၤ အီၣ်မ့ၤဝံၤလီၤန့ၣ် တူၢ်ဘၣ်တၢ်တမုာ်လၢၤဘၣ်နီၤ. ဒွးဝဲဒီးပှၤအီၣ်တၢ်တဝီညါဒီး တၢ်လီၤဆီနီၤ တၢ်အိၣ်မူဒီတစိၤညါန့ၣ် ဟးအီၣ်တၢ်န့ၣ် တလီၤဆီယါနီတဘျီဘၣ်နီၤ. တဘျီန့ၣ် ဖုထီန့ၣ် တူၢ်ဘၣ်တၢ်တမုာ်လီၤန့ၣ် ဖုထီန့ၣ် ဟဲက့ၤစံၣ်လီၤလၢဒၢးခီၣ်ထံးလီၤ. ဟဲက့ၤစံၣ်လီၤလၢဒၢးခီၣ်ထံးလီၤန့ၣ် ဖုထီန့ၣ် ကိးဝဲဒၣ်လံၤခွါစီၤဃုမုၣ်န့ၣ် တဘျီဃီလီၤနီၤ. တဘျီန့ၣ် လံၤခွါဧၢ က့ၤလီၤ, ဖုမၤတပ့ၢ်ဘၣ် က့ၤလီၤ. မ့ၢ်ဘၣ်ဃးလၢနီၢ်အဲၣ်ပှ့ၤအမိၢ်န့ၣ်နီၤ ကွၢ်စူၣ်လီၤတၢ်လၢဒၢးပူၤန့ၣ် နံၤမိၢ်လံ မိၢ်လံ စ့ကျၢၤသူၣ်စ့ကျၢၤသးဝဲဒၣ်ဒ်လဲၣ်န့ၣ်နီၤ ဒဲလီၤပျၢ်ဒီးသးနါပှၢ်န့ၣ်ဘူးဘူး နဒုးန့ၣ်ကျၢၤသးဒၣ်တဆံးဘၣ် တယံာ်ဘၣ် နက့ၤလၢနဟံၣ်ဒုးန့ၣ် တကၠိဖိနက့ၤတချုးတုၤနဟံၣ်ဘၣ်န့ၣ် နကဘၣ်လီၤဃံၤလၢကျဲကပၤန့ၣ် လီၤတံၢ်လီၤနၤအံၤန့ၣ်. နီၢ်အဲၣ်ပှ့ၤအမိၢ်န့ၣ်နီၤ တဘျီန့ၣ်န့ၣ် လၢသးပူၤန့ၣ် တၢ်သူၣ်ခုသးခု တၢ်သူၣ်မုာ်သးမုာ်ဘၣ်လံ. ခီဖျိလၢဖုထီန့ၣ် မၤသံဘၣ်အပၢ်အဃိန့ၣ်နီၤ အဝဲနာ်က့ ကူၣ်သံဝဲဒၣ်ဖုထီန့ၣ်လီၤနီၤ. ဒီးဖဲန့ၣ်ဘျီန့ၣ်နီၤ စီၤဃုမုၣ်န့ၣ်ဒုးပှၢ်ကွၢ်ဒီးဖုတဂၤဒီးတၢ်လီၤဆီနၤတၢ်နံၤညါ. ဖဲန့ၣ်န့ၣ်နီၤ စီၤဃုမုၣ်န့ၣ်ကွၢ်ထီၣ်တၢ်ဆူဒၢးပူၤတဘျီနီၤ ထံၣ်ဝဲဒၣ်လၢနီၢ်အဲၣ်ပှ့ၤအမိၢ်န့ၣ်နီၤ ဒဲလီၤအသးနါပှၢ်ဘူးဘူးဘူးနီၤ နံၤကိးပသူထီၣ်ဘျီန့ၣ် စီၤဃုမုၣ်န့ၣ်လၢအသးပူၤန့ၣ် တၢ်လီၤဆီဘၣ်နၤ. မ့ၢ်ဘၣ်တၢ်ပိာ်မုၣ်ပှၢ်တဂၤဒီး ဒဲလီၤဒီးအသးနါပှၢ်ဘူးဘူးဒီး နံၤကဝဲၢ်ပျီကဒီတဘၢဘၢန့ၣ် ကွၢ်လီၤဒီးပှၤဒီးကလဲၣ်. စီၤဃုမုၣ်ဖဲန့ၣ်ဒုး တပာ်သူၣ်ပာ်သးနီတမံၤဘၣ်. ဒီးဒ်သိးအဖုအဲၣ်ဒိးက့ၤအသိးန့ၣ်နီၤ က့ၤဂီၤထီၣ်က့ၤအဖုလီၤန့ၣ် က့ၤလီၤ. က့ၤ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 တုၤလၢအဖုဟံၣ်ဘျီန့ၣ်နီၤ ပှၤအဖုန့ၣ်တဲအီၤလံၤခွါဧၢနီၤ, တၢ်နံၤအဒုးဖုမၤတပ့ၢ်လၢၤဘၣ်. ပှၤဖုသူၣ်ကိၢ်အူဖုသးကိၢ်ကဲ ဖုမၤတပ့ၢ်နီတစဲးလၢၤဘၣ်. ဖုကဘၣ်မၤက့ၤဒ်လဲၣ်ဒုး ဖုတသ့ၣ်ညါလၢၤဘၣ်. ဖဲလီၤန့ၣ်နီၤ ဖုထီန့ၣ်ဒုး ကးအီထံလီၤနၤ အီထံမး အီထံ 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 အီထံနီၤ, ပှၤမၤတပ့ၢ်လၢၤဘၣ်. ဖဲလီၤန့ၣ် ဖုထီကွၢ်ထီၣ်လံၤခွါစီၤဃုမုၣ်န့ၣ် တဲလံၤခွါဧၢနီၤ, ဖုကမံတစဲးဖိနီၤ. ဖဲလီၤန့ၣ်ဒီး မ့ၢ်ဘၣ်တဲနီၤ စီၤဃုမုၣ်န့ၣ်နီၤ, တုၤမ့ၢ်လၢအဖုန့ၣ်မံလီၤန့ၣ်နီၤ အဝဲဆ့ၣ်နီၤခီအဖုနီၤ, ခီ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 အဖု တုၤမ့ၢ်လၢမုၢ်နၤခီမုၢ်ဝါထီၣ်သီနံၤလီၤန့ၣ်နီၤ အဖုန့ၣ်နီၣ်ထီၣ်က့ၤသးနီၤ, အဖုနီၣ်ထီၣ်က့ၤသးကယီကယီနီၤ ဖုထီန့ၣ်, နီၣ်ထီၣ်က့ၤသးကယီကယီနာ်က့နီၤ တူၢ်ဝဲတပ့ၢ်လၢၤဘၣ်. လီၤဂာ်ဒ်သိးတၢ်ဆိးတၢ်ဆါဘၣ်နီၤ, လီၤဂာ်ဒ်သိးလၢအပှ့ၤထီၣ် အပှ့ၤဘူးထီၣ်တဲာ်အကဖုထူၣ်ဖျိအမတၤဒုးအသ့ၣ်ညါဘၣ်, ဒ်သိးတူၢ်ဘၣ်လၢတၢ်နးနးကျံၤကျံၤလီၤမး. ဖဲလီၤဖုထီန့ၣ်နီၤ ဒွးလီၤသးဒုးတမ့ၢ်ဘၣ်, တၢ်ဝဲဒုးပှၤကဘၣ်ကူၣ်ယၤတဂၤနီၤ, ပှၤကဘၣ်ကူၣ်ယၤတဂၤလီၤ. ဖဲန့ၣ်ဘျီန့ၣ်နီၤ ဖုထီန့ၣ်တဲထီၣ်ဖျဲးတၢ်ကတိၤယါလဲၣ်န့ၣ်, လံၤခွါဧၢနီၤ, ဖုဒုးဖုမၤတပ့ၢ်လၢၤဘၣ်, ဖုသ့ၣ်ညါလီၤဖုသးတၢ်ဟီ, ဖုနာ်က့တမ့ၢ်လၢအိၣ်မူတအါသီလၢၤဘၣ်, ဖုနာ်က့ဒုးမၤတပ့ၢ်လၢၤဘၣ်ဒီး ဖုဒုးကသံလီၤ. အဃိန့ၣ်န့ၣ်နီၤ ဘၣ်သ့ၣ်ဒုးမ့ၢ်ဖုန့ၣ်မး, မ့ၢ်လၢတၢ်အီၣ်တၢ်အီကျါ မ့ၢ်မတၤလဲၣ် ပှၤကဘၣ်ကူၣ်သံ ပှၤကဘၣ်ဘုၣ်သံဖုတဂၤတဟီ, ဘၣ်ဆၣ်သနာ်က့နီၤ လံၤခွါဧၢနီၤ ဖုအဲၣ်ဒိးတဲနၤဒ်လီၤ. အံၤ ဟဲဃီၤလၢဖုအိၣ်နီၤ, ဘၣ်သ့ၣ်ဒုးဖုဒုးမၤတပ့ၢ်လၢၤဘၣ်, တအါသီဘၣ်ဒုးဖုနာ်က့ဒုးကသံလီၤ. အဃိန့ၣ်ဒုးဖုသ့ၣ်ညါလီၤဖုသးတၢ်ဟီ, ဟဲဃီၤဆူဖုအိၣ်နီၤ, ဖုကဟ့ၣ်နၤဖုထၢၣ်တဖျၢၣ်နီၤ. ဖဲန့ၣ်ဘျီန့ၣ် စီၤဃုမုၣ်န့ၣ်လဲၤဃီၤဝဲဒၣ်ဆူအဖုအိၣ်နီၤ. ဖဲန့ၣ်ဘျီန့ၣ် ဖုထီန့ၣ် ကွၢ်လီၤလံၤခွါစီၤဃုမုၣ်န့ၣ် တဲဝဲလံၤခွါဧၢနီၤ, လံၤခွါဃုမုၣ်ဧၢနီၤ, နဲဒၣ်န့ၣ်ဒုး ပှၤဖုသးကညီၤနၤက့နီၤ, နဲဒၣ်ဒီးဖုဘၣ်ကွၢ်လုၢ်ဒိၣ်နၤလၢနဖိသၣ်ခါနီၤ, နကဲဖိၣ်ဃဲတဂၤအသိးန့ၣ်ဒီး တဘျီညါဒုး ဖုဒွးဒုး နဖိသၣ်ခွါဂီၤလံ ကဒုးဘျီဒုးဒီး နကစၢ်ဃုကျဲက့ၤနီၤ, ဒီးနကဆီဖါဖးခုဖိဒုဒုန့ၣ်နီၤ, နမၤမ့ၢ်သ့အီၣ်မ့ၢ်သ့န့ၣ်နီၤ, လၢနသးသမူန့ၣ်ဒုးနကအီၣ်နီၤ, အဃိန့ၣ်ဒီးနမၤမ့ၢ်တသ့အီၣ်မ့ၢ်တသ့ဘၣ်ဒုးဒီး ဟးဃုဖံးဃုမၤ ဟးတူၢ်ငါအီၣ်ဂ့ၤန့ၣ်ဝံၤလီၤဖုတဲ. အဃိန့ၣ်ဒီးဖုဒုးဖုမၤတပ့ၢ်လၢၤဘၣ်, ဖုကဟ့ၣ်လီၤနၤဖုထၢၣ်တဖျၢၣ်နီၤ. ဖဲန့ၣ်ဖုထီန့ၣ် ဟ့ၣ်လီၤဝဲဒၣ်စီၤဃုမုၣ်လၢအထၢၣ်ဂီၤဃဲးတဖျၢၣ်နီၤ. ဖဲန့ၣ်န့ၣ်နီၤ ဖုထီတဲဝဲဒၣ်ဒ်လဲၣ် လံၤခွါဧၢနီၤ, ဖုထၢၣ်တဖျၢၣ်အံၤန့ၣ်နီၤ, နဲဒၣ်န့ၣ်ဒုး ဘၣ်ဃးလၢဖုန့ၣ်ဒုး ဖုကဆဲးန့ၢ်နၤ ဘၣ်ဃးလၢတၢ်ဂ့ၤတၢ်ဝါဒုး ဖုဆဲးန့ၢ်တန့ၢ်လၢၤဘၣ်, တချုးတဒါလၢၤဘၣ်, ဖုမၤတပ့ၢ်လၢၤဘၣ်, ဖုဆဲးန့ၢ်က့ၤတသ့လၢၤဘၣ်နီၤ. အဃိန့ၣ် ဖုကတဲနၤဒ်လီၤ. ဘၣ်ဃးလၢနမၤဟးလၢကဆီကျါမ့ၢ်ဂ့ၤ, နမ့ၢ်လဲၤလၢပှၤဂၤပှၤသိးပှၤကျါမ့ၢ်ဂ့ၤနီၤ, ဝံၣ်ဒီးဖုထၢၣ်တဖျၢၣ်န့ၣ် တဘၣ်ဘ့ၣ်လီၤနီတဘျီတဂ့ၤ. ဘၣ်ဆၣ်နမိၢ်လၢဟံၣ်လၢနဃီန့ၣ်နီၤ နဘ့ၣ်လီၤန့ၢ်, ဒီးနမ့ၢ်မံဆၢကတီၢ်န့ၣ် နဘ့ၣ်လီၤန့ၢ်လီၤ တဘၣ်ကိၢ်ဘၣ်ဂီၤဘၣ်. ဘၣ်ဆၣ်နီၤ နမ့ၢ်ဟးလၢပှၤသိးပှၤကျါ နမ့ၢ်မၤဟးလၢပှၤဟံၣ်ပှၤဃီ နမ့ၢ်မၤဟးလၢပှၤဒူပှၤသဝီန့ၣ်နီၤ တဘၣ်ဘ့ၣ်လီၤနီတဘျီတဂ့ၤ. ဖဲနလုၢ်ထံအဆၢကတီၢ်ဒၣ်လဲာ်န့ၣ်နီၤ နမ့ၢ်ဘ့ၣ်လီၤန့ၣ် နဘၣ်ကွၢ်လၢပှၤကညီသုတအိၣ်ဘူးဒီးနၤနီတဂၤတဂ့ၤ. ပှၤမ့ၢ်အိၣ်ဘူးဒီးနၤန့ၣ်နီၤ ခဲကၢလၢပှၤကဟံးနထၢၣ်ဒီး ပှၤကစံၣ်ကၠီနထၢၣ်န့ၣ်လီၤ. ဖဲနီၤစီၤဃုမုၣ်န့ၣ် တိၢ်နီၣ်ဃၣ်ဃဲနီၤ ဒွးဒၣ်အၢ ဒီးယဖုတဂၤဒုး ဟ့ၣ်ယၤတၢ်အံၤဒုး ယကဘၣ်ကတီၤလၢအဂ့ၤကတၢၢ်ဒၣ်ဟီနီၤ. စးထီၣ်ဖဲန့ၣ်ဘျီနီၤ ဖုထီန့ၣ်ဒုးမၤတပ့ၢ်မၤတပီလၢၤဘၣ် ယံာ်ထီၣ်ယံာ်ထီၣ်လီၤဒီးတအါသီဘၣ်နီၤ ဖဲန့ၣ် ဖုထီန့ၣ်သံလီၤနီၤ. တုၤမ့ၢ်လၢဖုထီသံဘျီန့ၣ်နီၤ ပှၤဒူသဝီဝဲဒၣ်ဖဲ မူၤတီၢ်သဝီတဖျၢၣ်န့ၣ်အပူၤန့ၣ်နီၤ, ပှၤကၠီၣ်ထံသးပှီၤပှီၤန့ၣ် ပှၤတဲဒီးအၢဒီးဖုတၢ်မံၤတဂၤသံတယံာ်ဘၣ်ဒီး ဖုထီတဂၤပိာ်ထွဲထီၣ်ခံယဲၢ်လၢတၢ်သးပှၢ်ခံဂၤအံၤ သံဘူးလိာ်သးလီၤမၢ်နၤ. ဖဲန့ၣ်နီၤ မ့ၢ်ဘၣ်တဲဘျီန့ၣ်နီၤ အဝဲသ့ၣ်တဖၣ်န့ၣ်ဒုး ပှၤတုၤမ့ၢ်လၢဖုထီသံဘျီန့ၣ်နီၤ ပှၤဟဲကၠီဘၣ်ဃးလၢတၢ်မၤတိၢ်မၤဘူၣ်မၤတီၢ်ဒ်သိး ပှၤမၤဘူၣ်ထီၣ်က့ၤလၢဖုထီအဂီၢ်န့ၣ်နီၤ ကျိၣ်စ့ဖးညါန့ၣ် ပှၤဟဲတီညါဒီဒူၣ် ပှၤဟဲကၠီညါဒီဒူၣ်နၤ, ပှၤဟ့ၣ်လီၤဆူအလံၤခွါစီၤဃုမုၣ်န့ၣ် ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲစီၤဃုမုၣ်န့ၣ် ဖဲပှၤဟဲသ့ၣ်တဖၣ်အကျါန့ၣ် နီၢ်အဲၣ်ပှ့ၤဟဲက့ၤ နီၢ်အဲၣ်ပှ့ၤအမိၢ်ဟဲက့ၤနီၤ, ပှၤဟဲန့ၣ်နီၤ ပှၤသူၣ်တခုသးတခုဘၣ် ပှၤမဲာ်လီၤမှဲကိးဂၤကိးဂၤ ဘၣ်ဆၣ်လၢနီၢ်အဲၣ်ပှ့ၤအမိၢ်န့ၣ်နီၤ ဟဲထံၣ်န့ၢ်ဒဲစုကပီၤခီၣ်ဂဲၤကလံၣ်ပၢ်ကဝ့ၤဟဲသူၣ်ဝံၣ်သးဆၢနီၤ, ပှၤဘၣ်ဃးလၢဃုမုၣ်န့ၣ်ဒုးကွၢ်လီၤတဘျီ မုၢ်ဂၤတဂၤဒုး ယကွၢ်လီၤဆီလၢတၢ်တနံၤဃီလၢယဖုဟဲက့ၤကိးယၤတနံၤန့ၣ်လံနီၤ. ဖဲဘျီန့ၣ်နီၤ ဃုမုၣ်နာ်က့တပာ်သူၣ်ပာ်သးနီတမံၤဘၣ် တဒွးနီတမံၤဘၣ်, ဒီးကွၢ်လီၤနီၢ်အဲၣ်ပှ့ၤတဂၤန့ၣ်တဘျီတဘျီ နီၢ်အဲၣ်ပှ့ၤနာ်က့စးထီၣ်ဖဲန့ၣ်ဘျီန့ၣ် ကွၢ်ဒီးဃုမုၣ်တဘျီတဘျီအံၤနီၤ. မ့ၢ်ဘၣ်တဲဖဲန့ၣ်န့ၣ် ဖုထီန့ၣ်နီၤ ပှၤဟဲဆီၣ်သီညါနွံနံၤနွံနၤန့ၣ်တဲဝဲ, ဖဲန့ၣ်ဘျီဒီးပှၤလဲၤခူၣ်လီၤလီၤနီၤ ပှၤခူၣ်လီၤဘျီန့ၣ်န့ၣ် မ့ၢ်ဘၣ်တဲနီၤ ဘၣ်ဃးလၢကျိၣ်စ့ ပှၤဟဲကၠီန့ၢ်ဖုထီသ့ၣ်တဖၣ်နီၤ ပှၤဖီညါလၢကၠီတဲဝဲ ဘၣ်ဃးလၢပှၤလဲၤကၠီန့ၢ်လၢအသွၣ်ခိၣ်န့ၣ် ပှၤတပာ်န့ၢ်တ့ၢ်န့ၢ်ဝဲဒၣ်လံၤခွါစီၤဃုမုၣ်န့ၣ် လၢစ့နီတဘးဘၣ်. ဘၣ်ဆၣ်နီၤ ဘၣ်ဃးလၢဖုထီန့ၣ် အစ့အိၣ်ဃာ်လီၤနီၤ. ဖဲန့ၣ်လၢဖုထီအစ့အိၣ်ဃာ်ဒၣ်န့ၣ်နီၤ အလံၤခွါဃုမုၣ်န့ၣ် ဟံးဝဲဒၣ်ခဲလၢာ်လီၤနီၤ. ဘၣ်ဃးဟံးဝဲဒၣ် ဟံးဃာ်ဝဲဒၣ်ဖုစ့သ့ၣ်တဖၣ်န့ၣ် ဟံးပာ်ဃာ်လၢအအိၣ်ခဲလၢာ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် တုၤမ့ၢ်လၢဖုထီန့ၣ် ပှၤလဲၤပာ်လီၤဝ့အီၤဝံၤလီၢ်ခံဘျီန့ၣ် ပှၤစီၤဃုမုၣ်အိၣ်ဝဲဒၣ်ဖဲဖုဟံၣ်န့ၣ်နီၤ အိၣ်ဒီးကွၢ်ဒီးကဆီတဒုန့ၣ် ဃဲဃဲနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် ဘၣ်ဃးလၢတပုၢ်ဂ့ၤဒုန့ၣ် ပှၤတဘျီန့ၣ်နီၤ အဲၣ်ဒိးဟဲမၤသံဝဲဒၣ်ဘၣ်ဃးလၢစီၤဃုမုၣ်လီၤ. ဘၣ်မနုၤဃိလဲၣ်န့ၣ်နီၤ တၢ်လၢစီၤဃုမုၣ်တဂၤန့ၣ်နီၤ ဒီးတပုၢ်ဂ့ၤန့ၣ် ထီဒုၣ်ထီဒါလိာ်သးဃါဖးယံာ်လံ. တကးဒံးဘၣ်န့ၣ်နီၤ ပှၤတပုၢ်ဂ့ၤမ့ၢ်ဂ့ၤ ဖးကမူၣ်မ့ၢ်ဂ့ၤနီၤ ဒီးအခ့ဒီးအပှၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်လၢ ကတဲာ်ကတီၤလိာ်သးလၢကဟဲမၤသံဝဲဒၣ်စီၤဃုမုၣ်အဂီၢ်န့ၣ်လီၤနီၤ. ပှၤတဘျီန့ၣ်ဒုး ဘၣ်တဲတပုၢ်ဂ့ၤန့ၣ်နီၤ တဲဘၣ်ဝဲဒၣ်နီၢ်အဲၣ်ပှ့ၤအမိၢ်န့ၣ် ညါဧၢနီၤ, ပှၤဘၣ်ဃးလၢစီၤဃုမုၣ်တဂၤဒုး ယကွၢ်တန့ၢ်ဘၣ်ဖးယံာ်လံနၤ, အိၣ်ဒီးဖုဆၢကတီၢ်န့ၣ်နီၤ ဆဲးကွၢ်သးနီၤ အဲၣ်ဒိးမၤသံယၤတဘျီဘျီယံာ်လံပှၤန့ၣ်. ဖဲန့ၣ်ဘျီန့ၣ်နီၤ နီၢ်အဲၣ်ပှ့ၤအမိၢ်န့ၣ် တဲဘၣ်ဒၣ်တပုၢ်ဂ့ၤန့ၣ် အဖိဒိၣ်ခွါဧၢနီၤ, မၤသံဝံၤဟီ အိၣ်တ့ၢ်က့ၤလီၤအီၤတဂၤလီၤ အဖုတအိၣ်လၢၤဘၣ်. မ့မ့ၢ်လီၤအကစၢ်တဂၤဒုးန့ၣ် တလိၣ်နကိၢ်ဘၣ်န့ၣ် လဲၤမၤသံဘၣ်ဘီဘီလီၤ. မုၢ်နၤခီန့ၣ် နလဲၤထီၣ်ဒီးနခ့နပှၤဒီဒူၣ်န့ၣ် နထီၣ်ဖဲဟံၣ်ပူၤ နဘ့ၣ်ကီၢ် နဆဲးသံနကျီသံဖဲန့ၣ်ဝံၤလီၤ. ဒီးတုၤမ့ၢ်လၢနီၢ်အဲၣ်ပှ့ၤအမိၢ်န့ၣ်နီၤ တဲဘၣ်ဝဲဒၣ်တပုၢ်ဂ့ၤတၢ်ကန့ၣ်ဝံၤဘျီန့ၣ် တပုၢ်ဂ့ၤနီၤ တၢ်တဟါန့ၣ်ဒုး အီမူၤလိာ်သးလၢသ့ၣ်ဘၣ်ဂီၢ်ဘၣ်ဂီၢ်နီၤ ခွဲးတံၢ်လိာ်သးဒီဖှဲးနီၤ. ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးဒီးလၢစီၤဃုမုၣ်တဂၤန့ၣ်နီၤ ဃုမုၣ်န့ၣ် တၢ်တဟါန့ၣ်ဒီး အဝဲန့ၣ်နာ်က့ တဟါညါနာ်က့နီၤ အဝဲလဲၤကွၢ်က့ၤအကဆီတဒုနာ်က့န့ၣ်နီၤ အကဆီတဒုလဲၤအီၣ်အဆၣ်ယံၤဒီး လဲၤဘျီဒုဒီး မ့ၢ်ဘၣ်တဲဟဲက့ၤနီၢ်ကးတကဲးနီၤ ဟဲက့ၤနီၢ်ကးတကဲးနီၤ ဟဲက့ၤနာ်က့န့ၣ် တမ့ၢ်လၢဟဲက့ၤလၢဟံၣ်တဘျီဃီဘၣ်. ဒီးအဝဲဒၣ်န့ၣ် အသးပျံၤလိာ်သးအိၣ်နၤဧၢနီၤ အသးပျံၤလိာ်သးကလဲၣ်န့ၣ်နီၤ တုၤမ့ၢ်လၢအဖုမ့ၢ်တအိၣ်လၢၤဘၣ်န့ၣ် ပှၤတပာ်ကဲအီၤလီၤဘၣ် တကးဒံးဘၣ်နီၤ ပှၤမ့ၢ်ဟဲမၤသံအီၤလၢမုၢ်နၤခါနာ်က့နီၤ ပှၤဟဲမၤသံဘၣ်ဘီဘီအဃိန့ၣ်နီၤ အဝဲသ့ၣ်ညါလီၤသးနီၤ. ဒီးမ့ၢ်ဘၣ်တဲဃုမုၣ်န့ၣ် ဒ်သိးအဖုဟ့ၣ်တ့ၢ်လီၤဒီး အဖုထၢၣ်ဂီၤဃဲးတဖျၢၣ်နီၤ အဝဲဝံဒီးဖုထၢၣ်ဂီၤဃဲးတဖျၢၣ်ဃဲကနၤ ဒီးတၢ်တဟါန့ၣ်န့ၣ် တက့ၤလၢအဟံၣ်ဘၣ်နီၤ. ဒီးမ့ၢ်ဘၣ်တဲတက့ၤလၢအဟံၣ်ပူၤဘၣ်နာ်က့န့ၣ်နီၤ က့ၤကွၢ်ကၠူၣ်တၢ်ဃဲဃဲလၢပှၤဟံၣ်ကပီၤဟံၣ်ကပၤန့ၣ်နီၤ. အဝဲဒၣ်န့ၣ်န့ၣ် ဟဲက့ၤနီၣ်ကၠါနၤ လဲၤကွၢ်က့ၤအကဆီတၢ်နံၤ ဟဲက့ၤနီၣ်ကၠါဒီး ဟဲက့ၤကွၢ်ကၠူၣ်တၢ်ဃဲဃဲဘျီန့ၣ်နီၤ. စီၤဃုမုၣ်န့ၣ် ဃုမုၣ်န့ၣ်ကွၢ်ကၠူၣ်ဃဲနၤ, ပှၤဟဲကွၢ်ကၠူၣ်တၢ်လၢအဒၢးခီၣ်ထံးခံဂၤသၢဂၤ ပှၤဟဲတဘျီခံဂၤသၢဂၤပဟဲနၤ. ပှၤတကၠိၢ်ဖိဘျီန့ၣ်နီၤ မုၢ်နၤယီၤထီၣ်တစဲးတစဲးဘျီန့ၣ်နီၤ ပှၤဟဲညါဒီဖှဲးန့ၣ်နီၤ တမ့ၢ်ပှၤဂုၤပှၤဂၤဘၣ် ဃုမုၣ်ကွၢ်ကၠူၣ်လၢတၢ်ကပၤန့ၣ် မ့ၢ်ဝဲဒၣ်တပုၢ်ဂ့ၤဒီးဖးကမူၣ်သ့ၣ်တဖၣ်န့ၣ်အဖှဲးန့ၣ်လီၤ. ပှၤတဘျီညါဒုးနီၤ စီၤဃုမုၣ်ဒုးကွၢ်နၤ ဒီးတၢ်တဒူၣ်အံၤဒုး အဲၣ်ဒိးဟဲမၤသံယၤဒုးလီၤတံၢ်လံနီၤ. တဘျီန့ၣ်နီၤ တုၤမ့ၢ်လၢဃုမုၣ်ကွၢ်ကၠူၣ်န့ၣ်နီၤ တပုၢ်ဂ့ၤထီၣ်လၢဟံၣ်ပူၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် တုၤမ့ၢ်လဲၤလဲၤထီၣ်ဘျီန့ၣ် တထံၣ်ဝဲဒၣ်စီၤဃုမုၣ်ဘျီန့ၣ် ဒွဲၣ်ထီၣ်ဝဲဒၣ်စီၤဃုမုၣ်အဟံၣ်န့ၣ်လီၤ တဲဝဲ. တုၤမ့ၢ်လၢဒွဲၣ်အူထီၣ်စီၤဃုမုၣ်ဟံၣ်ဖဲန့ၣ်ဘျီန့ၣ်နီၤ စီၤဃုမုၣ်န့ၣ်ဒုး သ့ၣ်ညါဝဲဒၣ်မတၤဒွဲၣ်ထီၣ်ဟံၣ်လဲၣ် မတၤဖှဲးန့ၣ်နီၤ ဃုမုၣ်န့ၣ်ဒုးသ့ၣ်ညါဝဲလီၤတံၢ်လီၤဆဲးလီၤနီၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ ဃုမုၣ်န့ၣ် တုၤမ့ၢ်လၢပှၤဒွဲၣ်အူထီၣ်အဟံၣ်အဃီပှၤမၤန့ၣ်ဘျီန့ၣ် အဝဲဒၣ်န့ၣ်ဒုးပှၢ်နၤ ဒွးဒုးတဘျီညါဒုးကဘၣ်လဲၤအိၣ်ဂ့ၤဖဲလဲၣ်နီၤ ကဘၣ်လဲၤအိၣ်ဂ့ၤလၢမတၤဟံၣ်လဲၣ်. ဒီးပှၤသ့ၣ်တဖၣ်နာ်က့ ယတမ့ၢ်လၢယရ့ညီနုၢ်နီတဂၤယဘၣ်အဃိန့ၣ်ဒီး ပှၢ်စီၤဃုမုၣ်နီၤ ဖဲန့ၣ်ဘျီန့ၣ်ဒုး တၢ်ဆိကမိၣ်ကီနီၤ ဒီးတကးဒံးဘၣ်နီၤ အဖုအစ့မ့ၢ်ဂ့ၤ အကစၢ်စ့သ့ၣ်တဖၣ်န့ၣ်နီၤ အူထီၣ်လၢကၠီနီၤ. ဖဲန့ၣ်ဘျီန့ၣ်ဒုး ပှၢ်ကဟးဃုပှ့ၤအီၣ်ပှ့ၤအီတၢ်နာ်က့ ဆိကမိၣ်တၢ်တဘၣ်လၢၤဘၣ် ပှၢ်အကစၢ်န့ၣ် အမဲာ်ထံလီၤတဘျီန့ၣ် တုၤမ့ၢ်လၢအစ့အူထီၣ်လၢာ်ဘျီန့ၣ်နီၤ ပှၢ်မဲာ်ထံလီၤဘျီဒုး ဆိကမိၣ်တၢ်ကီလံနၤတဘျီန့ၣ်. ဒီးမ့ၢ်ဘၣ်တဲဖဲန့ၣ်နီၤ ဖဲသဝီပူၤန့ၣ်နီၤ စီၤဃုမုၣ်န့ၣ်ဒုး ဟးဝ့ၤဝီၤနီၤ ဟးဝ့ၤဝီၤန့ၣ်နီၤ ပှၢ်ဝံၤဒီးအကဆီနးဖးထီတဘ့ၣ်န့ၣ် ဒီးအနးဖးထီလၢအဟးကွၢ်ကဆီနးတဘ့ၣ်န့ၣ် ဟးဝံၤဒီးနးဘ့ၣ်န့ၣ် ဟးဝ့ၤဝီၤ ဝ့ၤဝီၤနီၤ. တဘျီန့ၣ် အဲၣ်ဒိးမ့ၤအဲၣ်ဒိးထံမၤတပ့ၢ်လၢၤဘၣ်နၤ. တဘျီန့ၣ် ဟးဃ့အီၣ်ပှၤမ့ၤလီၤ. ဃုမုၣ်န့ၣ် လဲၤဃ့အီၣ်ပှၤမ့ၤဃဲဃဲနီၤ ပှၤတဲအီၤ ဖိဒိၣ်ခွါဧၢ ဒီးမ့ၢ်ကန့ၣ်ဒုးဒီးအီၣ်မ့ၤ ဒီးနဒၢးတဖျၢၣ်အူထီၣ်ကွံာ်ကဒီးဒီး မတၤလဲၤဒွဲၣ်အူလဲၣ် မတၤမၤလဲၣ် နတၢ်န့ၣ် မ့ၢ်နဒွဲၣ်အူထီၣ်ကွံာ်ဟီဧါ. အကစၢ်တဲဧၢ မၤတဘၣ်ဘၣ်နၤ ဒီးဟံၣ်တဖျၢၣ်ဒီးသ့ၣ်ညါယဘၣ် မ့ၢ်မတၤဒွဲၣ်အူ မတၤဒွဲၣ်အူဒီးတသ့ၣ်ညါဘၣ် ဘၣ်ဆၣ်နာ်က့ဒီးမၤတဘၣ်ဘၣ်နၤ. ဘၣ်ဆၣ်မတၤဒွဲၣ်အူလဲၣ်န့ၣ် အသ့ၣ်ညါဝဲလီၤနီၤ. ဖဲန့ၣ်ဘျီန့ၣ် ဃုမုၣ်န့ၣ် ဟးဃ့အီၣ်ပှၤမ့ၤတနံၤဂီၢ်တသီဂီၢ်တသီဂီၢ်နီၤ. မ့ၢ်ဘၣ်တဲဖဲန့ၣ်န့ၣ် မ့ၢ်ဘၣ်တဲလၢစီၤဃုမုၣ်န့ၣ် အမံနီၤ တမံလၢပှၤဒူပူၤသဝီပူၤလၢၤဘၣ်နီၤ. ဟးမံဝဲဒၣ်လၢပှၤဟံၣ်ဃၢၤလၢတၢ်လီၢ်တၢ်ကျဲလၢပှၢ်ကျါန့ၣ်လီၤ. ဘၣ်ဆၣ် လဲၤလီၤဃ့အီၣ်မ့ၤလၢပှၤဒူပူၤသဝီပူၤတနံၤတဘျီခံဘျီ လဲၤဃ့အီၣ်မ့ၤလၢပှၤဟံၣ်ပှၤဃီန့ၣ်လီၤနီၤ. ဒီးကွၢ်ဒီးအကဆီဖါခုဖိတဒုန့ၣ် မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ပှၤတဲဝဲလၢနီၢ်အဲၣ်ပှ့ၤတၢ်န့ၣ်နီၤ တုၤမ့ၢ်လၢနၢ်ဟူဝဲဒၣ်လၢစီၤဃုမုၣ်န့ၣ်နီၤ ဘၣ်ဟးအိၣ်ဟးမံက့ၤလၢပှၢ်ပူၤလီၤ. ဟဲဃ့အီၣ်ပှၤမ့ၤလၢပှၤဟံၣ်တဘျီတဘျီလၢမုၢ်ဆါခါတဘျီတဘျီန့ၣ်နီၤ. ဖဲန့ၣ်နီၢ်အဲၣ်ပှ့ၤန့ၣ် ဆိကမိၣ်ဃဲဃဲနီၤ ပှၤလၢအလဲၤဒွဲၣ်အူထီၣ်ဝဲဒၣ်စီၤဃုမုၣ်အဟံၣ်န့ၣ် တမ့ၢ်ပှၤဂုၤပှၤဂၤဘၣ်, မ့ၢ်ဝဲဒၣ်တပုၢ်ဂ့ၤဒီးဖးကမူၣ် သထ့တပုၢ်ဂ့ၤဒီးဖးကမူၣ်သ့ၣ်တဖၣ်န့ၣ်လီၤနီၤ. အဝဲသ့ၣ်တၢ်ရဲၣ်တၢ်ကျဲၤန့ၣ် တဖှဲးဃီဒီးယမိၢ်သ့ၣ်တဖၣ်န့ၣ်လီၤနီၤ. နီၢ်အဲၣ်ပှ့ၤန့ၣ်ဆိကမိၣ်နၤ ဒီးဃုမုၣ်တၢ်ဒီးပှၤအိၣ်ဖှိၣ်ဃဲနီၤ ပုၢ်ဝဲၢ်တအိၣ်ဘၣ် တၢ်အိၣ်မူန့ၣ်ဒုးနးကီးလီၤ ဆိကမိၣ်ဝဲနီၤ. ဖဲန့ၣ်ဘျီနီၢ်အဲၣ်ပှ့ၤန့ၣ် သးကညီၤဘၣ်ဝဲဒၣ်နီၤ မ့ၢ်ဆိကမိၣ်ဝဲထံထံလီၤ သးကညီၤဝဲဒၣ်လၢစီၤဃုမုၣ်တဲဝဲ တုၤမ့ၢ်လၢနီၢ်အဲၣ်ပှ့ၤနီၤ သးကညီၤဘၣ်စီၤဃုမုၣ်ဘျီန့ၣ်နီၤ ပှၤအဝဲဒၣ်န့ၣ်ဒုး ကိးမုၢ်နံၤန့ၣ်နီၤ ပှၤဖီထီၣ်မ့ၤဖဲ ဖီထီၣ်မ့ၤ ဖီထီၣ်မ့ၤ ဖီထီၣ်ထံဝံၤဘျီန့ၣ်နီၤ ကွၢ်ဟုၣ်လၢအမိၢ်အပၢ်မ့ၢ်လဲၤလၢ မ့ၢ်လဲၤလၢကဆီကျါမ့ၢ်ဂ့ၤ မ့ၢ်လဲၤမၤသ့ၣ်မၤဝၣ် မ့ၢ်လဲၤလၢတၢ်လီၢ်တၢ်ကျဲလၢအဂၤန့ၣ်နီၤ နီၢ်အဲၣ်ပှ့ၤန့ၣ် ဘိၣ်ထီၣ်ဃာ်မ့ၤဖးဒိၣ်တဘိၣ် တအိၣ်လီၤဒီးတၢ်တိၢ်တၢ်ထံးဖးဒိၣ်တတိၢ် ဒီးတၢ်အီၣ်တၢ်အီဖဲကြၢးန့ၣ် ဖဲန့ၣ်ဘျီန့ၣ်နီၤ ဟးခိးဝဲဒၣ်လီၤသဝီန့ၣ် ဟးခိးကွၢ်ဟုၣ်ဝဲဒၣ်နၤ စီၤဃုမုၣ်တၢ်ကဟဲလီၤဃုအီၣ်မ့ၤဆံးယဲလဲၣ် ကဟဲဃုအီၣ်မ့ၤဆံးယဲလဲၣ်နီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲ ပှၤနီၢ်အဲၣ်ပှ့ၤန့ၣ် တုၤမ့ၢ်လၢဃုမုၣ်ဟဲလီၤ ဃုအီၣ်မ့ၤလၢပှၤဟံၣ်ပှၤဃီလီၤန့ၣ် နီၢ်အဲၣ်ပှ့ၤန့ၣ် လဲၤဃီၤဆူကၠီၤဃုမုၣ်န့ၣ် တဲဝဲဒၣ်ဒ်လဲၣ်နီၤ ကၠီၤဧၢနီၤ ပှၤယသးကညီၤနၤဒိၣ်မးလီၤ. အဃိန့ၣ်န့ၣ် ဒ့မုၣ်ကဟ့ၣ်အီၣ်နၤမ့ၤနီၤအံၤ ဒ့မုၣ်ဟဲကၠီမ့ၤခါအံၤလၢနဂီၢ်လီၤနီၤ. အဃိန့ၣ်ဒီးပှၤတဘျီနၤဒီး ယကွၢ်နၤဒီးနဃိၣ်လီၤဃဲၤလီၤက့ၤ ဒီးနတအီၣ်ဘၣ်မ့ၤအီၣ်ဘၣ်ထံအဖးယံာ်လံဧါနၤ. ဖဲဘျီန့ၣ်နီၤ ဃုမုၣ်န့ၣ် ကွၢ်လီၤဝဲဒၣ်နီၢ်အဲၣ်ပှ့ၤမဲာ် တဲဝဲဒ့မုၣ်နီၤ တဘၣ်ကိၢ်တၢ်လၢယဂီၢ်တဂ့ၤ အီၣ်ဘၣ်မ့ၤလီၤ. ဃုမုၣ်န့ၣ်နီၤ နံၤမိၢ်လံၤမိၢ်လံၤ ပာ်သးကမုာ်မုာ်နီၤ ဘၣ်ဆၣ်နာ်က့န့ၣ်နီၤ နီၢ်အဲၣ်ပှ့ၤကွၢ်ဘၣ်တဂၤဒုး ဃိၣ်လီၤဃဲၤလီၤ တအီၣ်ဘၣ်မ့ၤဘၣ်န့ၣ်ဒုး မ့ၢ်ဘၣ်တဲအီၣ်ဘၣ်မ့ၤတဘျဲဘၣ်နီၤ ပှၤဂၤဒုး နီၢ်အဲၣ်ပှ့ၤန့ၣ် သ့ၣ်ညါထွဲလီၤ သ့ၣ်ညါဝဲလီၤ. မ့ၢ်တဲဖဲလီၤန့ၣ် ဃုမုၣ်နာ်က့အါနၢ်ဝဲက့နီၤ တဲဝဲဒၣ်ပှၤအီၣ်မ့ၤတဘူၣ်ဘၣ် ခဲကၢန့ၣ်နီၤ, ခဲကၢန့ၣ် မ့ၢ်ဘၣ်လၢတဂ့ၤတဝါဘၣ်န့ၣ်နီၤ ကကဲထီၣ်တၢ်ဆူးတၢ်ဆါ မ့ၢ်ခဲကၢန့ၣ်နီၤ ယသးပျံၤသးနီၤ ခဲကၢလၢ ပှၤကဘုၣ်သံဘၣ်ဖုးယၤနီၤ ယဟးအီၣ်မ့ၤလၢပှၤဟံၣ်ပှၤဃီညါ ယသူၣ်ပျံၤသးဖုးတၢ်ဒိၣ်မးနီၤ. ဃုမုၢ်န့ၣ် သ့ၣ်ညါထွဲဝဲဒၣ်လၢ ဘၣ်ဃးလၢနီၢ်အဲၣ်ပှ့ၤအမိၢ်န့ၣ်နီၤ, ဘုၣ်သံဝဲဒၣ်ဘၣ်ဃးလၢအဖုဖုထီအဃိန့ၣ်နီၤ, စီၤဃုမုၢ်န့ၣ် သ့ၣ်ညါဝဲဒၣ်လၢနီၢ်အဲၣ်ပှ့ၤနာ်က့ ဘၣ်ယိၣ်လၢနီၢ်အဲၣ်ပှ့ၤန့ၣ် ကဟဲဘုၣ်သံဘၣ်ဖုးအဃိန့ၣ်နီၤ, အဝဲလၢအဂီၢ်န့ၣ် ကဲတၢ်ကိၢ်တၢ်ဂီၤတၢ်ကီတၢ်ခဲလၢကအီၣ်ဝဲနီၢ်အဲၣ်ပှ့ၤအမ့ၤန့ၣ်လီၤနီၤ. ဖဲလီၤန့ၣ် နီၢ်အဲၣ်ပှ့ၤန့ၣ်နီၤ သ့ၣ်ညါထွဲဝဲနီၤ ဘၣ်ဃးလၢအမိၢ်ဘုၣ်သံဝဲဒၣ်စီၤဃုမုၢ်န့ၣ်န့ၣ်, ဖဲန့ၣ်ဘျီန့ၣ်နီၤ နီၢ်အဲၣ်ပှ့ၤန့ၣ်တဘျီန့ၣ်ဒီး အမဲာ်ထီၣ်ဂီၤထီၣ်ညါန့ၣ်တဲဝဲ, မဲာ်ဂီၤထီၣ်တဘျီဃီလီၤ တုၤမ့ၢ်လၢဃုမုၢ်တဲအီၤလၢ သးဘၣ်ယိၣ်လၢ သးမအီၣ်နမ့ၤန့ၣ်နီၤ ခဲကၢလၢနကဘုၣ်သံဘၣ်ဖုးသးအဃိန့ၣ်, နီၢ်အဲၣ်ပှ့ၤန့ၣ် မဲာ်ထီၣ်ဂီၤထီၣ်တဘျီဃီလီၤတဘျီန့ၣ်, နီၢ်အဲၣ်ပှ့ၤန့ၣ်နီၤ လီၤဂာ်ဒ်သိးလၢကလုၢ်ကနီၤစုကနီၤထီၣ်ထဲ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 နီၤ တဲဘၣ်ဝဲဒၣ်ဃုမုၢ်န့ၣ် တဘၣ်နီတမံၤဘၣ်နီၤ, ဒ်သိးလၢတချုးလၢနအီၣ်ဆိဒံးဘၣ်န့ၣ် ဒ့မုၣ်ကအီၣ်ဆိလၢနမဲာ်ညါနီၤ, နမ့ၢ်တနာ်အီၤဒ့မုၣ်ဘၣ်န့ၣ် ဒ့မုၣ်န့ၣ်သးကညီၤနၤနီၢ်ကီၢ်လီၤနီၤ, နမ့ၢ်တအီၣ်, နမ့ၢ်ဘၣ်ယိၣ်လၢဒ့မုၣ်ဘုၣ်သံနၤန့ၣ် ဒ့မုၣ်ကအီၣ်ဆိနီၤ ဒ့မုၣ်ကသံဆိဒၣ်ဝဲလၢနမဲာ်ညါန့ၣ် နမ့ၢ်တနာ်အီၤဒ့မုၣ်ဘၣ်န့ၣ်, ဖဲလၢနဃုမုၢ်ကွၢ်ဃဲနၤ နီၢ်အဲၣ်ပှ့ၤအီၣ်ညါတမီပြးပြးအီၣ်ညါနီၤ, တဘၣ်နီတမံၤဘၣ်နၤ, ဖဲန့ၣ်ဘျီန့ၣ် ဃုမုၢ်နာ်က့ တုၤမ့ၢ်လၢနီၢ်အဲၣ်ပှ့ၤအီၣ်လၢမ့ၤလၢတခီဘျီန့ၣ်နီၤ, ဟ့ၣ်လီၤဆူကၠီၤဃုမုၢ်တခီန့ၣ်, ဖဲလီၤဒီး ဃုမုၢ်နာ်က့ တုၤမ့ၢ်လၢနီၢ်အဲၣ်ပှ့ၤအီၣ်ယါန့ၣ်ဘျီ အဝဲနာ်က့အီၣ်ဘူးလီၤနီၤ, ဖဲန့ၣ်နီၤ ဃုမုၢ်တဲအီၤဒ့မုၣ်ဧၢ တၢ်ဘျုးတၢ်ဖှိၣ်လၢနဟဲဒုးအီၣ်ယၤမ့ၤလီၤနီၤ, မ့ၢ်ဘၣ်တဲဖဲန့ၣ်ဘျီန့ၣ် ကိးမုၢ်နံၤ ကိးမုၢ်နံၤန့ၣ် နီၢ်အဲၣ်ပှ့ၤန့ၣ် လဲၤဆှၢဒုးအီၣ်ဝဲဒၣ်ကၠီၤဃုမုၢ်မ့ၤလီၤနီၤ. လဲၤဆှၢဒုးအီၣ်မ့ၤယံာ်ထီၣ် ယံာ်ထီၣ်ဘျီန့ၣ် ခံဂၤန့ၣ် တၢ်အဲၣ်တၢ်ကွံန့ၣ် ပှၤမ့ၢ်ဘၣ်တဲနီၤ အဲၣ်ဘၣ်လိာ်သးလီၤ. ဖဲန့ၣ်ဘျီန့ၣ်နီၤ ကၠီၤဃုမုၢ်နာ်က့ဒီး ပှၤဘၣ်တနံၤန့ၣ် အဝဲဒၣ်န့ၣ်နီၤ ဒွးလိာ်သးလၢကလဲၤအကဆီန့ၣ်နီၤ ကလဲၤမၤသ့ၣ်မၤဝါဒၣ်လၢတၢ်လီၢ်လၢဘၣ်ဃးလၢတၢ်လီၢ်လၢအဂၤတကပၤနီၤ လၢသထ့ဖးဒိၣ်တဂၤအိၣ်ဘျီန့ၣ်နီၤ အဝဲန့ၣ်တဲကျၢၤဘၣ်ဝဲနီၢ်အဲၣ်ပှ့ၤန့ၣ် ဒ့မုၣ်ဧၢနီၤ တဘၣ်ဟဲဆှၢမ့ၤလၢၤတဂ့ၤနီၤ ကၠီနာ်က့ဒီး ကၠီဃုဝဲဒၣ်ကၠီသ့ၣ်ခိၣ်ဘၣ်လံနီၤ လၢကၠီကလဲၤဖံးတၢ်မၤတၢ်အလီၢ်န့ၣ် ဖဲန့ၣ်ဘျီန့ၣ်နီၤ ပှၤ နီၢ်အဲၣ်ပှ့ၤန့ၣ် ကွၢ်ထီၣ်ဝဲဒၣ်ကၠီဃုမုၢ်တဂၤန့ၣ် မ့ၢ်တဲဝဲဒၣ်ကၠီဧၢနီၤ ဒီးနမ့ၢ်လဲၤဖံးလဲၤမၤတၢ်ဖဲန့ၣ်နာ်က့ဒီး ဟဲက့ၤဟးအိၣ်ကိးကိးဒ့မုၣ်တဘျီတဘျီနီၤ ဒ့မုၣ်အဲၣ်ဒိးထံၣ်ဘၣ်နၤက့နီၤ. ခံဂၤန့ၣ်နီၤ အဲၣ်လိာ်သးတဘျီန့ၣ် တဂၤဒီးတဂၤန့ၣ် သူၣ်အိၣ်သးအိၣ်လိာ်သးလီၤတဘျီန့ၣ် မ့ၢ်ဘၣ်တဲန့ၣ်နီၤ ပှၤတုၤမ့ၢ်လၢဃုမုၢ်န့ၣ်နီၤ တုၤမ့ၢ်လၢ အဲၣ်ဘၣ်ဝဲဒၣ်နီၢ်အဲၣ်ပှ့ၤဘျီန့ၣ်နီၤ ပှၤနီၢ်အဲၣ်ပှ့ၤန့ၣ် အဲၣ်ဘၣ်ကၠီၤဃုမုၢ်ဘျီန့ၣ်နီၤ ခံဂၤန့ၣ်ဒုးမ့ၢ်ဘၣ်တဲန့ၣ်နီၤ တဂၤဒီးတဂၤန့ၣ် အဲၣ်ဘၣ်လိာ်သးလီၤ. ဒီးဃုမုၢ်န့ၣ်နီၤ အဝဲဒၣ်န့ၣ်လဲၤမၤဝဲဒၣ်တၢ်ဒီးသထ့တဂၤန့ၣ်နီၤ ဒီးတုၤမ့ၢ်လၢအဝဲန့ၣ်နီၤ လဲၤမၤတၢ်ဒီးသထ့တဂၤန့ၣ်ဘျီန့ၣ် ပှၤဃုမုၢ်န့ၣ်နီၤ အဝဲန့ၣ်ဒီးအကဆီတဒုန့ၣ်ဒုး ပှၤနၤ ကၢသ့ၣ်ကၢဝၣ်န့ၣ် အါယၤတကးဒံးဘၣ်န့ၣ် နၢ်လိၤဒိၣ်မးအကဆီတဒုန့ၣ်. ဖဲဘျီန့ၣ်နီၤ လၢသထ့တဂၤန့ၣ် အကဆီအကျါတဒု တဲဝဲ ကဆီတဒုန့ၣ်ဒုး ပှၤ အကွၢ်န့ၣ်နီၤ လီၤညါပှၤဂၤလၢ 30 40 ညါ တကးဒံးဘၣ်န့ၣ်နီၤ ပှၤလၢကကွၢ်ဝဲဒၣ်ကဆီတဒုန့ၣ်နီၤ ကဆီတဒုန့ၣ် ပှၤကကဲကဆီတဒုန့ၣ် အကွၢ်န့ၣ်နီၤ ပှၤကဲတဘူၣ်နီတဂၤလၢၤဘၣ်. ဒီးကဆီတဒုန့ၣ်နီၤ ဘၣ်ဝဲဒၣ်ကဆီတဒုလၢအမဲာ်အိၣ်တခီလီၤနၤ. ဒီးကဆီတဒုန့ၣ် ကၢသ့ၣ်ကၢဝၣ်န့ၣ် ကျၢၤသးဒိၣ်မး ဒီးအမိၢ်ပှၢ်န့ၣ်ဒိၣ်မး ဒီးသထ့ဖးဒိၣ်န့ၣ် တဲဘၣ်ဝဲဒၣ်စီၤဃုမုၢ်န့ၣ်ဒ်လဲၣ်န့ၣ်နီၤ ဖိဒိၣ်ခွါဧၢနီၤ ပျဲၢ်ဖိဧၢ, ဘၣ်ဃးလၢ အဝဲဒၣ်သထ့ဒုနီၤ ကဆီတဒုနီၤ, ယကဆီတဒုအံၤန့ၣ်နီၤ ပှၤနကွၢ်မ့ၢ်န့ၢ်န့ၣ် ယကဟ့ၣ်နၤကျိၣ် ယကဟ့ၣ်နၤစ့လီၤဆီ, လၢနဟဲတၢ်ဖံးတၢ်မၤ နဟဲဖံးဟဲမၤသ့ၣ်တဖၣ်အကျါန့ၣ် ယကဟ့ၣ်နၤကျိၣ် ယကဟ့ၣ်နၤစ့လီၤဆီလၢပှၤဂၤအကျါလီၤနီၤ. ပှၤန့ၢ်မ့ၢ်န့ၢ်ဘၣ်တနံၣ်တကလးန့ၣ်နီၤ ယကဟ့ၣ်နၤတနံၣ်န့ၣ် 4000 နီၤ. ဖဲန့ၣ်ဆၢကတီၢ်လီၤန့ၣ် ဃုမုၢ်တဲဝဲဒၣ်သထ့တလိၣ်ဘၣ်. နမ့ၢ်မၢယကွၢ်န့ၢ်နၤန့ၣ် တလိၣ်ဘၣ်. နမ့ၢ်မၢယကဲနၤကဆီဖါတဒုန့ၣ် အကွၢ်န့ၣ်နီၤ ယကကဲဒၣ်ဝဲနၤ. ဖဲလီၤန့ၣ်နီၤ တုၤမ့ၢ်လၢဃုမုၢ်န့ၣ် ဒီးကဆီတဒုန့ၣ်ဒီး ပှၤမၤဘူးတဘူၣ်နီတဂၤလၢၤတဲဝဲ, ပှၤမၤတဘူၣ်တဘူၣ်လၢၤဘၣ်ကလဲၣ်န့ၣ်နီၤ ကဆီတဒုန့ၣ် ပှၤလါမ့ၢ်သံလါမ့ၢ်ပှဲၤန့ၣ်နီၤ လၢအကိာ်ဘိလိၤမ့ၢ်ဂ့ၤ လၢအလိၤမ့ၢ်ဂ့ၤနီၤ ပှၤဖိသၣ်ဟီၣ်မ့ၢ်ထီၣ်န့ၣ် ပှၤကိးသီၣ်, ပှၤကိးသီၣ်မ့ၢ်ထီၣ်န့ၣ် ပှၤတဲတၢ်သီၣ်, ပှၤတဲတၢ်မ့ၢ်တသီၣ်ဘၣ်န့ၣ်နီၤ ပှၤနံၤသီတဲဝဲ. အဃိန့ၣ်ဒီးကဆီဖါတဒုန့ၣ် ကဲထီၣ်ကဆီဖါတဒုလၢဝံထီၣ်နါထီၣ်ဒီး မ့ၢ်သိမ့ၢ်လီၤန့ၣ် အဲၣ်ဒိးအီၣ်ပှၤညီလီၤတဲဝဲ, အဲၣ်ဒိးမၤသံအီၣ်ပှၤညီလီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ ဃုမုၢ်န့ၣ် တုၤမ့ၢ်လၢအၢၣ်လီၤဝဲဒၣ်သထ့တဂၤန့ၣ်ဝံၤဘျီန့ၣ် ပှၤအဝဲအကဆီန့ၣ်နီၤ မၢဝဲဒၣ်ပှၤလၢကွၢ်န့ၢ်အီၤတဂၤနီၤ, မ့ၢ်ဘၣ်တဲန့ၣ်နီၤ အဝဲကဆီဒၣ်နၢ်လိၤဝဲ ဃုမုၢ်အကဆီန့ၣ် မၢဝဲဒၣ်ပှၤလၢအဂၤဒီးကွၢ်န့ၢ်အီၤ, မ့မ့ၢ်လၢအဝဲန့ၣ် ကွၢ်န့ၢ်ဝဲဒၣ်လၢသထ့လၢအကဆီတဒုဃီလၢ မ့ၢ်ဘၣ်တဲလၢအအၢအသီလၢ မၤသံဝဲဒၣ်ပှၤညီအဂၤ 30 ဘျဲၣ်တဒုန့ၣ်န့ၣ် ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဃုမုၣ်န့ၣ် ကွၢ်ကဆီဖဲန့ၣ်နီၤ, ကိးမုၢ်နံၤ ကိးမုၢ်နံၤနီၤ တုၤမ့ၢ်လၢဃုမုၣ်ကွၢ်ကဆီတဒုန့ၣ် ကဆီတဒုန့ၣ် လီၤဆီလီၤတဝဲ, နၢ်လိၤဒၣ်ရဲၣ်, ဃုမုၣ်မ့ၢ်ထီၣ်အခိၣ်န့ၣ်ဒီး ဃုမုၣ်မ့ၢ်တဲအီၤလၢဆ့ၣ်နီၤန့ၣ် ဆ့ၣ်နီၤလီၤ, မ့ၢ်တဲလၢ ကၢသ့ၣ်ကၢသ့ၣ်ကၢဝၣ်န့ၣ် ကၢလီၤနၤ, အဃိန့ၣ်န့ၣ် ပှၤသထ့န့ၣ်နီၤ ကွၢ်တၢ်စီၤဃုမုၣ်တၢ်လီၤဆီဘၣ်အီၤနီၤ ကွၢ်ဝဲဃဲဃဲ, ဘျီန့ၣ်နီၤ စဲးဝဲဒၣ်စီၤဃုမုၣ်န့ၣ်လီၤ တဘျီန့ၣ်နီၤ ဃုမုၣ်န့ၣ်နီၤ မံၤဒိၣ်ထီၣ်လံ, ဒီးကဆီတဒုန့ၣ် ဘၣ်လၢအသိလီၤဖျဲၣ်လီၤလီၤနာ်က့နီၤ, ပှၤမၤဘူးတဘူၣ်နီတဂၤလၢၤဘၣ်ဆၢကတီၢ်နာ်က့န့ၣ် ဃုမုၣ်လဲၤဒၣ်ရဲၣ်န့ၣ်နီၤ, ကဆီတဒုန့ၣ် ပျံၤအီၤတဲာ်လီၤတဝဲ, အဃိန့ၣ်နီၤ စးထီၣ်ဖဲန့ၣ်ဘျီန့ၣ် သထ့တၢ်န့ၣ်တဲဝဲဒၣ်ဒ်လဲၣ်န့ၣ်နီၤ, ယပျဲၢ်ဖိသ့ၣ်တဖၣ်ခဲလၢာ်အကျါဒုး ပှၤလီၤဆီလၢပှၤအကျါဒုးအိၣ်တဂၤလီၤ, စီၤဃုမုၣ်တဂၤအံၤလီၤနီၤ, ပှၤတဂၤဒုးန့ၣ် ပှၤ ဟဲကွၢ်န့ၢ်ကဆီထံဃီန့ၣ်နီၤ ကဆီတဒုလီၤဆီဒၣ်ရဲၣ်, ဒီးကဆီဖျဲၣ်တဒုလၢအဒူအမၢာ်လဲၣ်နာ်က့န့ၣ်နီၤ, ပှၤပှၤတဂၤထီၣ်ဒၣ်ရဲၣ်နီၤ တၢ်လီၤဆီလီၤနၤ, ဒီးကဆီတဒုလၢမ့ၢ်သံလၢမ့ၢ်ပှဲၤနာ်က့န့ၣ်နီၤ, ဘၣ်ဃးလၢပှၤသီၣ်ပှၤသဲလၢအလိၤသ့ၣ်တဖၣ်န့ၣ် လီၤမၢ်တသီၣ်တသဲနီတဘျီလၢၤဘၣ်တဘျီညါအံၤ, ဖဲန့ၣ်ဘျီန့ၣ်နီၤ ဃုမုၣ်န့ၣ် အသ့ၣ်ခိၣ်သထ့န့ၣ် အဲၣ်ဘၣ်ဒိၣ်မး, ဒီးအသထ့န့ၣ်တဲအီၤဒ်လဲၣ်နီၤ, မ့မ့ၢ်နၤဒုးန့ၣ်နီၤ, လၢယကဆီသ့ၣ်တဖၣ်အကျါ ပှၤကွၢ်ကဆီအကျါန့ၣ် ယကပာ်နၤလၢနၤန့ၣ် နီၣ်ဂံၢ်တၢလီၤ. နကဲပှၤကွၢ်ကဆီသ့ၣ်တဖၣ်အကျါန့ၣ် ယပာ်နၤလၢပှၤလၢအခိၣ်ဒိၣ်ကတၢၢ်လၢ ယပာ်န့ၣ်သိး ယပျဲၢ်လၢယအဲၣ်အီၤဒိၣ်ကတၢၢ်တဂၤလီၤ. ဖဲလီၤန့ၣ်နီၤ ဃုမုၣ်န့ၣ် တုၤမ့ၢ်လၢမၤသကိးတၢ်ဒီးသထ့ဖးဒိၣ်တၢ်န့ၣ် ဃဲဃဲယုၢ်ထီၣ်ဘျီန့ၣ် တဲဝဲဒၣ် ပှၤဃုမုၣ်န့ၣ်နီၤ သ့ၣ်နီၣ်ဘၣ်ဝဲဒၣ်လၢနီၢ်အဲၣ်ပှ့ၤတဲဝဲ, ဖဲလီၤန့ၣ်ဘၣ်တနံၤန့ၣ် ဃုမုၣ်န့ၣ်နီၤ ဒိးဒီးကဆီဖါဖါခုဖိတဒုန့ၣ်ဒီး ကွဲးဒီးသကိးတဂၤခံဂၤဖဲ ပှၤကွၢ်ကဆီကဆီကွၢ်သ့ၣ်တဖၣ်န့ၣ်အကျါန့ၣ်နီၤ, တဲဘၣ်သထ့န့ၣ်ကလဲၤဟးဝဲဒၣ်လၢ ဘၣ်ဃးလၢမူၤတီၢ်သဝီန့ၣ်, ဒီးသထ့တဲအီၤဒီးလဲၤဟးမး, ဘၣ်ဃးလၢလဲၤဒီးလဲၤလီၤ တၢ်ဂ့ၢ်ကီအိၣ်ဘၣ်လဲၤဟီ ဖဲဘျီန့ၣ်နီၤ ဃုမုၣ်န့ၣ်လဲၤဟးဝဲဒၣ်လၢမူၤတီၢ်သဝီ လဲၤတုၤဘျီန့ၣ်လဲၤဟးလၢ တဲဝဲဒၣ်ဖဲန့ၣ်ဘျီန့ၣ်နီၤ ကလဲၤဟးအိၣ်ကိးဝဲနီၢ်အဲၣ်ပှ့ၤန့ၣ်နီၤ လဲၤဝဲတဘူၣ်ဘၣ် ဘၣ်ဆၣ်နာ်က့န့ၣ် မၢတၢ်ပှၤဖိသၣ်နၤ, တဲလီၤဝဲဒၣ်ပှၤဖိသၣ်တဂၤလၢလဲၤကိးနီၢ်အဲၣ်ပှ့ၤန့ၣ်, တၢ်ဖိသၣ်န့ၣ်နာ်က့လဲၤလီၤနီၤ တုၤမ့ၢ်လၢ အဝဲစီၤဃုမုၣ်မၢဘျီန့ၣ် တၢ်ဖိသၣ်န့ၣ်လဲၤ, လဲၤတုၤလၢနီၢ်အဲၣ်ပှ့ၤလီၤန့ၣ် တဲဘၣ်နီၢ်အဲၣ်ပှ့ၤန့ၣ်, အါ နီၢ်ဧၢနီၤ ပှၤအိၣ်တဂၤနၤ အဒိးဒီးကဆီဖးဒိၣ်တဒု အိၣ်ဒီးသကိးတဂၤခံဂၤ, ကးနၤနီၤ တဲဝဲဒၣ်မၢလဲၤလၢအအိၣ်တကဲးနီၤ နီၢ်အဲၣ်ပှ့ၤဒုးဒွးဒုးတမ့ၢ်ပှၤဝံပှၤဂၤဘၣ်, ကဘၣ်မ့ၢ်စီၤဃုမုၣ်လီၤတံၢ်လီၤ. ဖဲန့ၣ်ဘျီန့ၣ် နီၢ်အဲၣ်ပှ့ၤလဲၤလီၤနီၤ, လဲၤလဲၤလဲၤထံၣ်လိာ်သးဒီးစီၤဃုမုၣ်နီၢ်ကီၢ်လီၤ. ခံဂၤန့ၣ်နီၤ ထံၣ်လိာ်သးဘျီန့ၣ်နီၤ, ပှၤတဲလိာ်သးလၢတၢ်အဲၣ်တၢ်ကွံသ့ၣ်နီၣ်လိာ်သးကန့ၣ်ကန့ၣ်နီၤ, ဘၣ်ဆၣ်တဲဝဲနီၢ်အဲၣ်ပှ့ၤအမိၢ်မ့ၢ်ဂ့ၤ, နီၢ်အဲၣ်ပှ့ၤအပၢ်မ့ၢ်ဂ့ၤနီၤ, ဘၣ်ဒီးလၢဟဲက့ၤဖၠးဘၣ်ကျဲဖဲန့ၣ်နီၤ တုၤမ့ၢ်လၢဟဲက့ၤဖၠးဘၣ်ကျဲဖဲန့ၣ်ဘျီန့ၣ် နီၢ်အဲၣ်ပှ့ၤအမိၢ်န့ၣ်န့ၣ် ထံၣ်ထီၣ်ဝဲဒၣ်ဖိမုၣ်တဘျီဃီန့ၣ်နီၤ သူပှံၢ်ဒီးသးပှံၢ်ထီၣ်တဘျီန့ၣ် ဃးတံၢ်လီၤဖိမုၣ်လီၤနၤ, က့ၤကွံာ် က့ၤကွံာ် နီၢ်အဲၣ်ပှ့ၤဧၢ, က့ၤကွံာ် က့ၤကွံာ်, နဟဲမၤမတၤလဲၣ်, နဟဲလၢ စီၤဃုမုၣ်တဂၤအိၣ်န့ၣ် ဟဲမၤမတၤလဲၣ်, က့ၤကွံာ် က့ၤကွံာ်ဖိမုၣ် ဖဲန့ၣ်နီၤ နီၢ်အဲၣ်ပှ့ၤန့ၣ် ကၢထီၣ်ခံက့ၤစံၣ်တဘျီဃီန့ၣ် သွါနီၤ က့ၤစံၣ်တုၤလၢအဟံၣ်ဘျီန့ၣ်နီၤ အိၣ်ဃိဃဲ, တုၤမ့ၢ်လၢအမိၢ်က့ၤတုၤဘျီန့ၣ် အမိၢ်ဝါအမိၢ်လၤတံၢ်အီၤလီၤဘျီန့ၣ် အမိၢ်တီၢ်မးအီၤန့ၣ် တဲဝဲဒၣ် အကံၣ်ဒုၣ်အခီၣ်ဒဲန့ၣ်နီၤ အမိၢ်တီၢ်တပှၢ်တၢၢ်န့ၣ် နီၣ်က့လီၢ်ထီၣ်လၢာ်တဘိတဘိနီၤ, စးထီၣ်ဖဲလၢနီၢ်အဲၣ်ပှ့ၤန့ၣ်ဒုး သးတမုာ်အမိၢ်ဘၣ်, ဒီးအမိၢ်န့ၣ်တဲအီၤဒ်လဲၣ်န့ၣ်နီၤ, နီၢ်အဲၣ်ပှ့ၤ နမ့ၢ်မၤနသးကါအံၤဒုးန့ၣ်နီၤ, ခဲကၢၢ်တလါန့ၣ် ယကဖျီနၤဒီးတပုၢ်ဂ့ၤ သထ့ဖိတပုၢ်ဂ့ၤန့ၣ်လီၤနီၤ. ပှၤဖဲန့ၣ်ဘျီန့ၣ်နီၤ နီၢ်အဲၣ်ပှ့ၤန့ၣ်ဒုး ပှၤသူၣ်တမုာ်သးတမုာ်လၢၤဘၣ်နၤ, အမိၢ်ကဖျီဒီးသထ့တပုၢ်ဂ့ၤန့ၣ်ဒုး ပှၤအဝဲန့ၣ်ဒုး တဘၣ်သူၣ်ဘၣ်သးနီတစဲးဘၣ်, တအဲၣ်ဝဲနီတစဲးဘၣ်နၤ, တဲဘၣ်အမိၢ်အပၢ်မုၢ်ဂ့ၤလၢသးတအဲၣ်ဘၣ် သးကွၢ်တဂ့ၤဘၣ် သးတဘၣ်သူၣ်ဘၣ်သးဘၣ်ကန့ၣ်နာ်က့န့ၣ်နီၤ, အမိၢ်အပၢ်န့ၣ်ဒုး ပှၤကဖျီလီၤနၤ, ပှၤတဘျီန့ၣ်နီၤ ဘၣ်ဝဲဒၣ်လၢပှၤဘိးဘၣ်သ့ၣ်ညါလီၤလံနၤ, ပှၤတဲလၢခဲကၢၢ်တလါန့ၣ်ဒုး ပှၤကဖျီနီၢ်အဲၣ်ပှ့ၤဒီး တပုၢ်ဂ့ၤလီၤနၤ. ဖဲလီၤန့ၣ် စီၤဃုမုၣ်နၢ်ဟူက့ၤနီၤ, ဃုမုၣ်နၢ်ဟူလၢတၢ်ကပၤန့ၣ်ဒုး ပှၤ ဒီးမ့ၢ် တၢ်ကဖျီဝဲန့ၣ် တပုၢ်ဂ့ၤဒီးတၢ်အိၣ်တၢ်ယၢၤ, ဒီးအိၣ်ဒီးကသ့ၣ်အိၣ်ဒီးကဆီဒီဒူၣ်ဒီးအိၣ်ဒီးခ့အိၣ်ဒီးပှၤအိၣ်ဒီးပျဲၢ်အိၣ်ဒီးဘီၣ် မ့မ့ၢ်ယၤဒုး တၢ်တအိၣ်တၢ်တယၢၤဘၣ် ဒီးပှၤမိၢ်ပှၤပၢ်န့ၣ် တမ့ၢ်လၢကဘၣ်သူၣ်ဘၣ်သးဘၣ် ဘၣ်မနုၤဃိလဲၣ်ဒၣ် ယတၢ်ဟဲလီၤစၢၤဟီဒီး ဘၣ်ဃးဒီးယဖုဒီးအဝဲ နီၢ်အဲၣ်ပှ့ၤအဖုန့ၣ်ဒၣ် ထီဒုၣ်ထီဒါလီၤဒီးသးအဃိန့ၣ်ဒုးနီၤ, စီၤဃုမုၣ်န့ၣ် ဆိကမိၣ်က့ၤတၢ်ရၢၢ်န့ၣ် တဆီတဆီဧၢ တထဲးတတၢ်ဘၣ် ယၤဒီးနီၢ်အဲၣ်ပှ့ၤဒုး တမ့ၢ်လၢ ပကထဲးတတၢ်လိာ်သးဘၣ် ဒီးကအဲၣ်ဘၣ်လိာ်သးအဂီၢ်နာ်က့ဒုး တမ့ၢ်လၢကအဲၣ်ဘၣ်လိာ်သးတသ့ဘၣ်. ဘၣ်ဆၣ်သနာ်က့နီၤ မ့ၢ်ဘၣ်တဲဖဲန့ၣ်ဘျီန့ၣ်ဒုး စီၤဃုမုၣ်နာ်က့ဒွးဝဲနီၤ, နီၢ်အဲၣ်ပှ့ၤမ့ၢ်ဖျီသးဒုးန့ၣ် အဝဲနာ်က့ကဲဒီးလဲၤနီၤ, တကးဒံးဘၣ်နာ်က့နီၤ ကဲဒီးလဲၤမၤစၢၤကီးတၢ်တကဲတမှဲၤဧါ, ဖဲန့ၣ် လဲၤဒိးလီၤစၢၤထိးညၣ်လဲၤမၤစၢၤတၢ်နီၤ. ဃုမုၢ်န့ၣ်နီၤ ကတဲာ်ကတီၤသးတဲပာ်စၢၤဝဲဒၣ်သထ့န့ၣ်နီၤ, ခဲကတလါန့ၣ် လါထီၣ်ဖဲန့ၣ်ဖဲန့ၣ် နွံကတၢၢ်ဖဲန့ၣ်, ပှၤသးတကိးမုၣ်နီၢ်အဲၣ်ပှ့ၤကဖျီသးနီၤ, အဃိန့ၣ်ဒုဒီး မ့ၢ်သ့မ့ၢ်ညီန့ၣ်နီၤ ဟ့ၣ်ယၤတၢ်ဆၢကတီၢ်လၢယကလဲၤနီၤ, တကးဒံးဘၣ်န့ၣ် ယလဲၤတဂၤဒုယလဲၤတမုာ်ဘၣ်နီၤ, ယအဲၣ်ဒိးလဲၤကွဲစ့ၢ်ကီးဒီးယသကိးဖိလၢ အဝဲကဆီကွၢ်သ့ၣ်တဖၣ်ဖဲယဲၢ်ဂၤဃုဂၤနီၤ. ဒီးတုၤမ့ၢ်လၢဃုမုၢ်န့ၣ်နီၤ တဲဘၣ်သထ့န့ၣ်ဝံၤဘျီန့ၣ်နီၤ, ပှၤအသထ့န့ၣ်သံကွၢ်အီၤ, ဒီးနတဲနီၢ်အဲၣ်ပှ့ၤဒီးန့ၣ် အကဖျီသးဒီးမတၤလဲၣ်. ဃုမုၢ်န့ၣ်တဲဝဲဒၣ်အၢ, နီၢ်အဲၣ်ပှ့ၤန့ၣ်ကဖျီသးဒီးသထ့ဖိတပုၢ်ဂ့ၤန့ၣ်မး. နီၢ်ကီၢ်ကီၢ်နီၤ သထ့ဖးဒိၣ်တဂၤအံၤန့ၣ်နီၤ တဖိးဝဲဒၣ်ဒီးသထ့ဖိတပုၢ်ဂ့ၤဘၣ် တဲဝဲ, ထီဒုၣ်ထီဒါလိာ်သးယ့ၢ်လီၤ သထ့ခံဂၤအံၤန့ၣ်. မ့ၢ်ဘၣ်တဲနီၤ သထ့ဖးဒိၣ်လၢစီၤဃုမုၢ်ဟးသထ့တဂၤန့ၣ် သထ့တဂၤနီၤ သထ့ဖးဒိၣ်လီၤ. သထ့ဖးဒိၣ်သထ့လီၤဃါလီၤ. မ့ၢ်ဘၣ်ဃးလၢတပုၢ်ဂ့ၤန့ၣ်နီၤ သထ့ဒ်သိးညါဘီၣ်တစဲး, ဒီးမ့ၢ်ဘၣ်တဲန့ၣ်နီၤ အပှၤနာ်က့စှၤဒီး မ့ၢ်ဘၣ်တဲမၤအီၣ်မီခိၣ်မ့ၢ်ဂ့ၤ မၤအီၣ်ကသ့ၣ်ကဆီမ့ၢ်ဂ့ၤနီၤ လၢလီၢ်ခံလၢသထ့ဖးဒိၣ်တဂၤလီၢ်ခံဒံးနီၤ. ဖဲမ့ၢ်ဘၣ်တဲဖဲန့ၣ်န့ၣ်နီၤ တုၤမ့ၢ်လၢသထ့ဖးဒိၣ်တဂၤန့ၣ်န့ၣ် တဲဘၣ်ဃုမုၢ်န့ၣ်, တဲဝဲတပုၢ်ဂ့ၤတဂၤန့ၣ်ဒုး, ဝါ ယကွၢ်တန့ၢ်ဘၣ် ဖိဒိၣ်ခွါ, ယပျဲၢ်ဖိစီၤဃုမုၢ်ဧၢ ယကွၢ်တန့ၢ်ဘၣ်ပှၤန့ၣ်. ပှၤန့ၣ်ဒုးန့ၣ် ပှၤအံၤမ့ၢ်ထံၣ်လီၤန့ၣ်နီၤ တၢ်အၢတၢ်ခံးထီၣ်ဘၣ်ယၤလၢယအဲၣ်ဒိးမၤသံ အဲၣ်ဒိးကိးသံသိဘၣ်သးကီလီၤနၤ. ဖဲန့ၣ်နီၤ တုၤမ့ၢ်လၢဃုမုၢ်န့ၣ်နီၤ ပှၤတုၤမ့ၢ်လၢအသ့ၣ်ညါလၢသထ့တဂၤန့ၣ် တဖိးတပုၢ်ဂ့ၤဘျီန့ၣ်နီၤ ဃုမုၢ်နာ်က့ဒုး ပှၤ ကးသံကွၢ်တၢ်ဘၣ်ဃးလၢသထ့လီၤနၤ. ဒီးသထ့ဒီး အဝဲဒီးနကွၢ်တမုာ်ဘၣ်လၢကျဲကလဲၣ်ပှၤန့ၣ်န့ၣ်, အလၢကွၢ်မုာ်ဝဲလဲၣ်ပှၤန့ၣ်. ဖဲဝဲဒၣ်လၢဖုတၢ်မံၤအိၣ်ဒံးဆၢကတီၢ်န့ၣ်, ဖုတၢ်မံၤန့ၣ်နီၤ မၢဝဲဒၣ်အဘီၣ်သိၣ်သ့ၣ်တဖၣ်န့ၣ် ဟဲအီၣ်တိၢ်အီၣ်ကလီၤဝဲဒၣ် ယပုၢ်အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် တကးဒံးဘၣ် ယပုၢ်နာ်က့သံဝဲဒၣ်ဖဲတၢ်တဘျီန့ၣ်နီၤ. ခီဖျိလၢတပုၢ်ဂ့ၤအဃိန့ၣ်လီၤနီၤ တပုၢ်ဂ့ၤန့ၣ် ဟ့ၣ်လီၤဝဲဒၣ်ကျိၣ် ဟ့ၣ်လီၤဝဲဒၣ်စ့ဆူဖုတၢ်မံၤအိၣ်န့ၣ်, ခီဖျိလၢတပုၢ်ဂ့ၤန့ၣ်နီၤ ဖဲန့ၣ်ဘျီန့ၣ် ဟံးန့ၢ်ဝဲဒၣ်ဒီးယဒ့ဖိအကဆီသ့ၣ်တဖၣ်, တကးဒံးဘၣ်ယဒ့ဖိအတၢ်ဖိတၢ်လံၤအတၢ်ထူးတၢ်တီၤန့ၣ် န့ၢ်ဘၣ်ဝဲဖးအါညါဖဲန့ၣ်. အဃိန့ၣ်နီၤ ပှၤယသးတမုာ်ဘၣ်ဖးဒိၣ်ညါပှၤန့ၣ်ဒုး မ့ၢ်ဘၣ်တဲတီတီန့ၣ်နီၤ ယအဲၣ်ဒိးမၤသံဘၣ်သးနီၢ်ကီၢ်လီၤနၤ. ဖဲန့ၣ်ဘျီန့ၣ်နီၤ ဃုမုၢ်န့ၣ်တဲစၢၤဝဲဒၣ်သထ့တၢ်ဂ့ၢ်တၢ်ကျိၤလၢဘၣ်ဃးလၢ တပုၢ်ဂ့ၤန့ၣ် ဟဲအီၣ်ဟုၣ်န့ၢ်အကဆီမ့ၢ်ဂ့ၤ, တကးဒံးဘၣ် ကူၣ်မၤသံအီၤမ့ၢ်ဂ့ၤ ဒွဲၣ်အူထီၣ်အဟံၣ်ဃီဒီးအကျိၣ်အစ့ အူထီၣ်သးဖဲန့ၣ်မ့ၢ်ဂ့ၤနီၤ. မ့ၢ်ဘၣ်တဲန့ၣ် ဃုမုၢ်တဲယိာ်ဒၣ်သထ့ အသထ့ဖးဒိၣ်တဂၤန့ၣ်ဘျီန့ၣ် အသထ့ဖးဒိၣ်တဂၤန့ၣ်တဲအီၤဒ်လဲၣ်န့ၣ်, တဘၣ်ကိၢ်ဘၣ်ဂီၤရ့ၣ်ပျဲၢ်ဖိ, ဘၣ်ဃးလၢနၤအံၤဒုးန့ၣ်နီၤ ယကပာ်နၤဒ်သိးယပုၢ်တဂၤလီၤနီၤ. ယကပာ်နၤဒ်သိးယပုၢ်တဂၤလီၤ. အဃိန့ၣ်န့ၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ် နၤန့ၣ် ယကပာ်န့ၣ်ဒ်သိးယပုၢ်တဂၤလီၤ. အိၣ်ဒီးယၤ, အီၣ်ဒီးယၤ, ဆဲးသွံၣ်အီၣ်ညၣ်ဒ်သိးဒီးယၤန့ၣ်, လဲၤဒ်သိးမ့ၢ်အီၣ်အီၣ်ဒ်သိး မ့ၢ်မူမူဒ်သိး မ့ၢ်မၤမၤဒ်သိး မ့ၢ်ကဲဒိၣ်ထီၣ်န့ၣ် ကဲဒိၣ်ထီၣ်ဒ်သိးလီၤ. ဃုမုၢ်ဘျီန့ၣ်နီၤ, ပှၤတဘျီန့ၣ် သထ့ဖးဒိၣ်ခံဂၤန့ၣ်န့ၣ် ပာ်လီၤသးလၢပုၢ်ဝဲၢ်လီၤ. ဒီးမ့ၢ်တဲဖဲန့ၣ်န့ၣ်နီၤ, ဘၣ်ဃးဝဲဒၣ်လၢနီၢ်အဲၣ်ပှ့ၤတဂၤန့ၣ်နီၤ, ပှၤ အဝဲန့ၣ်န့ၣ် သ့ၣ်နီၣ်ဝဲဒၣ်ဃုမုၢ်န့ၣ် ကိးမုၢ်နၤ, ကိးမုၢ်နၤလါကပီၤပျါကြၢးကနၤန့ၣ် ဝါလၢလၢဒၢးခီၣ်ထံးန့ၣ်နီၤ, ဆိကမိၣ်က့ၤဝဲဒၣ်လၢစီၤဃုမုၢ်တဂၤအံၤလီၤနီၤ. ဆိကမိၣ်ဒၣ်ဃုမုၢ်တဂၤဒုး ပှၤမ့ၢ်တဲဘၣ်တၢ်ဒီး မ့ၢ်ဖီၣ်ဘၣ်စုတစဲးဖိတၢ်တဟါညါဒုး မ့ၢ်တဲဘၣ်တၢ် တၢ်ဒီးတထံၣ်ကထံၣ်ဒီး မ့ၢ်သံဒီးသးမံလီၤ သးမုာ်လီၤနီၤ. ဘၣ်မနုၤဃိလဲၣ်, နီၢ်အဲၣ်ပှ့ၤတဂၤန့ၣ်နီၤ, ဘၣ်အဲၣ်ဘၣ်ဘၣ်သးသယုၢ်ဘၣ် ဘၣ်အဲၣ်ဘၣ်ဝဲဒၣ်စီၤဃုမုၢ်တဘၢဘၢန့ၣ် လၢကျဲကလဲၣ်န့ၣ်နီၤ. တၢ်တဲဝဲဒၣ်လၢစီၤဃုမုၢ်န့ၣ်နီၤ, အဖုဖုထီဟ့ၣ်အီၤထၢၣ်တဖျၢၣ်န့ၣ်နီၤ, အထၢၣ်တၢ်လၢထၢၣ်တဖျၢၣ်န့ၣ်နီၤ ပှၤဘၣ်ဃးလၢရဲၣ်နာ်က့ၤပၣ်ဃုာ်လီၤ. မ့ၢ်တဲဘၣ်တၢ်ဒီးပိာ်မုၣ်နီၤ, ပှၤပိာ်မုၣ်န့ၣ်ဒုး ပှၤ မ့ၢ်တဲဘၣ်ပိာ်မုၣ်ဒ်သိးတမံၤဂ့ၤမံၤဂ့ၤလၢမ့ၢ်အဲၣ်ဘၣ်န့ၣ်နီၤ, ပှၤပိာ်မုၣ်န့ၣ်အဲၣ်ဘၣ်လီၤ. ပှၤကွၢ်ဂ့ၤယၤတဂ့ၤယၤ, မ့ၢ်ဘၣ်တဲလၢ ဘၣ်ဃးလၢစီၤဃုမုၢ်န့ၣ်နီၤ, မ့ၢ်ဝံထီၣ်ဘၣ်ဒီးအဖုထၢၣ်တဖျၢၣ်န့ၣ်, မ့ၢ်ဖျဲလီၤဘၣ်ပှၤကညီတဂၤဂ့ၤတဂၤအံၤနီၤ, ပှၤနၢ်လီၤဘျံးခဲလၢာ်လီၤ. တကးဒံးဘၣ်န့ၣ်နီၤ, ပှၤတၢ်သယုၢ်သညိန့ၣ် ဘၣ်ပှၤကညီကိးဂၤလီၤ. ဖဲန့ၣ်ဘျီနီၤ တၢ်ဃုမုၢ်န့ၣ်ဒီးတဲသကိးဘၣ်တၢ်ဒီးနီၢ်အဲၣ်ပှ့ၤဒီး နီၢ်အဲၣ်ပှ့ၤန့ၣ်အဲၣ်ဘၣ်အီၤပျါ, ဒီးလၢအခီၣ်ထံးခီၣ်ဘိ နီၢ်အဲၣ်ပှ့ၤန့ၣ်ကွၢ်ဟုၣ်ပှၤပာ်စၢၤအီၤဖးယံာ်လံတကးဒံးဘၣ်န့ၣ်နီၤ. တုၤမ့ၢ်ဒီးလၢဃုမုၢ်န့ၣ် တုၤမ့ၢ်လၢဝံထီၣ်ဘၣ်ဒီးအဖုထၢၣ်တဖျၢၣ်န့ၣ်နီၤ, တဘျီန့ၣ် နီၢ်အဲၣ်ပှ့ၤတဂၤန့ၣ်ဒုးန့ၣ် အိၣ်ဝဲတသ့လၢၤဘၣ် လၢမုၢ်နၤခီလါကပီၤပျါန့ၣ်နီၤ, သ့ၣ်နီၣ်ဒီးဆိကမိၣ်ထဲကၠီၤဃုမုၢ်တဂၤန့ၣ်လီၤနီၤ. ပှၤဃုမုၢ်နာ်က့ဒုး ပှၤသ့ၣ်နီၣ်ဘၣ်ကဲ, နီၢ်အဲၣ်ပှ့ၤတဂၤတၢ်ဒိၣ်ပိာ်မုၣ်ဂ့ၤဒၣ်ဒုးဒၣ်, ခံဂၤန့ၣ် မ့ၢ်ဘၣ်တဲတဂၤဒီးတဂၤန့ၣ် အၢၣ်လီၤလိာ်သးအိၣ်က့မး, ကအဲၣ်လိာ်သးလီၤ, မ့ၢ်တအဲၣ်လိာ်သးဘၣ်ဒုးတသ့ဘၣ်နီၤ. ခံဂၤန့ၣ်လၢမ့ၢ်ဘၣ်တဲနီၤ, တၢ်ပှၤဒိၣ်ထီၣ်သီအသိးန့ၣ်ဒုး တဂၤဒီးတဂၤန့ၣ် တၢ်အၢၣ်လီၤအိၣ်လီၤနီၤ, တဲလိာ်သးဒၣ်ခံဂၤန့ၣ် အိၣ်က့ၤနၤ. မ့ၢ်ဘၣ်တဲဃုမုၣ်ဒုးဆိကမိၣ်အီၤက့ၤ, နီၢ်ဟ့ၣ်ပှ့ၤနာ်က့ဒုးဆိကမိၣ်အီၤဒိၣ်ဒိၣ်န့ၣ်ဒုးလၢကၠီၤဃုမုၣ်ဆိကမိၣ်အီၤဒ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲတၢ်နၤန့ၣ်နီၤ, နီၢ်ဟ့ၣ်ပှ့ၤန့ၣ်ဒုးမံတန့ၢ်လၢၤဘၣ်. ပှၤတၢ်နၤန့ၣ်ဒုးက့ၤထီၣ်လၢဒၢးပူၤနီၤ, မံတန့ၢ်နီတစဲးလၢၤဘၣ် ဒီနၤဒီနံၤ. ဖဲလီၤန့ၣ်နီၤ နီၢ်ဟ့ၣ်ပှ့ၤန့ၣ်ဒုး တၢ်နံၤညါန့ၣ် လဲၤတဲဘၣ်ဝဲဒၣ်ပှၤဖိသၣ်တဂၤနီၤ. တၢ်ဖိသၣ်တၢ်နာ်က့ တမ့ၢ်လၢအဖိသၣ်တလၢအံၤဘၣ်, ကအိၣ်ဝဲဒၣ် 15 နံၣ် 16 နံၣ်အရွဲၣ်န့ၣ်. တဘျီညါန့ၣ်နီၤ နီၢ်ဟ့ၣ်ပှ့ၤန့ၣ် တဲဝဲဒၣ်ဒ်လဲၣ်န့ၣ်နီၤ, အဒ့ခွါဧၢနီၤ, လဲၤဟ့ၣ်န့ၢ်ယၤဘၣ်ဃးလၢစီၤဃုမုၣ်န့ၣ်, ယဟ့ၣ်လီၤလၢပသံးတဘိအံၤနီၤ, မၢဖျီၣ်ထီၣ်လၢအစုလိၤန့ၣ်, တဲအီၤလၢ နီၢ်အဲၣ်ပှ့ၤသ့ၣ်နီၣ်နၤဒီး နီၢ်အဲၣ်ပှ့ၤအဲၣ်နၤလၢသးဒီဖျၢၣ်လီၤ. နမ့ၢ်လဲၤန့ၣ် တလိၣ်နတဲတၢ်ဒုးအဂုၤအဂၤနီတမံၤဘၣ်, တဲလီၤလၢနီၢ်အဲၣ်ပှ့ၤန့ၣ် သ့ၣ်နီၣ်နၤဒီးနီၢ်အဲၣ်ပှ့ၤန့ၣ် အဲၣ်နၤလၢသးဒီဖျၢၣ်လီၤနီၤ, တဘၣ်ဆိကမိၣ်နီတမံၤဒံးတဂ့ၤ. တၢ်ဆၢကတီၢ်မ့ၢ်ဘူးထီၣ်ဘၣ်ဆၣ်နာ်က့နီၤ ဆိကမိၣ်ကိၢ်ဆိကမိၣ်ဂီၤတဂ့ၤနီၤ, နီၢ်အဲၣ်ပှ့ၤဟ့ၣ်လီၤနၤအဝဲပသံးတဘိအံၤနီၤ. ဖဲလီၤန့ၣ်နီၤ တၢ်ပိာ်ခွါဖိတဂၤန့ၣ် တုၤမ့ၢ်လၢနီၢ်အဲၣ်ပှ့ၤဟ့ၣ်လီၤအဝဲဒၣ်ပသံးတဘိန့ၣ်ဘျီန့ၣ်, တၢ်ဖဲန့ၣ်ဆၢကတီၢ်န့ၣ်နီၤ, တၢ်ပိာ်ခွါဖိတဂၤန့ၣ် နီၢ်အဲၣ်ပှ့ၤဟ့ၣ်ပၠးဒီးကျိၣ်ဒီးစ့ဒၣ်, နီၢ်အဲၣ်ပှ့ၤငါအီၤမး. ဘျီန့ၣ်နီၤ ပှၤဖးန့ၣ်လဲၤလီၤ. လဲၤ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 တုၤဝဲဒၣ်လၢတၢ်လီၢ်လၢသထ့ဖးဒိၣ်တၢ်လီၢ်န့ၣ်နီၤ, လၢပှၤမၤသ့ၣ်မၤဝၣ်သ့ၣ်တဖၣ်အကျါဘျီန့ၣ် လဲၤဃုစးဝဲဒၣ်ကၠီၤဃုမုၣ်န့ၣ်, လဲၤဃုစးတၢ် လဲၤဃုစးဘျီန့ၣ်နီၤ, ပှၤတဲအီၤ ဃုမုၣ်ဧၢ, ပှၤဟဲစးနၤတဂၤနီၤ, ဒီးပှၤတဂၤဒုးထံၣ်ဘၣ်နီၢ်ခဲနီၢ်ခီၣ်ဘၣ်, ဒီးပစးဒုးတဲဝဲဒၣ်သးအိၣ်လၢမူၤတီၢ်သဝီဒီး, okay, မ့ၢ်ကၢ်န့ၣ်န့ၣ်ဒီး အဝဲဒၣ်ဖဲန့ၣ်ဒုးယကလဲၤလၢအအိၣ်နီၤ. ဃုမုၣ်န့ၣ်ဟဲဝဲဒၣ်လၢတၢ်ဖိသၣ်န့ၣ်အိၣ်န့ၣ်, ဟဲဘျီန့ၣ်နီၤ ပှၤတဂၤန့ၣ်တဲအီၤဒ်လဲၣ်န့ၣ်နီၤ, အံၤ အဝဲဒၣ်နီၢ်အဲၣ်ပှ့ၤမၢယဟဲဟ့ၣ်နၤနီၤ, မၢဟ့ၣ်နၤပသံးတဘိ တဲဝဲဖျီၣ်ထီၣ်လၢနစုလိၤနီၤ, တဲဝဲဒၣ်လၢနီၢ်အဲၣ်ပှ့ၤတဲနၤလၢမၢ ယဟဲတဲနၤန့ၣ်နီၤ, သးသ့ၣ်နီၣ်ဘၣ်နၤ, တကးဒံးဘၣ်န့ၣ်နီၤ သးအဲၣ်နၤလၢသးသးဒီဖျၢၣ်လီၤ, တၢ်ဟ့ၣ်လီၤနၤဒီးပသံးတဘိအံၤန့ၣ်. ပှၤဃုမုၣ်နၤကနၣ်ထီၣ်ဃဲတဘျီန့ၣ် ခိၣ်ထံခုၣ်လီၤ, ခိၣ်ကဖီထီၣ်ခိၣ်ထံခုၣ်လီၤတုၤလၢခီၣ်နၢၣ်ခံန့ၣ်တဝဲ. ဖဲန့ၣ်ဘျီန့ၣ်နီၤ ဃုမုၣ်ဖျီၣ်ထီၣ်ပသံးတဘိဘၣ်ညါစုမဲာ်နီၤ. ဖဲဘျီန့ၣ် ဃုမုၣ်န့ၣ်နီၤ တတဲနီတမံၤဘၣ် စံးဘျုးစံးဖှိၣ်ဝဲဒၣ်တၢ်ဖိသၣ်ဖိတဂၤလၢတၢ်ဖိသၣ်ဖိတဂၤန့ၣ် က့ၤဆူအသဝီန့ၣ်. ပှၤဖဲန့ၣ်ဘျီန့ၣ်နီၤ ပှၤတၢ်ဆၢကတီၢ်ဘူးထီၣ်လံ တဲဝဲဘူးထီၣ်ဝဲဒၣ်လၢ နီၢ်အဲၣ်ပှ့ၤအမိၢ်န့ၣ် ကဖျီန့ၣ်လီၤနီၤ. ကဖျီဒီးတပုၢ်ဂ့ၤန့ၣ် ဖဲန့ၣ်ဘျီတပုၢ်ဂ့ၤန့ၣ်နီၤ ပှၤမၢလီၤဃာ်ထိးမၢလီၤဃာ် ဆီကတဲာ်ကတီၤဃာ်တၢ်, ပှၤအဝဲသ့ၣ်တဖၣ်န့ၣ်ဒုးတၢ်တမ့ၢ်ကဖျီသးယိယိဘၣ်, ကဖျီသးလၢဖးဒိၣ်ဖးသံလီၤနီၤ. ပှၤအဝဲသ့ၣ်တဖၣ်န့ၣ် တပုၢ်ဂ့ၤနီၤ သထ့တပုၢ်ဂ့ၤဧါန့ၣ် ကတဲာ်ကတီၤထီၣ်ထိးဆီသ့ၣ်တဖၣ်န့ၣ် ကတဲာ်ကတီၤထီၣ်ဃာ် မ့ၢ်တဲလဲၤသ့ၣ်ဧါ မတၤဒုးအပှီၤပှီၤနီၤ, ကတီၤဃာ်ဘၣ်စၢၤမး, ဒ်သိးတၢ်ဆၢကတီၢ်မ့ၢ်ဘူးထီၣ်လံန့ၣ် ကဖျီသးလီၤ. ဒီးတၢ်ဆၢကတီၢ်ဘူးထီၣ်လံ ဘူးထီၣ်လံ ဘူးထီၣ်လံ အိၣ်တ့ၢ်ဝဲဒၣ်ခဲမုၢ်ဆ့ၣ်ခဲတဆ့ၣ်ဘျီန့ၣ် ပှၤ ကဖျီသးကဘူးထီၣ်ဘျီန့ၣ်နီၤ နီၢ်အဲၣ်ပှ့ၤန့ၣ်အမိၢ်န့ၣ် ပှ့ၤဃာ်န့ၢ်အီၤတၢ်ကူတၢ်ကၤဒီး ပှၤကထီၣ်ဆှၢအီၤသ့ၣ်မတၤသ့ၣ်န့ၣ် ခဲလၢာ်ခဲဆ့နီၤ, ပှၤကတဲာ်ကတီၤန့ၢ်အီၤဃဲဃဲ နီၢ်အဲၣ်ပှ့ၤဒုးတဟါညါဒုးဒုးနီၤ ဒွးဒုးဒ်လဲၣ်ဒ်လဲၣ်ဒုး ခဲမုၢ်ဆ့ၣ်ပှၤကဖျီယၤလီၤ. ပှၤကဖျီယၤဒုးန့ၣ်နီၤ ပှၤဒ်လဲၣ်ဒ်လဲၣ်ဒုး ယၤဒုးကဘၣ်စံၣ်ဖျိးလီၤတနၤညါအံၤ. ဖဲန့ၣ်ဘျီတၢ်တနၤန့ၣ်နီၤ နီၢ်အဲၣ်ပှ့ၤန့ၣ်နီၤ ဝံထီၣ်ဒီးကွၢ်လီၤထၢၣ်ပူၤန့ၣ်နီၤ အစ့ဖိကၠီထီၣ်ဒီးကီဒီးစ့ဖိတစဲးတမှဲးနီၤ, တကးဒံးဘၣ်န့ၣ်နီၤ ပှၤဒွးဒုး ယကမ့ၢ်လဲၤစံၣ်ဒုး တနၤဒုး ယကလဲၤစံၣ်ဝဲဒၣ်လၢပှၤဂုၤပှၤဂၤအိၣ်ဒီး ယတလဲၤစံၣ်လၢၤဘၣ်. ယကလဲၤစံၣ်ဝဲဒၣ်လၢကၠီၤဃုမုၣ်အအိၣ်လီၤ. ဖဲလီၤန့ၣ် နီၢ်အဲၣ်ပှ့ၤန့ၣ်နီၤ တၢ်တနၤန့ၣ် ဒ်လဲၣ်ဒ်လဲၣ်န့ၣ်နီၤ ပှၤစံၣ်လီၤလီၤ တဲဝဲ, စံၣ်လီၤန့ၣ် တတဲဘၣ်အမိၢ်အပၢ် တတဲဘၣ်ပှၤဂုၤပှၤဂၤတၢ်နီတမံၤဘၣ်. နီၢ်အဲၣ်ပှ့ၤန့ၣ်နီၤ ဝံထီၣ်ဒီးထၢၣ်ပဲဖိတဖျၢၣ်လီၤန့ၣ် ဖျိးလီၤ. ဘျီန့ၣ်လဲၤဝဲဒၣ်လၢ တဲဝဲတၢ်လီၢ်လၢကၠီၤဃုမုၣ်အိၣ်တၢ်လီၢ်န့ၣ်နီၤ ဘၣ်ပၠးလၢမုၢ်နၤခီန့ၣ် လဲၤတုၤလၢကၠီၤဃုမုၣ်တၢ်လီၢ်န့ၣ်နီၤ ပှၤနီၢ်အဲၣ်ပှ့ၤန့ၣ် လဲၤကိးဝဲဒၣ်ပှၤကဆီကွၢ်ဒၢန့ၣ်နီၤ, ကိးပှၤညီနၤ, ကိးပှၤညီဖဲန့ၣ် ပှၤမံသ့ၣ်တဖၣ်နၢ်တီၢ် နၢ်ဘၣ်ဖဲပှၤမံလီၤမုၢ်ပှၤနၢ်လီၤတီၢ်အဆၢကတီၢ်န့ၣ်, ဘၣ်ဆၣ်နီၤ ကၠီၤဃုမုၣ်ဒုးမံတန့ၢ်လၢၤဘၣ်, ဒွးမုၢ်ဆ့ၣ်ထီၣ်ဒီးကလဲၤဖျီဝဲဒၣ်နီၢ်အဲၣ်ပှ့ၤလီၤနၤ. ဒီးဘၣ်ဝဲဒၣ်လၢကၠီၤဃုမုၣ်ဆိကမိၣ်ဒၣ်လၢလၤကပီၤကျါကွၢ်ကၠူၣ်တၢ်ဃဲ ဃဲဆၢကတီၢ်န့ၣ်နီၤ နၢ်ဟူဝဲဒၣ်လၢကျဲမုၢ်ပူၤန့ၣ် ပှၤကလုၢ်သီၣ်တၢ်, ဝ့ၢ်ကၠီၤ, ကၠီၤဃုမုၣ်, ကၠီၤဃုမုၣ်, နနၢ်ဟူဒ့မုၣ်ယၤ ကနၣ်ထံၣ်နၤ မ့ၢ်မတၤကိးသီၣ်တခါလဲၣ်, ကၠီၤဃုမုၣ်တဘျီန့ၣ် ဂဲၤဆၢထၢၣ်ဆ့ၣ်နီၤသွါ, ဝံထီၣ်ဒီးထၢၣ်ဃဲလီၤတဘျီန့ၣ်, ကနၣ်ထံၣ်နၤ ကၠီၤဃုမုၣ်, ကၠီၤဃုမုၣ်, ဒ့မုၣ်နီၢ်အဲၣ်ပှ့ၤလီၤ. တဘျီန့ၣ်နီၤ ကၠီၤဃုမုၣ်တဲဝဲဒၣ် ကွၢ်ဒၢးကပၤဒီးထူၣ်ဖးထီဒီး ဒီးခွ့လီၤလီၤလၢဒၢးကပၤန့ၣ် ကၠီအိၣ်တဲဝဲဒၣ် ဖ ဟုၣ်လီၤလၢဟီၣ်ခိၣ်လီၤန့ၣ် တအိၣ်နၤ, လဲၤစံၣ်ဃီၤဆူနီၢ်အဲၣ်ပှ့ၤအိၣ်န့ၣ်, တဲဝဲဒၣ်ဒ့မုၣ်ဧၢ, ဘၣ်မနုၤလဲၣ်, နဟဲလၢကၠီအိၣ်ဘၣ်လဲၣ်, ခဲမုၢ်ဆ့ၣ်န့ၣ် နမိၢ်နပၢ်ကဖျီနၤလီၤ. ဘၣ်မနုၤဃိလၢနဟဲလၢကၠီအိၣ်လဲၣ်, မုၢ်ခ့မုၢ်နၤလံ, နဘၣ်က့ၤမံအိၣ်ဘှံးအိၣ်သါ ခဲမုၢ်ဆ့ၣ်န့ၣ်ဒီးပှၤကဖျီနၤနီၤ. အါ, နီၢ်အဲၣ်ပှ့ၤကွၢ်ထီၣ်ကၠီဃုမုၣ်မဲ တဲဝဲဒၣ်ကၠီဧၢနီၤ, ယတအဲၣ်ဒိးဖျီယသးဒီးတပုၢ်ဂ့ၤဘၣ်. တပုၢ်ဂ့ၤန့ၣ် ယကွၢ်တဂ့ၤဒ်သိးနၤဘၣ်နီၤ, ယကွၢ်တဂ့ၤဘၣ်ဒီးတၢ်ပာ်သူၣ်ပာ်သးတဂ့ၤဘၣ်. အိၣ်န့ၣ်ထံၣ်လၢအဲၣ်ဒိးကူၣ်သံမၤသံ အဲၣ်ဒိးကူၣ်သံမၤသံနၤလီၤ. တကးဒံးဘၣ် အဲၣ်ဒိးမၤသံမၤဝီတၢ်လဲၤလဲၤလီၤအဃိန့ၣ် ပှၤကၢ်န့ၣ်န့ၣ်နီၤ ယတစဲးဘၣ်. ဒီးတဘၣ်သူၣ်ဘၣ်သးဘၣ်, ယမ့ၢ်အဲၣ်ဘၣ်မုၢ်တနံၤနီၤ ကမၤနၢၤမၤဃၣ်ယၤ တကးဒံးဘၣ်န့ၣ်နီၤ. ဒ်အအိၣ်ဒီးတၢ်အိၣ်တၢ်ယၢၤအသိးန့ၣ်နီၤ, ကဟံးဖိဟံးမါဒီဒူၣ်ဒီထၢခဲကၢန့ၣ်နီၤ ယမၤတပ့ၢ်ဘၣ်နီၤ. ဖဲမ့ၢ်န့ၣ်နီၤ နီၢ်အဲၣ်ပှ့ၤန့ၣ် ပှၢ်ဖီၣ်ဟုတ့ၢ်ညါကၠီဃုမုၣ်န့ၣ်နီၤ မၤလံက့ၣ်န့ၣ် တဲဝဲဒၣ်ကၠီဧၢနီၤ, ယတက့ၤဆူယမိၢ်ယပၢ်အိၣ်လၢၤဘၣ်. စးထီၣ်မုၢ်တနံၤညါဒီး ဆူမဲာ်ညါန့ၣ် နကလဲၤဖဲလဲၣ်ဖဲလဲၣ်န့ၣ်နီၤ ယကပီနခံတုၤဒၣ်လဲာ်လၢ ကွၢ်လၢနကက့ၤဘၣ်နကလဲၤဘၣ်န့ၣ် နစံၣ်ဘၣ်န့ၣ်စံၣ်ဟီ, ယကစံၣ်ပီနခံဒီး ယကပီနခံလီၤ. ဖဲမ့ၢ်န့ၣ်နီၤ ဃုမုၣ်န့ၣ် တဘျီဒုးမၤတဘၣ်လၢၤဘၣ်. ဝဲထီၣ်ဝဲဒၣ်နီၢ်အဲၣ်ပှ့ၤန့ၣ် တဲဝဲလိၣ်ဘၣ် ပီၣ်ကၠီခံ, ကၠီကလဲၤလၢကၠီသထ့အိၣ်တကဲးနီၤ. ဖဲန့ၣ်ဃုမုၣ်န့ၣ်နီၤ လဲၤကိးဝဲဒၣ်သထ့လီၤလၢမုၢ်နၤခါန့ၣ်တဘျီန့ၣ်, တဲဘၣ်သထ့န့ၣ်ဒ်လဲၣ်န့ၣ်, သထ့ဧၢနီၤ ကၠီဧၢနီၤ လဲၤကိးဝဲလၢကၠီန့ၣ် ကၠီဧၢနီၤ, ပှၢ် မ့မ့ၢ်လၢယၤဒီး ပှၢ် ယမၤတဘၣ်လၢၤဘၣ်တၢ်တခါအံၤဒီး, ဒ့မုၣ်ဝဲဒၣ်လၢနီၢ်အဲၣ်ပှ့ၤန့ၣ်မး အဝဲအဲၣ်ဘၣ်ယၤနီၤ ယအဲၣ်ဘၣ်အီၤက့. ပဝဲခံဂၤန့ၣ် ပအဲၣ်ဘၣ်လိာ်သးဖးယံာ်တက့ၢ်လံနီၤ မ့ၢ်ဘၣ်တဲန့ၣ်, တဂၤဒီးတဂၤန့ၣ် ပအဲၣ်ဘၣ်လိာ်သးနီၤ. အဃိန့ၣ်ဒုး ခဲမုၢ်ဆ့ၣ်အဝဲကဖျီသး, ပှၤကတ့ပှၤကဖျီ အမိၢ်ကဖျီန့ၢ်ဆူၣ်အီၤဒီးတပုၢ်ဂ့ၤန့ၣ်နီၤ အဝဲတဘၣ်သူၣ်ဘၣ်သးဘၣ်အဃိန့ၣ်, အဝဲန့ၣ်ဟဲက့ၤဆူယအိၣ်လီၤနီၤ တဟါနၤညါန့ၣ် ပှၢ်သထ့န့ၣ်ဂဲၤဆၢထၢၣ်သွါတဘျီန့ၣ်, ကူထီၣ်ကၤထီၣ် ယဝဲဒၣ်ဆ့ကၤန့ၣ် ကူထီၣ်ဒီး ထဲကူတဘ့ၣ်ဘၣ်ဂီၢ်ပြးတဲဝဲ, ကွၢ်လီၤဃုမုၣ်မဲန့ၣ် တဲဝဲဒၣ်, အါ ဒ့ခွါ, ကၠီပၢ်န့ၣ်ဒ်သိးကၠီပုၢ်တဂၤအသိးလီၤ. တနၤန့ၣ် မံတ့ၢ်ဖဲ မံဘၣ်စၢၤဖဲန့ၣ်, တဘၣ်ကိၢ်ရ့ၣ် တၢ်ဆၢကတီၢ်လၢပဆူမဲာ်ညါလၢပကဘၣ်ရဲၣ်ကဘၣ်ကျဲၤန့ၣ် ပရဲၣ်ကျဲၤဘၣ်လီၤ. ဘၣ်ဃးလၢနဒ့မုၣ်နီၢ်အဲၣ်ပှ့ၤတဂၤန့ၣ် မၢအိၣ်ခူသူၣ်ဘၣ်စၢၤဖဲယံာ်ပူၤဖဲန့ၣ်, မတၤတဂၤမးလၢတဲတဘူၣ်ဘၣ်, မတၤတဂၤမးလၢတသ့ၣ်ညါဘၣ်. မၢနဒ့မုၣ်နီၢ်အဲၣ်ပှ့ၤန့ၣ် အိၣ်ဖဲဟံၣ်ပူၤဖဲန့ၣ်, မၢလဲၤအိၣ်ဝဲဒၣ်လၢယခါပူၤန့ၣ်, အိၣ်ဝဲဒၣ်ဖဲခါတဖျၢၣ်န့ၣ်အပူၤန့ၣ် တဘၣ်နီတမံၤဘၣ်. ဘၣ်ဃးလၢနနီၢ်မုၣ်ဂ့ၤ နဖိဒိၣ်ကၢ်လံၤသ့ၣ်တဖၣ်န့ၣ်နီၤ, ဘၣ်ဃးလၢနကၠီန့ၣ် ပာ်လၢတၢ်လီၢ်တၢ်ကျဲလၢအဂၤဘၣ်လီၤ. ဟံၣ်လၢတၢ်ခါလါန့ၣ် အိၣ်တဖျၢၣ်ဒံး, ဟံၣ်ဖးဒိၣ်တဖျၢၣ်န့ၣ် ထံလီၤမ့ၢ်ဧါ, ကၠီက့ၤအိၣ်ဖဲန့ၣ်သ့လီၤ တဘၣ်ကိၢ်ဘၣ်ဂီၤဘၣ်. ဒ်သထ့ဖးဒိၣ်တဂၤန့ၣ် တဲဝဲဒၣ်ဃုမုၣ်ကန့ၣ်အသိးန့ၣ်လီၤ. ဖဲလီၤန့ၣ်နီၤ, ဃုမုၣ်ဒီးနီၢ်အဲၣ်ပှ့ၤခံဂၤန့ၣ် ဝၣ်လၢခါပူၤခံဂၤန့ၣ်နီၤ တဲသကိးတၢ်ခံဂၤန့ၣ်နီၤ, အူကလံၤနံၣ်နူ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 ဒီးမုၢ်ဝါဝဲတဘ့ၣ်န့ၣ်, ပှၢ်တုၤမ့ၢ်လၢမုၢ်ဝါထီၣ်ဘျီနီၤ, ဘၣ်ဃးလၢနီၢ်အဲၣ်ပှ့ၤအမိၢ်မ့ၢ်ဂ့ၤ တပုၢ်ဂ့ၤမ့ၢ်ဂ့ၤ, ပှၢ်မ့ၢ်လၢန့ၣ်ကျးဒ်န့ၣ်နီၤ ပှၤလူၤဃုဝဲဒၣ်နီၢ်အဲၣ်ပှ့ၤလံ, တဲဝဲဒၣ်. ဒီးတုၤမ့ၢ်လၢဖီဝါသ့ၣ်တဖၣ်န့ၣ် ဟဲဒီဒူၣ်ဒီထၢဒီးတၢ်အီၣ်တၢ်အီသ့ၣ်တဖၣ်ဒီး ready ကတီၤဃာ်သးပှီၤပှီၤလံဒီး, ဖီဝါသ့ၣ်တဖၣ်ဟဲဒီဒူၣ်ဘျီန့ၣ် ပှၤတဲအၢ တလးမူးပိာ်မုၣ်တဂၤလဲၤက့ၤဖဲလဲၣ်. ပှၢ်တဘျီန့ၣ်ဒုးနီၤ ပှၤလူၤဃုပှီၤပှီၤ ပှၤတထံၣ်ထွဲအခံ ပှၤတသ့ၣ်ညါနီတဂၤဘၣ်. ပှၢ်နီၢ်အဲၣ်ပှ့ၤတဂၤလဲၤဖဲလဲၣ်န့ၣ်နီၤ, တဘျီန့ၣ်အမိၢ်န့ၣ်ဒုးသူၣ်ဘၣ်ဒိသးဘၣ်ဒိလံနီၤ, တဘျီညါန့ၣ်ဒုးအမိၢ်တဲန့ၣ်မ့ၢ် နီၢ်အဲၣ်ပှ့ၤတဂၤမ့ၢ် လဲၤကဲသံလီၤဝံၤအသးဟီဧါ, မ့ၢ်လဲၤဘီက့ၤမုၢ်ဂ့ၤဖဲလဲၣ်, မ့ၢ်လဲၤက့ၤဖဲလဲၣ် လဲၤက့ၤဖဲလဲၣ်နီၤ. ပှၢ်နီၢ်အဲၣ်ပှ့ၤအမိၢ်န့ၣ်နီၤ ဘၣ်ကိၢ်ဘၣ်ဂီၤဒၣ်လၢအဖိမုၣ်ဂီၢ်က့ ဘၣ်မနုၤဃိလဲၣ်န့ၣ်နီၤ, အဖိမုၣ်န့ၣ် တအဲၣ်ဝဲဒၣ် တဘၣ်သူၣ်ဘၣ်သးဝဲဒၣ်ဒီးအကဖျီသးဒီးတပုၢ်ဂ့ၤန့ၣ်ဘၣ်. အဃိန့ၣ်နီၤ ပှၢ်နီၢ်အဲၣ်ပှ့ၤန့ၣ် တုၤမ့ၢ်လၢအတဲဘၣ်အမိၢ်လီၤဒီး တုၤမ့ၢ်လၢတၢ်ဆၢကတီၢ်ဘၣ်လီၤ အဝဲလီၤမၢ်နီၤ အမိၢ်နာ်က့သူၣ်ကိၢ်သးဂီၤဒၣ်လၢအဖိမုၣ်ဂီၢ်လီၤနီၤ. ဖဲန့ၣ်ဘျီန့ၣ်ဒုးတၢ်ဖျီတကဲထီၣ်လၢၤဘၣ်. တကးဒံးဘၣ်နီၤ တပုၢ်ဂ့ၤတဘျီန့ၣ်ဒုးသူၣ်ဂဲၤဖးခူတဘျီန့ၣ်နီၤ ပှၢ် မၤဒၢမၤလီၤတၢ်လီၤတဘျီန့ၣ် ပှၢ်ကိးပသူထီၣ်ဃါတပျၢၤဃါတပျီၤတၢ်ဒီးအခ့အပှၤသ့ၣ်တဖၣ်န့ၣ်နီၤ ဒီးကသ့ၣ်ဒီးကဆီန့ၣ် ပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ် စံၣ်ဝ့ၢ်စံၣ်ဝီၤလီၤပြံလီၤပြါကလၢ်န့ၣ် တကးဒံးဘၣ်န့ၣ်နီၤ နီၢ်အဲၣ်ပှ့ၤအမိၢ်န့ၣ် တပုၢ်ဂ့ၤန့ၣ် တဲအီၤဒ်လဲၣ်န့ၣ်နီၤ, ဘၣ်ဃးလၢနၤအံၤဒုးန့ၣ်နီၤ, နဖိမုၣ်န့ၣ်ဒုးနကဘၣ်ပာ်ခူသူၣ်လီၤ. နမ့ၢ်တပာ်ခူသူၣ်ဘၣ်ဒုး နဖိမုၣ်န့ၣ် ကဟးစံၣ်လၢအဂုၤအဂၤဒုး ဟးစံၣ်ဝဲတသ့ဘၣ်. စးထီၣ်ဖဲလီၤန့ၣ် တပုၢ်ဂ့ၤန့ၣ်နီၤ, ပှၢ်ပှံထီၣ်သူၣ်ပှံထီၣ်သးပှံထီၣ်ဝဲနီၢ်အဲၣ်ပှ့ၤအမိၢ်န့ၣ်, တုၤမ့ၢ်လၢတပုၢ်ဂ့ၤနီၤ သူၣ်ပှံထီၣ်သးပှံထီၣ်နီၢ်အဲၣ်ပှ့ၤအမိၢ်တဘျီန့ၣ်ဒီး ပှၢ်တပုၢ်ဂ့ၤန့ၣ်ဒုး စုဒ့န့ၣ်နီၤ တသုးဘၣ်နၤတဘျီန့ၣ်, ထိညါနီၢ်အဲၣ်ပှ့ၤအမိၢ်န့ၣ်နီၤ ထိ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 ဝဲတုၤလၢနီၢ်အဲၣ်ပှ့ၤအမိၢ်န့ၣ်သံန့ၣ်, တကးဒံးဘၣ်နီၤ ထုးထီၣ်နးဖးထီတဘ့ၣ်ဆဲးညါနီၢ်အဲၣ်ပှ့ၤအပၢ်န့ၣ်နီၤ သးနါပှၢ်ဒီးဒီတဖံၣ်န့ၣ်, ဖဲလီၤနီၢ်အဲၣ်ပှ့ၤအပၢ်သံနီၤ, ဖဲန့ၣ်ဘျီဒုဒီး ပှၤတၢ်ပြူထီၣ်လံနၤ, ပှၤတဲတလးမူးပိာ်ခွါန့ၣ် မၤသံက့ၤဝဲဒၣ်မ့ၤပှၢ်ပိာ်မုၣ်ဒီးမ့ၤပှၢ်ပိာ်ခွါ, ခီဖျိလၢ အဝဲတၢ်ပိာ်မုၣ်တဂၤန့ၣ် တလးမူးပိာ်မုၣ်န့ၣ် စံၣ်ကန့ၣ်အဃိန့ၣ်နီၤ, တလးမူးပိာ်ခွါန့ၣ် သူၣ်ပှံၢ်ထီၣ်သးပှံၢ်ထီၣ်ဒီး မၤသံဝဲဒၣ်တလးမူးပိာ်မုၣ်အမိၢ်အပၢ်န့ၣ်လီၤ. တုၤမ့ၢ်လၢတၢ်ပြူထီၣ်တၢ်ဟူထီၣ်သါလီၤယါန့ၣ်ဘျီန့ၣ်နီၤ, ဟူထီၣ်ဝဲဒၣ်လၢကၠီၤဃုမုၢ်နၢ်ပူၤတဲဝဲ. တုၤမ့ၢ်လၢဟူထီၣ်လၢကၠီၤဃုမုၢ်နၢ်ပူၤလၢ တပုၢ်ဂ့ၤန့ၣ် မၤသံဝဲဒၣ်နီၢ်အဲၣ်ပှ့ၤအမိၢ်ဒီးနီၢ်အဲၣ်ပှ့ၤအပၢ်န့ၣ်, ဖဲန့ၣ်ဘျီန့ၣ်နီၤ ကၠီၤဃုမုၢ်န့ၣ်ဒုး ပှၤတဘျီန့ၣ်နီၤ, ဟဲက့ၤဆူအဘၣ်ဃးလၢ အဝဲနီၢ်အဲၣ်ပှ့ၤအိၣ်န့ၣ် တဲဝဲဒၣ်ဒ့မုၣ်နီၤ, ယနၢ်ဟူလၢ တထ့ဖိတပုၢ်ဂ့ၤန့ၣ် မၤသံဝဲဒၣ်နမိၢ်နပၢ်ဝံၤလံနီၤ. အဃိန့ၣ်ဒုး ပှၤဘၣ်ဃးလၢတပုၢ်ဂ့ၤတဂၤန့ၣ်ဒီး ဖးကမူၣ်သ့ၣ်တဖၣ်န့ၣ်ဒုး ယကဘၣ်ရှဲကွံာ်လီၤ. ယမ့ၢ်တရှဲဘၣ်ဒုးလၢယသးပူၤဒုး ယအိၣ်တမုာ်လၢၤဘၣ်. ဖဲန့ၣ်ဘျီန့ၣ်နီၤ ဃုမုၢ်န့ၣ် တဲယသထ့ဖးဒိၣ်န့ၣ်, တဲယသထ့ဖးဒိၣ်လၢတၢ်ဂ့ၢ်တၢ်ကျိၤဘၣ်ဃးလၢ တပုၢ်ဂ့ၤမၤသံဝဲဒၣ်ဘၣ်ဃးလၢနီၢ်အဲၣ်ပှ့ၤအမိၢ်အပၢ်န့ၣ်, ဖဲန့ၣ်ဘျီန့ၣ် သထ့ဖးဒိၣ်တဲဝဲဒၣ်ဒ်လဲၣ်န့ၣ် ကိၢ်ရံၤကၠီတဲ, တနၤညါဒုး ပကအိၣ်ဘှံးအိၣ်သါ, တနံၤညါဒုး ပကဖံးတၢ်မၤတၢ်ဖဲကြၢးလီၤ. ဘၣ်ဃးလၢပပျဲၢ်ဖိပျဲၢ်လံၤ ဘၣ်ဃးလၢကဆီကွါသ့ၣ်တဖၣ်န့ၣ် ပတမၢဖံးတၢ်မၤတၢ်ဘၣ်, ပကမၢအိၣ်ဘှံးအိၣ်သါပှီၢ်ပှီၢ်, မၢအိၣ်ထီၣ်ဂံၢ်အိၣ်ထီၣ်ဘါ. ခဲမုၢ်ဆ့ၣ်န့ၣ် လၢဂီၤဂီၤထၢၣ်သၢန့ၣ်နီၤ ပကလဲၤလၢတပုၢ်ဂ့ၤဒီးအခ့အပှၤသ့ၣ်တဖၣ်န့ၣ်အိၣ်ဘျီန့ၣ်, ပကလဲၤဖီၣ်တပုၢ်ဂ့ၤဒီး အဝဲဖးကမူၣ်သ့ၣ်တဖၣ်န့ၣ်, ပကလဲၤဖီၣ်လီၤအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် မ့ၢ်ဃိဒၣ်န့ၣ် ပကမၢပပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ယါရှဲဝဲလၢပျးလီၤ. သထ့ဖးဒိၣ်န့ၣ်နီၤ အပျဲၢ်န့ၣ်န့ၣ် ဒီဒူၣ်တဝဲ, ဘၣ်ဃးလၢစီၤဃုမုၢ်အသထ့ဖးဒိၣ်တဂၤအံၤနီၤ, တၢ်ပာ်လၢကၠီတဂၤ, တၢ်ပာ်လၢပုၢ်တဂၤအံၤန့ၣ် သထ့ဖးဒိၣ်တဂၤအံၤန့ၣ် တဲဝဲဒၣ်သထ့ဒိၣ်ကတၢၢ်လီၤဖဲန့ၣ်, ဒီးအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဒီဒူၣ်ဝဲဒၣ်. ဖဲန့ၣ်ဘျီန့ၣ် မုၢ်ဆ့ၣ်ထီၣ်ဂီၤဂီၤန့ၣ်နီၤ, သထ့န့ၣ်ဒုး ဟါလီၤခီတဲဃာ်က့ၤဝဲဒၣ်ပျဲၢ်ဖိပျဲၢ်လံၤဝံၤလံနီၤ. တဘျီန့ၣ် မုၢ်ဆ့ၣ်ထီၣ်ဂီၤဂီၤဘျီန့ၣ်နီၤ ကတဲာ်ကတီၤသးဒီးဃဲဒီးဘီဒီးနးဒီးကျိဒီးဝၣ်ဒီဖှဲးတဝဲ မုၢ်ဆ့ၣ်လီၤဒီးကသံၣ်ကဆီန့ၣ် ဝၣ်ဃီၤဝဲဒၣ်ဆူတပုၢ်ဂ့ၤအိၣ်ဒၣ်လီၢ်န့ၣ်, လၢပှၤမၤသံမၤဝၣ်လၢအဝဲတကပၤန့ၣ်, ဖဲန့ၣ်ဘျီန့ၣ် လဲၤဃီၤဘျီန့ၣ်နီၤ သထ့ဖးဒိၣ်ဝၣ်လီၤဒၣ်လၢတပုၢ်ဂ့ၤအိၣ်ဒၣ်လီၢ်ဘျီန့ၣ်န့ၣ်, ဒီးသထ့ဖးဒိၣ်ဒီးအပျဲၢ်အဘီၣ်သ့ၣ်တဖၣ်ဒီးဝၣ်လီၤဒီဖှဲးဒီး, တကးဒံးဘၣ်နီၤ မ့ၢ်ဘၣ်ဃးလၢတပုၢ်ဂ့ၤဒီးအခ့အပှၤသ့ၣ်တဖၣ်န့ၣ် ပိာ်မံပၢၢ်ထီၣ်ဒီးမၤတဲမဲာ်ဘှံးမး, ကွံာ်မဲာ်ဘှံးမးတချုးဘၣ်နီၤ. ဖဲန့ၣ်ဆၢကတီၢ်ဒီး မၤတဲသထ့ဖးဒိၣ်ဒီးကၠီၤဃုမုၢ်သ့ၣ်တဖၣ်န့ၣ် ဝၣ်လီၤပှဲၤထးဖဲန့ၣ်ဘျီန့ၣ်နီၤ, ပှၤတပုၢ်ဂ့ၤန့ၣ်ဒုး သထ့ဖးဒိၣ်လဲၤယူထၢလီၤနီၤ. သထ့ဖးဒိၣ်ယူထၢလီၤန့ၣ် သထ့ဖးဒိၣ်ကဲတံၢ်ယၤစုခီၣ်ဘၣ်ဂီၢ်တတဲဝဲဒၣ်ဒီးဖးကမူၣ်နာ်က့န့ၣ်နီၤ. သထ့ဖးဒိၣ်အခ့အပှၤသ့ၣ်တဖၣ်န့ၣ် ကဲတံၢ်စုဒ့ခီၣ်ဒ့ဘၣ်ဂီၢ်ဘျီန့ၣ်နီၤ, ပှၤ ဘၣ်ဃးလၢတဲဝဲတပုၢ်ဂ့ၤအပျဲၢ်ဖိသ့ၣ်တဖၣ်န့ၣ်ဒုးန့ၣ် တဂၤတဂၤန့ၣ် ပျံၤတၢ်လၢကၠီနီၤ. ဖဲန့ၣ်ဒၣ်ဖးကမူၣ်န့ၣ်ပျံၤတၢ်လၢကၠီ, ဖဲန့ၣ်နာ်က့နီၤ ဖးကမူၣ်ဒီးတပုၢ်ဂ့ၤခံဂၤန့ၣ်နီၤ ဃုမုၢ်တဲဘၣ်သထ့ဖးဒိၣ်န့ၣ် ကၠီသထ့ဖးဒိၣ်ဧၢနီၤ, ဘၣ်ဃးလၢပှၤခံဂၤဒုး လၢယသးသမူတစိၤဒီး ယအဲၣ်ဒိးမၤသံလၢယကစၢ်လီၤ. နမ့ၢ်အဲၣ်ဒိးမၤသံနာ်က့ နမၤသံနၤတဂၤ, ပမၤသံတဂၤတခီတဂၤမး, မၤသံနၤလၢတပုၢ်ဂ့ၤတဂၤန့ၣ်, ယကမၤသံလၢဖးကမူၣ်တဂၤန့ၣ်. ခံဂၤန့ၣ်နီၤ မ့ၢ်ဘၣ်တဲဃုမုၢ်နာ်က့ဒၣ် ပှံၢ်ထီၣ်တၢ်ဃဲဃဲလံဒီး အဲၣ်ဒိးမၤသံဝဲဒၣ်တပုၢ်ဂ့ၤဒီးဖးကမူၣ်ခံဂၤန့ၣ် ဖးယံာ်လံ. မ့ၢ်တဲလၢသထ့ဖးဒိၣ်တဂၤန့ၣ် အဲၣ်ဒိးမၤသံဝဲဒၣ်တပုၢ်ဂ့ၤန့ၣ် ဖးယံာ်ယံာ်လံဒီး, ဖဲန့ၣ်ဘျီန့ၣ် တၢ်တနံၤညါန့ၣ်န့ၣ် ဃုမုၢ်န့ၣ်ဒုး ဒီးအကဆီနးဖးထီတဘ့ၣ်န့ၣ်နီၤ ထုးထီၣ်ဃဲကနၤ, တဲဘၣ်သထ့န့ၣ်, သထ့ဖးဒိၣ်န့ၣ် တဲဝဲဒၣ်ကၠီ, မၤသံနၤလၢန့ၣ်ဂၤန့ၣ် ယကမၤသံတၢ်ဂၤဒ်န့ၣ် ပှၤပှၤခံဂၤဒုး မ့ၢ်အိၣ်မူဟီၣ်ခိၣ်ချၢဒုး ပှၤပအိၣ်ဘၣ်တမုာ်ဘၣ်, အဲၣ်ဒိးပ့ၤပိ အဲၣ်ဒိးဘှံးဘှး အဲၣ်ဒိးဟးမၤနၢၤတၢ် အဲၣ်ဒိးဟးမၤသံမၤဝီတၢ်လဲၤလဲၤလီၤ, ယကယါဝဲထံၣ်နၤ. ဖဲန့ၣ်ဘျီန့ၣ်နီၤ သထ့ဖးဒိၣ်န့ၣ် ကွၢ်လီၤဝဲဒၣ်ဃုမုၢ်မ့ၢ်တဲဒ့ခွါ ပကက့ၤဃီၤလၢတိၤတြီၤဧိၤတစဲး, ပကမၢပပှၤက့ၤခူၣ်လီၤပာ်ဘၣ်စၢၤတၢ်ပူၤဖဲန့ၣ်. ဖဲန့ၣ်ဘျီဒီးမ့ၢ်ဘၣ်တဲနီၤ, သထ့တဲယၤန့ၣ်ဒီးအပျဲၢ်ဖိသ့ၣ်တဖၣ်န့ၣ် က့ၤခူၣ်လီၤဃာ်တၢ်ပူၤန့ၣ်, က့ၤဃီၤတုၤလၢတၢ်ကပာ်တိၤတြီၤန့ၣ်, ဘၣ်ဃးလၢဖးဃုမုၢ်န့ၣ်, ဃုမုၢ်န့ၣ်နီၤ, ကျီပသ့ဖးကမူၣ်န့ၣ် အစုဒ့တကုာ်တကုာ်တကုာ် အခီၣ်ဒ့တကုာ်တကုာ် ကိးဝဲဒၣ်ဖးကမူၣ်န့ၣ် အကိာ်ဘိဖဲန့ၣ်ဖြးကနၤ, ပှၤတချုးလၢကိးဖးကမူၣ်ကိးဘၣ်နာ်က့ ဖးကမူၣ်ကိးပသူညါန့ၣ် တဲဝဲကိးလဲၤလိနၤ, ကိးနာ်က့နီၤ ကၠီၤဃုမုၢ်နာ်က့တဘျီန့ၣ်ဒုး အဝဲတၢ်ဝံသးစူၤလၢာ်လံမး, မၤသံဝဲဒၣ်ဖးကမူၣ်န့ၣ်ပြး, သထ့နာ်က့ကွၢ်လိဒၣ် အဝဲဃုမုၢ်ယါကွဲးလီၤနၤ. သထ့ဖးဒိၣ်န့ၣ် ကျီညါဝဲဒၣ်တပုၢ်ဂ့ၤအစုဒ့တကုာ်တကုာ်တကုာ် ခီၣ်ဒ့တကုာ်တကုာ်တကုာ် ကျီဒ်ဒီး ကိးဝဲကိာ်ဘိထံၣ်န့ၣ်ပြးကနၤ, တပုၢ်ဂ့ၤနာ်က့သံလီၤနီၤဘျီန့ၣ်, စးထီၣ်ဖဲန့ၣ် တပုၢ်ဂ့ၤအကဆီမ့ၢ်ဂ့ၤ အကသံၣ်အကဆီမ့ၢ်ဂ့ၤ အဆၣ်ဖိကီၢ်ဖိန့ၣ်နီၤ, ပှၤဘၣ်ဃးခ့အပှၤသ့ၣ်တဖၣ်န့ၣ် ကဲထီၣ်က့ၤသထ့ဖးဒိၣ်အခ့အပှၤအပျဲၢ်အဘီၣ်လၢကၠီ, စးထီၣ်ဖဲန့ၣ်ဘျီန့ၣ်နီၤ ဃုမုၢ်ဒီးသထ့ဖးဒိၣ်ခံဂၤန့ၣ် ဒ်သိးအၢၣ်လီၤလိာ်သးလၢ မ့ၢ်ကဲဒိၣ်ထီၣ်ကဲဒိၣ်ထီၣ်ဒ်သိး, မ့ၢ်ဖှီၣ်ဖှီၣ်ဒ်သိး မ့ၢ်ဘၣ်ကီဘၣ်ခဲဘၣ်ကီဘၣ်ခဲဒ်သိး, မ့ၢ်သံသံဒ်သိးအပိၢ်စၢ်န့ၣ်မး ခံဂၤန့ၣ် ပာ်ဖှိၣ်မၤသကိးတၢ်တဲသကိးတၢ်တဘျီနီၤ အိၣ်က့ၤဒီးတဂၤဒီးခံဒီးပှၤတဂၤဒီးခံဒီးပှၤတဘျီန့ၣ်နီၤ ပှၤဃုမုၢ်န့ၣ် အဲၣ်လီၤက့ၤသးဒီးနီၢ်အဲၣ်ပှ့ၤလီၤန့ၣ်နီၤ ပှၤစးထီၣ်ဝဲဒၣ်ဖဲမူတီၢ်သဝီန့ၣ်နီၤ မူတီၢ်သဝီတဖျၢၣ်န့ၣ်ဒုး ပှၤပှၤတဲလၢဃုမုၢ်အဲၣ်ဘၣ်က့ၤဒီးနီၢ်အဲၣ်ပှ့ၤလံတဘျီန့ၣ် နီၢ်အဲၣ်ပှ့ၤဒီးကၠီၤဃုမုၢ်ခံဂၤန့ၣ် ကဖျီလိာ်သးဘျီန့ၣ်နီၤ ပှၤမူတီၢ်သဝီဖိသ့ၣ်တဖၣ်န့ၣ်ဒုး ပှၤဟဲညါဒီဒူၣ်ဒီထၢန့ၣ် တဲဝဲဒၣ် ဘၣ်ဃးလၢဃုမုၢ်န့ၣ်နီၤ ဒီးသထ့ဖးဒိၣ်ပာ်လီၤသးဒီးဒီပုၢ်ဒီဝဲၢ်ခံဂၤန့ၣ်တဘျီန့ၣ်နီၤ ပှၤသူၣ်ခုသးခုညါခံဂၤန့ၣ်နီၤ ဒီးခံဂၤပှၤသ့ၣ်တဖၣ်န့ၣ်ဒုး ပှၤစံးဘျုးစံးဖှိၣ်အခံဂၤပှၤပှီၤပှီၤလီၤနီၤ တုၤမ့ၢ်လၢဖျီဝဲဒၣ်နီၢ်အဲၣ်ပှ့ၤဝံၤဘျီဒီး ကၠီၤဃုမုၢ်ဝံၤဘျီန့ၣ်နီၤ တဘျီန့ၣ် အဝဲသ့ၣ်တဖၣ်နာ်က့ မၤထီၣ်အီၣ်ထီၣ်အိၣ်မုာ်ဆိးပၢၤဘၣ်နီၤ ဒီးမ့ၢ်ဘၣ်တဲလၢတၢ်လၢပျၢၤတၢ်တဲတယုၢ်န့ၣ်နီၤ ကတၢၢ်ဝဲဒၣ်ဖဲလီၤနီၤ အဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနဒုၣ်နဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ တၢ်ဘျုးတၢ်ဖှိၣ်ဖးဒိၣ်လီၤ.